တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဟၢအုၣ်ကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံၢ်သကိး, ထိၣ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. ပစံးဘျုးကစၢ်ယွၤ, ပကစးထီၣ်တၢ်ဘူၣ်တၢ်ဘါတကပၤန့ၣ် လၢပဝဲလၢအိၣ်ဝဲဒၣ်လၢ တၢ်လၢ Zoom တၢ်ဘူၣ်တၢ်ဘါသ့ၣ်တဖၣ်အပူၤအသိးန့ၣ်, တကပၤပထုးထီၣ်စ့ၢ်ကီးဝဲဒၣ်လၢ YouTube channel န့ၣ်လီၤ. အဃိတဂီၤညါအံၤ ပဆၢဂ့ၤဆၢဝါဘၣ် ပတံၤသရၣ်ဒိၣ် ဆိမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်သးဆၢ, ဒ်န့ၣ်အသိးပဒီပုၢ်ဝဲၢ်မုၣ်ကမျၢၢ်ဖဲ, ဒီးပဒီပုၢ်ဝဲၢ်ညါနီၢ်သဘျ့, ပဒီပုၢ်ဝဲၢ်စ့ရၤဖးမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢမ့ၢ်ဒၣ် BTD အဝဲဒၣ် ပဒီပုၢ်ဝဲၢ်မုၣ် Cynthia, ဒ်န့ၣ်အသိး ပဒီပုၢ်ဝဲၢ်စီၤထူစီၤထူ, ဒီးပဒီပုၢ်ဝဲၢ်အဲၣ်ဝါစိ, ဒီးပဒီပုၢ်ဝဲၢ်လွဲၢ်, ဒီပုၢ်ဝဲၢ်လီၤလးထွ့, ဒီးပဒီပုၢ်ဝဲၢ်က့ဖၠူၣ်မ့ၢ်ဂ့ၤ, ပဒီပုၢ်ဝဲၢ်ကျိၣ်ထူ, ပဒီပုၢ်ဝဲၢ်ဘျုးဒိၣ်, ဒီးပဒီပုၢ်ဝဲၢ် Galaxy A5, ပဆၢဂ့ၤဆၢဝါလိာ်ပသးအကိးဒ်နီၢ်ဂၤဒဲးန့ၣ်လီၤ. ခဲလၢာ်ခဲဆ့ဒ် ပဝဲသ့ၣ်တဖၣ်တနီၤနီၤအိၣ်ဒီး telephone အမံၤလီၤအဃိ ပဆၢဂ့ၤဆၢဝါလိာ်ပသးတသ့ကီးဘၣ် ဒ်လဲၣ်ဒ်လဲၣ်ဂ့ၤ, ပဆၢဂ့ၤဆၢဝါလိာ်ပသးလၢကစၢ်ခရံာ်အမံၤကိးဒ်နီၢ်ဂၤဒဲး လၢပအိၣ်အလီၢ်, ပဝဲပအိၣ်ဒ်မ့ၢ်ဝဲဒၣ်ဂီၤခီ ခဲဒ်ကအိၣ် 5 နၣ်ရံၣ် မံးနံး 10 လံ. ပဆၢဂ့ၤဘၣ် ပဒီပုၢ်ဝဲၢ်လၢအိၣ်လၢတၢ်လီၢ်ဖဲမ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ ပဝဲထံလီၢ်ကီၢ်ပူၤမ့ၢ်ဂ့ၤ ဒ်တဂီၤညါ ပဆၢဂ့ၤဆၢဝါလိာ်ပသးအဂီၢ်လၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပ ဒီပုၢ်ဝဲၢ်သ့ၣ်တဖၣ်လၢတနီၤအိၣ်ဝဲဒၣ်လၢထံဂၤကီၢ်ဂၤ, ဒီးနုာ်လီၤဘါသကိးတၢ်ဒီးပဝဲသ့ၣ်တဖၣ် လၢဂီၤထၢၣ်သၢတၢ်ဘူၣ်တၢ်ဘါအံၤမ့ၢ်ဂ့ၤ, တနီၤနီၤအဂီၢ်ဒ်မ့ၢ်ဝဲဒၣ်ဟါလၢအဂ့ၤ, ဒီးပဒီပုၢ်ဝဲၢ်တနီၤနီၤအဂီၢ်ဒ်ကမ့ၢ်ဝဲဒၣ် ဒ်သိး Australia, New Zealand ကမ့ၢ်ဝဲဒၣ်နံၤလၢအဂ့ၤ, ဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲး လၢတဂီၤညါအံၤ, ပအိၣ်ဒီးတၢ်ဘူၣ်ထီၣ်ဘါထီၣ် ပထုးထီၣ်ဝဲဒၣ်လၢ live channel ခံခါ, လၢမ့ၢ်ဒၣ် Zoom meeting တခါ, ဒီးလၢ YouTube channel တခါ, အဃိသတးန့ၣ် ခဲကဲ admin အဝဲဒၣ်ကဆှၢန့ၢ်စ့ၢ်ကီးပဝဲသ့ၣ်တဖၣ် လၢပှၤလၢအဲၣ်ဒိးနုာ်ဘူၣ်သကိးဘါသကိးယၤလၢ YouTube channel သ့ၣ်တဖၣ်စ့ၢ်ကီးကိးဂၤဒဲးန့ၣ်လီၤ. တဂီၤညါအံၤ တချုးလၢပလဲၤဒံးလၢတၢ်ဘူၣ်တၢ်ဘါ, တချုးဒံးလၢပနၢ်ဟူဒံးကစၢ်အကလုၢ်ကထါ လၢပတံၤသရၣ်ဒိၣ်ဆိဒံးဘၣ်ဒီး အဆိကတၢၢ်ပဃ့ကညး လၢပုၢ်ဒ့ခွါသရၣ်ဟ့ၣ်သါ လၢမ့ၢ်ဒၣ်သးစၢ်တၢ်အိၣ်ဖှိၣ်သရၣ် အဝဲဒၣ်ကအိးထီၣ်န့ၢ်တၢ်ဘူၣ်တၢ်ဘါအံၤ ခီဖျိလၢတၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ပမံဘၣ်ပှဲၤမုာ်မုာ်ခုၣ်ခုၣ် ပၢၢ်ထီၣ်ဘၣ်ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပတမ့ၢ်တၢ်နီတမံၤဘၣ်, ဘၣ်ဆၣ်နမ့ၢ်တၢ်န့ၣ်လီၤ. မ့တမ့ၢ်လၢနၤအဃိန့ၣ်ဒီး ပမၤတၢ်မနုၤမးတသ့ဘၣ်. ပကျဲခဲလၢာ်ခဲဆ့သ့ၣ်တဖၣ် မ့တမ့ၢ်လၢနၤစ့ၢ်ကီး ပလဲၤတသ့ဘၣ်. ပတၢ်ကူၣ်ထီၣ်ဖးလီၤသ့ၣ်တဖၣ် မ့တမ့ၢ်လၢနၤစ့ၢ်ကီး ပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤန့ၣ်လီၤ. အဃိဒီးကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤ လၢတၢ်သူၣ်ပသးဆူကစၢ်ခီၣ်ထံးမဲာ်ညါ, လၢတၢ်ပာ်ဖှိၣ်သးလၢသးတဖျၢၣ်ဃီ လၢတၢ်ဘူၣ်သကိးဘါသကိးတၢ်, ကစၢ်သးဘိယွၤဧၢ, ဟဲလီၤအိၣ်ဆိးဒီးပှၤ, ဒီးကယဲၢ်မ့ၢ်တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, တၢ်ဝံတၢ်ယိးအဃၢအစူၣ်သ့ၣ်တဖၣ်, တၢ်ဂ့ၢ်ကီသ့ၣ်တဖၣ်, ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်, တၢ်သူၣ်ဘၣ်တံာ်တာ်သးဘၣ်တံာ်တာ်သ့ၣ်တဖၣ်, တၢ်တိာ်ဆူၣ်ချ့သ့ၣ်တဖၣ်ခဲလၢာ်န့ၣ် ယွၤပကစၢ်ဧၢ, ပပာ်ထီၣ်လၢနလိၤလၢအဆိန့ၣ်လီၤ. မ့ၢ်အိၣ်လၢပပူၤန့ၣ်ဒီး တၢ်သ့ၣ်တဖၣ်အံၤမ့ၢ်တၢ်လၢအမၤယံၤပှၤ, ဒီးပတၢ်ရ့လိာ်သးဒီးကစၢ်ယွၤအဃိန့ၣ်လီၤ. ဒ်န့ၣ်အသိးကစၢ်သး ပနီၢ်ခိနီၢ်သးခဲလၢာ်စ့ၢ်ကီး တနံၤညါအံၤ ပပာ်ထီၣ်လၢကစၢ်အလိၤန့ၣ်လီၤ. ယွၤပကစၢ်ဧၢ, တူၢ်လိာ်က့ၤပှၤကိးဂၤဒဲးဒ်တၢ်ဘၣ်နသးဒၣ်နဲအသိးစ့ၢ်ကီးတက့ၢ်. ကတိၤတၢ်ဒီးပှၤယွၤပှၤမုၣ်ကိးဂၤဒဲး, ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူအီၤလၢဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်ထုကဖၣ်သကွံာ်ကညး လၢကဘၣ်တၢ်စိာ်ဆှၢထီၣ်အီၤစ့ၢ်ကီး မ်ကမ့ၢ်တၢ်ဘၣ်ကစၢ်အသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤက့ၤစ့ၢ်ကီးဒံး ယွၤပှၤမုၣ်ကိးဂၤဒဲးလၢကမၤသကိးတၢ်, တနံၤညါအံၤ ပှၤလၢဘူၣ်သကိးဘါသကိးတၢ်လၢ Zoom မ့ၢ်ဂ့ၤ, ပှၤလၢနုာ်လီၤဘါသကိးတၢ်လၢ YouTube channel သ့ၣ်တဖၣ်မ့ၢ်ဂ့ၤ ကိးဂၤဒဲး, ကပှဲၤဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါအလၢပှဲၤထူးတတီၤ, တၢ်ဝံတၢ်ယိးအဃၢအစူၣ်သ့ၣ်တဖၣ် ကဖှံထီၣ်က့ၤဝဲ ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်, ဒီးယွၤကလုၢ်ကထါ ယွၤကလုၢ်ကထါသ့ၣ်တဖၣ်အံၤ ကမၤလၢထီၣ်ပှဲၤထီၣ်က့ၤ သးသမူတၢ်မူတၢ်လဲၤ ခီဖျိသ့ၣ်တဖၣ်ကသ့နၢ်မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤက့ၤ Line Broadcasting သ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤက့ၤပုၢ်ဒ့မုၣ်မါအ့ လၢ ဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပညါလၢကဒ့န့ၢ်ပှၤတၢ်, ပဝဲယွၤပှၤမုၣ်ကိးဂၤဒဲးလၢကမၤသကိးတၢ်, ဒီးယွၤပကစၢ်ဧၢ, လဲၤတၢ်ဒီးပဝဲကိးဂၤဒဲးစ့ၢ်ကီးန့ၣ် တၢ်ပီးတၢ်လီသ့ၣ်တဖၣ်လၢဘၣ်တၢ်ဆိးကါအီၤသ့ၣ်တဖၣ်အံၤစ့ၢ်ကီး, မ်တၢ်ခဲလၢာ်ခဲဆ့အံၤကမ့ၢ်ဒၣ်လၢကစၢ်အလၤကပီၤအဂီၢ် မၤစၢၤန့ၣ်တက့ၢ်. တၢ်ဂ့ၤတၢ်ဝါ တၢ်စီတၢ်ဆှံမနုၤမးတအိၣ်ဘၣ်, တလၢတပှဲၤစ့ၢ်ကီးဘၣ်, ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအလၢအပှဲၤန့ၣ်လီၤ. ဆၢကတီၢ်ခဲအံၤ ပဃ့ထီၣ်ကိးထီၣ်တၢ်စ့ၢ်ကီး တမ့ၢ်လၢပမံၤဒီးတၢ်တီတၢ်လိၤသ့ၣ်တဖၣ်အဃိဘၣ်. မ့မ့ၢ်ပဃ့ထီၣ်ကိးထီၣ်တၢ်ခဲလၢာ်သ့ၣ်တဖၣ်အံၤ ပဒိးသန့ၤအီၤထဲဒၣ်လၢပခိၣ်သးမုၢ်ယ့ၣ်ၡူးခရံာ်အမံၤအဃိ, ဃ့ဒီးစံးဘျုးနၤကွဲမုာ်နၤ အးလီၤက့ၤတၢ်အိၣ်မူတၢ်ဆၢထီၣ်ခဲလၢာ်လၢလၢပှဲၤပှဲၤလၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ပဒ့ခွါသရၣ်ဟ့ၣ်သါဒိၣ်နီၢ်မး, ဒီးပဝဲသ့ၣ်တဖၣ်ပသးခု လၢတၢ်အိၣ်သးခဲလၢာ်အဖီခိၣ် ပဘူၣ်ထီၣ်ဘါထီၣ်ဘၣ် ကစၢ်ယွၤနီၢ်နီၢ် လၢအၢၣ်လီၤတၢ်ဒီးပှၤ လၢတနံၤညါအံၤ အကလုၢ်ကထါလၢအစံးပဝဲသ့ၣ်တဖၣ် ဟံးထီၣ်ယုၢ်နီၢ်ယိဘိလၢသုလိၤဒီးမၤလိတၢ်လၢယၤအသိးန့ၣ် တနံၤညါအံၤ ပဝဲယွၤအပှၤမုၣ်သ့ၣ်တဖၣ်ခဲလၢာ်ခဲဆ့ တဂီၤညါအံၤ ပ ပသးခု ဒီးပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးတဂီၤညါအံၤတၢ်သးဝံၣ်လၢပသးဝံၣ်တ့ၢ်အီၤ တယုၢ်ဘၣ်တယုၢ်, စးထီၣ်လၢနီၣ်ဂံၢ် 1 ဒီးခဲအံၤန့ၣ် တုၤဝဲဒၣ်လၢ 131, O come, all ye faithful, 131, ဟဲမၢ်ပှၤတီခဲလၢာ်, အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပဝဲပအိၣ်ဖဲဒံး ပကဝံသးစူၤက့ၤဆၢထၢၣ်သးအံၤန့ၣ် ပဝဲလၢအိၣ်လၢ Zoom သ့ၣ်တဖၣ် မ့ၢ်ဂ့ၤ အိၣ်လၢ channel သ့ၣ်တဖၣ်ဒ်န့ၣ် ပသးဝံၣ်စံးထီၣ်ပတြၢၤကစၢ်ယွၤလီၤ. အမိၢ်ကဆှၢပှၤ, ဒီးပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢတၢ်ဟဲလၢသး အနီၢ်အတၢ်သီၣ်နီၢ်နီၢ်လၢတၢ်စံးထီၣ်ပတြၢၤကစၢ်ယွၤကိးဂၤဒဲးန့ၣ်တက့ၢ်. ဟဲမၢ်ပှၤတီခဲလၢာ်လၢ သူၣ်ဖှံသးညီ ဆူဝ့ၢ်ဘ့းသလ့ၤ ဃ့လၢသကိးတက့ၢ်. ပှၤကွၢ်လၢကျိပူၤ မုၣ်ကိၢ်ဖိအစီၤပၤ ဟဲမၢ်ပဘါသကိး, အိၣ်ဟဲမၢ်ပဘါသကိး, ဟဲမၢ်ပဘါသကိး, အိၣ်ဟဲသးအၤမ့ၣ်. အိၣ်ဂဲၤကိးပသူ ထီၣ်စံးရၤဖးလၢမူခိၣ်, မၤသီထီၣ်သထြုး သုးလီၢ်လၢတၢ်ခီၣ်ဆ့ လၢဒိကပိာ်အါ လၢတၢ်ထီၣ်ကတၢၢ်ကတၢၢ်န့ၣ် ဟဲမၢ်ပဘါသကိး, အိၣ်ဟဲမၢ်ပဘါသကိး, ဟဲမၢ်ပဘါသကိး, အိၣ်ဟဲလၢအၤမ့ၣ်. အၤမ့ၣ် ကစၢ်ယ့ၣ်ၡူး ခီက့ၤကစၢ် နမံၤမ်ပှၤစံးပတြၢၤကိးဂၤတက့ၢ်. ယွၤအကလုၢ်တီ လၢတၢ်ညၣ်အိၣ်ဖျါလံ, ဟဲမၢ်ပဘါသကိး, အိၣ်ဟဲမၢ်ပဘါသကိး, ဟဲမၢ်ပဘါသကိး, အိၣ်ခဲသးအၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ပှၤလၢအစံးထီၣ်ပတြၢၤကစၢ်ယွၤ, ဒီးပတၢ်သးဝံၣ်အီၤဒုး 131 လဲၤလီၤပလိာ်သးလၢခရံာ်အိၣ်ဖျဲၣ်, ဘၣ်ဆၣ်တနံၤညါအံၤ ကစၢ်ခရံာ်အိၣ်ဖျဲၣ်ကဒီးလၢပဝဲသ့ၣ်တဖၣ်ပသးအသီတဘျီ လၢပကမၤန့ၢ်ကစၢ်ယွၤအဂီၢ်န့ၣ်လီၤ. တဂီၤညါအံၤန့ၣ် ပသးအိၣ်ဖးဖျါထီၣ်ဝဲဒၣ်လံာ်စီဆှံတတီၤ လၢပသရၣ်ဒိၣ်ဆိ လၢအမ့ၢ်ဒၣ်ပသရၣ် ပှၤအါဂၤပသ့ၣ်ညါလၢပတံၤသရၣ်ဒိၣ်စီၤရွှ့ၣ်ယံၤ လၢကဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ ဃုထၢဒၣ်လံာ်စီဆှံထဲတတီၤ ထဲတဒ့ လၢမ့ၢ်ဒၣ်လံာ်ယဲၢ်မိၤၡ့, လံာ်ယဲၢ်မိၤၡ့အဆၢဒိၣ် 4 အဆၢဖိ 7, လံာ်ယဲၢ်မိၤၡ့အဆၢဒိၣ် 4 အဆၢဖိ 7, အဂ့ၢ်ဒ်အံၤ, မတၤတကလုာ်ဒိၣ်ဝဲ လၢကစၢ်အိၣ်ဘူးဒီးအီၤ, ထဲသိးဒီးယွၤပကစၢ် လၢကယဲၢ်တၢ်လၢပကိးထီၣ်လၢအီၤန့ၣ်လဲၣ်. ပကဖးကဒီးအသီတဘျီန့ၣ်လီၤ. အဂ့ၢ်ဒ်အံၤ, မတၤတကလုာ်ဒိၣ်ဝဲ လၢကစၢ်အိၣ်ဘူးဒီးအီၤ, ထဲသိးဒီးယွၤပကစၢ် လၢကယဲၢ်တၢ်လၢပကိးထီၣ်လၢအီၤန့ၣ်လဲၣ်. တဂီၤညါအံၤ ပဝးဆိၣ်ဂ့ၤဆိၣ်ဝါဒိၣ်မး လၢ live broadcast stream ပဝဲသ့ၣ်တဖၣ် ပတရံးက့ၤ ပတၢ်ဘါသကိးယွၤမ့ၢ်တသ့ဘၣ်ဆၣ် လၢ Zoom meeting မ့ၢ်ဂ့ၤ, လၢ Facebook လၢ YouTube channel မ့ၢ်ဂ့ၤ, ပအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးအဒိၣ်ကတၢၢ်ပအိၣ်ဒီးပသရၣ်ဒိၣ် လၢမံၤဟူသၣ်ဖျါလၢပှၤကွဲးလံာ် လၢတနံၤညါအံၤအဝဲဒၣ်ကဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါ ဃုာ်ဒီး တနံၤညါအံၤပကမၤလိတၢ်လၢပကဘၣ်လဲၤသကိးတၢ် ဒ်ကစၢ်ယွၤကကတိၤတၢ်ဒီးပဝဲသ့ၣ်တဖၣ်ခီဖျိလၢသရၣ်ဒိၣ်န့ၣ် အခဲအံၤပဟ့ၣ်လီၤတၢ်ဆၢကတီၢ် လၢပသရၣ်ဒိၣ် စီၤရွှ့ၣ်ယံၣ်အစုပူၤ လၢလၢပှဲၤပှဲၤ ပကအိးထီၣ်ပမဲာ် အိးထီၣ်ပသးဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢတဂီၤညါအံၤပကနၢ်ဟူဘၣ်ကစၢ်ယွၤအကလုၢ်ကထါဒီးမူထွဲအဂီၢ်န့ၣ် မ့ၢ်တၢ်လၢပဆီၣ်တခူထီၣ်က့ၤပသး ဒီးပဟ့ၣ်လီၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤန့ၣ်လီၤ. တၢ်ဘျုးသရၣ်. လၢဟ့ၣ်ယၤတၢ်ခွဲးယာ်လီၤဆီ, လၢပကစံၣ်တဲၤတဲလီၤဘၣ်တၢ်ယွၤကလုၢ်ကထါ, ဟ့ၣ်ဂံၢ်ဟ့ၣ်ဘါ ပတံၤသကိးသ့ၣ်တဖၣ်, ပဖိပလံၤဒီး ပ senior သ့ၣ်တဖၣ်ခဲလၢာ်, ယဘါယွၤဒီး ပဂီၤထၢၣ်သၢတၢ်ဘါလၢ ဆီထံၣ်သီတၢ်အိၣ်ဖှိၣ် အိၣ်လံ 3 လါ, ဒီးတၢ်လီၤဆီအိၣ်လၢယဂီၢ် ထံၣ်ဘၣ်လၢသရၣ်သရၣ်ဒိၣ်သ့ၣ်တဖၣ် ကျဲးစၢးဒီးဟ့ၣ်ခီဟ့ၣ်နီၤတၢ်, ပကနၣ်ဒီး မ့ၢ်ဒၣ်ထဲတၢ်လီၤတံၢ်လီၤ. တဝီဘၣ်တဝီ တဝီဘၣ်တဝီ အိၣ်ထဲတၢ်လီၤဆီလၢယဂီၢ်, လီၤဆီဒၣ်တၢ် သရၣ်မၤအ့ အဝဲန့ၣ်က့ၤကျဲးစၢးဒီး မၤဝဲဒၣ်လၢစဲးဖိကဟၣ်တၢ်ဘၣ်ဘျီးဘၣ်ဒါ, ဒီးတၢ်တခါ ကဲထီၣ်သးဒ်ဒီးပအါကၢ် ဖဲန့ၣ်က့ၤဒ်တၢ်တခါ ပမံဘၣ်လၢပတၢ်အိၣ်ဖှိၣ်ဒုးကဟီၣ်ဘၣ်တၢ်ပမၤတသ့ဘၣ် ပမၤတသ့ ပစံးပတြၢၤဘၣ် တၢ်အိၣ်ဖှိၣ်လၢအဝဲလဲၤတၢ်လၢညါ လၢတၢ်ဘူၣ်တၢ်ဘါအကျိၤအကွာ် နီၢ်သး အတၢ်ဒိၣ်ထီၣ်အဂီၢ် အဃိသတးပစံးဘျုးဒီး ပစံးပတြၢၤစ့ၢ်ကီးလီၤ. ထံၣ်ဘၣ်လၢ BBPNO တဂၤန့ၣ် အဝဲဒ့တၢ်တယုၢ်တယုၢ်တနွံ တဝီဘၣ်တဝီ, တၢ်တခါလၢမ့ၢ်တၢ်လီၤဆီ ပှၤဘါယွၤဒီး ပဘါယွၤဒုးပဲာ်ဒီးသးဝံၣ်ဒီးပဟးသးဝံၣ်ဒီး ဒီးနီၢ်တဃုထၢလီၤ. ဘၣ်ဆၣ် မ့မ့ၢ် တၢ်ဘူၣ်တၢ်ဘါတခါအံၤ ပှၤစးထီၣ်လၢတၢ ဘၣ်ဆၣ်ယဲယတချုးလၢတၢဘၣ်. ဘၣ်ဆၣ်စးထီၣ်လၢတၢဒီး တုၤလၢပှၤကသးဝံၣ်လၢကတုၤ ဘၣ်တနံၤန့ၣ် တၢ်ကလဲၤဖျီဝါဒီး ဘၣ်ဆၣ်ပပၢၢ်ထီၣ်လၢပဘါ ပဘါတၢ် ပဘါတၢ်လၢ Facebook လီၤ. ဖဲန့ၣ်အခါ နၢ်ဟူဘၣ်လၢ တၢ်သးဝံၣ်မ့ၢ်ဝဲဒၣ်လၢတၢ်တ့တၢ်သးဝံၣ် ဘၣ်ဆၣ်တပူၤတပူၤ ပူၤလီၤ ပျီလီၤ တၢ်ပစံးဘျုးဘၣ်လီၤ. လီၤဆီဒၣ်တၢ်တဝီညါန့ၣ် ယမၤဒံးဘၣ်တၢ်ခွဲးယာ်မး တၢ်န့ၣ်အဃိသတးဒီး ယစံးဘျုးဘၣ် လၢတၢ်ဃုစ့ၢ်ကီးလီၤ. ဒီးတၢ်လၢ ဆီတံၢ်သီတၢ်အိၣ်ဖှိၣ် ပဆၢဂ့ၤဆၢဝါဘၣ်သု မ်ယွၤအမဲာ်ကလဲၤတၢ်ဒီးသု အိၣ်ဒီးသုကဟုကယာ်သုထီဘိ တုၤလၢတၢ်လၢတၢ်ပှဲၤတစုန့ၣ်လီၤ. တဝီညါအံၤ တၢ်ကစီၣ်ဒ် တမ့ၢ်တၢ်ကစီၣ်လၢအလီၤဆီဘၣ်. တၢ်ကစီၣ်လၢပနၢ်ဟူဘူးဒီးပသ့ၣ်ညါလီၤ. လၢလံာ်မိၤၡ့အဆၢဒိၣ် 4 အဆၢဖိ 4 အဝဲပာ်ဖျါဝဲပကစၢ်ယွၤ ယွၤလၢပဘါအီၤ, ယွၤလၢနဘါအီၤ, ယွၤလၢယဘါအီၤ, ယွၤလၢပဝဲပှၤခရံာ်ဖိသ့ၣ်တဖၣ်ဘါအီၤအဂ့ၢ်န့ၣ်လီၤ. ဒီးနီၢ်တခီ ဟီၣ်ခိၣ်ချၢန့ၣ် မ့ၢ်ကွၢ်န့ၣ် ယွၤအိၣ်တပူၤညါလီၤ. ယွၤအိၣ်ဘၣ်စ့ၢ် ပထံၣ်ဘၣ်လၢပှၤလၢအသ့ၣ်ညါယွၤအဂ့ၢ်န့ၣ် အဝဲပာ်ဖျါထီၣ်ဝဲဒၣ် လၢဟီၣ်ခိၣ်ဒီဘ့ၣ်န့ၣ် ယွၤအိၣ်ဝဲဒၣ် 120,000, 120,000 တယၤဘၣ်. တနီၤနီၤဒီး ပသ့ၣ်ညါလီၤ. ယွၤတနီၤနီၤဒီးဟးတသ့အိၣ်လီၤ. ယွၤတနီၤနီၤဒီးလဲၤတၢ်ခံးတၢ်တသ့အိၣ်, ယွၤတနီၤနီၤဒီးအကချံတအိၣ်အိၣ်လီၤ. ဘၣ်ဆၣ် ပှၤဘူၣ်ထီၣ်ဘါထီၣ် ဒီးပကတဲလၢကဲထီၣ်ဝဲဒၣ်တၢ်ဘူၣ်တၢ်ဘါ တကလုာ်တကလုာ်တကလုာ်ဒီး ပှၤသးမၤအီၤ, ပှၤမၤနီၣ်ဒီးခဲလၢာ်ခဲဆ့န့ၣ်ဒီး ယွၤန့ၣ်အိၣ်ဝဲဒၣ် 120,000, ယွၤန့ၣ်အိၣ်ဝဲ 120,000, ဒီးအဝဲသ့ၣ်တဖၣ်န့ၣ်အိၣ်ဒီးအတၢ်စိတၢ်ကမီၤစုာ်စုာ်, ယွၤတနီၤနီၤန့ၣ် အဝဲအစိကမီၤအိၣ်လၢတၢ်ဒုးတၢ်, နမ့ၢ်ဘါထီၣ်အီၤဒီး အဝဲနလဲၤဒုးတၢ်န့ၣ် တမ့ၢ်လၢအစိကမီၤအိၣ်ဘၣ်, ဘၣ်ဆၣ်မ့ၢ်လၢအကဆီ, ပှၤစိကမီၤလၢအကဆီဒီးပှၤဘါအီၤ, ပမ့ၢ်စ့ၢ်ကီးအဲၤကူပတူး ပကထံၣ်ဘၣ်တၢ်ဘူၣ်တၢ်ဘါအိၣ်အကလုာ်ကလုာ်လီၤ. ဒီးစီၤဒၤဒၤယ့လးထံၣ်ဘၣ်လၢ ပှၤတနီၤနီၤန့ၣ် ဘါဝဲဒၣ်ဒ့ၣ်, ဘါဝဲဒၣ်ဒ့ၣ်ဒီး တၢ်တခါမ့ၢ်တၢ်ကဆီလီၤ. ပတထံၣ်ပတဆိကမိၣ်လၢပှၤကဘါဒ့ၣ်ဘၣ်, ဘၣ်ဆၣ်အဝဲသ့ၣ်ထံၣ်ကီးပှၤလၢအဘါဒ့ၣ် ဒီးဘါသ့ၣ်အပူၤ, ဘၣ်ဆၣ်ပှၤလၢအဘါဒ့ၣ်တရၢန့ၣ် ဝဲပဂီၢ်ဒ်မ့ၢ်ဒၣ်ကတူၢ်လီၤ, ဘၣ်ဆၣ်အဝဲသ့ၣ်မ့ၢ်အိၣ်ယွၤ, ယွၤ, ယသံကွၢ်ဘၣ်မနုၤသံကွၢ်ဘါဒီးဒ့ၣ်တခါအံၤန့ၣ် အဝဲသ့ၣ်တဲဒၣ် အါဒ့ၣ်န့ၣ်ကဆီ Holy God လီၤ, ယွၤလၢအကဆီလီၤ. အဝဲသ့ၣ်အတၢ်ဆိကမိၣ်ဒ်လဲၣ် အတၢ်သိၣ်တၢ်သီဒ်လဲၣ် ဒ်ပနၢ်တမုာ်ဘၣ်ဆၣ် အဝဲဘှီထီၣ်ဝဲဒၣ်ဒ့ၣ်အဂီၤဖးဒိၣ်ဒီးအဝဲသ့ၣ်ဘါဝဲ ပှၤလၢလံာ်စီဆှံပထံၣ်ဘၣ်လီၤ. စီၤမိၤၡ့မၤဝဲဒၣ်တၢ်လီၤလးဒီး ဒ့ၣ်ဟဲထီၣ် တကိးညါဒီး တုၤလၢ နီၢ်ကူၣ်ပၢၢ်တုၤလၢ ထံဖိကီၢ်ဖိလၢခဲလၢာ်ခဲဆ့ အကတၢၢ်လၢဒ့ၣ်န့ၣ်သံဒီး ပထံၣ်ဘၣ်. ဘၣ်ဆၣ် ပတုၤလၢခဲအံၤန့ၣ် အဝဲသ့ၣ်မ့ၢ်တၢ်ကဆီ ပလဲၤလၢကီၢ် ပလီၢ်သူကီၢ်ပထံၣ်ဘၣ်လၢပှၤတနီၤနီၤဘါဂၤဒီးလၢ မ့ၢ် လၢတၢ်န့ၣ်အဃိသတး ယွၤန့ၣ်အိၣ်ဝဲအကလုာ်, ယွၤန့ၣ်အိၣ်ဝဲအကလုာ်, ဒ်ပပာ်ဖျါက့ၤအသိး အိၣ်ဝဲ 120,000, လၢတၢ်န့ၣ်အကျါန့ၣ် နၤဘါယွၤမနုၤလဲၣ်, ယၤယဘါယွၤမနုၤ, မ့မ့ၢ်ယွၤတခါအံၤန့ၣ် လၢပဘါအီၤဒၣ်န့ၣ် မ့ၢ်တၢ်လီၤဆီဒံး, ပထံၣ်ဘၣ်လၢစီၤမိၤၡ့အဝဲတဲဝဲဒၣ် စံးဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢတဝီညါအံၤ, ယွၤလၢပဘါအီၤတဂၤအံၤန့ၣ် တဒ်သိးယွၤအဂၤဘၣ်, မ့ၢ်ယွၤလၢအလီၤဆီလီၤ. အဝဲသ့ၣ် ဘၣ်ကဲကုၢ်လၢကီၢ်အဲၤကူပတူးအပူၤ နံၤတဖၣ် လါတဖၣ်လါလီၤ. ဖဲန့ၣ်အခါန့ၣ် အဝဲသ့ၣ် ဘၣ်သ့ၣ်ညါဘၣ်ဝဲ အဲၤကူပတူးအယွၤ, အဲၤကူပတူးအယွၤန့ၣ် အဝဲသ့ၣ်သ့ၣ်ညါဝဲ, ဘၣ်ဆၣ် တုၤအထိၣ်သတြီၤဝဲလၢပှၤအံၣ်စရ့လးဖိအယွၤန့ၣ် မ့ၢ်ဝဲတၢ်လီၤဆီ လၢတထီၣ်ဘးလၢၤ ဒီး မ့မ့ၢ်အဝဲသ့ၣ်အယွၤန့ၣ် တမ့ၢ်လၢအအၢဂီၢ်ဘၣ်, တမ့ၢ်လၢအတၢ်သ့တၢ်ဘၣ်တအိၣ်တမ့ၢ်ဂီၢ်ဘၣ်. ဘၣ်ဆၣ် မ့ၢ်ထိၣ်သတြီၤလၢပှၤအံၣ်စရ့လးဖိအယွၤ စီၤယၤကိာ်အဝၤ အယွၤန့ၣ်ဒ်မ့ၢ်တၢ်လီၤဆီလီၤ. တဝီညါအံၤ လံာ်စီဆှံပာ်ဖျါဝဲဒၣ်လၢ ထဲသိးယွၤပကစၢ်လၢ ကယဲၢ်တၢ်လၢပကိးထီၣ် ပကိးထီၣ်, ပယီၤတဲဝဲဒၣ်လၢ ငါတို့သည် ဆုတောင်းနေရာရာ၌ ငါတို့ဘုရားသခင် ထာဝရဘုရား ကြည့်ရှုပြုစုတော်မူခြင်းကျေးဇူး, ယွၤတဂၤအံၤန့ၣ် တုၤလၢနကိးထီၣ်အီၤန့ၣ် အဝဲကနၣ်ဝဲ, ကနၣ် မ့ၢ်စ့ၢ်ကီးလီၤ. လၢပတၢ်လဲၤခီဖျိ တုၤပကိးထီၣ်ယွၤ တဘျီဂ့ၤတဘျီဂ့ၤ ပကထံၣ်ဘၣ်လၢအဝဲကနၣ် ပတၢ်ထုကဖၣ် ပတၢ်ကိးထီၣ်, ဖဲအပူၤကွံာ်န့ၣ် ဖဲအပူၤကွံာ်ခံလါ ယလဲၤဘါယွၤလၢ ပဖိမုၣ်တဂၤအံၤ, ပဖိမုၣ်တဂၤအံၤန့ၣ် မ့ၢ်ပှၤလၢအသးဝံၣ်တၢ်ဒီးအဖျိးစိလီၤ. ဘၣ်ဆၣ် တုၤလၢအဝဲကွဲဘါယွၤ ယလဲၤဘါယွၤလၢဟံၣ် ယသးတနုာ်နီတစဲး, ဘၣ်မနုၤလဲၣ် အဝဲဘၣ်လဲၤ ငါအိၣ်ဝဲပှၤဟံၣ်, လၢပှၤဟံၣ်န့ၣ်မ့ၢ်အဒဲဖိလီၤ. နလဲၤထီၣ်ဒီးနဘၣ်လၢကလီၤပူၤ, အဝဲမ့ၢ်လၢပှၤမံၤဟူသၣ်ဖျါဝဲဒၣ်ဒီးအတံၤသကိးသ့ၣ်တဖၣ် ပှၤသးဝံၣ်တၢ်စဲးကျိးသ့ၣ်တဖၣ် ဖဲအါန့ၣ် ဒီးပမ့ၢ်ဘၣ်တဲန့ၣ် အဝဲမ့ၢ်စ့ၢ်ကီးအကျိၤအကွဲး အထံအခိၣ်, ဒီးတုၤလၢယလဲၤတုၤလၢ အဝဲဟံၣ်တဝီဒီး နကဘါယွၤအီၤဒီး နဘၣ်ဆ့ၣ်နီၤပူၤကး တၢ်ကသံၣ် ဒီးဟံၣ်အီၤဒီးနဘၣ်အုၣ်လၢကလီၤပူၤ, နကွၢ်လီၤလၢဟံၣ်လီၢ်ခံအအိၣ်ဒၣ်ထဲ ဒီးထံနၢအုၣ်တၢ်နၢအုၣ်ဒီးပှၤသူၣ်ကီၢ်စ့တဝၢ်က့ၤအတၢ်, ဒီးမ့ၢ်အူအီၤတမံၤကကနၤနၤ, ဒ်လဲၣ်ဃီလဲၣ်, မ့ၢ်ဒ်အိၣ်ဒၣ်လၢဒ်စဲးလီၤ. ဘၣ်ဆၣ် တၢ်လီၢ်တခါအံၤ တမ့ၢ်တၢ်လီၢ်လၢ ပှၤကညီကြၢး, ဘၣ်ဆၣ်ပှၤပဖိမုၣ်တဂၤအံၤဘၣ်လဲၤအိၣ်က့ၤ လဲၤငါအိၣ်က့ၤန့ၣ် မ့ၢ်လၢအဟံၣ် မ့ၢ်ကွၢ်လၢ အက့ၢ်အဂီၤဒ်အဝဲမ့ၢ်ပှၤဖျိးစိတဂၤ, မ့ၢ်အီၤပှၤခိၣ်, ပှၤသးဝံၣ်တၢ်, ယဆိကမိၣ်လၢ ဆီထံသီတၢ်ခွါဘၣ်ဆၣ် အဝဲကဲသးဝံၣ်တၢ်, ဖဲယကွၢ်ယသးတမုာ်ဘၣ်, ဘါယွၤဝံၤဒီး ဖဲဟံၣ်တဝီအဝဲတဲဒၣ် တဲဒ် ဝံသးစူၤ ဟ့ၣ်ဘါထုကဖၣ်တ့ၢ်ယိာ် လၢ ယကမၤန့ၢ်ဟံၣ်တဖျၢၣ်, ယကွၢ်ဒ်ယတဲ တၢ်တခါတလိၣ်တတဲဘၣ်, ယကွၢ်လၢ ယအဲၣ်ဒိးဘါထုကဖၣ်တၢ်လၢတဝီစ့ၢ်ကီးလီၤ. ဟဲက့ၤတုၤလၢဟံၣ်ဒီး စးထီၣ်ဖဲ အဝဲန့ၣ် စးထီၣ်ဖဲအသီဝဲန့ၣ်ဒီးဘါထုကဖၣ် လၢဖိမုၣ်တဂၤအံၤကမၤန့ၢ်ဟံၣ်အဂီၢ်လီၤ. အဝဲနာ်က့ ဆဲးကျိးယၤလၢ ဝဲအဝဲတဲဝဲဒၣ် တဲဒ်နဘါယွၤလၢယဂီၢ်ကစီဒီဧါ, ဘါကစီဒီ, မ့ၢ်နာ်က့ ဘါထုကဖၣ်တၢ် ယွၤတဂၤအံၤ ပကမၤကွၢ်လီၤ, နမၤတၢ်မၤလီၤ. ယၤဖိ, ဒ်န့ၣ်တလိၣ်လၢနဘါထုကဖၣ်တၢ်လၢ ဘၣ်မနုၤလဲၣ်, ယမၤန့ၢ်ဟံၣ်ခံဖျၢၣ်, တၢ်ဟးတၢ်အိၣ်ဆီ, ယမၤန့ၢ်ဟံၣ်, အခဲအံၤ ယဝဲၢ်တဂၤန့ၣ် ကလဲၤဆူခိလီၤ, အဝဲတၢ်ဘၣ်လၢခိအသး, အဝဲအဟံၣ်န့ၣ် ပှၤကွၢ်ဒိၣ်ဘၣ်ဒီးပာ်တ့ၢ်ဝဲဒၣ်, ပာ်တ့ၢ်န့ၣ်လၢပအိၣ်, ဒီးပမ့ၢ်တလဲၤအိၣ်ဒီးတသ့ဒီး အဝဲမ့ၢ်ပလဲၤအိၣ်ဒီးပဘၣ်လဲၤ, ဟံၣ်ပာ်ကါဆံးကျၢၤန့ၣ် ပဘၣ်အိၣ်လၢတဖျၢၣ်န့ၣ် ပဒွးတဘၣ်, ဝဲတကွဲးဘၣ်ဒီးယွၤတဘျီဒီးလဲၤဘါဘၣ်, တၢ်တခါမ့ၢ်ဘၣ် တၢ်လီၤလးလီၤ, 42 သီလီၤ, ဒီးအဝဲမၤန့ၢ်ဘၣ်ဟံၣ်, ဒီးပသးခုလီၤ, ဒီးတၢ်တခါအံၤမ့ၢ်စ့ၢ်ကီးတၢ်ဒီး မ့ၢ်စ့ၢ်ကီး ပစံးထီၣ်ပတြၢၤကစၢ်ယွၤ, ယွၤတဂၤအံၤလၢပမံၤကိးထီၣ်ဒီးအဝဲကိးဆၢပှၤ, ခံမံၤတမံၤအံၤန့ၣ် တဲဝဲဒၣ်လၢ ပတၢ်တကလုာ်ဒိၣ်ဝဲ, ပတၢ်တကလုာ်, ယွၤမ့ၢ်အဒိၣ်တၢ်လီၤ, တၢ်ဒိၣ်န့ၣ်ယွၤဒ်တအိၣ်ဘၣ်, ကစၢ်ယွၤတဂၤအံၤန့ၣ် မ့ၢ်ဝဲယွၤလၢအဒိၣ်ကတၢၢ်, ပထံၣ်ဘၣ်လၢလံာ်စီဆှံပာ်ဖျါဝဲဒၣ် King of King လီၤ, စီၤပၤသ့ၣ်တဖၣ်အစီၤပၤ, ကစၢ်သ့ၣ်တဖၣ်အကစၢ်လီၤ, လၢအအိၣ်ဘူးဒီးပှၤ, အိၣ်ဘူးဒီး ကစၢ်ယွၤတဂၤအံၤအိၣ်ဘူးဒီးပှၤ, တဝီညါအံၤန့ၣ် တၢ်နီၤဖးအိၣ်ဝဲဒၣ်သၢမံၤလီၤ. လၢပကစိာ်ခီစိာ်တီၤလၢဒီနံၤညါပတၢ်လဲၤတၢ်က့ၤ, ပတၢ်အိၣ်မူ, ဒီနံၤညါပတၢ်ဖံးတၢ်မၤ, ပကသ့ၣ်နီၣ်ထံၣ်ဝဲဒၣ် တၢ်သၢမံၤလၢဘၣ်ဃးဒီးယွၤလၢပဘါအီၤန့ၣ် အခီၣ်ထံးတမံၤန့ၣ်မ့ၢ်ဝဲဒၣ် God is with us, ကစၢ်ယွၤန့ၣ်အိၣ်ဘူးဒီးပှၤ, အိၣ်ဘူးဒီးပှၤ တမ့ၢ်အိၣ်လၢအဟံၣ်ဘၣ်, အိၣ်ဘူးလၢပကပၤလီၤ. လံာ်သးဝံၣ်နီၣ်ဂံၢ် 38 ပာ်ဖျါဝဲဒၣ်ယွၤဘူးဒီးပှၤ, ပှၤကစၢ်တယံၤဒီးပှၤ အိၣ်လၢပှၤကညီအကျါ, မ့ၢ်မးယွၤအအိၣ်တလံၤ အိၣ်ဝဲလၢပကျါခဲအံၤ. လံာ်သးဝံၣ်တယုၢ်ဒ်ယဆိကမိၣ်ဆီတံၢ်သီ သးဝံၣ်ဝံၤလံ, မ့ၢ်ဝဲဒၣ်နီၣ်ဂံၢ် 38 လီၤ. လံာ်သးဝံၣ်တယုၢ်အဝဲပာ်ဖျါဝဲဒၣ်လၢယွၤအိၣ်လၢပကျါခဲအံၤလီၤ. တမ့ၢ်လၢခၢၣ်စ့ၣ် တမ့ၢ်လၢမဟါကဘၣ် ခဲအံၤဒၣ်လဲာ်ယွၤအိၣ်ပှၤ အဝဲတယံၤဘၣ်, အိၣ်ဒၣ်လၢပှၤကညီအကျါလီၤ. လၢတၢ်န့ၣ်အဃိသတး ပကသ့ၣ်ညါပဝဲဒၣ်လၢ ဒီနံၤညါပတၢ်လဲၤတၢ်က့ၤ, ဒီနံၤညါပတၢ်ဖံးတၢ်မၤ, ဒီနံၤညါပတၢ်မၤလိမၤဒိး တၢ်ခဲလၢာ်, ဖဲပလဲၤတၢ်တပူၤပူၤလၢ်လၢ် ပကသ့ၣ်နီၣ်ပဝဲဒၣ်, ပကသ့ၣ်ညါပဝဲဒၣ်လၢ ကစၢ်ယွၤန့ၣ်အိၣ်ဘူးပှၤလီၤ. ပှၤတဲဝဲဒၣ်လၢအ့မၤနူၤအ့လး, အခီပညီန့ၣ်ယွၤအိၣ်, ဘၣ်ဆၣ်တၢ်တခါအံၤ ပသ့ၣ်နီၣ်ဒၣ်လၢ Christmas အဆၢကတီၢ်, ပနၢ်ဟူဘၣ်တၢ်စံၣ်တဲၤတဲဘၣ်ဃးဒီးယွၤအိၣ်, ဘၣ်ဆၣ်တနံၤညါအံၤန့ၣ် ကိးမုၢ်နံၤကိးမုၢ်နံၤ ယွၤအိၣ်ဘူးပှၤလီၤ. လၢပဖိသၣ်ခွါန့ၣ် သရၣ်ဒိၣ်သ့ၣ်တဖၣ် အဝဲတဲဘၣ်ပှၤလၢ တၢ်လၢယွၤန့ၣ်အိၣ်ဒီးပှၤလီၤ, လၢပဖိသၣ်ခွါစ့ၢ် ပသးစၢ်လၢပသရၣ်သမါသ့ၣ်တဖၣ် အဝဲသ့ၣ်သိၣ်လိပှၤလီၤ, ယွၤန့ၣ်အိၣ်ဒီးပှၤလီၤ. တုၤလၢပသးပှၢ်အဆၢကတီၢ်န့ၣ် တလိၣ်လၢပှၤသိၣ်လိပှၤဘၣ်, ပသ့ၣ်ညါဒၣ်ပဝဲလီၤ. ပတၢ်နၢ်ပၢၢ်ဒၣ်လၢပဝဲလီၤ. မ့ၢ်လၢယွၤန့ၣ်အိၣ်ဒီးပှၤလီၤ. အိၣ်ဝဲဒၣ်လၢဆၢကတီၢ်ကိးဂၤဒဲး, လၢတၢ်န့ၣ်အဃိသတး ကစၢ်ယွၤတဂၤအံၤန့ၣ် ပှၤတဲဒၣ် Lord of Ages, Lord of Ages, ကာလများ၏ အရှင်သခင်, ယွၤတဂၤအံၤမ့ၢ်ဝဲဒၣ် စီၤပၤလၢ ခဲခါဆၢကတီၢ်ခဲလၢာ်, ဒီးတမ့ၢ်ထဲတၢ်လီၢ်တတီၤဘၣ်, တမ့ၢ်ထဲအိၣ်လၢတၢ်အိၣ်ဖှိၣ်, တမ့ၢ်လၢအိၣ်ဝဲဒၣ်လၢဟံၣ်တဖျၢၣ်ဘၣ်, အိၣ်ဝဲဒၣ်လၢတၢ်လီၢ်ကိးပူၤဒဲး, လၢတၢ်န့ၣ်အဃိသတး ပကသ့ၣ်ညါပဝဲဒၣ် ယွၤအိၣ်ဒီးပှၤ, ယွၤအိၣ်ဒီး တနံၤညါအံၤဒၣ်န့ၣ် ဟ့ၣ်တၢ်လီၢ်ဖဲအံၤဖဲပအိၣ်ဒၣ်န့ၣ် ယွၤအိၣ်ဒီးပှၤဒီးအဝဲကွၢ် မၤကမၤလိဘၣ် လံာ်စီဆှံလၢသရၣ်ဒိၣ် အဒိၣ်လါအိၣ် အဝဲတဲဒၣ် God is watching you, ယွၤကွၢ် တၢ်တဲအိၣ်ဝဲဒၣ်တယုၢ် ကီၢ်အမဲရကၤတၢ်တဲလီၤ. ပဖးဘၣ်လၢ Guidepost အပူၤ ဘၣ်တဘျီန့ၣ် ဖိသၣ်ပိာ်မုၣ်ခံဂၤန့ၣ် အဝဲသ့ၣ်မၤလိတၢ်, ဘၣ်မၤဝဲ thesis လၢတၢ်န့ၣ် တၢ်ကီတၢ်ခဲလီၤ. တၢ်လၢ thesis န့ၣ် နမၤနကိၣ်မ့ၢ်ဃ့ၢ်လီၤ. ဒီးအဝဲသ့ၣ် ပူၤကျဲးစၢးဒီးမၤဝဲဒၣ် thesis အခါန့ၣ် အဝဲသ့ၣ်ခံဂၤန့ၣ် ပဲာ်ဘါ, ဒီးအဝဲသ့ၣ်တဲ အါ ပပဲာ်ဘါမးလံ, တၢ်ဘူၣ်တၢ်တီၤပသးမးလံ, ပကလဲၤမၤဆၢထၢၣ်, ပကလဲၤဆူ pub, ပကလဲၤဆူ beer pub, ပကလဲၤအိၣ် beer မး, အဝဲသ့ၣ်တဲဒ်န့ၣ်ဒီး အတဂၤန့ၣ်တဲ အါ မ့ၢ်တဲဟိလံ ပကလဲၤမၤဆၢထၢၣ်ပခိၣ်နူာ်တစဲး, ပကလဲၤ relax တစဲး ဘၣ်ဆၣ်အဝဲတဂၤတဲကဒီး ပလဲၤကဘၣ်သ့ဧါ, နမိၢ်နပၢ်ကတဲပှၤလီၤ, နမိၢ်နပၢ်ကဟ့ၣ်လီၤပှၤ, အဝဲတဂၤက့ၤတဲဒီး တလိၣ်ဘၣ်, ယမိၢ်ယပၢ်လဲၤတၢ်န့ၣ်ကယံၤ 3 သီညါ, အဃိသတးလၢဟံၣ်န့ၣ် 3 သီမ့ၢ်တၢ်မၤ တြီပှၤတအိၣ်, မ့ၢ်တၢ်မၤကွၢ်ပှၤတအိၣ်, လၢတၢ်န့ၣ်အဃိသတး ပကလဲၤသကိး, အဝဲသ့ၣ်ခံဂၤ လဲၤကူလဲၤကၤဒီး တၢ်ကထွါထီၣ်လၢဟံၣ်အပဲတြီဒီး ဖဲန့ၣ်အခါ အမိၢ်အပၢ်ပုၢ်တဂၤဝဲဒၣ် တ ဆီဘၣ်. အဝဲတသးကလဲၤဆူမဲာ်ညါဒီး ထိတမံၤန့ၣ်ကိးဂၤဒီး ယွၤကွၢ်လီၤနၤ, ယွၤကွၢ်လီၤ. ခံဂၤန့ၣ်ကွၢ်လီၤတဂၤအမဲာ်တဂၤအမဲာ်ဒီး နကလဲၤဆူမဲာ်ညါ ကဲကဲ သ့ၣ်နီၣ်ထီၣ်ဝဲဒၣ်လၢယွၤန့ၣ်ကွၢ်လီၤအဝဲသ့ၣ်ဒီးအဝဲသ့ၣ်ဟဲက့ၤ ဘၣ်ဆၣ် မ့ၢ်လၢအဝဲသ့ၣ်ဟဲက့ၤဝဲဒၣ်မ့ၢ်တၢ်ဃုလီၤ. လၢခံန့ၣ် အဝဲသ့ၣ်နၢ်ဟူဘၣ် အဝဲသ့ၣ်သးကလဲၤဝဲဒၣ် အဘံၣ်အဖၢ အကျါလၢပှၤဆါဝဲဒၣ်ဘံၣ်အမ့ၢ် တၢ်တနါန့ၣ် ပှၤအ့ၣ်လိာ်ဘၣ်တၢ်ဒီးမ့ၢ်အီၣ်ကျါန့ၣ် ဟးဂူာ်ဟးဂီၤဒီးပှၤဘၣ်ဒိဘၣ်ထံး ပှၤသံပှၤကွၢ်ဘၣ်ဆၣ်အိၣ်ဒံး အဝဲသ့ၣ်သ့ၣ်နီၣ်ဘီယၤလီၤက့ၤအသး, အဝဲသ့ၣ်တူၢ်အသးလၢကဲဖိစီၤ, အဝဲသ့ၣ်တဲဝဲဒ်အံၤ, ကိညၣ်ဒ်လၢ ထိတဘ့ၣ် ဟ့ၣ်ပလီၢ်ပှၤ, ယွၤကွၢ်လီၤပှၤ, မ့တမ့ၢ်လၢထိတဘ့ၣ်အဃိဒီး ပမ့ၢ်လဲၤန့ၣ် ပကဘၣ်ကီဘၣ်ခဲ, ပကဘၣ်ဒိဘၣ်ထံးသပှၢ်ကတၢၢ်လီၤ. ယွၤကွၢ်လီၤပှၤ, တနံၤညါအံၤပဝဲဘၣ်ဆၣ် ပကသ့ၣ်နီၣ် ယွၤကွၢ်လီၤပှၤလီၤ. လံာ်သးဝံၣ် 38 ပာ်ဖျါဝဲလီၤ. ပကသ့ၣ်နီၣ်ပဝဲလၢ God with us, ယွၤအိၣ်ဒီးပှၤထီဘိထီဘိလီၤ. တနံၤညါအံၤပတၢ်လဲၤတၢ်က့ၤ ပကစိာ်ထီၣ်, ပကအိၣ်မူထွဲဝဲဒၣ်ခံမံၤတမံၤ, ပကသ့ၣ်ညါပဝဲဒၣ်လၢ God has a plan for you. ကစၢ်ယွၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢတနံၤညါအံၤလၢပဝဲကိးဂၤဒဲးအဂီၢ်. တဘျီလၢ်ပဆိကမိၣ် တၢ်န့ၣ် ဒိၣ်မးလံ, ပအဲၣ်ဒိးကဲထီၣ်မနုၤမနုၤ, ပတၢ်ရဲၣ်တၢ်ကျဲၤအိၣ်လၢပဝဲ တဂၤစုတဂၤစု, ဘၣ်ဆၣ်ယွၤအတၢ်ရဲၣ်တၢ်ကျဲၤန့ၣ်ဒိၣ်ဝဲဒၣ်, ယွၤအတၢ်ကူၣ်န့ၣ်ဒိၣ်ဝဲဒၣ်, ဒီး တၢ်လီၤလးစ့ၢ်ကီးလီၤ. စီၤဒၤဝံးဖိ မ့ၢ်ဒၣ်ပှၤကွၢ်အသိလီၤ, အိၣ်ဒၣ်လၢပှၢ်ပူၤလီၤ. ဒီးအဝဲအိၣ်ဒၣ်ဝဲလၢဝ့ၢ်ဆံးဆံးဖိ, ဝ့ၢ်ဘ့းလ့ဝ့ၢ်ဆံးဆံးဖိလီၤ. ဒီးလၢ ဒီပုၢ်ဝဲၢ်အကျါ အဝဲမ့ၢ်ပှၤအဆံးကတၢၢ်စ့ၢ်ကီးလီၤ. တၢ်ခွဲးတၢ်ယာ်ကအိၣ်လၢ တအိၣ်လၢကကဲထီၣ်ဘၣ်ပှၤခိၣ်ပှၤနၢ်, ကကဲထီၣ်ဘၣ်ပှၤလၢအဖျိးစိဘၣ်. ဘၣ်ဆၣ်ယွၤအတၢ်ရဲၣ်တၢ်ကျဲၤအိၣ်ဒၣ်အဂီၢ်, လၢမုၢ်နံၤခံကတၢၢ်န့ၣ် ပထံၣ်ဘၣ်လၢအဝဲကဲထီၣ်ဘၣ်စီၤပၤဖးဒိၣ်လၢပှၤအံၣ်စရ့လး. ဒ်န့ၣ်အသိးလီၤ, စီၤမိၤၡ့ဘၣ်ဆၣ်မ့ၢ်ပှၤလုၢ်ဖိဒီးအဝဲအိၣ်ဘၣ်လၢ နီၢ်ပူၤလီၤ. မ့ၢ်ဝဲဒၣ် စီၤပၤဖိမုၣ်အတၢ်လုၢ်ဖိဒီး မ့ၢ်ပှၤဒူၣ်ဒိၣ်ကီဒိၣ်လီၤ. ဘၣ်ဆၣ် ယွၤအတၢ်ရဲၣ်တၢ်ကျဲၤအိၣ်အံၤ အဝဲတကဲထီၣ်ဘၣ်စီၤပၤဖၤရိၤတဂၤဘၣ်. အဝဲကဲထီၣ်ဘၣ်ဝဲဒၣ် ပှၤလၢအဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် မ့ၢ်ဝဲတၢ်လီၤလးလီၤ. ဆိကမိၣ် ပဝဲပတၢ်ကူၣ်တၢ်ဆးသ့ၣ်တဖၣ် ပတၢ်ရဲၣ်တၢ်ကျဲၤသ့ၣ်တဖၣ် မ့ၢ်ဒိၣ်ဘၣ်ဆၣ် ကစၢ်ယွၤအတၢ်ရဲၣ်တၢ်ကျဲၤဒိၣ်န့ၢ်အဝဲန့ၣ် ပသ့ၣ်ညါပှဲၤလီၤ. လံာ်သးဝံၣ် 371 န့ၣ် ထံၣ်ဘၣ်လၢတံၤသကိးသးဘိမ့ၢ်ယ့ၣ်ၡူး, ပတံၤသကိးကစၢ်ယ့ၣ်ၡူးန့ၣ် မ့ၢ်ဝဲဒၣ်အတၢ်ရဲၣ်တၢ်ကျဲၤအိၣ်လၢပအိၣ်, ဒီးတၢ်တမံၤဂ့ၤတမံၤဂ့ၤန့ၣ် မ့ၢ်လၢပမ့ၢ်ဘါထုကဖၣ်ဒီးအဝဲသ့ၣ်ညါဝဲ, ဒီးအဝဲဟ့ၣ်ဂံၢ်ဟ့ၣ်ဘါပှၤ, ပထံၣ်ဘၣ်လၢ လံာ်သးဝံၣ်ပာ်ဖျါဝဲဒၣ် မ့ၢ်ပဘၣ်တၢ်လ့ပစီဧါ, ကိးပသးတမံၤမံၤ, သးဟးဂီၤအလီၢ်ဒိၣ်မး, တဲယွၤလၢတၢ် ပတၢ်ဝံတၢ်ယိးမ့ၢ်ဃၢန့ၣ် လံာ်သးဝံၣ်ပာ်ဖျါဝဲဒၣ် မ့ၢ်ပဝံတၢ်ယိးတၢ်ဃၢဧါ, သးလီၤဘှံးလီၤတီၤလံဧါ, ယ့ၣ်ၡူးမၢပဟဲဆူသးအိၣ် တဲအီၤလၢတၢ်ထုကဖၣ်. လံာ်သးဝံၣ်တယုၢ်အံၤပှၤအဲၣ်အီၤဧါ, ပသ့ၣ်ညါလီၤ အဝဲလံာ်သးဝံၣ်တယုၢ်လၢအတၢ်ကဲထီၣ် သရၣ်တဂၤ လၢကဒိးတ့ဒိးဖျီအသး လၢအတလးမူးကီၢ် ဘၣ်ဆၣ်တချုးလၢဖျီအသးဒီး တလးမူးကီၢ်န့ၣ် လီၤအုးသံလၢထံဘီဒီး အဝဲကဲထီၣ်မးတၢ်သူၣ်အုးသးအုးလီၤ. ဘၣ်ဆၣ်အဝဲသူၣ်အုးသးအုးန့ၣ် ကိးညၣ်ဒံးအမိၢ်ဝဲသူၣ်အုးသးအုးအါန့ၣ် ဒီးဘီလၢအမိၢ်န့ၣ် ဘၣ်တဲဒ်လဲၣ် အဝဲကဲထီၣ်ယူၤကၠိမ့ၢ်ဧါ တူၢ်တကဲလၢၤဘၣ်. ဖဲန့ၣ်အခါန့ၣ် ဒ်သိးအမိၢ်တဂၤန့ၣ် အိၣ်ဒီးတၢ်သူၣ်မုာ်သးမုာ် အဝဲကွဲးန့ၢ်ဝဲလံာ်သးဝံၣ်တယုၢ် နီၢ်နီၢ်လၢ ကမၤမုာ်က့ၤ အမိၢ် ဘၣ်ဆၣ်လီၢ်ခံန့ၣ်ဒီးကဲထီၣ်ဝဲဒၣ် မ့ၢ်လၢကစၢ်ယွၤသူဒီး ပှၤသးဝံၣ်လၢဟီၣ်ခိၣ်ဒီဘ့ၣ် တုၤလၢမုၢ်မဆါအံၤတနံၤ တံၤသကိးသးဘိမ့ၢ်ယ့ၣ်ၡူးလီၤ. တံၤသကိးတဂၤအံၤ အိၣ်ဒီးအတၢ်ရဲၣ်တၢ်ကျဲၤ လၢပဝဲကိးဂၤဒဲး အဃိသတးတနံၤညါအံၤ တလိၣ်လၢပသးဆံးဘၣ်. ထံၣ်ဘၣ်လၢခ့ခါတၢ်ဆၢကတီၢ်တၢ်အိၣ်အသး မ့ၢ်တၢ်ကီတၢ်ခဲလီၤ. ဘၣ်ဆၣ် တလိၣ်လၢပသးဆံးဘၣ်. မ့ၢ်ဝဲဒၣ်ပတံၤသကိးသးဘိအိၣ်လၢပကပၤ တကးဒံးဘၣ် အတၢ်ရဲၣ်တၢ်ကျဲၤအိၣ်လၢနဂီၢ် အိၣ်လၢယဂီၢ်စ့ၢ်ကီးန့ၣ်လီၤ. သၢမံၤတမံၤန့ၣ် ဒီးအကတၢၢ်တမံၤမ့ၢ်ဝဲဒၣ် ပကသ့ၣ်ညါပဝဲဒၣ်လၢ ကစၢ်ယွၤန့ၣ်မ့ၢ်ယွၤလၢအဟ့ၣ်ဂံၢ်ဟ့ၣ်ဘါပှၤ God will strengthen us. အဝဲကဟ့ၣ်ဂံၢ်ဟ့ၣ်ဘါပဝဲလီၤ. တနံၤ ခါဒံးဘၣ်, တၢ်အီၣ်တၢ်အီမ့ၢ်ဂ့ၤ, ကတဲလၢတၢ်အိၣ်တၢ်ဆိးမ့ၢ်ဂ့ၤ, ကီကီခဲခဲလီၤ. မ့ၢ်တၢ်န့ၣ် အဃိသတးဒီး တနီၤနီၤဒီး ပကအိၣ်ဒီးတၢ်လၢသးသူၣ်လီၤဝံၤသးလီၤဝံၤ, ဘၣ်ဆၣ်ပကသ့ၣ်နီၣ်ပဝဲဒၣ်လၢ ယွၤတဂၤအံၤမ့ၢ်ယွၤလၢအဟ့ၣ်ဂံၢ်ဟ့ၣ်ဘါပှၤ, ယွၤလၢဟ့ၣ် တၢ်လၢတၢ်အိၣ်မူဒီးပဝဲ ပတၢ်လဲၤခီဖျိသ့ၣ် ပထံၣ်ဘၣ်လၢ challenge သ့ၣ်တဖၣ် တၢ်တာ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်သပှၢ်ကတၢၢ်လီၤ. ပယီၤတဲဝဲဒၣ်လၢ စိန်ခေါ်ခြင်း လီၤ. တနီၤနီၤပကတဲလၢ စုံစမ်းနှောင့်ယှက်ခြင်း ပကတဲဒ်န့ၣ်လီၤ. တနီၤနီၤတခီ challenge သ့ၣ်တဖၣ် တၢ်တာ်သ့ၣ်တဖၣ် အိၣ်ဝဲဒၣ်ကိးမုၢ်နံၤ, တၢ်တာ်တနီၤနီၤဒ် အိၣ်ဒၣ်တၢ်အဆံးအဃိသတးဒီး ပလဲၤခီဖျိပဝဲဒၣ် မ့ၢ်သ့ညီညီလီၤ. ဘၣ်ဆၣ်ဒီး တနီၤနီၤမ့ၢ်ဝဲတၢ်တာ်လၢအဒိၣ်, ဒီးပကွၢ်ဆၢၣ်မဲာ်ဒီးတလၢတပှဲၤလၢပဂံၢ်ပဘါ, ပဂံၢ်ပဘါတလၢတပှဲၤဘၣ်. ဒီးတဘျီဘျီဒီးပကိးဆူဝဲလီၤ, တဘျီဘျီဒီး ကကဲထီၣ်တၢ်လီၤစုလီၤပလ့ၤ, ကကဲထီၣ်တၢ်ဘၣ်ဖှီၣ်ဒီးတၢ်သးဒိၣ်ကဆီၣ်တနံၤပှၤ, ဒီး ပဒုးတၢ်တကဲလၢဆၢကတီၢ်ကိးဂၤ, ဘၣ်ဆၣ်ဖဲန့ၣ်အခါ ပကသ့ၣ်နီၣ်ပဝဲဒၣ်ကိးဂၤဒဲး လၢယွၤန့ၣ်ဟ့ၣ်ဂံၢ်ဟ့ၣ်ဘါပှၤသပှၢ်ကတၢၢ်, ဒ်သးဝံၣ်နီၣ်ဂံၢ် 54 အဝဲပာ်ဖျါဝဲဒၣ် ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, နမ့ၢ်တၢ်အုၣ်ခီၣ်အလၢာ်, တၢ်အုၣ်ခီၣ်အလၢာ် stone လၢာ်, ဒီးကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, ပကိးထီၣ်နၤလၢတၢ်သးကျိၤ, နမ့ၢ်ပတၢ်သန့ၤအလီၢ်, ပလၢၢ်ပလ့ပတိာ်စ့ၢ်ကီးလီၤ. တၢ်ဒိးစၢ်ဧၢ, တၢ်ကူၣ်နၤ, ပလၢၢ်ပလ့ပတိာ်မ့ၢ်နၤ. တနံၤညါအံၤ ဒုးထါသးဝံၣ်သ့ၣ်တဖၣ်ဘၣ်ဆၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါပှၤ, ဒုးသ့ၣ်နီၣ်ထီၣ်က့ၤပှၤယွၤကလုၢ်ကထါ, ယွၤအတၢ်အၢၣ်လီၤသ့ၣ်တဖၣ်, ယွၤအတၢ်အၢၣ်လီၤ. မ့ၢ်ပဝဲဒၣ်ပှၤကညီကဒဲကဒဲဒ် ပဟ့ၣ်ဂံၢ်ဟ့ၣ်ဘါလီၤပသး တသ့အဆင်ပြေဘၣ်, တသ့အဆင်ပြေ. တဘျီဘျီဒီး ပဟ့ၣ်ဂံၢ်ဟ့ၣ်ဘါပှၤကစီဒီ ပဝဲပနီၢ်ကစၢ်ဒၣ်လဲာ် ပတၢ်ဂံၢ်စၢ်ဘါစၢ်အိၣ်, ဒီးဝဲဒၣ်က့ၤပသးလီၤ, ဝဲပကဲသရၣ်သမါဒီး ပကွၢ်တၢ်အိၣ်ဖှိၣ်, တဘျီဘျီဒီး တၢ်အိၣ်ဖှိၣ်ဖိသ့ၣ်တဖၣ်လၢပဘၣ်ဟ့ၣ်ဂံၢ်ဟ့ၣ်ဘါအီၤ လၢပဝဲပနီၢ်ကစၢ်ဒၣ်လဲာ်န့ၣ် ပဘၣ်တူၢ်တၢ်, ပဘၣ်အိၣ်ဒီးတၢ်ကီတၢ်ခဲ တဘျီဘျီအိၣ်လီၤ. ဒီး အဲၣ်ဒိးတဲဒၣ်တၢ်ဒိဖိတခါ ပျဲၢ်အိၣ်တဂၤ, တမ့ၢ်အီၤယပျဲၢ်ဘၣ်, မ့ၢ်လၢ သရၣ်စဲးဖးအပျဲၢ်, အဝဲအိၣ်လၢသ့ၣ်ညါကၠိတၢ်အိၣ်, ဒီးအဝဲအဲၣ်ဘၣ်ယၤ, အဝဲယၤဒ်သိးအသရၣ်လီၤ. ဒီးတဘျီန့ၣ် ယတဲပကလဲၤ ကွၢ်ကွၢ်ဆါလၢတၢ်ဆါဟံၣ်ဒီး နသးကဟဲပိာ်ဧါ, ဖဲန့ၣ်အခါ နီၢ်ဖီစ့မူ, အဝဲအမံၤနီၢ်ဖီစ့မူ, အဝဲတဲဒၣ်, အ့ နမံၤလဲၣ်ဒီးယကလဲၤပိာ်, ကလဲၤပိာ်, ပကလဲၤဘါထုကဖၣ်တၢ်, ပကလဲၤဃ့တၢ်, ပကလဲၤဃ့တၢ်လၢကစၢ်ယွၤဒ်သိး ပတံၤသကိးသ့ၣ်တဖၣ် အတၢ်ဆူးတၢ်ဆါကကိးညါ, ပလဲၤဆူးတၢ်ဆါ, ဒီးအဝဲလဲၤပိာ်ပထံ ပလဲၤသၢဂၤန့ၣ် ပလဲၤ, ဒီးတတီၤဒီးပဘါထုကဖၣ်တၢ်လၢပှၤဂီၢ်, ဒီးပှၤသူၣ်မံသးမံကစီဒီး ကတၢၢ်ပထံၣ်ဘၣ်လၢပှၤတဂၤန့ၣ်ဘၣ် cancer, ပှၤတဂၤန့ၣ်ဘၣ် cancer တဘျီဒီး အဝဲန့ၣ်က့ၤတၢ်ဆါဝဲဒီး ဘၣ်သရီ chemo တၢ်ဒီး ပဘါတၢ်, ပဘါတၢ်, ပဟ့ၣ်ဂံၢ်ဘါ အိၣ်ဒံးတၢ်ဝဲအိၣ်လၢယွၤစုပူၤလီၤ. တၢ်လၢ cancer န့ၣ် ကစၢ်ယွၤမၤနၢၤလီၤ. နသးကွၢ်သရၣ်မုၣ် ဖဲန့ၣ်အခါ မိၢ်စတဲနာ်က့ အဝဲ ဘၣ်ထီၣ်တၢ်ဆါဟံၣ်လၢ cancer ဒီး လၢခံအဝဲန့ၣ်ဘျါဒီး နသးကွၢ် မိၢ်စတဲဘၣ်ဆၣ် အဝဲကဲထီၣ်ဒ်သိးနၤလီၤ. တၢ်တခါအံၤန့ၣ် တၢ်ဆါ design န့ၣ် ယဲယမုၢ်ဂၤန့ၣ် တူၢ်ဘၣ်လီၤ. ယမုၢ်ဂၤတူၢ်ဘၣ်သၢလီၤ. ဒ်သိးနၤလီၤ တၢ်လီၤဆီဘၣ်. ယမုၢ်ဂၤန့ၣ် တူၢ်ဘၣ်တၢ်ဆါဝဲန့ၣ် ကအိၣ်ဒၣ် 2 လါဒီးသံလီၤ. အဝဲအါပ့ၤဝဲဒၣ်ဒ်သိးလၢပှၤဆါတဂၤန့ၣ် ဒီး ဘၣ်တဲဘၣ်ဖုၣ် ဟဲက့ၤအီၤပဟံၣ်ဒီး ပှၤဘၣ်တဲဒ်လဲၣ်, မ်ယတဲဒၣ်ဘၣ်လီၤ. ယမုၢ်ဂၤန့ၣ် တူၢ်ဘၣ်တၢ်ဆါဒ်လီၤ. ဘၣ်ဆၣ်တုၤလၢကတၢၢ်ဒီးအဝဲန့ၣ်သံလီၤ. တချုးလၢသံန့ၣ် ဘၣ်တူၢ်ဝဲနးနးဖှီၣ်ဖှီၣ်တၢ်ဆါဘၣ်. တုၤအဝဲတဲဝဲန့ၣ်ဒ်န့ၣ်ဒီး ပဟဲက့ၤဒီးတယံာ်တမီၢ်ဒီး ပှၤဆါတၢ်န့ၣ်ကဲသံၣ်သရၣ်တဲလၢကိးပှၤ 6 လါန့ၣ် ဘၣ်ဆၣ်အိၣ်ဒၣ်လံဒီး ပှၤဆါတၢ် တဘျီဘျီဒီး ပဟ့ၣ်ဂံၢ်ဘါပှၤလီၤ. ဘၣ်ဆၣ်တကဲထီၣ်ဝဲဒၣ် တၢ်ဂံၢ်တၢ်ဘါကဲထီၣ်ဝဲဒၣ် တၢ်လီၤတူာ်လီၤကာ်လၢအအိၣ်မးလီၤ. တၢ်န့ၣ်အဃိသတး ယွၤ အဝဲဟ့ၣ်ဂံၢ်ဘါပှၤလၢမ့ၢ်တၢ်လၢအပှဲၤ, လၢတၢ်န့ၣ်အဃိန့ၣ် တနံၤညါအံၤန့ၣ် ပကပာ်သူၣ်ပာ်သး လၢယွၤန့ၣ် မ့ၢ်ယွၤလၢအဟ့ၣ်ဂံၢ်ဟ့ၣ်ဘါပှၤလီၤ. ယွၤတၢ်ဟ့ၣ်ဂံၢ်ဟ့ၣ်ဘါပှၤန့ၣ် အလၢအပှဲၤလီၤ. တနံၤညါအံၤ တၢ်ကစီၣ်မ့ၢ်ဝဲဒၣ် သၢဘီလီၤ. အခီၣ်ထံးတဘီန့ၣ် ဒီနံၤညါပတၢ်လဲၤတၢ်က့ၤ ဘၣ်ကိးတၢ်နီတမံၤတဂ့ၤ ယွၤအိၣ်ဘူးဒီးပှၤလီၤ. ဒီးနမ့ၢ်ကိးဒီးအဝဲကကိးဆၢတၢ်လီၤ. နမ့ၢ်ပလၢၢ်ဒီးနကထံၣ်လီၤ. ယွၤအိၣ်ဒီးပှၤ, ယွၤအိၣ်ဒီးလၢနၤ, ယွၤအိၣ်ဒီးလၢယၤစ့ၢ်ကီးလီၤ. ဒီးခံမံၤတမံၤအံၤန့ၣ် ပကသ့ၣ်ညါဝဲဒၣ်လၢယွၤအတၢ်ရဲၣ်တၢ်ကျဲၤအိၣ်ဝဲဒၣ် God has a plan for us. ယွၤန့ၣ်အတၢ်ရဲၣ်တၢ်ကျဲၤအိၣ်လၢတနံၤညါအံၤ တမ့ၢ်လၢအဝဲဒုးအိၣ်မူပှၤကလီကလီ, တမ့ၢ်လၢတၢ်ကလီကလီအဂီၢ်, လၢနဂီၢ်စ့ၢ်ကီး လၢယဂီၢ်စ့ၢ်ကီး ယွၤအတၢ်ရဲၣ်တၢ်ကျဲၤအိၣ်, အဃိသတးန့ၣ် ပကသူၣ်ခုသးခု လၢအကတၢၢ်တမံၤ ပကသ့ၣ်ညါလၢ ယွၤကဟ့ၣ်ဂံၢ်ဟ့ၣ်ဘါပှၤ, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်တၤသ့ၣ်တဖၣ်, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဘၣ်ဆၣ် ယွၤန့ၣ် အဝဲကဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. တနံၤညါအံၤ ပစံးဘျုးဘၣ် ပှၤကိးဂၤဒဲးလၢ ဘူၣ်ထီၣ်ဘါထီၣ်ဒီးစီၤဒၤနၤသရၣ် ဒီးတၢ်အိၣ်ဖှိၣ်လၢအဟ့ၣ်ယၤတၢ်ခွဲးယာ်လၢ ပတဟ့ၣ်ခီဟ့ၣ်နီၤဘၣ်တၢ်, တၢ်န့ၣ်ဝဲဒၣ် စံးဘျုးဘၣ်သုလီၤ. ပှၤလၢအဒိကနၣ်တၢ်ကိးဂၤဒဲး တၢ်ဘျုးလီၤ. တနံၤညါအံၤ ကမ့ၢ်ဝဲနံၤလၢအဂ့ၤ, နၤလၢအဂ့ၤ, နံၤသီလၢအဂ့ၤလၢယွၤအိၣ်ဒီးပှၤ, ယွၤဟ့ၣ်ဂံၢ်ဟ့ၣ်ဘါပှၤ, တၢ်ဘၣ် ယွၤအတၢ်ရဲၣ်တၢ်ကျဲၤအိၣ်လၢပှၤကိးဂၤဒဲးအဂီၢ်လီၤ. တၢ်ဘျုးလီၤ. ကစၢ်ယွၤဘျုးဖှိၣ်လီၤ. ပဝဲပဘါယွၤလၢ Zoom မ့ၢ်န့ၣ်ဒ်ဂ့ၤတခါ, ယထံၣ်ပဒီပုၢ်ဝဲၢ်မုၣ်လၢမဲာ်ညါမၤသကိးတၢ်ဒီးပှၤလၢသးစၢ်သနၢၣ် ယထံၣ်ဒီပုၢ်ဝဲၢ်မုၣ် နိနိခုလီၤအဲၣ်ဒၣ်, ဝံသးစူၤကတိၤစံးဘျုးန့ၢ်ပှၤ ပတံၤသရၣ်ဒိၣ်စိ အဝဲအိၣ်လၢ Syracuse လၢ New York ဒီးကွၢ်လၢယထံၣ်ဖျါလီၤမး တၢ်ယကွၢ်တဖျါခဲလၢာ် အဃိသတး အဝဲကတိၤစံးဘျုးက့ၤန့ၢ်ပှၤ ပတံၤသရၣ်ဒိၣ် လၢတၢ်ကတိၤစံးဘျုးတထံၣ်ခံထံၣ် ဝံၤဒီးပကလဲၤလၢတၢ်ထုကဖၣ်န့ၣ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤကိးဂၤဒဲး. ယဲယၤန့ၣ် ပှၤကိးယၤလၢအိၣ်လၢကီၢ်ပယီၤကါဒိၣ်နိနိ ဘၣ်ဆၣ်သနာ်က့ဒီး အဲၣ်ဒိးလၢကီၢ်အမဲရကၤန့ၣ် မံၤကဲထီၣ်လၢခုလီၤအဲၣ်ဒၣ်, ဒီးတဂီၤညါအံၤ ပဘါသကိးယွၤဒီးပသရၣ်, ပထံၣ်ဘၣ်လၢအဝဲဒၣ် ပတဲလၢပမ့ၢ်တဲလၢကီၢ်ပယီၤ, ကီၢ်ပယီၤဒုးမ့ၢ်သါနီၤ, အဃိပသရၣ်န့ၣ်မ့ၢ်ဝဲဒၣ်လၢပှၤမံၤဟူသၣ်ဖျါလၢတၢ်ကွဲးလံာ်ကွဲးလဲၢ်န့ၣ်ဂ့ၤ လၢတၢ်စံးတၢ်စံးတၢ်ကတိၤ, ဒီးပပာ်လုၢ်ပာ်ပှ့ၤအီၤဒိၣ်မးလၢပှၤကညီအကျါ, ပပာ်ကဖၢလၢပသးဒီးတဟါညါအံၤ လၢယဂီၢ်ဒုးတဟါညါအံၤမး, မ့မ့ၢ်လၢကီၢ်ပယီၤဒုးတဂီၤညါအံၤ တနီၤနီၤအဂီၢ်ဒုးလၢတနံၤညါအံၤ မ့ၢ်ဝဲဒၣ်တၢ်သူၣ်ခုသးခု ဒီးပစံးဘျုးဘၣ်က့ၤလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါမ့ၢ်တၢ်လၢအလၢအပှဲၤလီၤ. အဝဲတၢ်ကတိၤသ့ၣ်တဖၣ် မ့ၢ်တၢ်ကတိၤယိယိဖိဒ်သိးမုၢ်ဆ့ၣ်မုၢ်ဂီၤဘၣ်ဆၣ်သနာ်က့ဒီး လၢဝဲပှဲၤဝဲဂၢၢ်ဝဲကျၢၤဝဲလၢမုၢ်မဆါတနံၤပတၢ်အိၣ်မူအပူၤအဃိ ပစံးဘျုးဘၣ်က့ၤ ပသရၣ်ဖးဒိၣ်ဒိၣ်မး, ဒီးကစၢ်ယွၤကဆိၣ်ဂ့ၤအီၤ ကစၢ်ယွၤအမဲာ်ကလဲၤဃုာ်တၢ်ဒီးအီၤလၢတၢ်ဖံးတၢ်မၤတၢ်လဲၤတၢ်က့ၤ တၢ်အိၣ်တၢ်ဆိးခဲလၢာ်ခဲဆ့, ဒီးပှၤလၢအဘၣ်နုာ်လီၤဘါသကိးယွၤခဲလၢာ်ခဲဆ့ ယွၤအတၢ်ဆိၣ်ဂ့ၤကလီၤဘၣ်ပဝဲ တမံၤဃီမ့ၢ်တၢ်ဆၢဂ့ၤဆၢဝါစံးဘျုးစံးဖှိၣ်က့ၤန့ၣ်လီၤ. တၢ်ဘျုးယွၤဆိၣ်ဂ့ၤကိးဂၤဒဲး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ဒီပုၢ်ဝဲၢ်မုၣ်နိနိ ဒီးပသးခုဒိၣ်မးလၢတဂီၤညါအံၤ ပမ့ၢ်အိၣ်နာ်က့ ပှၤမ့ၢ်တအါပသ့ၣ်နာ်က့ ပှၤစှၤဂၤဖိအံၤ ပဝဲသ့ၣ်တဖၣ်ပသးခုဒိၣ်မးလၢ ပဘူၣ်ဘၣ်ဘါဘၣ်ကစၢ်ယွၤ, ဒီးဒိကတၢၢ်လံာ်စီဆှံလၢသရၣ် ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် လၢကစၢ်ယွၤအိၣ်ဒီးပှၤ, ကစၢ်ယွၤမ့ၢ်ကစၢ်လၢမၤလၢထီၣ်ပှဲၤထီၣ်ပတၢ်မုၢ်လၢ်, ဒီးကစၢ်ယွၤမ့ၢ်ကစၢ်ယွၤတဂၤလၢထီဘိ အဝဲဒၣ် ဟံးစုကွၢ်မဲာ်ပဝဲသ့ၣ်တဖၣ်ဒီး ထုးစုနဲၣ်ကျဲပှၤအဃိ ပဆၢဂ့ၤဘၣ်သရၣ်, ဒီးအတၢ်အိၣ်ဖှိၣ်ဖိ, ဒီးပှၤလၢအမၤသကိးတၢ်ဒီးအီၤ အဒိၣ်ကတၢၢ်လၢတၢ်ကွဲးလံာ်ကွဲးလဲၢ်သ့ၣ်တဖၣ် ခဲလၢာ်ခဲဆ့ပဆၢဂ့ၤဘၣ်အီၤ, ဒီးကစၢ်ယွၤကစူးကါဒံးအီၤ, ဒီးကစၢ်ယွၤကသူဒံးအီၤဒိၣ်ဒိၣ်မုၢ်မုၢ် လၢအဝဲဒၣ်အတၢ်ဟ့ၣ်ခီဟ့ၣ်နီၤ တၢ်ကွဲးတၢ်လဲၢ်သ့ၣ်တဖၣ်အဃိန့ၣ် ပှၤအါဂၤ ကဒိးန့ၢ်ဘၣ်ဒံးကစၢ်ယွၤအတၢ်အဲၣ် ဒီးတၢ်ဆီတလဲဒီးဒိးန့ၢ်ဒံးသးသမူအါအါဂီၢ်ဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါအီၤန့ၣ်လီၤ. ပဝဲသ့ၣ်တဖၣ်အခဲအံၤပကလဲၤဒၣ်လၢတၢ်ထုကဖၣ်ဆၢကတီၢ်န့ၣ်လီၤ. ဒီးတဂီၤညါအံၤပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢအိၣ်လၢယအိၣ်လံတပၤ တဂီၤညါအံၤလၢ Dawn Prayer ဆၢကတီၢ် ပကဘါထုကဖၣ်ခဲကဒ်သရၣ်သရၣ်မုၣ်တဂၤတဂၤခဲပာ်ဖျါထီၣ်တၢ်ထုကဖၣ် လၢအဝဲသ့ၣ် ascension ဒၣ်ဝဲန့ၣ်လီၤ. ဒီးသးအိၣ်ဘိးဘၣ်သ့ၣ်ညါစ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် ပှၤလၢအနုာ်ကွၢ်ဝဲဒၣ်လၢ Zoom meeting အဆင်တပြေသ့ၣ်တဖၣ်န့ၣ် လၢ live broadcast stream လၢမ့ၢ်ဒၣ် YouTube သ့ၣ်တဖၣ်စ့ၢ်ကီး ပထံၣ်ထီၣ်ဝဲဒၣ် live direct န့ၣ်လီၤ. အဃိသတးန့ၣ် ပှၤလၢအဆင်ပြေလၢ YouTube သ့ၣ်တဖၣ် ပကွၢ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးမ့ၢ်ပဃုဘၣ်တဘၣ်ဒ်တဲတဘၣ် link ဒ်န့ၣ်မ့ၢ်ဒၣ်ဆီထံသီ Christ Church မ့ၢ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်ပနုာ်ဘါသကိးယွၤဖဲန့ၣ် live တနံၤညါအံၤဒ်မ့ၢ်တၢ်ဒုၣ်တၢ်အီၣ် တၢ်ထုကဖၣ်တမုာ်ထူၣ်ဒ်တမ့ၢ်ဘၣ် စးလၢဂီၤခီ 5 နၣ်ရံၣ် ဒီးတုၤလၢ 12 နၣ်ရံၣ် တၢ်ရဲၣ်တၢ်ကျဲၤခဲလၢာ်ပကထံၣ်ထီၣ်န့ၣ်လီၤ. ခဲကနွံနၣ်ရံၣ်တခီ ဘၣ်ဃးဒီးတၢ်ဟ့ၣ်ခီဟ့ၣ်နီၤ သရၣ်မုၣ်ဖီလာ်စ့ဝဲဒၣ်ကတီခိၣ်ရိၣ်မဲ Doctor ဖီလာ်စ့ကတီခိၣ်ရိၣ်မဲ နၣ်ရံၣ် 10 တခီ ပသရၣ်ရှ့သးကတီခိၣ်ရိၣ်မဲ ဟ့ၣ်ခီဟ့ၣ်နီၤစ့ၢ်ကီးပှၤ ဒီးဒိၣ်ကတၢၢ်ပစံးဘျုးဘၣ်သရၣ်ဒိၣ် သရၣ်စီၤရွှ့ၣ်ယံၤလၢအဝဲဒၣ် ဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတဂီၤညါဒီး မုာ်ဘၣ်ပှၤဒီးပသးခုဒိၣ်မး ဒ်ပပုၢ်ဒ့မုၣ် နိနိခုလၢ်ဒါတဲလီၤ မ့ၢ်မင်းသား မင်းသားစဲဃဲန့ၣ်လီၤ. အဃိသတးပစံးဘျုးအီၤ လၢအဝဲဒၣ်တၢ်ဟ့ၣ်ခီဟ့ၣ်နီၤလၢတဂီၤညါအံၤလၢပကလဲၤသကိးတၢ် ဒီးမင်းသားအကစၢ်ယွၤ ဒီးကစၢ်ယွၤလၢအလဲၤတၢ်ဒီးပဝဲသ့ၣ်တဖၣ် ခဲလၢာ်လၢအိၣ်ဒီးပှၤန့ၣ်လီၤ. ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢအခဲအံၤ ပဝဲသ့ၣ်တဖၣ်ပသံသရၣ်စ့န့ၣ် အဝဲဒၣ်ခဲအံၤဒ်ဘၣ်သးဒၣ်ဒီး oxygen ဒီးမၤကပလဲၤအိၣ်သကိးဒ်အဝဲဒၣ် oxygen ဒ်လီၤ ဒီး pressure ချ့အဃိသတးန့ၣ် ပကသ့ၣ်နီၣ်ဘါထုကဖၣ်လၢအဝဲအဂီၢ်, ဒ်န့ၣ်အသိးပကသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်လၢပဒီပုၢ်ဝဲၢ်အဲၣ်ကလုာ် လၢမ့ၢ်ပတ့အဲၣ်ထံကီၢ်ပၤ အဖိခွါ အတ့အဲၣ်ထံကီၢ်ပၤအက့အိၣ်တဆူၣ်ဘၣ် ဘၣ်သး oxygen စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ဘါထုကဖၣ်လၢအဖိခွါ ဒီးဒူၣ်ဖိထၢဖိသ့ၣ်တဖၣ် နၢ်ဟူဘၣ်လၢအဝဲဒၣ်ဘၣ်ဒိဘၣ်ထံးလၢသ့ၣ် ဒီးတကးဒံးဘၣ် ပသ့ၣ်နီၣ်ဆၢဂ့ၤဆၢဝါဒီးဒူၣ်ဖိထၢဖိသ့ၣ်တဖၣ်အဂီၢ် လၢကစၢ်ယွၤကဟ့ၣ်အီၤသးတၢ်ဂံၢ်တၢ်ဘါလီၤလီၤဆီဆီစ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် ဒ်ပဝဲအါဂၤအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အဂ့ၢ်ခိၣ်သ့ၣ်လၢမ့ၢ်ဒၣ်ထံကီၢ်ခိၣ်နၢ်သ့ၣ်တဖၣ်အဂီၢ်, ဒီးအဒိၣ်ကတၢၢ် ပှၤလၢဘၣ်ပတၢ်ဖီၣ်ဃာ်စၢဃာ်အဂီၢ်, ဒီးအဒိၣ်ကတၢၢ် တနံၤညါအံၤ ပဝဲ ပှၤထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးသုးဒုးသံၣ်ဘၣ်ဃ့ၢ်မှံဟးဖျိးသ့ၣ်တဖၣ် ပသ့ၣ်နီၣ်ဘါထုကဖၣ်အဂီၢ်, ဒ်န့ၣ်အသိးမၤကပတံသရၣ်စိပာ်ဖျါဒီးတၢ်ထုကဖၣ်လၢမ့ၢ်သရၣ်မုၣ်မုၢ်တြီၤ, အါတက့ၢ်ပသ့ၣ်ညါလၢအဖိမုၣ်သရၣ်မုၣ်ထူမုၣ် အဝဲဒၣ်အမိၢ် အဝဲဒၣ်စ့ၢ်ကီးဘၣ်တြီဝဲဒၣ် chemo ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်တြီဝဲဒၣ် တၢ်ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါညါပညါ Esther လၢမ့ၢ်ဒၣ်အဲၣ်စၢ်ဝါအမိၢ်မ့ၢ်ဂ့ၤ, ဒီးပသရၣ်ဒိၣ်ထံမူအဖိမုၣ်မ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢပတံသရၣ်မ့ၢ်ဆွ့ၣ်မ့ၢ်ဂ့ၤ, ဒီးပှၤလၢညါကဘျၣ်ဖဲအိၣ်လၢပသိးပကျါစ့ၢ်ကီးလီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အဝဲဒၣ်ပသိးတၢ်ဆူးတၢ်ဆါမ့ၢ်ဂ့ၤ, ဒီးဒီပုၢ်ဝဲၢ်သးမုာ်ဒီးဒူၣ်ဖိထၢဖိသ့ၣ်တဖၣ်အဂီၢ် ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ဘါထုကဖၣ်လီၤလီၤဆီဆီ တနံၤညါအံၤ ဒီပုၢ်ဝဲၢ်သ့ၣ်တဖၣ် လၢကဘၣ်ဟ့ၣ်ခီဟ့ၣ်နီၤတၢ်မ့ၢ်ပှဲၤလၢကိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်, တနံၤညါအံၤကစၢ်ယွၤစိကမီၤကမၤတၢ် ဒီးပကလဲၤသကိးတၢ်လၢတၢ်သးတဖျၢၣ်ဃီ, ဘါထုကဖၣ်စ့ၢ်ကီးပှၤလၢကလံၤဒိအီၤသ့ၣ်တဖၣ်လီၤ. ပမၤနီၣ်ဒ့ၣ် အဝဲဒၣ်ကတိၤတၢ်အထးခိၣ်ဝံၣ်တခီ ပကသ့ၣ်နီၣ်ဘါထုကဖၣ်လၢအဂီၢ်, ဒီးလီၤဆီဒၣ်တၢ် ပှၤဘၣ်ကွၢ်ဘၣ်ဃးဒီးတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ် တဂီၤညါအံၤ ပကလဲၤဝဲဒၣ်လၢ အန့ၣ် တၢ်သးဝံၣ်တယုၢ် လၢ 169 လၢ တၢ်အၢတၢ်သီတၢ်ဂ့ၤတၢ်ဝါ အိၣ်ပာ်ယဂီၢ်ဆံးအါ တချုးယထံၣ်ဘၣ်အမဲာ် လၢအဂ့ၢ်ဒ်ယ့ၣ်ၡူးခရံာ် ပကသးဝံၣ်ဒၣ်တၢ်သးဝံၣ်တယုၢ်န့ၣ် တဆၢမ့ၢ်ဝံၤဒီး ပဃ့ကညးလၢ တဂီၤညါအံၤန့ၣ် ပတံၤသ့ၣ်ခိၣ်ဘံၣ်ထူ အဝဲဒၣ်ကဘါထုကဖၣ်ကျၢၢ်တံၢ် လီၤဆီဒၣ်တၢ် လၢတၢ်ဂ့ၢ်သ့ၣ်တဖၣ်အံၤအဂီၢ်န့ၣ်လီၤ. ဒီးပကလဲၤဒ်တၢ်ရဲၣ်တၢ်ကျဲၤအၢၣ်ဝဲဒၣ်အသိးန့ၣ်လီၤ. တဂီၤညါအံၤ ပထံၣ်ဘၣ် တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ဟဲဘူၣ်သကိးဘါသကိးတၢ်ဒီးပှၤ အဝဲစ့ၢ်ကီးအိၣ်ဒီးတၢ်ဆူးတၢ်ဆါလၢမ့ၢ်အသဲစံၣ်ဖိစ့ၢ်ကီးန့ၣ်လီၤ. အဝဲဒၣ်ဘၣ်ဆၣ်တဂီၤညါအံၤဟဲဘါယွၤတံၢ် သ့ၣ်နီၣ် အဝဲဒၣ်ကဘါထုကဖၣ်လၢ တဂီၤညါအံၤတၢ်ထုကဖၣ်အကလုာ်ကလုာ်သ့ၣ်တဖၣ်အဂီၢ်, ဒီးတချုးလၢပလဲၤလၢတၢ်ထုကဖၣ်န့ၣ် ပကသးဝံၣ်တၢ်သးဝံၣ်လၢ 169 လၢမ့ၢ်ဒၣ်အဆၢဒိၣ်အဆၢလွံၢ်, အခီပညီန့ၣ် အပိုဒ်လွံၢ်, တၢ်အၢတၢ်သီတၢ်ဂ့ၤတၢ်ဝါအိၣ်ပာ်ယဂီၢ်ဆံးအါ, တချုးယထံၣ်အမဲာ်လၢထး, တသ့ၣ်ညါယဲဒၣ်ဘၣ်. အဂ့ၢ်ဒ်ယ့ၣ်ၡူးခရံာ်နာ်က့ ပကသးဝံၣ်ဝံၤဒီး ပကလဲၤလၢတဂၤဘၣ်တဂၤတၢ်ထုကဖၣ် တၢ်အးလီၤသးလၢကစၢ်ယွၤမဲာ်ညါ, ဝံၤဒီး ပဝဲသ့ၣ်တဖၣ် ပတံၤသ့ၣ်ခိၣ်ဘံၣ်ထူ အဝဲဒၣ်ကဟဲဒီးကျၢၢ်တံၢ်န့ၢ် တၢ်ထုကဖၣ် ဝံၤဒီး ပကလဲၤလၢတၢ်ဆိၣ်ဂ့ၤပျၢ် ဒီးတၢ်ရဲၣ်တၢ်ကျဲၤခံပတီၢ်တပတီၢ်သရၣ်ဟ့ၣ်သါ အဝဲဒၣ်ကတီခိၣ်ရိၣ်မဲဟံးန့ၢ်က့ၤဝဲဒၣ်န့ၣ်လီၤ. တၢ်အၢတၢ်သီတၢ်ဂ့ၤတၢ်ဝါ အိၣ်ပၢ်ယဂီၢ်ဆံးအါ တချုးယထံၣ်အမ့ၢ်လၢထါ တသ့ၣ်ညါယဲဒၣ်ဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤ မတၤမတၤန့ၣ် ယသ့ၣ်ညါယဲစ့ၢ် ကပၢတၢ်အိၣ်လၢအစုပူၤ တုၤမုၢ်နံၤတနံၤန့ၣ်လီၤ. ပကလဲၤလၢတဂၤဘၣ်တဂၤ တၢ်ချံးလီၤပသးလၢကစၢ်ယွၤအမဲာ်ညါ, ဒီးတချုးလၢပလဲၤဒံးဘၣ်ဒီး ပကရူၢ်သကိးလံာ်စီဆှံ လၢမ့ၢ်ဒၣ် 2 ကွဲးနီၣ်တၢ် အခိၣ် 7 အဆၢဖိ 14 ဒီး တဂၤဘၣ်တဂၤတၢ်ထုကဖၣ်, ဒီးပတံၤသကိးဘံၣ်တူကကျၢၢ်တံၢ်က့ၤတၢ်ထုကဖၣ်န့ၣ်လီၤ. 2 ကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်န့ၣ်လီၤ. ပကလဲၤလၢတဂၤဘၣ်တဂၤ တၢ်ချံးလီၤသးလၢကစၢ်ယွၤအမဲာ်ညါ, ဝံၤဒီးပတံၤသကိးဘံၣ်တူကကျၢၢ်တံၢ်ဘါထုကဖၣ်က့ၤန့ၣ်လီၤ. ပာ်စီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကစၢ်သးဘိယွၤဘျုးဖှိၣ်လီၤ. ကစၢ်သးဘိယွၤအံးပှၤကွၢ်ပှၤပၢပှၤဆှၢပှၤလၢပတၢ်အိၣ်မူပူၤတဂၤတကိးဒံကိးဂၤဒဲး, ပအိၣ်မူပခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်, ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ, ပပူၤဖျဲးဒီးတၢ်ကီတၢ်ခဲ, ပပူၤဖျဲးဒီးတၢ်လၢပတူၢ်အီၤတန့ၢ်ခီၣ်အီၤတကဲသ့ၣ်တဖၣ်ကိးက့ၤဂီၤဒဲးအဃိ, စံးဘျုးစံးဖှိၣ်ကစၢ်သးဘိယွၤဘျုးဖှိၣ်လီၤ. ဒီးပၢ်ဧၢ, ကတီၢ်နၣ်ရံၣ်ခဲအံၤန့ၣ် လၢနတၢ်လုၢ်စီဆှံအပူၤ ပပာ်ဖှိၣ်ထီၣ်ပသး, အိၣ်ဒီးပနၢ်ဟူဘၣ်နကလုၢ်ကထါ လၢသရၣ်သိၣ်လိနဲၣ်လိဝဲဒၣ်သ့ၣ်တဖၣ်, ဒီးခဲအံၤပပာ်ဖှိၣ်ထီၣ်ပသး ပဃ့ထုကဖၣ်တၢ်လၢပၢ်ကစၢ်ယွၤအအိၣ်, လၢပၢ်ကစၢ်ယွၤကဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်ကိးဒံကိးဂၤဒဲးလၢပတၢ်အိၣ်မူအပူၤ, ပအိၣ်ဆူၣ်အိၣ်ချ့ ပကမၤန့ၢ်အီၣ်ကဲ, ဒီးတၢ်လၢပလိၣ်ဘၣ်အီၤသ့ၣ်တဖၣ် ကစၢ်သးဘိယွၤကမၤလၢမၤပှဲၤန့ၢ်ပှၤ, ဒီးကစၢ်သးဘိယွၤကမၤစၢၤပှၤလၢပကမ့ၢ်ဖိသ့ၣ်တဖၣ် လၢသ့ၣ်ညါမၤလၤမၤကပီၤနၤလၢပတၢ်အိၣ်မူပူၤတဘိယူၢ်ဃီကသ့ ကိးဒံကိးဂၤဒဲးကသ့န့ၣ် ဃ့လၢကစၢ်သးဘိယွၤ အံးလီၤပှၤကွၢ်လီၤပှၤဒီးဆိၣ်ဂ့ၤပှၤ, မၤစၢၤပဝဲဒၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. မုၢ်ဂီၤနၣ်ရံၣ်အံၤ ပနၢ်ဟူဘၣ်လၢ တၢ်ပာ်ဖျါထီၣ်ပှၤဆူးပှၤဆါသ့ၣ်တဖၣ် အိၣ်ဝဲဒၣ်အါဒံအါဂၤန့ၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ပှၤတနီၤန့ၣ်ဘၣ်န့ၢ်ကလံၤသီၣ်ဂီၤတၢ်ဆူးတၢ်ဆါ, ပၢ်ဧၢ, ပှၤလၢအဘၣ်န့ၢ်ကလံၤသီၣ်ဂီၤတၢ်ဆူးတၢ်ဆါန့ၣ် မ့ၢ်တၢ်ကီဒိၣ်မးလၢ ဃ့ၢ်ဒီးတသ့ ဟးဒီးတသ့ ဟူးတသ့ ဂဲၤတသ့ဘၣ်နီၤ. ပၢ်ကစၢ်ယွၤဧၢ, ပဝဲပှၤဟီၣ်ခိၣ်ဖိ ပထံၣ်လီၤပသး ဘၣ်ဆၣ်သနာ်က့ ပသးကညီၤလီၤပသး, နာ်သက့ဒီးပမၤစၢၤလီၤပသးတသ့ဘၣ်. ပၢ်ကစၢ်ယွၤမ့ၢ်ကစၢ်ထဲတဂၤဧိၤလၢအသ့တၢ်လၢာ်နၢၤတၢ်ကီၢ်အဃိဒီး ပၢ်ဧၢ, ဆိၣ်ဂ့ၤဒီးမၤဘျုးမၤဘျါဘၣ် ပှၤဆူးပှၤဆါလၢအဘၣ်န့ၢ်ကလံၤသီၣ်ဂီၤသ့ၣ်တဖၣ်ကိးဒံကိးဂၤဒဲး, ပၢ်ဧၢ, မ့ၢ်တၢ်ဃ့ကညးနၤန့ၣ်လီၤ. ဒ်န့ၣ်အသိးလီၤ, ပှၤလၢအဘၣ်န့ၢ်စ့ၢ်ကီးတၢ်ဆူးတၢ်ဆါ လၢမ့ၢ် cancer တၢ်ဆူးတၢ်ဆါသ့ၣ်တဖၣ်, ပၢ်ဧၢ, မ့ၢ်စ့ၢ်ကီးတၢ်ဆူးတၢ်ဆါတခါလၢ ပမၤစၢၤလီၤပသးတသ့ဘၣ်, ပသးကညီၤလီၤပသးလီၤ. ပၢ်ဧၢ, နမ့ၢ်ကစၢ်သ့တၢ်လၢာ်လီၤ. အိၣ်ဃိဒီးတၢ်ဆိၣ်ဂ့ၤကျဲ ဒ်သိးဒီးပှၤလၢအဘၣ်န့ၢ်တၢ်ဆူးတၢ်ဆါသ့ၣ်တဖၣ် ကသံၣ်ဖီၣ်ကသီဖီၣ်လၢဒိးန့ၢ်ဝဲဒၣ်သ့ၣ်တဖၣ်န့ၣ်, ပၢ်ဧၢ, ကမ့ၢ်တၢ်ဆိၣ်ဂ့ၤဟဲလၢနၤ, ဒီးကမၤဘျုးမၤဘျါက့ၤတၢ်ဆါ လၢမ့ၢ် cancer တၢ်ဆူးတၢ်ဆါတဖၣ် ပှၤလၢအဘၣ်န့ၢ်သ့ၣ်တဖၣ်ကိးဒံကိးဂၤဒဲး, ကစၢ်သးဘိယွၤကဆိၣ်ဂ့ၤ ဒီးမၤဘျါဘၣ်က့ၤန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ, ပှၤဆူးပှၤဆါ အိၣ်ဒံးဝဲဒၣ်အဂုၤအဂၤအါဂၤအါမံၤအါမျိုးစ့ၢ်ကီးလီၤ. တနီၤန့ၣ်ဒီး ကဖုတၢ်ဆါ ပှံာ်တၢ်ဆါအိၣ်, စုကမဲာ်ဆါ ခီၣ်ကမဲာ်ဆါ အတၢ်ဆါအိၣ်, ယီၢ်ဒ့ဆါ တၢ်ဆါအိၣ်, တၢ်ဆါအိၣ်ကလုာ်ကလုာ်မျိုးမျိုးလီၤ. ပၢ်ဧၢ, ဆိၣ်ဂ့ၤဆိၣ်ဝါ ဒီးမၤဘျုးမၤဘျါက့ၤပှၤလၢအဘၣ်န့ၢ်တၢ်ဆူးတၢ်ဆါဒ်အံၤသ့ၣ်တဖၣ်အသိးကိးဒံကိးဂၤဒဲးန့ၣ်, ပၢ်ဧၢ, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤအအိၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. တ့ၢ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပသရၣ်စ့န့ၣ်အနီၢ်ကစၢ်ဒၣ်ဝဲ, နၢ်ဟူဘၣ်ပသရၣ်နီၢ်ကစၢ်ဒၣ်တဲဝဲလၢ ကသါလၢ oxygen လီၤ. သးက့ဒီး အ pressure လီၤ အမ့ၢ်တၢ်မနုၤလီၤဒီး တသ့ၣ်ညါဘၣ်, ကစၢ်သးဘိယွၤသ့ၣ်ညါလီၤ. ပၢ်ဧၢ, ပဝဲပမၤတသ့ဘၣ်, ပဒိးအါလၢကစၢ်သးဘိယွၤ, ကစၢ်သးဘိယွၤကအံးက့ၤကွၢ်က့ၤ ဒီးကတဲာ်ကတီၤက့ၤတၢ်ဂ့ၤလၢပသရၣ်စ့န့ၣ်အဂီၢ်, မၤဘျုးမၤဘျါဘၣ်က့ၤအီၤ, ပဃ့နၤ, ပဃ့တကွံာ်ကညးနၤန့ၣ်လီၤ. ဒ်န့ၣ်အသိးလီၤ, ဟဲထံကီၢ်ပၢ်စ့ၢ်ကီး ပနၢ်ဟူလၢကသါလၢ oxygen လီၤ. ဆိၣ်ဂ့ၤက့ၤအီၤ, မၤဘျုးမၤဘျါက့ၤအီၤ, ဒီးကဘျုးက့ၤဘျါက့ၤဝဲဂ့ၤဂ့ၤဘၣ်ဘၣ် ခီဖျိလၢနတၢ်ဆိၣ်ဂ့ၤအဃိကသ့န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ, အဖိခွါတဂၤ, ပနၢ်ဟူဘၣ်စ့ၢ်ကီးလၢဘၣ်ဒိဘၣ်ထံးလၢသ့ၣ်လၢဝးန့ၣ်လီၤ. ပၢ်ကစၢ်ဧၢ, ပတၢ်လုၢ်အီၣ်ပနီၢ်ခိ ပသးသမူ လၢမ့ၢ်တၢ်မၤအီၣ်သ့ၣ်မၤအီၣ်ဝးန့ၣ်ဒီး မ့ၢ်စ့ၢ်ကီးတၢ်ကီတၢ်ခဲတခါ, တၢ်တလံၤတလဲၢ်မ့ၢ်အိၣ်ထီၣ်ဒီး ကဲထီၣ်တၢ်ဘၣ်ဒိဘၣ်ထံးလၢပဘၣ်တူၢ်အီၤလီၤ. ဆိၣ်ဂ့ၤက့ၤအီၤ, မၤစၢၤက့ၤအီၤ, မၤဘျုးမၤဘျါက့ၤတၢ်ဘၣ်ဒိဘၣ်ထံး ဒီးကဘျုးက့ၤဘျါက့ၤဝဲကသ့န့ၣ် ဃ့လၢကစၢ်သးဘိယွၤ အံးလီၤကွၢ်လီၤ ဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်လၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်အအိၣ်လီၤ. သ့ၣ်နီၣ်ဆၢဂ့ၤဆၢဝါဘၣ် ပှၤလၢလုၢ်အီၣ်နၢ်ခိသးသမူလၢတၢ်ဖံးအီၣ်မၤအီၣ်တၢ်လၢသံၣ်လၢဝး, လၢမၤအီၣ်တၢ်လၢဆၣ်ဖိကီၢ်ဖိသ့ၣ်တဖၣ်ကိးဒံကိးလီၤ. အံးလီၤကွၢ်လီၤ, ဆိၣ်ဂ့ၤဆိၣ်ဝါဒုးဘၣ်ဘျုးဘၣ်ဖှိၣ်, ဒုးပူၤဒုးဖျဲးဒီးတၢ်တလံၤတလဲၢ်ကိးက့ၤဂီၤဒဲး ဃ့လၢကစၢ်သးဘိယွၤ သးကညီၤမၤစၢၤဆိၣ်ဂ့ၤဘၣ်န့ၣ်တက့ၢ် ပၢ်ဧၢ. ဆိၣ်ဂ့ၤက့ၤစ့ၢ်ကီး ဆၣ်ဖိကီၢ်ဖိလၢပှၤမၢအီၣ်သၢအီၣ် လၢအမ့ၢ်ကသံၣ်ကဆီသ့ၣ်တဖၣ်လီၤ. ပၢ်ကစၢ်ယွၤဧၢ, မုၢ်မဆါတနံၤဒီး ဘၣ်ဃးလၢတၢ်ဖံးတၢ်မၤ သံပှ့ၤဝးပှၤန့ၣ် ဆံးဝဲစှၤဝဲအဃိဒီး ဆၣ်ဖိကီၢ်ဖိလၢအမ့ၢ်ကသံၣ်ကဆီသ့ၣ်တဖၣ် တနီၤန့ၣ်ဒီးပၢ်ဧၢ, ပနၢ်ဟူဘၣ်လၢသိလီၤပှီၢ်လီၤလီၤ. ဃ့လၢကစၢ်သးဘိယွၤကအံးလီၤကွၢ်လီၤ ပၢၤဃာ်က့ၤ ဆၣ်ဖိကီၢ်ဖိသ့ၣ်တဖၣ်လၢသိလီၤပှီၢ်လီၤသ့ၣ်တဖၣ်န့ၣ် ကအိၣ်ဒီးတၢ်လိၣ်နၢ်လိၤ, အိၣ်ဒီးတၢ်နဲၣ်တၢ်ဘှါ, သုတမ့ၢ်ဆၣ်ဖိကီၢ်ဖိလၢ ပာ်ဒူပာ်ဟဲသးတဂ့ၤ, ဒ်သိးဒီးအဝဲဒၣ်သ့ၣ်တဖၣ်ကပူၤဖျဲးဒီးဃဲၤ ကနၣ်ဘီခူၣ်ဆူ ကသ့အဂီၢ်န့ၣ် ကအိၣ်ဝဲဒီးတၢ်နုာ်လိၤနၢ်လိၤလၢတၢ်အဲၣ်ပှၤကညီလၢအအံးအီၣ်ကွၢ်ကသ့န့ၣ်, ပၢ်ယွၤဧၢ, ပသ့ၣ်နီၣ်လီၤ ဃ့လၢကစၢ်သးဘိယွၤဆိၣ်ဂ့ၤဆိၣ်ဝါဘၣ်ဆၣ်ဖိကီၢ်ဖိ လၢသိလီၤပှီၢ်လီၤသ့ၣ်တဖၣ်န့ၣ် ဃ့လၢကစၢ်သးဘိယွၤအံးက့ၤကွၢ်က့ၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါဘၣ် န့ၢ်ရူအကဆီတဒုအသိလီၤ, ဒီးဃ့ၢ်ဖျဲးကွံာ်အိၣ်ဖးယံာ်လံ. ခဲအံၤတၢ်ဖီၣ်က့ၤအီၤတန့ၢ်ဒံးဘၣ်. ဃ့လၢကစၢ်သးဘိယွၤအီၣ်ဟိဒီးက့ၤတၢ်ဆိၣ်ဂ့ၤ, ဒ်သိးဒီးပှၤကမၤန့ၢ်က့ၤအီၤ ကသ့အဂီၢ်န့ၣ် ဃ့လၢကစၢ်သးဘိယွၤအံးက့ၤကွၢ်က့ၤဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤအအိၣ်လီၤ. ဆိၣ်ဂ့ၤက့ၤပဝဲဒၣ်ဖိလံၤ တၢ်လုၢ်အီၣ်နီၢ်ခိသးသမူလၢတၢ်ဖံးတၢ်မၤ, ပှၤတနီၤဒုဒီးမၤအီၣ်တၢ်လၢတၢ်ပှ့ၤတၢ်ဆါ, တၢ်ကူးကူမၤကၤ, တနီၤဒုဒီးမၤအီၣ်တၢ်လၢတၢ်သူၣ်တၢ်ဖျး, တနီၤမၤအီၣ်တၢ်လၢစံာ်လၢပှဲၤနီၤ. ပဝဲဒၣ်ဖိလံၤတဂၤဒီးကိးဒံကိးဂၤဒဲး အိၣ်ဒီးတၢ်လုၢ်အီၣ်နီၢ်ခိသးသမူတဂၤတမံၤတဂၤတမံၤလီၤ. ပၢ်ယွၤဧၢ, ဃ့လၢနဂ့ၢ်လီၤကွၢ်လီၤဒီးဆိၣ်ဂ့ၤဆိၣ်ဝါ ဒုးဘၣ်ဘျုးဘၣ်ဖှိၣ် တၢ်ဖံးအီၣ်မၤအီၣ်တဂၤဒီးကိးဒံကိးဂၤဒဲး, တဂၤလၢတနၢၤဒၣ်ဝဲ ပကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤကသ့န့ၣ်, ဃ့လၢကစၢ်သးဘိယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. ဆၢဂ့ၤဆၢဝါဘၣ်စ့ၢ်ကီး ပဒိၣ်ပှၤလၢအဟံးန့ၢ်တၢ်စိတၢ်ကမီၤလၢမုၢ်မဆါတနံၤသ့ၣ်တဖၣ်န့ၣ်တက့ၢ်. ကမ့ၢ်စဲဃဲပဒိၣ်ပှၤလၢအိၣ်ဒီးတၢ်တီတၢ်မုၢ်လၢ် လၢကဒုးအိၣ်ထီၣ်ဝဲတၢ်မုာ်တၢ်ခုၣ်လၢထံဖိကီၢ်ဖိသ့ၣ်တဖၣ်န့ၣ် အိၣ်မုာ်ခုၣ်ဘၣ်အဂီၢ်ကသ့န့ၣ်, ဃ့လၢကစၢ်သးဘိယွၤဆိၣ်ဂ့ၤဘၣ် ပခိၣ်ပနၢ်လၢဟံးန့ၢ်တၢ်စိတၢ်ကမီၤလၢမုၢ်မဆါတနံၤတဖၣ်န့ၣ်တက့ၢ်. ပၢ်ကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢနၤလီၤ. ခီဖျိလၢပဒိၣ်ပှၤလၢဟံးန့ၢ်တၢ်စိတၢ်ကမီၤအသီတဖုအံၤအဃိဒီး, ခိၣ်နၢ်လၢအလီၢ်လံၤသ့ၣ်တဖၣ်န့ၣ် ပသ့ၣ်ညါလၢတနီၤဒုးအိၣ်လၢ တၢ်ဖီၣ်ဃာ်စၢဃာ်အလီၢ်လီၤ. ဃ့လၢကစၢ်သးဘိယွၤကအံးလီၤကွၢ်လီၤ အီၣ်ဟိဒီးဘၣ်တၢ်ဆိၣ်ဂ့ၤကျဲ ဒ်သိးဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးက့ၤဝဲ, ဒီးပှၤလၢပှၤဘၣ်ဖှီၣ်ဘၣ်စၢသ့ၣ်တဖၣ်န့ၣ် ကထူၣ်ဖျဲးထီၣ်က့ၤလၢတၢ်စၢဃာ်အလီၢ်ကသ့, ဃ့လၢကစၢ်သးဘိယွၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. ဆိၣ်ဂ့ၤက့ၤပမိၢ်တၢ်အိၣ်ဖှိၣ်တဖုန့ၣ်တက့ၢ်. ပၢ်ကစၢ်ယွၤဧၢ, ပမိၢ်တၢ်အိၣ်ဖှိၣ်အိၣ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢအဆှၢပတၢ်အိၣ်ဖှိၣ်, အံးက့ၤကွၢ်က့ၤပတၢ်အိၣ်ဖှိၣ် အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤတၢ်ဘူၣ်တၢ်ဘါ, ကျဲးစၢးဝဲလၢအဆၢကတီၢ်ဒီးအဆၢကတီၢ် တလီၤဖျဲးလီၤဟိနီတဘျီဘၣ်အသိးဒီး ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ, ဟ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်ဘူၣ်ထီၣ်ဘါထီၣ်နၤတဘျီလီၢ်လၤ တၢ်ထုကဖၣ်သ့ၣ်တဖၣ် နကဒုးလၢထီၣ်ပှဲၤထီၣ်န့ၢ်အီၤ နကလုၢ်ကထါ တၢ်စံၣ်တဲၤတဲလီၤသ့ၣ်တဖၣ် ပၢ်ယွၤဧၢ, ကကဲထီၣ်န့ၢ်ပှၤဒိကနၣ်တၢ်ဖိသ့ၣ်တဖၣ် သူၣ်တၢ်အီၣ်သးတၢ်အီၣ်လၢပှဲၤလၢသူၣ်လၢသးကသ့န့ၣ်, ဆိၣ်ဂ့ၤပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဆိၣ်ဂ့ၤ ပသရၣ်လၢဘၣ်ထွဲဒီးအီၤသ့ၣ်တဖၣ်ကိးဒံကိးဂၤဒဲး လၢတၢ်မၤသကိးအပူၤ လၢတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်အဂီၢ်န့ၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒံကိးဂၤဒဲး, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ လၢကမၤနတၢ်သးခုကစီၣ် အတၢ်ဖံးတၢ်မၤ ကပှဲၤဒီးတၢ်သူၣ်ခုသးခုကသ့န့ၣ် က့လၢကစၢ်သးဘိယွၤအံးလီၤကွံာ်လီၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်လီၤ. ဆိၣ်ဂ့ၤက့ၤပဝဲဖိလံၤလၢပတီၢ်လီၤလၢနခီၣ်ထံးမဲာ်ညါကိးဒံကိးဂၤဒဲး, ဒုးလၢထီၣ်ပှဲၤတၢ်န့ၢ်ဘၣ်ပတၢ်လိၣ်တဂၤဒီးကိးဒံကိးဂၤဒဲး, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤလီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်လီၤ. တၢ်လၢအလိၣ်ဒီးပှၤ, တၢ်လၢအလိၣ်ဒီးပဝဲဒၣ်ဖိလံၤသ့ၣ်တဖၣ် အိၣ်ဝဲဒၣ်လီၤ. ကစၢ်သးဘိယွၤဧၢ, ပဃ့ထီၣ်ကိးထီၣ်သု တလၢာ်ခဲလၢာ်ခဲဆ့ဘၣ်. ဘၣ်ဆၣ်သနာ်က့ ပၢ်ကစၢ်ယွၤထံၣ်ဝဲ, ပၢ်ကစၢ်ယွၤသ့ၣ်ညါဝဲ နဖိနလံၤသ့ၣ်တဖၣ် တၢ်လိၣ်သ့ၣ်တဖၣ်ကိးဒံကိးဂၤဒဲးန့ၣ်လီၤ. ဃ့လၢပၢ်ကစၢ်ယွၤ သးကညီၤ ဆိၣ်ဂ့ၤဆိၣ်ဝါဒုးလၢထီၣ်ပှဲၤထီၣ်န့ၢ်ဘၣ်ဖိလံၤသ့ၣ်တဖၣ်ကိးဒံကိးဂၤဒဲးအတၢ်လိၣ်သ့ၣ်တဖၣ်န့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤလီၤ. ပၢ်ယွၤဧၢ, ပဃ့တၢ်လၢနၤလီၤ. တမ့ၢ်လၢပမံဒီးပတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်, ပပှဲၤထဲတၢ်ဂံၢ်စၢ်လီၤ. ပၢ်ဧၢ, ကွၢ်ကပၤပတၢ်ဂံၢ်စၢ်ဘၣ်ဆၣ် ခဲလၢာ်ခဲဆ့ ဒီးတူၢ်လိာ်ဒုးလၢထီၣ်ပှဲၤထီၣ်န့ၢ်ပတၢ်ဃ့သ့ၣ်တဖၣ်, ခီဖျိလၢနဖိခွါပကစၢ်ယ့ၣ်ၡူးခရံာ်အမံၤပဃ့နၤလီၤ. ပၢ်မူစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်သးတက့ၢ်. အိၣ်လၢတနံၤဂီၢ်တနံၤဂီၢ်န့ၣ် ဟံၣ်လၢလီၤပှၤလၢမုၢ်ဆါတနံၤတက့ၢ်. ပျၢ်လီၤပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်တသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတစိၤဃၣ်မီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စံးဘျုးပသးခုချ့ထီၣ်မဲာ် လၢနပတီၢ်မၤစၢၤဟဲဝဲ လၢတၢ်အိၣ်ဆိးအလီၢ်လၢပျၢၤ နမ့ၢ်ထံၣ်လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်မၤဘျါက့ၤတၢ်, အတၢ်လဲၤတၢ်ဒီးပှၤ, အတၢ်ဟ့ၣ်ဂံၢ်ဟ့ၣ်ဘါပှၤ, အတၢ်မုၢ်လၢ်, ဒီးကစၢ်တၢ်ဃူတၢ်ဖိးလၢဟဲစိာ်န့ၢ်ပှၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်, လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢဟံၣ်ဖိဃီဖိလၢအဘၣ်ထွဲဒီးအဝဲသ့ၣ်တဖၣ်ခဲလၢာ်ခဲဆ့အလိၤ, လီၤဆီဒၣ်တၢ်ပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ်, ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတၢ်ကီတၢ်ခဲသ့ၣ်တဖၣ်ခဲလၢာ်အလိၤအဒိၣ်ကတၢၢ်, ကစၢ်ယွၤအတၢ်ဆိၣ်ဂ့ၤတၢ်ကူၣ်သ့ကလီၤဘၣ်လၢပတံၤသရၣ်ဒိၣ်စီဆှံလၢတဂီၤညါဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးပှၤလၢအမၤသကိးတၢ်လၢအလီၢ်ကျဲသနၢၣ်ဒၣ်ကိးဂၤဒဲးအလိၤ, ဒီးတနံၤညါအံၤပတၢ်ဒုၣ်တၢ်အီၣ်တၢ်ထုကဖၣ်ဒီးသရၣ်သရၣ်မုၣ်သ့ၣ်တဖၣ်, ဒီးယွၤအပှၤမုၣ်လၢဟဲပာ်ဖှိၣ်ဒီးဘါထုကဖၣ်ကိးဒံနီၢ်ဂၤဒဲးအလိၤ, ယွၤအတၢ်ဃူတၢ်ဖိးကပၢၤပသူၣ်ပသး တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးကိးဂၤဒဲးန့ၣ်လီၤ. ပဒီပုၢ်ဝဲၢ်တနီၤ ဒ်အဝဲသ့ၣ်တၢ်လဲၤတၢ်က့ၤအိၣ်, ပဒီပုၢ်ဝဲၢ်တနီၤ ဒ်ဘၣ်ကမံ, ဒီပုၢ်ဝဲၢ်တနီၤ လၢဘၣ်လဲၤထီၣ်တၢ်ဖံးတၢ်မၤသ့ၣ်တဖၣ်ခဲလၢာ် တနံၤညါအံၤ ပဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲး, မ်ယွၤမဲာ်လဲၤတၢ်ဒီးသုကိးဂၤဒဲးန့ၣ်တက့ၢ်. ပဝဲသ့ၣ်တဖၣ်ဒုးပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အသိးန့ၣ်, ပဝဲသ့ၣ်တဖၣ်ပှၤလၢအချုး ဒီးပှၤလၢအသူၣ်စဲသးစဲ လၢတနံၤအံၤကမၤသကိးတၢ်ဒီးပဝဲသ့ၣ်တဖၣ်ခဲလၢာ်စ့ၢ်ကီးန့ၣ်, ပကွဲမုာ်ဘၣ်စ့ၢ်ကီးသုန့ၣ်လီၤ. တဂီၤညါအံၤ ပစံးဘျုးပတံၤသရၣ်ဒိၣ်စိ လၢအဝဲဒၣ်ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးတနံၤအံၤယွၤပှၤမုၣ်ကိးဂၤဒဲး, ပထံၣ်ဘၣ်ကိၣ်ကၠီ အဝဲဒၣ်လၢအပူၤကွံာ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး COVID တၢ်ဆူးတၢ်ဆါဘၣ်ဆၣ်အခဲအံၤကွၢ် အမဲာ်ဖျါရှဲ ကိၣ်ကၠီစတံ ပထံၣ်ဘၣ်တၢ်ဘျုးဒိၣ်မးလီၤ. အဝဲသ့ၣ်တဖၣ်ကဘၣ်လဲၤလၢတၢ်ဖံးတၢ်မၤ, ဒ်န့ၣ်အသိး ပဆၢဂ့ၤဘၣ်ပညါသဘျ့ ဒီးပှၤလၢအဲၣ်ဒိးပာ်ဖျါဒီးတၢ်ထုကဖၣ်သ့ၣ်တဖၣ်ဒုးပာ်ဖျါထီၣ်, ဒီးသုတၢ်လဲၤတၢ်က့ၤမ့ၢ်အိၣ်ဒုး အန့ၣ်လဲၤစ့ၢ်ကီး ပဝဲလၢပကဘၣ်ဆဲးရၢ ပကဘၣ်ဆဲးဒီးမၤ, ဒီးပကဘၣ်ဆဲး ဒီးကတိၤတၢ်ဒီးကစၢ်ယွၤလၢသုခၢၣ်စး, ဒီးပှၤအီၣ်မုၢ်သ့ၣ်တဖၣ်အခၢၣ်စး, ပဝဲသ့ၣ်တဖၣ်ဒုးပကမၤနီၣ်ဃာ် ဒီးတၢ်ရဲၣ်တၢ်ကျဲၤခံပတီၢ်တပတီၢ် လၢပသရၣ်ဟ့ၣ်သါ အဝဲဒၣ်ကဟံးထီၣ်ဖီၣ်ထီၣ်ဝဲ ကတီခိၣ်ရိၣ်မဲပှၤန့ၣ်လီၤ. အဃိသတးန့ၣ် အခဲအံၤ ပပာ်ဝဲဒၣ်တၢ်ဆၢကတီၢ်လီၤလီၤဆီဆီလၢ family, family gathering လၢမ့ၢ်ဒၣ်ဒူၣ်ဖိထၢဖိသ့ၣ်တဖၣ် ပသ့ၣ်ကပာ်ဖျါဒီးတၢ်ဂ့ၢ်တၢ်ကျိၤ မ့မ့ၢ်တၢ်ထုကဖၣ် ဒီးတၢ်လၢအဲၣ်ဒိးပာ်ဖျါဝဲမ့ၢ်အိၣ်န့ၣ် ခဲအံၤဖံးဝဲဒၣ်တၢ်ဆၢကတီၢ်လၢ family gathering လၢတနံၤညါအံၤ ပဝဲသ့ၣ်တဖၣ်ပကဆဲးလဲၤ လၢမ့ၢ်ဒၣ်တၢ်မၤသကိးတၢ်န့ၣ်လီၤ. အဃိသတးန့ၣ် ပဟ့ၣ်ဆိတၢ်ဆၢကတီၢ် လၢပှၤလၢယကွၢ်ဖျါနီၤ ဘၣ်မနုၤလဲၣ်စိၤ ယတၢ်န့ၣ် တဂၤတဂၤဒ်ကမ့ၢ်ကဒ်သိးဘၣ်. အဃိသတးန့ၣ် ယထံၣ်ပညါသးဆၢဒ်အဝဲဒၣ် ပာ်ဖျါတပာ်ဖျါဃာ်အမဲာ်ဘၣ်. ပဟ့ၣ်ဆိတၢ်ဆၢကတီၢ်မ့ၢ်အဝဲဒီးအဲၣ်ဒိးပာ်ဖျါတၢ်ထုကဖၣ်အဂ့ၢ်အိၣ်တမံၤမံၤဒံးဧါ, မ့ၢ်အိၣ်ဒီးပာ်ဖျါထီၣ်သ့, ဒီးပဝဲသ့ၣ်တဖၣ် ပကကွဲးနီၣ်ဃာ် ဒီးတနံၤအံၤလၢတၢ်ပအိၣ်ဒီနံၤလၢကစၢ်ယွၤမဲာ်ညါန့ၣ် ဒီးဘါထုကဖၣ်ချုးဒၣ်လၢပှၤကိးဂၤဒဲးအဂီၢ်, အဃိသတးန့ၣ် ပဟ့ၣ်ဆိပတၢ်ဆၢကတီၢ်လၢပညါသးဆၢမ့ၢ်အဲၣ်ဒိးတဲတၢ်တမံၤမံၤ လၢတၢ်ထုကဖၣ်အဂ့ၢ်ဒ်ဧါ, မ့ၢ်ဝံၤဒီး ပဒီပုၢ်ဝဲၢ်လၢမ့ၢ် QCOM BTD တၢ်ခါအံၤဖးတဘၣ်, အဃိသတးန့ၣ် ပဟ့ၣ်တၢ်ဆၢကတီၢ်ခဲလၢာ်တဂၤဘၣ်တဂၤန့ၣ်လီၤ. အခဲပညါသးဆၢ မ့ၢ်အဲၣ်ဒိးတဲတၢ်ဒံးဧါ, မ့ၢ်အဲၣ်ဒိးတဲပာ်ဖျါတၢ် မ့ၢ် တနံၤအံၤတီတီန့ၣ်မ့ၢ်ဝဲဒၣ် ယဝၤအဝဲအိၣ်ဖျဲၣ်စ့ၢ်ကီးအမုၢ်နံၤ ပှဲၤဒီးဝဲဒၣ်ဒိၣ်ဆံတဝီ, အဃိန့ၣ်စံးဘျုးယွၤဒီးပဝဲဟံၣ်ဖိဃီဖိ ပကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤဒီးကစၢ်ယွၤ အိၣ်ဒီးပှၤ အဝဲအိၣ်လၢအမဲရကၤမး နဝၤအမံၤဒ်လဲၣ်မး, မံၤလၢဆါလိၤ, တၢ်ဘျုးနီၤ, တၢ်ဘျုး, ယွၤဆိၣ်ဂ့ၤ ယွၤဆိၣ်ဂ့ၤ, ကဲပဒီပုၢ်ဝဲၢ် ပကဟ့ၣ်ဆိပတံၤသရၣ်ဆိမး အဝဲတၢ်မၤအါမ့ၢ်အဲၣ်ဒိးပာ်ဖျါထီၣ်တ့ၢ်တၢ်ထုကဖၣ်ဒီး အဲၣ်ဒိးတဲ အဲၣ်ဒိးသိၣ် အဲၣ်ဒိးသီပှၤအိၣ်တမံၤမံၤဒံးဧါ, အဝဲကတိၤတၢ်သ့မး, ဒီးအဃိသတးပကဟ့ၣ်ဆိတၢ်ဆၢကတီၢ်လၢပတံၤသရၣ်ဒိၣ်ဆိ, အဝဲဒၣ်မ့ၢ်အဲၣ်ဒိးတဲပှၤတခါခါလၢအဲၣ်ဒိးပာ်ထီၣ်တၢ်ထုကဖၣ်အဂ့ၢ်အိၣ်ဒံးဧါလီၤ. စံးဘျုးဘၣ်သရၣ်လၢ ဟ့ၣ်ပှၤတၢ်ဆၢကတီၢ်တဂီၤညါအံၤ, ပဘါယွၤအိၣ်ခံသၢလါဒီးထံၣ်ဘၣ်ကနၣ်က့ၤယွၤဘျုးဘၣ်ဆၣ်, တနံၤညါဒ် သရၣ်ဟ့ၣ်ပှၤတၢ်ခွဲးယာ် စံးဘျုးနၤ, တၢ်ဝဲန့ၣ် တၢ ခံန့ၣ် ဒိဒိအိၣ်လၢကီၢ်အမဲရကၤဒီးပထံၣ်ဘၣ် တၢ်လီၤဆီလီၤ. အမဲရကၤဒ်လဲၣ်တတူၢ်ဘၣ် ဘၣ်ဆၣ်ပထံၣ်ဘၣ်လၢပှၤအိၣ်လၢအမဲရကၤဒီး ပထံၣ်ဘၣ်လၢတၢ်လီၤဆီဘၣ် နမၤတနာ်ဘၣ် တၢ်တဂၤတၢ်လီၤဆီ ယဝဲဒၣ်န့ၣ် အိၣ်လၢဖးဒိၣ်ဘျီ ယဲယမ့ၢ်တၢ်အိၣ်ဖှိၣ်သရၣ်စၢၤလၢဖးဒိၣ်ဘျီဒီး ဝဲက့ၤအခိလီၤ ဝဲကစူၢ်ဒိၣ်ဘၣ် လီၤဆီဒၣ်တၢ်အဲၣ်ဒိးစံးဘျုးနၤတခါကွၢ် အဝဲန့ၣ်မး တုၤလၢပဘါယွၤလၢ တၢ်န့ၣ် Facebook မး ဘၣ်ဒီးယဲနာ်က့ ယအါကၢ်လီၤ ယဆိကမိၣ်လၢပကမၤ ဘၣ်နာ်က့ ပကမၤဘၣ်ဆၣ် ပတခဲပမၤတမံၤဘၣ်မး ပမၤတမံၤဘၣ် ပတၢ်ယအဲၣ်ဒိးစံးဘျုးဘၣ် သရၣ်မုၣ်မၤအ့နၤ မၤအ့တၢ် ယအါကၢ်လီၤ တၢ်ကမၤ ဘၣ်ဆၣ် တၢ်ဂ့ၢ်ပ ပတဘၣ်ဖုးန့ၣ်အထံၣ်ဒီးပဘၣ်စံးဘျုး ဘၣ်အိၣ်ဖှိၣ်သးဒီးစံးဘျုးဘၣ် ဒီးစံးပတြၢၤဘၣ်စ့ၢ်ကီး ဖံဖုဒီးဘါထုကဖၣ်တၢ်လၢ ဖံဖံဒီးဘၣ်အ့အဂီၢ် တၢ်ဘျုး တၢ်ဘျုးဒိၣ်မး ယသကိးတဂၤမး အဝဲမဟါကၢန့ၣ် ဆဲးကျိးယၤဖိဒီး ဖီၣ်ဘၣ်ဒီး ယတူၢ်တပှဲၤဘၣ် အဝဲအတၢ်ဆါန့ၣ် တၢ်မနုၤညါဒီး အဝဲအစ့ၢ်ကီးန့ၣ် တကိညၣ်ဘၣ်အါထီၣ်အါထီၣ်, ဒီးခဲအံၤအဝဲဒၣ်က့ၤမ့ၢ်ပှၤမၤတၢ်သးကစီၣ်ဘၣ်ဆၣ် အဝဲဒၣ်တူၢ်ဝဲတပှဲၤဒီး တဲဒၣ် ဘၣ်ဘါထုကဖၣ်တၢ်လၢယဂီၢ်ဒီး အါလီၤယၤလၢကစၢ်ယွၤ, အဝဲဒၣ်ပနီၢ်ကီၢ်ဒ်အံၤဒီး တဲအါမးဒ်န့ၣ် အဝဲဒၣ် သုဘါယွၤအဃိသတးဒီး ယတၢ်ဆါအါလီၤဘၣ်, တၢ်သးလီၤတၢ်ထုးယၤဘၣ်, ညါအမုၢ်နီၢ်ခါပတထံၣ်ဘၣ် ဖဲဘၣ်တကဘၣ်ထံၣ်ဘၣ်တဲဘၣ်, အဝဲ တၢ်န့ၣ် ပတၢ်ဘါထုကဖၣ်န့ၣ် ပတြီၤအဂီၢ်နီၤ, ဒီးတဲမ့ၢ်တပျဲန့ၣ် ခဲအံၤန့ၣ် ပှၤဆိကမိၣ်လၢပှၤဖီၣ်ယၤမး, ဒီးတၢ်ကစီၣ် ပှၤဆဲးကျိးယၤ ဖိမုၣ်ဂီၢ် ဖိမုၣ်ဂီၢ်, ဒီနံၤဒီးပှၤဆိကမိၣ်လၢပှၤဖီၣ်ယၤ ဒီးဒီးပှၤတဖီၣ်ယၤဘၣ်, ယတဘၣ်ဃးဒီးနုာ်မးဘၣ်, ဒီးပမၤညါစ့ၢ်ကီးခဲအံၤန့ၣ် မ့ၢ်တၢ်ကီတၢ်ခဲအဆၢကတီၢ်ဖးဒိၣ် မ့ၢ်ပဝဲပဂီၢ်လီၤ. ပဆၢဒံးတသ့ဘၣ်, ပညါပဆဲးကျိး ပဆဲးခံဘၣ် 35000 ဘၣ်ဆၣ်ခဲအံၤအိၣ်ဒံးဒၣ်ထဲ 10000 လီၤ. ဒ်တၢ်န့ၣ်ပသးဒ်သိး ပညါစ့ၢ်ကီးအဂီၢ်လၢ ဝံသးစူၤဘါထုကဖၣ်တၢ်လၢပဂီၢ် တၢ်ဘျုးဒိၣ်မးလီၤသရၣ်နီၤ, တၢ်ထီ ပစံးဘျုးသရၣ်ဒိၣ်မး ခဲကမၣ် ပကထံၣ်က့ၤသရၣ်လၢလီၢ်ခံ တၢ်ဘျုးဒိၣ်မး ဒီးပအါပ့ၤ ဝဲယဲယမါစိၤသရၣ်အပရံးသးလီၤ. အဃိသတးန့ၣ် တၢ်ဘျုးဒိၣ်မးန့ၣ်လီၤ. ဒီးပဒီပုၢ်ဝဲၢ်ဒံနၤ, ဒီပုၢ်ဝဲၢ်ဒံနၤ, မ့ၢ်ဒံနၤ, မ့ၢ်အဲၣ်ဒိးပာ်ဖျါတၢ်ဂ့ၢ်တၢ်ထုကဖၣ်တမံၤမံၤဒံးဧါ. မ့ၢ်သရၣ်, တၢ်ဘျုးလၢနဟ့ၣ်တၢ်ဆံးပတြၢၤလီၤ. သရၣ်ဧၢ, ယအိၣ်ခိးပသးလၢ ပှၤကလဲၤလၢ Facebook လၢဘၣ်အံၤ, ယအိၣ်ခိးတုၤလၢခိၣ်နၢ်အံၤ ဟဲထံၣ်န့ၣ်ဒီး ယဆိကမိၣ်တထံၣ်လၢၤဘၣ်ဒီး ယဟံၣ်ဖိဃီဖိယထံၣ်န့ၣ် ယဃုန့ၣ်အ Zoom ID န့ၣ် ယဟ့ၣ်လီၤက့ၤဘၣ်လၢပှၤဘါထုကဖၣ်အံၤန့ၣ် မ့ၢ်မ့ၢ် ဒီး ယလိၣ်ဘၣ်တၢ်ထုကဖၣ်လၢယဖိမုၣ်လၢအဒိၣ်ကတၢၢ်တဂၤန့ၣ်မး နီၢ်အီဒရံမူ အဝဲဒၣ် ကပှဲၤဒီးဝဲဒၣ် 4 နံၣ် ခဲမုၢ်ဆ့ၣ်န့ၣ်မး အ birthday ခဲမုၢ်ဆ့ၣ်န့ၣ် လိၣ်ဘၣ်တၢ်ထုကဖၣ်လၢအဂီၢ် မ့ၢ် နဲနအိၣ်ဆူၣ်လံဧါ. ယအိၣ်ဆူၣ်အိၣ်ချ့ဒီး ယဖးဒိၣ်လံသရၣ် ဘၣ်စံးဘျုးတၢ်ထုကဖၣ်တၢ်ဆိကမိၣ် မ့ၢ် ဒီပုၢ်ဝဲၢ်မုၢ်ဒံနၤဘံ အဝဲဒၣ်ဘၣ်တၢ်ဆါတခါလၢမံတန့ၢ်ဖးယံာ်ညါ ကစၢ်ယွၤဘျုးဖှိၣ်ခဲအံၤ ဝဲဒၣ်အိၣ်ဆူၣ်လံ. ပဒီပုၢ်ဝဲၢ်သီတဂၤန့ၣ် ပဒီပုၢ်ဝဲၢ်လွဲၢ်, ပဟ့ၣ်တၢ်ဆၢကတီၢ်လၢပဒီပုၢ်ဝဲၢ်မုၢ်လွဲၢ် iPhone နီၤ, မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အဂ့ၢ်တမံၤမံၤဒံးဧါ. ဒီပုၢ်ဝဲၢ်မုၢ်လွဲၢ်ဧါ LW, ဒ်ကီး LWALS မ့ၢ် အဲၣ်ဒိးဟ့ၣ်တၢ်ဆၢကတီၢ်လၢပဒီပုၢ်ဝဲၢ် မ့ၢ်အဝဲဒၣ် မ့ၢ် နီၢ်ဖိဧါ, မ့ၢ်မ့ၢ်နီၢ်ဖိမ့ၢ် တၢ်ဂ့ၢ်တၢ်ကျိၤလီၤဆီတအိၣ်ဘၣ်, ပစံးဘျုးကစၢ်ယွၤဒိၣ်မး သရၣ်လၢတဟါညါအံၤ ပဘါသကိးဘၣ်တၢ်မုာ်ဒိၣ်မး, အဃိသတးဒီးလၢတဟါညါအံၤန့ၣ် အဝဲယတံၤတဂၤလၢညါက သရၣ်ဃ့ဘါထုကဖၣ်တ့ၢ်လၢအဂီၢ်လံလၢ အဝဲလၢတ့ၢ်န့ၣ် အဝဲကွဲးသးဂ့ၤဂ့ၤဘၣ်ဘၣ် ဒီးခဲခဲအံၤန့ၣ် က့ၤဆါထီၣ်လီၤလၢ အဟၢဖၢန့ၣ် မ်သးဒ်သိးလၢ အစဲးယၤဖိဖဲမုၢ်ကၢ 5 နၣ်ရံၣ်လီၤသရၣ် အဝဲ အကဲဝဲမုၢ်နၤကၢန့ၣ် လဲၤတၢ်ဆါဟံၣ်ကသံၣ်သရၣ်န့ၣ် မၤတဘၣ်လၢၤဘၣ်မး, အကဲဝဲ အဝဲကွဲးထီၣ်ကွံာ်အသဒံဝံၤလံ, တၢ်ဆါက့ၤထီၣ်လၢအသီတခါန့ၣ် အဟၢဖၢန့ၣ်အိၣ်ဒ်သိးဒီး ကဲထီၣ်ဒ်သိးစုဒ့တကျိးညါအိၣ်ဖးဒိၣ်က့ ဖဲ အဝဲ အဆံၣ်ဒီခိၣ်န့ၣ် အလဲၤမုၢ်နၤကၢလၢကသံၣ်သရၣ်န့ၣ် လၢတၢ်ဆါဟံၣ်ဖးဒိၣ်န့ၣ် ပှၤဒိတၢ်မၤသ့တၢ်တဖၣ်နီတမံၤဘၣ်. အဝဲစးလၢမဟါကၢ 2 နၣ်ရံၣ်ဒီးတုၤလၢခဲန့ၣ် တအီၣ်တၢ်နီတမံၤဘၣ်, တၢ်တငီၢ်သးတၢ်နီတမံၤဘၣ်, ကိးဝဲတသ့လၢၤနီတပူၤလၢၤဘၣ်, လဲၤတၢ်ဆါဟံၣ်အီၤဒီးအဂ့ၤခဲလၢာ်လီၤ. အဃိန့ၣ်ဒီး ယတဲ မ့မ့ၢ်လၢယၤအီၤဒီးယတၢ်နာ်မး ယဲဒၣ်အီၤဒီးယနာ်မး ယလဲၤတၢ်ဆါဟံၣ် ပှၤမၤမ့ၢ်တ မ့ၢ်, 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 ဒီးနဝၤ, နဝၤအီၤ, အၤမ့ၣ်, မ့ၢ်, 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 တၢ်ဘျုး, မၤနီၢ်ဖိဝဲဒၣ်မ့ၢ်ဝဲတဝဲၢ်ဘျံး ဘၣ်ဆၣ်လၢအိၣ်လၢအမဲရကၤစ့ၢ်ကီးန့ၣ်လီၤ. ကဲ, ပဒီပုၢ်ဝဲၢ်သီတဂၤ ပညီပုၢ်ဝဲၢ်ကဘျးဖဲ, ပမၤကဘျးဖဲ အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ, မၤကဘျးဖဲ, ယလဲတဂ့ၤဟီ နတနၢ်ဟူယၤဟီ, နပ့ၢ်ဃာ်န microphone ကွၢ်. မ့ၢ်, မ့ၢ်, အီၣ်ပာ်အိၣ်ယဲၢ်နံၣ်နီၤ. မ့ၢ်, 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 တလံန့ၣ်, မ့ၢ်, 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 ပဘါထု, မ့ၢ်တလံနၢ်ဖိနီၤ, မ့ၢ်, မ့ၢ်, တၢ်ဘျုးလီၤကဘျးဖဲ, ကဲ ပဒီပုၢ်ဝဲၢ်လီၤလးထွ့, လီၤလးထွ့, တၢ်ဂ့ၢ်တမံၤမံၤလၢနအဲၣ်ဒိးပာ်ဖျါလၢတနံၤညါအံၤ, နလဲၤတၢ်မၤဆၢကတီၢ် မ့မ့ၢ်နမံဆၢကတီၢ် ပကဘါထုကဖၣ်လၢနဂီၢ်န့ၣ်လီၤ. မ့ၢ်တၢ်ဘျုး ပစံးဘျုးဒိၣ်နၤန့ၣ်လီၤ. ပဒီပုၢ်ဝဲၢ်သီတဂၤဒ်မ့ၢ်ဒၣ် ပဒီပုၢ်ဝဲၢ် မုၢ်ဂ့ၤ, ပဒီပုၢ်ဝဲၢ်မုၣ်နိနိ, အဝဲဒၣ်ကပာ်ဖျါထီၣ်တၢ်ထုကဖၣ် အဝဲဒ်ပသ့ၣ်ညါအါတက့ၢ်လၢ ပဘၣ်ထွဲသးဘၣ်ဆၣ် ပဒီပုၢ်ဝဲၢ်သ့ၣ်တဖၣ်လၢတသ့ၣ်ညါသ့ၣ်တဖၣ် တၢ်ထုကဖၣ်ဂ့ၤလၢမၤနိအဲၣ်ဒိးပာ်ဖျါဝဲ, အဝဲစ့ၢ်ကီးဘၣ်စံးဘျုးကစၢ်လဲၤအိၣ်လၢအမဲရကၤအစံသံၣ်တကပၤန့ၣ် ကစၢ်ဘျုးဖှိၣ်ဟိတၢ်ခံကိးညါလံအဃိ ဘၣ်စံးဘျုးကစၢ် အဝဲအဲၣ်ဒိးပာ်ဖျါတၢ်ထုကဖၣ်ဂ့ၤဒိၣ်ဒံးဧါ. စံးဘျုးဘၣ်က့ၤဒီး အဒိၣ်အါဒုအဆိန့ၣ် စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲးလၢအပူၤကွံာ်န့ၣ် ပအိၣ်ဃံလံာ်စီဆှံမံလီၤန့ၣ် ယဲယဆၢကတီၢ်န့ၣ် ကသံၣ်ဒီးတက့ၢ်မး, ဘၣ်ဆၣ်ယတီၣ်ထီၣ်တၢ်ထုကဖၣ် ယတတီၣ်ထီၣ်တၢ်ထုကဖၣ်ဘၣ်, ယသကိးမုၣ်တဂၤန့ၣ် အဝဲဆဲးဖိလၢသရၣ်ဒိၣ်ဒီး အဝဲလဲၤတဲန့ၢ်ယၤလၢသရၣ်ဒိၣ်ဒီး သရၣ်ဒိၣ်ကိးယၤဖိတဘျီဃီ, ကိးယၤတဖိတဘျီဒီး ပှၤတဲတစုတဆါဒ်ဒီး ယတဲအီၤဒီး ယလဲၤလီၤဒ်ကဒိကဒိမး, ဘၣ်ဆၣ်က့စးထီၣ်ဖဲန့ၣ်န့ၣ် ပထံၣ်ဘၣ်လၢသရၣ်ဒိၣ်တီၣ်ထီၣ်တၢ်ထုကဖၣ်ဒီး ဘါ စဲလၢကစၢ်ယွၤအစုတၢ်ဘၣ်သ့ၣ်သ့ၣ်တဖၣ်, ဒီးယစံးဘျုးဘၣ်က့ၤသုကိးဂၤဒဲးလၢသုတၢ်ထုကဖၣ်အဃိဒီး, ယအိၣ်ဆူၣ်အိၣ်ချ့ဒီးက့ၤ, ဒီးယပှဲၤဒီးက့ၤဒီးတၢ်ဂံၢ်တၢ်ဘါ, ယနာ်အံၤယဆိကမိၣ်သးကမ့ၢ်လၢလံာ်စဲးတၢ်ဒီးမူစဲးတၢ်, ယအီသယီထံဖိ ယဖုအီလၢသယီဖိဘၣ် တဟါမၢ်နီၤ, ဒီးအဝဲ တၢ်ထုကဖၣ်လီၤလီၤဆီဆီလၢပဂီၢ်ဒုတအိၣ်ဘၣ်, ဘၣ်ဆၣ်သနာ်က့ဒီး ယအဲၣ်ဒိးဃ့လၢသရၣ်ဒိၣ်ကသ့ၣ်နီၣ်က့ၤ အခဲအံၤပဝဲ ပအိၣ်လၢကီၢ်အမဲရကၤဖဲအံၤမး လၢကီၢ်ပယီၤဒုဒီး အဝဲသ့ၣ်လဲၤဝဲဒ်လဲၣ်တသ့ၣ်ညါဘၣ်. ပအိၣ်ဒီးပ KBC USA အိၣ်ဒီး KTSC လံာ်စီဆှံကၠိ, ဒီးအဝဲသ့ၣ်တဖၣ်န့ၣ် ထီၣ်က့ၤဝဲကၠိလၢ မဲာ်သကိးမဲာ်တသ့လၢၤဘၣ်, ဒီးအခဲအံၤန့ၣ်ဘၣ် ထီၣ်ဝဲဒၣ်ခံ တထၢခံထၢလံနီၤ, အဝဲသ့ၣ်လၢ online အပူၤလီၤ. ဒီးပှၤမၤလိသကိးတၢ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် သူၣ်ဆူၣ်သးဂဲၤလၢကမၤလိတၢ်ဒိၣ်မး, ဘၣ်ဆၣ်သနာ်က့ဒီး ဟဲတုၤဖဲအံၤမးဒီးထံၣ်ဘၣ် internet ကအိၣ်တနီၤ, ဒီးကဲထီၣ်တၢ်ကီတၢ်ခဲလၢအဂီၢ်, တူၢ်လီၤ တူၢ်ခွဲးခွါလီၤ မၤလဲၤလိာ်လီၤ, အဝဲတမ့ၢ်လၢ computer တအိၣ်ဘၣ် phone တအိၣ်ဘၣ် internet တအိၣ်ဘၣ် အိၣ်, နာ်က့မ့ၢ်ဘၣ်ဆၢကတီၢ်ဘၣ်န့ၣ် တူၢ်ခွဲးခွါလၢ ကိးကသ့ကိးကသါဖိတဒဲးဘးလီၤနီၤ, အဃိသတးန့ၣ်ဒီးတနံၤညါအံၤစ့ၢ်ကီး အဝဲသ့ၣ်တဖၣ် ထီၣ်ကၠိဝဲဒၣ်လၢ online ပူၤလါ March တသီန့ၣ် ကစးထီၣ်က့ၤလီၤနီၤ, ကီကီဒ်န့ၣ်လဲၤထီၣ်ဘၣ်ဝဲကၠိန့ၣ် 2 နွံန့ၣ်ဟဲက့ၤဘၣ်လီၤ. အခဲအံၤန့ၣ် ကဘၣ်မ့ၢ်ထီၣ်ဝဲလၢ online အဃိသတးန့ၣ်န့ၣ် ကထီၣ်ဘၣ်ဝဲဒၣ်တလါမ့ၢ်ဂ့ၤ တလါတခီ, ကိးမုၢ်ဟါဒဲးအဃိသတးန့ၣ်ဒီး သရၣ်မုၣ်သ့ၣ်တဖၣ်စ့ၢ်ကီး တနီၤနီၤသရၣ်သ့ၣ်တဖၣ် ဘၣ်န့ၣ်န့ၣ် ဘၣ်အါ ဘၣ်ဂံၢ်ဘၣ်ဘါလၢအဖိသ့ၣ်တဖၣ်, အဖိသ့ၣ်တဖၣ်မ့ၢ်တမၤစၢၤအီၤဘၣ်န့ၣ် အဝဲသ့ၣ်တဖၣ်ကဲတၢ်သူၣ်ကိၢ်သးဂီၤဘၣ်အီၤ, နကဲလၢသရၣ်ဒိၣ်တဘၣ်ဖီတၢ်ဒ် နကွဲးဒ်တစုလီၤမး, တဖီၣ်ဖိဝဲ computer တမၤဖိ internet တမၤဖိဝဲဒၣ်န့ၣ်ဒီး သရၣ်သမါသ့ၣ်တဖၣ်စ့ၢ်ကီးလၢတၢ်ဟ့ၣ်လီၤအသး ကစၢ်ယွၤကဒုးကူၣ်သ့ၣ်တဖၣ်ဘၣ်အီၤ, ကထံၣ်ဘၣ်ဝဲသမူသကိးသ့ၣ်တဖၣ်လၢအမၤစၢၤအီၤ, ဒီးတၢ်ဟ့ၣ်ကီဟ့ၣ်နီၤကလဲၤသးဘၣ်ဘျီးဘၣ်ဒါ ဒီးကၠိဖိသ့ၣ်တဖၣ်စ့ၢ်ကီး မၤလိတၢ်ကလဲၤသးလၢအဂ့ၢ်အဝီ တၢ်ထုကဖၣ်နီၤ, တၢ်ဘျုးယွၤဆိၣ်ဂ့ၤကိးဂၤဒဲး. စံးဘျုးဘၣ်ဒီပုၢ်ဝဲၢ်မုၣ်နိနိလီၤ. နဘၣ်ကွဲးသရၣ်ဆိဝဲ, ကွဲးလံာ်ကွဲးလဲၢ်သ့ အဝဲလူၤဝဲဒၣ် internet update, ဒီးသရၣ်ဆိကဘၣ်လဲၤဆဲးဃဲးလၢ Syracuse တၢ်အိၣ်ဖှိၣ် ဘၣ်မနုၤအသရၣ်, အဝဲသ့ၣ်အတၢ်အိၣ်ဖှိၣ်န့ၣ် အတၢ်ဘါယွၤကၠိန့ၣ် သံအဆဲးန့ၣ် bus န့ၣ် ဒုးကဲထီၣ်က့ၤတၢ်ဘါယွၤကၠိ, လၢအမဲရကၤန့ၣ် အါတက့ၢ်တၢ်ဘါယွၤကၠိကဲထီၣ် bus, ဘၣ်ဆၣ်အဝဲသ့ၣ်အ church န့ၣ် bus ကဲထီၣ်က့ၤဒၣ်လၢတၢ်ဘါယွၤကၠိအဃိသတး ပသးခုလၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လၢ Syracuse လၢတၢ်အိၣ်ဖှိၣ်သရၣ် ဒီးပှၤမၤသကိးတၢ်ကိးဂၤဒဲးန့ၣ်လီၤ. ဒ်န့ၣ်အသိး ပသးအိၣ်ဘၣ် ပအဲၣ်ဒိးဟ့ၣ်တၢ်ဆၢကတီၢ် လၢပဒီပုၢ်ဝဲၢ် Galaxy J7, J7 အဝဲဒၣ်အမဲာ်ဒ်တဖျါဘၣ် ဒ်လဲၣ်ဒ်လဲၣ်မ့ၢ်အဲၣ်ဒိးတဲတၢ်ဒီးပဝဲသ့ၣ်တဖၣ်အိၣ်တမံၤမံၤဧါလၢ မ့ၢ်အိၣ်ဖဲတၢ်ဆၢကတီၢ်လၢအဝဲဒၣ်န့ၣ်လီၤ. မ့မ့ၢ်တခီ အဝဲဒၣ် လဲၤတၢ်တတီၤတီၤတဘျီဘျီပှၤအိၣ်ဒ်န့ၣ်ဒီးပှၤအိၣ်လၢအယံၤဒီးဖီတၢ်တ့ၢ်တၢ်တနီၤအိၣ် မ့ၢ် စံးဘျုးဘၣ်ကစၢ်ဒိၣ်ခိၣ်လီၤသရၣ်, ယဘါထုကဖၣ်တၢ်ဘျုးဒိၣ်မးလၢစီၤစံၣ်သီ န့ၣ် ကညီခရံာ်လၢထံၣ်အီၤ, ဘၣ်ကိးမုၢ်တဂီၤညါ ယဃုတဘၣ်လၢၤဘၣ်, ဒီးတဂီၤညါ ယနုာ်လီၤကဒါက့ၤလၢ မ့ၢ် တဂီၤညါအံၤဒီး ယနုာ်လီၤကဒါက့ၤလၢ Zoom န့ၣ် ယထံၣ်ဘၣ် တၢ်နီၤ လၢပဘါန့ၢ်တၢ်အတၢ်န့ၣ် ပတထံၣ်လၢၤဘၣ်မ့ၢ်သရၣ် မ့ၢ် ပ try ကစီ မ့ၢ် ထံၣ်ခဲအံၤလီၤ. မ့ၢ် အဃိစံးဘျုးကစၢ်ယွၤလၢဟီၣ်ခိၣ်ချၢန့ၣ် ကျဲန့ၣ်ထံၣ်လီၤတကနၣ် ယဲယအိၣ်လၢဝ့ၢ်တကူၣ်လၢအင်းစိန်လီၤသရၣ် မ့ၢ် အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ. တၢ်ထုကဖၣ်န့ၣ် ပစံးဘျုးကစၢ်ယွၤ အဘျုးဖှိၣ်ခဲလၢာ်ခဲဆ့လီၤ တဘၣ်မူဘၣ်ဘၣ်သနာ်က့ဒီး ခါဆူညါ ပတၢ်အိၣ်မူဘၣ်နီၤ ပအိၣ်ဒီးယမံၤပှၤ ခံဂၤ အဝဲန့ၣ် ကလံၤဖၠးအီၤ ယမံၤပှၤဘီၣ်ကလံၤဖၠး အဝဲသ့ၣ်အိၣ်ထဲ 88, 88 ခံဂၤလီၤ. အဃိဒီးပလိၣ်ဘၣ်တၢ်ထုကဖၣ်မး ဘၣ်သနာ်က့ ပကတဲစံးဘျုးကစၢ်ယွၤလၢမၤမူပှၤဒံးဘၣ်လီၤမး. မံၤပှၤအပိာ်ခွါပိာ်မုၣ်အမံၤတဲပှၤ Raymond Price, Raymond Price မ့ၢ် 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 တၢ်ဘျုး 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 ယဆိကမိၣ်ပက့ၤမၤလၢ Facebook တန့ၢ်တဆ့ဒ်ပကဘၣ်လဲၤလၢအံၤ နာ်က့လၢ YouTube ဒ်ဃ့ၢ်ကစီဒီး YouTube ဃ့ၢ်ကစီ မ်ဝဲတဲမ့ၢ်လဲၤလၢ YouTube တူၢ်လၢပီအဃိသတး ပတမၤ နာ်က့လၢဒ်လဲၣ် ဒ်လဲၣ် မ့ၢ် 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 ဘၣ်စံးဘျုး မ့ၢ် မ့ၢ် တၢ်ဘျုးဒိၣ်မးန့ၣ်လီၤ. လၢခံတဂၤ ပအဲၣ်ဒိးဟ့ၣ်တၢ်ခွဲးတၢ်ယာ်လၢပဒီပုၢ်ဝဲၢ်မုၣ် Snow Paul ပမၤ Snow Paul ပဟ့ၣ်တၢ်ဆၢကတီၢ်လၢအီၤန့ၣ်လီၤ. မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ. သရၣ်အံၤ ဆၢန့ၢ်သးမူ မ့ၢ် မ့ၢ် တၢ်ဘျုး ဖိမုၣ်ဆၢန့ၢ်သးမူန့ၣ် အိၣ်ဒၣ်အိၣ်ဒၣ် 5 နံၣ်ဒံးလီၤ. ဘၣ်ဆၣ်ဘၣ်တြီသူၣ်အိၣ် 5 ဘျီလံ. ဒီးကသံၣ်သရၣ်ဟ့ၣ်နၤကသံၣ်အီၤန့ၣ် နအိၣ်ဒူအိၣ်ကွၢ်မၤသးလဲၣ် အလဲၤက့ၤကဲထီၣ်ဒံးဧါ. မ့ၢ် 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 ပကသ့ၣ်နီၣ်ဘါထုကဖၣ်သကိးလၢဖိမုၣ်ဆၢ မ့ၢ် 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 ပဆၢဂ့ၤဘၣ်ဖိမုၣ် ဒီးမၤစနိဖီဒီးဒူၣ်ဖိထၢဖိန့ၣ်လီၤ. ဒီးပဒီပုၢ်ဝဲၢ်အသီတဂၤန့ၣ် ပထံၣ်ဘၣ်လၢပဒီပုၢ်ဝဲၢ်မူဂ့ၤထူမး, ပဒီပုၢ်ဝဲၢ်မူဂ့ၤထူ အဝဲဒၣ်မ့ၢ်အဲၣ်ဒိးပာ်ဖျါတၢ်ဂ့ၢ်တၢ်ထုကဖၣ်အိၣ်တမံၤမံၤဒံးဧါ. ဒီပုၢ်ဝဲၢ်မူဂ့ၤထူ တဘျီဘျီပနုာ်ဝဲဒၣ်ပှၤအဖိဘျီ တဘျီမ့ၢ်ပကစၢ်ပမံၤပတသ့ၣ်ညါဒီး အဝဲပကိးမ့ၢ်ကမၣ်ဟီ, ဒီပုၢ်ဝဲၢ်မူဂ့ၤထူ အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးသရၣ်, ဒီးမၤမူဂ့ၤ တဘၣ်နီၤ, မ့ၢ်ဒိၣ်ပကလဲၤလၢပဒီပုၢ်ဝဲၢ်သးမုာ်နီၤ, ပဒီပုၢ်ဝဲၢ်သးမုာ်ဒုးပစံးဘျုးကစၢ်ဒိၣ်မး, အဝဲအိၣ်လၢမၤကပျၢ်လၢအီစထြ့လယါ, လၢမၤကပျၢ်န့ၣ်လီၤ. အဃိသတးန့ၣ် က့ၤပတၢ်ဆၢကတီၢ် အဝဲဒုးတၢ်ကီတၢ်ခဲအါမးနၤဧၢ, ပဘၣ်ဘါထုကဖၣ်သကိးလၢအဝဲဒၣ်အဂီၢ်န့ၣ်လီၤ. တၢ်ဘျုး ဒီပုၢ်ဝဲၢ်ခွါသးမုာ် အဝဲဒၣ်အဖိလွံၢ်ဂၤ, အဖိဆံးကတၢၢ်န့ၣ်အိၣ်ဒၣ် 2 နွံလီၤ, ဘၣ်ဆၣ်တၢ်ကရၢကရိ အဝဲဒၣ်ဟဲဟံးဒီးကွၢ်န့ၢ်အဝဲသ့ၣ်တဖၣ်, ဒီးထံဂၤကီၢ်ဒ်ပသ့ၣ်ညါတဲလီၤ. အဃိသတးန့ၣ် ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် ဒီးအမိၢ်ဒ်သးပှၢ်လံ ပသ့ၣ်နီၣ်ဘါထုကဖၣ်လၢအမါအဂီၢ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်လၢ ပဒီပုၢ်ဝဲၢ်ပူပူ နီၢ်ပူပူ, ပမၤပူပူ, အဝဲဒုးမၤကပာ်ဖျါထီၣ်တၢ်ဂ့ၢ်, ဒီးဆီၣ်တၢ်လၢ တၢ်ဆူးတၢ်ဆါဒီတဂၤလီၤ. ဘၣ်ဆၣ် စံးဘျုးကစၢ်ယွၤလီၤ. အဃိမၤပူအဝဲဒီးတဲတၢ်တမံၤမံၤဒံးဧါ. မ့ၢ် hello. မ့ၢ် ဘၣ်နုာ်ဝဲ quarantine လၢ Canada မ့ၢ်ဝံၤန့ၣ် သးဘၣ်က့ၤလၢကီၢ်ပယီၤလီၤ. အၤမ့ၣ် မ့ၣ် မ့ၣ်. အဃိသတးဒီး အခဲအံၤ ခဲမုၢ်ဆ့ၣ်အကဘီကထွါစ့ၢ်ကီးလၢပဘၣ်ဆၢသ့ၣ်နီၣ်လၢတၢ်ထုကဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ်ကလဲၤဘၣ်သး မ့ၢ် မ့ၢ် မ့ၢ်. ဘၣ်တဲဒီး ဂ့ၤဂ့ၤဘၣ်ဘၣ်အဃိ ဒီးပစံးဘျုးဘၣ် မဟါတနွံ သရၣ်အနီၢ်ကစၢ်ဒၣ်ဝဲနီၤ ဃ့တ့ၢ်တၢ်ထုကဖၣ်အသိးနီၤ ကစၢ်ယွၤဒိကနၣ်ဝဲအဃိ ပစံးဘျုးဘၣ် ကစၢ်ယွၤဒိၣ်မးန့ၣ်လီၤ. မ့ၢ်တၢ်ဘျုးလီၤ. မၤပူ မၤပူမ့ၢ်ဂ့ၤ, ဒီးနီၢ်ကူသ့ၣ်တဖၣ် အဝဲသ့ၣ်အိၣ်လၢစဲးခံဒီးသရၣ်မုၣ်နိတတခီဃီလီၤ, တတီၤဃီလီၤ, အဃိပဆၢဂ့ၤဆၢဝါအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပအဲၣ်ဒိးဟ့ၣ်တၢ်ဆၢကတီၢ်အသီတဂၤ လၢမ့ၢ်ဝဲဒၣ် ပမၤ Cynthia Theodore အဝဲဒၣ်မ့ၢ်အဲၣ်ဒိးပာ်ဖျါတၢ်ထုကဖၣ်မ့ၢ်အိၣ်တမံၤမံၤဒံးဧါ. မ့ၢ် တၢ်ဘျုး စံးဘျုးဘၣ်မး Cynthia လၢအဝဲဒၣ် ပာ်ဖျါထီၣ်ဝဲဒၣ် ဒီးပသးခုဒိၣ်မးလၢအဝဲဒၣ်မ့ၢ်ပှၤတဂၤလၢ ကျဲးစၢးဒီးမၤတၢ်ဒီးကဲထီၣ်ဝဲဒၣ်ခိၣ်နၢ်ဖးဒိၣ်တဂၤအဃိ ပဆၢဂ့ၤဘၣ်အီၤ, ဒီးပှၤမၤသကိးတၢ်ကိးဂၤဒဲးပထံၣ်ဘၣ် လၢတၢ်ထုကဖၣ်ဘျီပာ်ဖျါထီၣ်န့ၣ် အပှၤတကျါဘၣ် COVID န့ၣ်, ဒီးယစံးအီၤ ပှၤဒ်စါ လၢခိၣ်နၢ်ကျါအိၣ်အဃိ ပဆၢဂ့ၤဆၢဝါဘၣ်စ့ၢ်ကီးအဝဲဒၣ်န့ၣ်လီၤ. ဒီပုၢ်ဝဲၢ်သီတဂၤန့ၣ် ကမ့ၢ်ဒၣ်ပဒီပုၢ်ဝဲၢ် June, Junie, JUN ဝဲ Junie န့ၣ်, ခဲအံၤတၢ်ကကမၤအါတက့ၢ် ယဖးကလီၤဝါကျိာ်, တဘျီဘျီန့ၣ် တလိၤဃီဘၣ် အဃိသတးဝံသးစူၤအီၤ ယၤယဲယကလီၤဝါနာ်က့လီၤ, ဖျိထီၣ်လၢအတီၤတဆံဒီး ကလီၤဝါ 42 မးလီၤ အဃိသတးန့ၣ် ဝံသးစူၤကိးယၤ Junie, ဒီပုၢ်ဝဲၢ် Junie မ့ၢ် လၢတုၤလၢပျၢၤဟါမၢ်လံ ဃုက့ၤတဘၣ်လၢၤ, ဒီပုၢ်ဝဲၢ် Junie, ဒီပုၢ်ဝဲၢ် Junie မ့ၢ်ဃ့ၢ်သဒၣ်ဝဲန့ၣ်, ကဲမး Austin ထူ, ဒီးဒူၣ်ဖိထၢဖိ ဖဲတၢ်ဆၢကတီၢ် လၢမး Austin ထူ ဒီးဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. အဝဲစ့ၢ်ကီးအိၣ်လၢ Australia လၢမၤကဘၣ်ယၤစ့ၢ်ကီးန့ၣ်လီၤ. ပလိၣ်ဘၣ်တၢ်ထုကဖၣ်လၢကစၢ်ယွၤကဆှၢဒံးပှၤလၢပတၢ်အိၣ်ဖှိၣ်ခါဆူမဲာ်ညါ, ပကမ့ၢ်ဒၣ်ဝဲ အဖိလၢအဲၣ်အီၤ, ပကမ့ၢ်ပှၤလၢအဲၣ်ကစၢ်ယွၤလၢပကက့ၤပသးလဲလၢပတၢ်အိၣ်မူပူၤခါဆူမဲာ်ညါန့ၣ်လီၤ. တၢ်ထုကဖၣ်န့ၣ်မ့ၢ်ဒၣ်အရ့ဒိၣ်တဆံးတခါ, တၢ်ဘျုးကစၢ်ယွၤဆိၣ်ဂ့ၤ တၢ်ဘျုးစံးဘၣ်မး Austin ထူ, ဟါမၢ်လၢဒီပုၢ်ဝဲၢ်မူအထူအဝဲသ့ၣ်မ့ၢ်အိၣ်တွဲဒီးသးခံဂၤခံဂၤန့ၣ် က့ၤခးဟါမၢ်တထံၣ်, ကဲ ဒီပုၢ်ဝဲၢ်သီတဂၤန့ၣ် ဒီပုၢ်ဝဲၢ်ကွဲၤသူမ့ၢ်အဝဲဒၣ်အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ. ဒီပုၢ်ဝဲၢ်ကွဲၤသူမ့ၢ် မ့ၢ်တၢ်ထုကဖၣ်အဂ့ၢ်လီၤလီၤဆီဆီဒ်တအိၣ်နီတမံၤဒံးဘၣ်. စံးဘျုးသရၣ်ဒိၣ်မးဒီး ပှၤမၤသကိးတၢ်ကိးဂၤဒဲး လၢပှဲၤမုၢ်ဘှါလၢပကနုာ်လီၤကွၢ် လၢ Zoom တဘျီညါအံၤ ဘၣ်သကိးပာ်သကိးတၢ်အဃိ သးခုစံးဘျုးက့ၤသရၣ်ဒိၣ်မး. အနိၣ်လၢပျၢၤအဂီၢ် အခီတပျၢ် connection အခီတပျၢ် connection အခီတလံာ် ဒီးပကွဲးသူ တတဲတၢ်ဘျီ ဟါမၢ်တနၢ်ဟူထွဲလၢ မ့ၢ် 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 တၢ်ဘျုး တၢ်ဘျုး မ့ၢ် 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 ဒီးမုၢ်ကယံၤသုကွၢ်ဝဲဒၣ်ပဒီပုၢ်ဝဲၢ်မုၢ်လၢ phone မံၤလၢ QCOM အဝဲဝံၤလံဧါ ပာ်ဖျါတၢ်ထုကဖၣ်ဝံၤလံဧါ QCOM တၢ်မံၤတဖျါဘျီ ဖးတဘၣ် ကက BTD မး မ့ၢ်ပသ့ၣ်မ့ၢ်ဧါ ယသုကွၢ်ဘၣ်ဝံၤလံဧါ အဲၣ်ဒိးပာ်ဖျါ အမ့ၣ်အူဒ်ကပီၤ မ်လၢ ကပီၤလီၤမ့ၣ်အူလၢအကစၢ်ဟါမၢ် မ့ၢ်အဲၣ်ဒိးတဲအီၤတမံၤတမံၤဒံးဧါ phone အမံၤလၢ QCOM ပှၤဖးဒ်လဲၣ် မ့ၢ်အဓိပ္ပာယ် ခီပညီထွါဒ်လဲၣ် PTD တအိၣ်ဘၣ်နီၤ မ့ၢ်တအိၣ် ပကလဲၤသီတဂၤ လၢမ့ၢ်ဒၣ် ဘျုးဒိၣ် ပမၤမး ပမၤမး နီၢ်ဘျုးဒိၣ်ဖီ အဝဲဒၣ်မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ ဟီမ့ၢ် မ့ၢ် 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 ဆၢဂ့ၤဘၣ်ပဒီပုၢ်ဝဲၢ်မုၣ် ဒီးတၢ်သးခုကစီၣ်တၢ်ဖံးတၢ်မၤ လၢမ့ၢ်ဒၣ်တၢ်အံးထွဲကွၢ်ထွဲ ဒီးတၢ်ဘၣ်ထွဲဒီးတဝီ အဝဲသ့ၣ်တၢ်ဖံးတၢ်မၤဒ် ဘၣ်လဲၤတၢ်က့ၤတၢ်ထီဘိအဃိ ပသ့ၣ်နီၣ်ဘါထုကဖၣ်လၢအဂီၢ် ကဲစ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ် တၢ်ဘျုးဒိၣ်မးလီၤ. ပဒီပုၢ်ဝဲၢ်လီၢ်ခံတဂၤန့ၣ် ပဒီပုၢ်ဝဲၢ် baby စ့မး baby စ့ မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ. မ့ၢ်မ့ၢ် မ့ၢ်နဖိတဂၤန့ၣ် အမံၤဒ်လဲၣ် လၢအနၢ်ထံထီၣ်န့ၣ်, မ့ၢ်စးဒုးစ့နီၤ, တၢ်ဘျုး လၢခံတဂၤန့ၣ် ပဒီပုၢ်ဝဲၢ် ပတၢ် iPad တဂၤန့ၣ်မတၤလဲၣ်, ပှၤနာ်က့ ပတသ့ၣ်ညါကီးဘၣ် iPad န့ၣ်, ပဒီပုၢ်ဝဲၢ်မုၣ် iPad ပဒီပုၢ်ဝဲၢ်ကွၢ် iPad ပတသ့ၣ်ညါကီးဘၣ်, မ့ၢ်အဲၣ်ဒိးတဲတၢ်ဂ့ၢ်အိၣ်တမံၤမံၤဒံးဧါ. အိၣ်ဒံးဧါ. ပဒီပုၢ်ဝဲၢ် iPad မ့ၢ်တအိၣ်ဘၣ်ဒီး ပဒီပုၢ်ဝဲၢ်စီၤကီၢ်ဒိၣ်စိ မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အိၣ်တမံၤမံၤဒံးဧါ. ပဒီပုၢ်ဝဲၢ်ကီၢ်ဒိၣ်စိ အဝဲသ့ၣ်ဘှ့ၣ်နၤ မံဘၣ်သးလံ မ့တမ့ၢ်ဘၣ်ဟး ကဲပဒီပုၢ်ဝဲၢ်မုၣ်ကူၣ်ကူၣ် ကိးကကိး ဒူၣ်ဖိထၢဖိ မ့ၢ် တၢ်ဘျုး ပစံးဘျုးဘၣ် ပမၤအကု အဝဲဒၣ်ဒ်မ့ၢ်ပှၤလၢကတိၤတၢ် တီဖိသးဖှံတဂၤလီၤ. ဒီးမၤပဆၢဂ့ၤဘၣ်အီၤဒိၣ်မးန့ၣ်လီၤ. ဒီးလၢခံတဂၤန့ၣ် ပဒီပုၢ်ဝဲၢ် လၢအမ့ၢ်ဝဲဒၣ် အဘျီအိၣ်လီၤထဲ phone မံၤလီၤဒၣ် ကဲပကမၤစၢၤလၢပှၤလၢအမံၤလၢ ပဒီပုၢ်ဝဲၢ်မနီၢ်လူ, ပဒီပုၢ်ဝဲၢ်မနီၢ်လူ မ့ၢ်အဲၣ်ဒိးပာ်ဖျါဒၣ်တၢ်ဂ့ၢ်တၢ်ကျိၤတၢ်ထုကဖၣ်မ့ၢ်တမံၤမံၤဒံးဧါ. ဒီပုၢ်ဝဲၢ်နီၢ်လူ အကွဲးဒိၣ်စ့, ကဲကွဲးဒိၣ်စ့တဲတဘီ. ကီၢ်ဒိၣ်စ့, ကီၢ်ဒိၣ်စ့, မ့ၢ်ကီၢ်ဒိၣ်စ့အဲၣ်ဒိးတဲ, အတၢ်ဒိအီၤဒီးအတၢ်မဲအပူၤအိၣ်ကသံၣ်ဖီၣ်န့ၣ် တဲတလါအဂီၢ်ဘၣ်ဆၣ်အိၣ်ဒုးတလါတပှဲၤလီၤဒံးအဂီၢ်, ပသးပလူတၢ်ထုကဖၣ်လၢသရၣ်ကသ့ဒီးအဂီၢ်လၢတၢ်ထုကဖၣ်, တၢ်န့ၣ် လံာ်ကါ ဘၣ်သရၣ်တတဲဝဲလၢတဂၤလဲၤဆဲးကါန့ၣ် တဲလၢလံာ်ကါဘၣ်ဆၣ်ဒိပှၤကသံၣ်ဖီၣ်မးနီၤ, ဒိပှၤကသံၣ်ဖီၣ်အဃိသတးန့ၣ် မ့ၢ်မ့ၢ်မ့ၢ်, တနီၤဘါထုကဖၣ်လၢကွဲးဒိၣ်စ့အဂီၢ်န့ၣ်, မ့ၢ်မ့ၢ်မ့ၢ်, တၢ်ဘျုးဒိၣ်မးန့ၣ်လီၤ. မ့ၢ်မ့ၢ်, လၢခံတဂၤန့ၣ် ပဒီပုၢ်ဝဲၢ်မုၣ်ကနီၢ်လူ, နီၢ်လူ, ဒီပုၢ်ဝဲၢ်နီၢ်လူ, မ့ၢ်အဲၣ်ဒိးပာ်ဖျါတၢ်ထုကဖၣ်တမံၤမံၤဒံးဧါ. ဒီပုၢ်ဝဲၢ်နီၢ်လူဘှ့ၣ်, ဒီပုၢ်ဝဲၢ်နီၢ်လူမ့ၢ်အိၣ်ဘှ့ၣ်ဘၣ်ဖုးန့ၣ်, ပဒီပုၢ်ဝဲၢ်လၢအမ့ၢ်ဒၣ် မ့ၢ် မ့ၢ် သမိုင်း မ့ၢ်စံးဘျုးကစၢ်ယွၤ, မ့ၢ် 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 ဘၣ်စံးဘျုးကစၢ်ယွၤ မ့ၢ် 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 တၢ်ဘျုးဒိၣ်မးန့ၣ်လီၤ. ပသးခုဒိၣ်မး ဝ့ၢ်တကူၣ်ဒုးခ့ ပလဲၤတသ့ဘၣ်, ဘၣ်ဆၣ်ပစံးဘျုးကစၢ်လၢပဘါသကိးဘၣ်တၢ်ဒီး ဒီပုၢ်ဝဲၢ်လၢ ဝ့ၢ်တကူၣ်သ့ၣ်တဖၣ်အဃိန့ၣ်လီၤ. ဒီးလၢခံတဂၤန့ၣ် ပဒီပုၢ်ဝဲၢ်လီၤအဲၣ်ထူ, ဒီပုၢ်ဝဲၢ်လီၤအဲၣ်ထူ, ပအဲၣ်ဒိးဟ့ၣ်တၢ်ခွဲးလၢနၤန့ၣ်လီၤ. တၢ်ဂ့ၢ်ဖိလၢနအဲၣ်ဒိးပာ်ဖျါထီၣ်မ့ၢ်အိၣ်, ဒီးတနံၤညါအံၤပဝဲသ့ၣ်တဖၣ် ပဘၣ်စုတၢ်ပတၢ်အိၣ်ဒီနံၤလီၤန့ၣ် လၢကစၢ်ယွၤအမဲာ်ညါ, ယဆိ တဘျီလွံၢ်ဂၤယဲၢ်ဂၤ, တဘျီလွံၢ်ဂၤယဲၢ်ဂၤ ပဘါတဒွဲတဒွဲတဒွဲဒ်လဲၣ်လီၤ. အဲၣ်ဒိးပာ်ဖျါအိၣ်ဒံး ဒီပုၢ်ဝဲၢ်လီၤအဲၣ်ထူ ဒီပုၢ်ဝဲၢ်လီၤအဲၣ်ထူဘှ့ၣ်, တၢ်တခါန့ၣ်ပကဖးဒ်လဲၣ် HTW, EH, ဟဲ, ခါန့ၣ်တဂၢၢ်တကျၢၤ န့ၣ်လံ, မုၢ်ကယတၢ်တုၤလၢမတၤလဲၣ်, ဒီပုၢ်ဝဲၢ်လီၤအဲၣ်ထူ, န့ၣ်လံ ဒီပုၢ်ဝဲၢ်လီၤအဲၣ်ထူ, အဲၣ်ဒိးပာ်ဖျါတၢ်ထုကဖၣ်, ဝံၤဧါ, အိၣ်ဒံးဧါ, ဒီပုၢ်ဝဲၢ်လီၤအဲၣ်ထူ မ့ၢ်တပာ်ဖျါန့ၣ်, မ့ၢ် မ့ၢ် မ့ၢ်, မ့ၢ် မ့ၢ် တၢ်ဘျုး တၢ်ဘျုး. လၢခံတဂၤန့ၣ် ပဒီပုၢ်ဝဲၢ် တကးအိၣ်လီၤထဲ phone မံၤလီၤနီၤ ယဖးစးဘၣ်ကလိာ်အလိၤ, ပဒီပုၢ်ဝဲၢ် အန့ၣ် ထွံၣ်အဲၣ်ဒ့ဧါ ဒ်လဲၣ်ပကဖး HTW, HTW, EH, DA ဝဲ ပကဖးဒ်လဲၣ်, ထွံၣ် ဖဲ အန့ၣ်ယဖးတဘၣ် အဲၣ်ဒ့ဒ်ယဖးဘၣ် တၢ်မနုၤလဲၣ်, HTEW အဲၣ်ဒိးဟ့ၣ် တၢ်ခွဲးတၢ်ယာ်လၢပဒီပုၢ်ဝဲၢ်, ဒီပုၢ်ဝဲၢ် အဲၣ်ဒ့ အဲၣ်ဒ့ အဲၣ်ဒ့ဒ်လီၤတံၢ် န့ၣ်အိၣ်တခါခါဒံးဧါ, အဲၣ်ဒိးပာ်ဖျါတၢ်ထုကဖၣ် မ့ၢ်ယကိးတဘၣ်အဃိသတးကမ့ၢ်န့ၣ် ကဲ Oppo A7 1K အီၤ, မ့ၢ်ဧါ, စဲဃဲး, sorry sorry, ပဒီပုၢ်ဝဲၢ် ထွံၣ်အဲၣ်ဒ့, ထွံၣ်အဲၣ်ဒ့ အဲၣ်ဒိးပာ်ဖျါတၢ်ထုကဖၣ်အဂ့ၢ်တမံၤမံၤဒံးဧါ. ဒ်တၢ်ယဖးမ့ၢ်ကမၣ်ဟီမ့ၢ်, ကဲပကဟ့ၣ်ဆိသီတဂၤ ပဒီပုၢ်ဝဲၢ် Oppo A7 1K အီၤ, တသီ, ဒီးပဒီပုၢ်ဝဲၢ် လၢပဒီပုၢ်ဝဲၢ် Pine's iPhone တၢ်တသီတသဲ ကဲမ့ၢ်တဲပဒီပုၢ်ဝဲၢ် ကမှံခုၣ်အီၤ, ဒီပုၢ်ဝဲၢ်ကမှံခုၣ်, အဒၣ်ဟဲနုာ်ခံလီၤ မ့ၢ်အဲၣ်ဒိးပာ်ဖျါတၢ်ဂ့ၢ်အိၣ်တမံၤဒံး ပဒီပုၢ်ဝဲၢ်ကမှံခုၣ် အတၢ်သရၣ်မတၤဟဲတၢ်စးသီ ဟုတ်ပြီ, နတၢ်ကဲထီၣ်သီတမံၤဒီး ဘၣ်ပာ်ဖးကွၢ်, ဟုတ်ပြီ. ပဆၢဂ့ၤဘၣ် ပသရၣ်မုၣ်တၢ်ဟဲစးသးသီ လၢအဝဲဒၣ် ပာ်ဖျါတၢ်ထုကဖၣ်က့ၤလီၤဆီလၢအဖိဒိၣ်, အဖိဒိၣ်အမံၤဒ်လီၤ. ပ connection လီၤဟါ. နဖိဒိၣ်မုၣ်အမံၤဒ်လဲၣ် မးတၢ်ဟဲစးသရၣ်မုၣ်တၢ်ဟဲစးသးသီ. ကဲ, ဒီပုၢ်ဝဲၢ်မုၣ်တၢ်ဟဲစးသးသီမ့ၢ်တနၢ်ဟူဝဲ အဖိဒိၣ်မုၣ်အမံၤ မ့ၢ်ကယဖီၣ်တချုးအဃိသတး အဲၣ်ဒိးဖီ, မ့ၢ်ကယဖီၣ်တချုးအဃိသတး, တၢ်ဘျုး. ကဲ, ပှၤလၢယတသံကွၢ်ဘၣ် အိၣ်လီၤထဲ telephone တကျါ မ့ၢ်အဲၣ်ဒိးပာ်ဖျါတၢ်ထုကဖၣ်အိၣ်ဧါ, ယထံၣ်အဘျီယကိးတဘၣ်လၢ Oppo တနီၤ Galaxy တနီၤ, အိၣ်ဝဲဒၣ် Galaxy J7 အိၣ်, အိၣ်ဝဲဒၣ် Pie iPhone အိၣ်, အိၣ်ဝဲဒၣ် Oppo အိၣ်, iPad အိၣ်, လၢအဝဲသ့ၣ်တဖၣ် မ့ၢ်တၢ်ဆၢကတီၢ်လၢမ့ၢ်အဲၣ်ဒိးပာ်ဖျါတၢ်ထုကဖၣ်အဂ့ၢ်တမံၤမံၤဒံးဧါ. မ့ၢ်ဝံၤဒီး ပကနၢ်ဟူဘၣ်တၢ်သးဝံၣ်တယုၢ်လၢသရၣ်ဟ့ၣ်သါဝံၤဒီး သရၣ်ဟ့ၣ်သါကဟံးန့ၢ်က့ၤ တၢ်အ့ၣ်လီၤကျဲၤလီၤလၢအဝဲဒၣ်ကဘၣ်တီခိၣ်ရိၣ်မဲဒၣ်လၢတၢ်ထုကဖၣ်မ့ၢ်ဂ့ၤ, တၢ်လၢအဲၣ်ဒိးပာ်ဖျါ, ဒီး 7 နၣ်ရံၣ်တခီန့ၣ် ပအိၣ်ဒီးတၢ်မၤလိ လၢသရၣ်မုၣ် Doctor အဝဲဒၣ်က Doctor ဖီလာ်စ့ အဝဲဒၣ်ကဟဲ ဒီးဟ့ၣ်ခီဟ့ၣ်နီၤပှၤ ကစၢ်ကလုၢ်ကထါ အဝဲဒၣ်မ့ၢ်ပှၤလၢအသိၣ်လိတၢ်လၢ MIT ကၠိ, မ့ၢ်စ့ၢ်ကီးသရၣ်မုၣ်တဂၤ လၢကတိၤတၢ်သ့ဒိၣ်မး ဒီးသိၣ်လိတၢ်ပကနၣ်မုာ်ဒိၣ်မး အဃိသတးန့ၣ် အဝဲဒၣ် 7 နၣ်ရံၣ်တခီ ကဟဲဟ့ၣ်ခီဟ့ၣ်နီၤ ဘၣ်ဃးဒီးတၢ်ဒုၣ်တၢ်အီၣ်တၢ်ထုကဖၣ်တဘျီအံၤ လၢကစၢ်ကလုၢ်ကထါစ့ၢ်ကီးန့ၣ်လီၤ. ပကွဲမုာ်ပှၤကိးဂၤဒဲး လၢမၤချုး ကနုာ်လီၤသကိးတၢ်ဒုၣ်တၢ်အီၣ်တၢ်ထုကဖၣ်ဒီးပှၤ ဒီပုၢ်ဝဲၢ်သ့ၣ်တဖၣ်လၢဘၣ်လဲၤတၢ်မၤမ့ၢ်ဂ့ၤ, လၢမုၢ်နၤယီၢ်သ့ၣ်တဖၣ်မ့ၢ်ဂ့ၤဒီး ပဆၢဂ့ၤဆၢဝါအဝဲသ့ၣ်ကိးဂၤဒဲး လၢကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်န့ၣ်လီၤ. ပဝဲဒ်ပကလဲၤဝဲဒၣ် တနံၤအံၤတုၤလၢ 12 နၣ်ရံၣ် တပယူာ်ဃီ လၢတၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. ဒီပုၢ်ဝဲၢ်သ့ၣ်တဖၣ်အကျါ အဲၣ်ဒိးပာ်ဖျါတၢ်ထုကဖၣ်အိၣ်တ့ၢ်တဂၤဂၤဒံးဧါ. ယကိးဂ့ၤသု မ့ၢ် တဲတဲမး Austin တဲ တဲ မ့ၢ်မုၢ်ထူဟးနကလုၢ်န့ၣ် မုၢ်ထူကလုၢ်န့ၣ် နအိၣ်လၢ Austin ထူ ကတဲ မ့ၢ်မ့ၢ် မ့ၢ် မ့ၢ်မုၢ်ထူ နတဲယၤ 5 နံၣ်တဂၤ နံၣ် 10 ဂၤ ယဲယဘၣ်မၤဒ်လဲၣ်, ယဘၣ်ဘါထုကဖၣ်ဒ်လဲၣ်, ယဘၣ်ဘါထုကဖၣ် 5 နံၣ်တဂၤအဂီၢ် နံၣ် 10 တဂၤအဂီၢ်. ဖိခွါဒိၣ်ဖိခွါဆံးနီၤ, တၢ်လၢမၤဘၣ်မုၢ်ထူန့ၣ် ပှ့ၢ်လ့, အန့ၣ်တဂီၢ်မ့ၢ်သးပ့ၤနီၣ်သးတဲတဘၣ်, တဲဒၣ်သရၣ်ဟဲ ဟဲအီၣ်မ့ၤဒီးယၤလၢဟံၣ်ဒီး, ဟဲ ယတဲဒၣ်ယအိၣ်အီၤလၢကီၢ်ပယီၤ, နဲနၤနတိၢ်အီၣ်ဒၣ်လၢ Australia ယကဘၣ်လဲၤအီၣ်ပသ့ၣ်မ့ၢ်လၢနအိၣ်နစ့စါကွၢ်, သးပ့ၤနီၣ်သး ဆိကမိၣ်လၢယအိၣ်လၢအဟံၣ်ကပၤ, အဃိသတးန့ၣ် ဆၢဂ့ၤဆၢဝါဒိၣ်မး လၢမၤမုၢ်ထူ ကဲ အိၣ်တဂၤဂၤဒံး မ့ၢ်တအိၣ်ဒံး ပကဆဲးလဲၤလီၤ. သရၣ်ဟ့ၣ်သါကဟံးက့ၤတၢ်, မ့ၢ်, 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 အကီၢ်ကၠီၣ်တဲၣ်မၤတဘီ, မ့ၢ်, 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 တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဘၣ် Faith မိၢ် လၢအဝဲဒၣ် တဲဖျါတၢ်ထုကဖၣ် ဒီးအဖိမုၣ်ဖိခွါလၢအိၣ်လၢတၢ်မၤလိဘၣ်ဒီးလၢ Payap University သ့ၣ်တဖၣ်ခဲလၢာ်စ့ၢ်ကီးန့ၣ်လီၤ. အိၣ်ဒံးအံၤတကီၢ်လၢလၢအမံၤလၢာ် ယထံၣ်ထဲလီၤထဲ phone number လီၤအဃိသတးန့ၣ် ယမ့ၢ်ကိးခဲအံၤတၢ် ကမ့ၢ်မတၤလဲၣ်. ပှၤလၢအဲၣ်ဒိးပာ်ဖျါတၢ်ထုကဖၣ် ဝံသးစူၤပာ်ဖျါတၢ်ထုကဖၣ် မ့ၢ်အိၣ်ဒီး ပကဟ့ၣ်လီၤက့ၤ တၢ်ဆၢကတီၢ်လၢပသရၣ်ဟ့ၣ်သါ အဝဲဒၣ်ကသးအံၤတၢ်တယုၢ် ဝံၤဒီး ကဟံးန့ၢ်က့ၤတၢ်ဆၢကတီၢ် ဒီးမ့ၢ်ကတၢ်ထုကဖၣ်အဂ့ၢ်သ့ၣ်တဖၣ်လၢပကွဲးအီၤဒ် ယကကွၢ် ယဲၢ်ဂၤတဒွဲ ဃုဂၤတဒွဲ ပကဘါထုကဖၣ်တဘျီ, ယဲၢ်ဂၤဃုဂၤတဒွဲဘါထုကဖၣ်တဘျီ, ဒီးပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤပအိၣ်လၢကစၢ်ယွၤအမဲာ်ညါကိးဂၤဒဲး, ဝဲဒ်ပနာ်လၢကစၢ်ယွၤ ဒ်တၢ် unlimited လၢတၢ်အိၣ်ဒီးကစၢ်ယွၤ ပနာ်က့ၤတနၤဒ်သိးပဝဲသ့ၣ်တဖၣ်ပမၤဝဲဒၣ် live broadcast stream လၢ Facebook ဒ်မၤဒ်လဲၣ်မးမၤတန့ၢ်လၢၤဘၣ်. ဘၣ်ဆၣ်လၢခံန့ၣ် မၤလၢ YouTube အခဲကဃ့ၢ်လၢ YouTube တနီၤ, ဒီးလၢပအိၣ်လၢ တၢ်မဲာ်ညါဖဲစ့ၢ်ကီး ကဃ့ၢ်ဝဲဒၣ်လၢ Zoom တနီၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးယွၤ ဒီးပအိၣ်ဒီးခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ ဒီး IT ဂ့ၤန့ၢ်ပှၤ ပဝဲဒ်တန့ၢ်ဘၣ်. ပဝဲဒုးက့ၤတုၤယဲယအိးထီၣ်ဘၣ်လီၤ အိးထီၣ် phone လီၤ ပှၤမ့ၢ်ဆီၣ်ယကမၣ်ယ phone ယက့ၤဃုယ phone တဘၣ်. ဘၣ်အဃိသတးန့ၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ Zoom meeting မ့ၢ်ဂ့ၤ, ဒီးသရၣ်သမါသ့ၣ်တဖၣ်လၢကမၤသကိးတၢ်မ့ၢ်ဂ့ၤ, တနံၤညါယနာ်လၢပဝဲသ့ၣ်တဖၣ်ပတၢ်အိၣ်လၢကစၢ်ယွၤအမဲာ်ညါအံၤ, ကစၢ်ယွၤပာ်ဖှိၣ်ပှၤ လၢပကမၤသကိးတၢ်လၢ တၢ်သးတဖျၢၣ်ဃီ ဃုာ်ဒီးတၢ်ထုကဖၣ်, ဒီးပနာ်စ့ၢ်ကီးဝဲဒၣ်လၢတနံၤညါအံၤ တၢ်ပာ်ဖှိၣ်သးတၢ်ထုကဖၣ်အံၤ ကဟဲစိာ်ထီၣ်ဝဲဒၣ်တၢ်ထူၣ်ဖျဲး ဒီးတၢ်ဘျုးတၢ်ဖှိၣ်အါအါဂီၢ်ဂီၢ် လၢကစၢ်ယွၤကတဲာ်ကတီၤန့ၢ်ပှၤဒ်လံာ်စီဆှံတဲ, ပတထံၣ်ဒံးလၢပမဲာ်ဘၣ်, လၢနၢ်စ့ၢ်ကီးပတနာ်, လၢသးဒၣ်လဲာ်ပတဆိကမိၣ်ဒံးဘၣ်, လၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါအံၤန့ၣ်, ပဝဲသ့ၣ်တဖၣ် ကစၢ်ယွၤအိးထီၣ်ဝဲဒၣ် လၢပဝဲသ့ၣ်တဖၣ်လၢအိၣ်လၢကစၢ်ယွၤအမဲာ်ညါကိးဂၤဒဲးအဂီၢ်, ဒီပုၢ်ဝဲၢ်လၢဟဲဒီးပာ်ဖှိၣ်သးသ့ၣ်တဖၣ်အဂီၢ်မ့ၢ်ဂ့ၤ, လၢအိၣ်လၢ Zoom meeting မ့ၢ်ဂ့ၤ, လၢအကွၢ်ဝဲဒၣ်လၢ YouTube channel ကိးဂၤဒဲးမ့ၢ်ဂ့ၤ, တနံၤညါအံၤ ပကွဲမုာ်ပှၤကိးဂၤဒဲး လၢပကအိၣ်လၢ တၢ်အိၣ်လၢကစၢ်ယွၤအပူၤဒ်လံာ်ဧ့ၤဘြံၤပူၤပာ်ဖျါထီၣ်တဲလဲၣ်, ပှၤလၢအဟဲလၢယွၤအအိၣ်န့ၣ် ဘၣ်နာ်ဝဲလၢအအိၣ်, ဒီးဟ့ၣ်လီၤပှၤလၢတၢ်ဆိၣ်ဂ့ၤဆိၣ်ဝါလီၤ. အဃိန့ၣ် ခဲအံၤ ပကနၢ်ဟူဘၣ်တၢ်သးအံၤလၢ ပုၢ်ဒ့ခွါသရၣ်ဟ့ၣ်သါတယုၢ်, ဝံၤဒီးအဝဲဒၣ်ကတီခိၣ်ရိၣ်မဲ ဘါထုကဖၣ်တၢ်ဂ့ၢ်တၢ်ကျိၤတနီၤ လၢအဝဲဒၣ် ဟဲစိာ်ဝဲဒၣ်စ့ၢ်ကီးလၢပကဘါထုကဖၣ်သကိးဒီးအီၤ, ဝံၤဒီး ပဝဲသ့ၣ်တဖၣ် ပသရၣ်မုၣ်ဖီလာ်စ့ ဝဲဒၣ်ကဟံးန့ၢ်က့ၤဝဲဒၣ်တၢ်ဆၢကတီၢ် လၢအဝဲတၢ်ဟ့ၣ်ခီဟ့ၣ်နီၤန့ၣ်လီၤ. ပဝဲသ့ၣ်တဖၣ် ပဃ့ကညးဘၣ်ပဒီပုၢ်ဝဲၢ်ကိးဂၤဒဲး တဘျီဘျီဒုး ပ line မ့ၢ်တဂ့ၤ လၢပကနၢ်ဟူကစၢ်အကလုၢ်ကထါဘၣ်ဆၣ် ပဝဲသ့ၣ်တဖၣ် တနံၤညါအံၤတုၤလၢ 12 နၣ်ရံၣ်ဒုး ပကအိၣ်လၢကစၢ်ယွၤအမဲာ်ညါ လၢတၢ်ရ့ဒီးကစၢ်ယွၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် line မ့ၢ်တဂ့ၤဘၣ်ဖုဒုး ပဃ့ကညးပဒီပုၢ်ဝဲၢ်သ့ၣ်တဖၣ်လီၤ. Line မ့ၢ်ဂ့ၤဒုး ပဝဲသ့ၣ်တဖၣ်ပအိၣ်သကိးလၢသးတဖျၢၣ်ဃီသ့ဝဲဒၣ်ဒ်သိးသိးန့ၣ်လီၤ. အဃိသတးန့ၣ် မ့ၢ်တၢ်စံးဘျုးစ့ၢ်ကီး ဒီးပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးအံၤလၢ ပုၢ်ဒ့ခွါသရၣ်ဟ့ၣ်သါတယုၢ်, ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ် ကတီခိၣ်ရိၣ်မဲပှၤ လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ တခါခါန့ၣ်လီၤ. ပကွဲမုာ်ပုၢ်ဒ့ခွါသရၣ်ဟ့ၣ်သါန့ၣ်လီၤ. စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် လၢတၢ်ကွၢ်ဆၢၣ်မဲာ် အဝဲဒၣ်သ့ၣ်တဖၣ် ချံးလီၤအခီၣ်လၢကစၢ်ယွၤအမဲာ်ညါ ဒီးမၤစီဆှံထီၣ်အသးန့ၣ်လီၤ. တနံၤညါအံၤ ဆၢကတီၢ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, တၢ်အၢတၢ်သီသ့ၣ်တဖၣ် မ့ၢ်ဟဲသုးဘူးအသးဆူပအိၣ်ဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်န့ၣ်ဒီး ပဝဲဒၣ်သ့ၣ်တဖၣ် ကစၢ်ယွၤအကလုၢ်ကထါကတိၤတၢ်ဒီးပှၤ, ကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ ထဲတမံၤလၢပကဘၣ်အိၣ်ဒီးတၢ်နာ်န့ၣ်လီၤ. အဃိသတးန့ၣ်ဒီး ပကဘၣ်အိၣ်ဒီးတၢ်နာ်, ပကဘၣ်တီဒီးကစၢ်ယွၤ တုၤတၢ်လၢတၢ်ပှဲၤတစု တၢ်ရ့ဒိၣ်ကတၢၢ်, ပကဘၣ်မၤစီဆှံလီၤပသး, ပကဘၣ်ပာ်စီဆှံပသး, ကစၢ်ယွၤကမၤတၢ်လီၤလး လၢပဝဲဒၣ်သ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ်ဒီး တဂီၤညါအံၤ ပသးဝံၣ် စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်, တၢ်သးဝံၣ်အခိၣ်တီမ့ၢ်ဝဲဒၣ် ပာ်စီဆှံလီၤသုသးန့ၣ်လီၤ. ပာ်စီဆှံလီၤသုသး. ယကသးဝံၣ်ဒီးယဝဲၢ်မုၣ် သရၣ်မုၣ်မူခုၣ်, ပကသးဝံၣ်ခံဂၤ. ဆၢကတီၢ်အအၢအသီဟဲတုၤဃီခဲအံၤ, လၢပကပလီၢ်ပသး, အိၣ်ဒီးတၢ်နာ်ဂၢၢ်ကျၢၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, လၢပဂီၢ်အကတီၢ်ဟဲတုၤဃီခဲအံၤ, လၢသးခုကစီၣ်အဂီၢ်, ဟံးဃာ်တၢ်အိၣ်ဒီးနၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, ပာ်စီဆှံလီၤသုသး ပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၢ်အူဒီးကျဲးစၢးမၤလီၤပံကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်. ဆၢကတီၢ်အအၢအသီဟဲတုၤဃီခဲအံၤ, လၢပကပလီၢ်ပသး, အိၣ်ဒီးတၢ်နာ်ဂၢၢ်ကျၢၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, လၢပဂီၢ်အကတီၢ်ဟဲတုၤဃီခဲအံၤ, လၢသးခုကစီၣ်အဂီၢ်, ဟံးဃာ်တၢ်အိၣ်ဒီးနၤတီတုၤအကတၢၢ်, တၢ်မူခိၣ်သလုးပကဒိးန့ၢ်, ပာ်စီဆှံလီၤသုသး ပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၢ်အူဒီးကျဲးစၢးမၤလီၤပံကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်, ပာ်စီဆှံလီၤသုသး ပဝဲကိးအဂၤ, ယွၤကမၤတၢ်လီၤလးလၢပကျါ, မုၣ်ကီၤလံၢ်အမ့ၢ်အူဒီးကျဲးစၢးမၤလီၤပံကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်, မုၣ်ကီၤလံၢ်အမ့ၢ်အူဒီးကျဲးစၢးမၤလီၤပံကွံာ်, ဒုးတၢ်သပှၢ်ပှၢ်လၢခရံာ်အဂီၢ်. တၢ်ဘျုးဒိၣ်မးန့ၣ်လီၤ. ကိးဘျီဒဲးကိးဘျီဒဲး ပမၤသကိးဘၣ်တၢ်လၢမိၢ်တၢ်အိၣ်ဖှိၣ်အပူၤ, လၢမ့မ့ၢ်လၢသူၣ်ဘီၣ်သးစၢ်အဂီၢ်န့ၣ် ယဘါထုကဖၣ်, မ့မ့ၢ်လၢတၢ်အိၣ်ဖှိၣ်အဂီၢ်န့ၣ် မၤမံၤဝဲဒၣ်ဘါထုကဖၣ်, မ့မ့ၢ်လၢပိာ်မုၣ်ကရၢအဂီၢ်န့ၣ် နီၢ်အဲၣ်စၢဘါထုကဖၣ် ဒီးပှၤဘါထုကဖၣ် တဂၤဘၣ်တဂၤစုာ်စုာ်လၢခၢၣ်စးသ့ၣ်တဖၣ်. ဘၣ်ဆၣ်သနာ်က့ဒီးတနံၤညါအံၤ ယထံၣ်ဘၣ်ပအိၣ်ဒီးပဒီပုၢ်ဝဲၢ် ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ် အကျါန့ၣ်ဒီး ပထံၣ်ဘၣ်လၢပဝဲၢ်မုၣ်မးနိ, မးနိ, ခုလီၤအဲၣ်, ခုလီၤအဲၣ်ဒါ, အဝဲဒၣ်နီၢ်ကစၢ်စ့ၢ်ကီး အိၣ်လၢပသိးပကျါဒီး အဝဲတဘျီခါန့ၣ် ကဲဝဲဒၣ် ကဲတ့ၢ်လံဝဲဒၣ်ပတၢ်အိၣ်ဖှိၣ်သးစၢ်လၢအဆၢထၢၣ်, အဝဲဒၣ်သ့ၣ်တဖၣ်မ့ၢ်ဝဲဒၣ်သးစၢ်လၢအဆိကတၢၢ်အကျါ လၢတီခိၣ်ရိၣ်မဲ ဒီးမၤတ့ၢ်လံတၢ်ပဝဲဒၣ်သ့ၣ်တဖၣ်, အခဲအံၤဒၣ်အိၣ်ဒၣ်ပဟံးထီၣ်ဖီၣ်ထီၣ်က့ၤတၢ်ဖံးတၢ်မၤသ့ၣ်တဖၣ်လၢ ပဝဲၢ်မုၣ်သ့ၣ်တဖၣ် လၢပသးစၢ်လၢမၤတ့ၢ်လံတၢ်သ့ၣ်တဖၣ် အဝဲသ့ၣ်တဖၣ်မၤဝဲ. အဃိသတးန့ၣ်ဒီး တနံၤညါအံၤစ့ၢ်ကီးလၢတၢ်မၤသကိးတၢ် ဒီးယနာ်သပှၢ်ကတၢၢ်လၢမးနိစ့ၢ်ကီးကသ့ၣ်နီၣ်ထီၣ်က့ၤ လၢအဝဲဒၣ်နီၢ်ကစၢ်တဘျီအခါလၢဟ့ၣ်လီၤတ့ၢ်လံအသး လၢပမိၢ်တၢ်အိၣ်ဖှိၣ်ပူၤ လၢတၢ်သးခုကစီၣ်တၢ်ဖံးတၢ်မၤလၢမၤသကိးတၢ်ဒီးပဝဲဒၣ်သ့ၣ်တဖၣ်. အဃိသတးန့ၣ်ဒီးတနံၤညါအံၤစ့ၢ်ကီး မ့ၢ်တၢ် ပကတဲလဲၣ် ဟ့ၣ်ခွဲးဟ့ၣ်ယာ် လၢပကမၤသကိးဘၣ်ဒံးတၢ်လၢတၢ်သးခုကစီၣ်တၢ်ဖံးတၢ်မၤ လၢကျဲးစၢးကရၢလၢမ့ၢ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်သပှၢ်ကတၢၢ်န့ၣ်လီၤ. ပလိၣ်ဘၣ်တၢ်ထုကဖၣ်ဒ်လဲၣ်န့ၣ် တၢ်ထုကဖၣ်သ့ၣ်တဖၣ်ဒုး ယကွဲးနီၣ်ယပာ်ဖျါထီၣ်သ့ၣ်တဖၣ်အိၣ်ဝဲဒၣ် စှၤဘီန့ၣ်လီၤ. အိၣ်ဝဲဒၣ်စှၤဘီ လၢပကသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဂ့ၢ်တၢတဘီ လၢပကသ့ၣ်နီၣ်ဘါထုကဖၣ် လၢမးနိဝဲဒၣ်ကပာ်သူၣ်ပာ်သး လၢခဲကၢၤလၢတၢ်ထုကဖၣ်အဆၢကတီၢ်န့ၣ် အဝဲဒၣ်ကဘါထုကဖၣ်ဝဲ တၢ်ဂ့ၢ်တၢတဘီန့ၣ် သူၣ်ဘီၣ်သးစၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်, တၢ်စၢဃာ် ပစံးတၢ်န့ၣ် တၢ်စၢဃာ်အိၣ်ဝဲဒၣ်အကျိၤကျိၤမျိုးမျိုး လၢနီၢ်ခိတၢ်စၢဃာ် လၢနီၢ်သးတၢ်စၢဃာ်သ့ၣ်တဖၣ်, တၢ်ပမ့ၢ်ပာ်ဖျါထီၣ်တစဲးန့ၣ် တၢ်အီတၢ်အီသ့ၣ်တဖၣ်မ့ၢ်ဂ့ၤ, တၢ်သူကသံၣ်ကသီသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး တၢ်သူလၢၢ်ဂီၤကလီတၢ်ဆၢကတီၢ်သ့ၣ်တဖၣ်, အခဲအံၤန့ၣ် ခီဖျိလၢ IT ခီဖျိလၢစိၤဆၢကတီၢ်လဲၤထီၣ်လဲၤထီအဃိန့ၣ်ဒီး ပထံၣ်မးလၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် လၢအစုပူၤန့ၣ်အိၣ်ဒီး mobile phone သ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် ဂဲၤဝဲဒၣ် ထီဘိတဘိယူၢ်ဃီလီၤ. တနီၤနီၤဒၣ်လဲာ်လၢမုၢ်နၤခီ 2 နၣ်ရံၣ် 3 နၣ်ရံၣ် တမံဒံးဘၣ် ဂဲၤဝဲဒၣ်အဖၢန့ၣ်လီၤ. အဃိသတးဒီးတၢ်သ့ၣ်တဖၣ်အံၤ ပလိၣ်ဘၣ်တၢ်ထုကဖၣ်, ဒီးန့ၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒ်သိးဒီးကအဲၣ်ဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တနံၤညါအံၤ မ့တမ့ၢ်လၢကစၢ်ယွၤအကလုၢ်ကထါဒ်န့ၣ် ပှၤလၢကဟဲထီၣ်လၢခံတစိၤ မ့ၢ်တၢ်လၢတၢ်ဘၣ်ယိၣ်ဘၣ်ဘီန့ၣ်လီၤ. မ့ၢ်အဂ့ၢ်ဒ်လဲၣ် သူၣ်ဘီၣ်သးစၢ် မ့ၢ်တအိၣ်မူဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်လၢ လီၤဘၣ်ယိၣ်ဒိၣ်မး အဃိသတးဒီးပလိၣ်ဘၣ်တၢ်ထုကဖၣ် လၢတၢ်ဂ့ၤသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဂ့ၢ်ခံဘီတဘီ, ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ပသူၣ်ဘီၣ်သးစၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, သူၣ်ဘီၣ်သးစၢ်အိၣ်ဝဲဒၣ်အါမးန့ၣ်ဒီး တၢ်ဆူးတၢ်ဆါ တနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးခိၣ်ဆါနၢ်ဆါ, တၢ်ဆူးတၢ်ဆါ တနီၤနီၤသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးအာရုံကြော ခီဖျိလၢမၤသကိးဘၣ်တၢ်လၢ line မ့ၢ်ဂ့ၤ လၢ Zoom သ့ၣ်တဖၣ်မ့ၢ်အဃိဒီး ဘၣ်ကွၢ်ဝဲဒၣ် computer သ့ၣ်တဖၣ် အာရုံကြောအားနည်းသ့ၣ်တဖၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးတနီၤနီၤစ့ၢ်ကီး လၢနီၢ်ခိတၢ်ဂံၢ်စၢ်ဘါစၢ်လၢဘၣ်ကွၢ်ဆၢၣ်မဲာ်ဒီး ပကတဲလဲၣ် တၢ်လိၤကိၣ်ညၣ်အူသ့ၣ်တဖၣ်, တၢ်ဆူးတၢ်ဆါ လၢဘၣ်ဃးဒီးထူၣ်ပျၢ်သ့ၣ်တဖၣ် ကအိၣ်ဝဲဒၣ်အကျိၤကျိၤမျိုးမျိုးန့ၣ်လီၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကပာ်သူၣ်ပာ်သး ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ သူၣ်ဘီၣ်သးစၢ်သ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ တနီၤနီၤန့ၣ် အိၣ်လၢပဒိၣ်ပပှၢ်တၢ်ဖံးတၢ်မၤဒီးမၤသကိးတၢ်, တနီၤနီၤန့ၣ်လၢပှၤကလုာ်ပှၤကညီအဂီၢ် ဟ့ၣ်လီၤအသး, တနီၤနီၤလၢ company တၢ်ဆါတၢ်ပှ့ၤသ့ၣ်တဖၣ် ဆီၣ်ကရၢၢ်တၢ်မၤ, သ့ၣ်ပှၢ်ကဆီကျါ, ထူစံာ်ကွၢ်ကၢသ့ၣ်တဖၣ်, ဖဲခူၣ်ဖဲသံၣ်, ပှၤလၢလုၢ်အီၣ်နီၢ်ခိ, ပှၤလၢအလုၢ်အီၣ်သးသမူ ခီဖျိလၢပကတဲလဲၣ် တၢ်သ့တၢ်လၢ်ဖိလၢကစၢ်ယွၤဟ့ၣ်န့ၢ်သါအီၤ လၢအမ့ၢ်ဝဲဒၣ်တၢ်ဒ့တၢ်အူ, ဟ့ၣ်ခီဟ့ၣ်နီၤသိၣ်လိဝဲ, ဒ်န့ၣ်အသိး ပှၤတနီၤနီၤလုၢ်အီၣ်နီၢ်ခိသးသမူလၢတၢ်လိာ်ခိၣ်လိာ်ကွဲ လၢ sports သ့ၣ်တဖၣ်, ဒ်န့ၣ်အသိး တနီၤနီၤ ပသ့ၣ်ညါဘၣ်လၢအိၣ်ဒီးတၢ်မၤလိမၤဒိးသ့ၣ်တဖၣ်, ဒီးတနီၤသူၣ်ဘီၣ်သးစၢ်သ့ၣ်တဖၣ်လၢအိၣ်လၢထံဂၤကီၢ်ဂၤ, ဒီး လဲၤဒီးမၤလိတၢ်တဖၣ် ဖံးမၤတၢ်တဖၣ်, ဒ်န့ၣ်အသိး ပှၤလၢအမၤလိတၢ်လၢယွၤဂ့ၢ်ပီညါဖၠၣ်စိမိၤသ့ၣ်တဖၣ်, လၢထံဆၢကီၢ်ဆၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ် ထံဂီၤကီၢ်ဂၤမ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ်, ဒ်န့ၣ်အသိးပှၤလၢစိာ်တၢ်သးခုကစီၣ်, လၢတၢ်မၢလီၤမ့ၢ်ဂ့ၤ, လၢမိၢ်တၢ်အိၣ်ဖှိၣ်မ့ၢ်ဂ့ၤ, တဂၤနီၢ်တဂၤဘၣ်တဂၤ လၢ evangelist သ့ၣ်တဖၣ် လၢဟးဒီးဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, တဲဝဲဒၣ် တဲတၢ်သးခုကစီၣ်အဂ့ၢ်အကျိၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပှၤလၢအိၣ်လၢဟံၣ်လၢဃီ လၢမၤစၢၤမိၢ်ပၢ်လၢတၢ်အံးထွဲကွၢ်ထွဲဟံၣ်ဃီမ့ၢ်ဂ့ၤ, တၢ်အံးထွဲကွၢ်ထွဲမိၢ်ပၢ်မ့ၢ်ဂ့ၤ, ဒ်န့ၣ်အသိး ဒီးပသူၣ်ဘီၣ်သးစၢ်သ့ၣ်တဖၣ်တနီၤ လၢမၤတၢ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ဒ်မ့ၢ်ကသံၣ်သရၣ်သ့ၣ်တဖၣ်, ဒီးသူၣ်ဘီၣ်သးစၢ်တနီၤ လၢတိာ်ပာ်ဝဲဒၣ်လၢကမၤလိမၤဒိးတၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. တမ့ၢ်ထဲလၢပဝဲဒၣ်သူၣ်ဘီၣ်သးစၢ်အံၤအဂီၢ်ဘၣ်, မ့မ့ၢ်တခီအခဲအံၤန့ၣ်ကမ့ၢ်ဝဲဒၣ်သူၣ်ဘီၣ်သးစၢ်ကိးဂၤဒဲးအဂီၢ်န့ၣ် ပကကၢၤက့ၤအဝဲသ့ၣ်ဒီးပကဘါထုကဖၣ် ဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပကဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်လၢ ပသူၣ်ဘီၣ်သးစၢ်သ့ၣ်တဖၣ်အကျါ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢလါ February ဒီးတလါညါ စးထီၣ်လၢ February 1 သီ တုၤလၢ February 28 သီ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ် ပကဘါထုကဖၣ်ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပှၤလၢ ဒုးဒိၣ်ထီၣ် သူၣ်ဘီၣ်သးစၢ်သ့ၣ်တဖၣ်ဒ်မ့ၢ်ဝဲဒၣ်မိၢ်ပၢ်သ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအဆှၢဒုးဒိၣ်ထီၣ်သူၣ်ဘီၣ်သးစၢ်သ့ၣ်တဖၣ်အံၤအပူၤန့ၣ်ဒီး ပလိၣ်ဘၣ်စ့ၢ်ကီး တၢ်ထုကဖၣ်လၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ် သူၣ်ဘီၣ်သးစၢ်သ့ၣ်တဖၣ် လိၣ်ဘၣ်ဝဲဒၣ်နီၢ်နီၢ် လၢတၢ်မ့ၢ်တၢ်တီတမံၤ လၢမိၢ်ပၢ်သ့ၣ်တဖၣ်စ့ၢ်ကီး ကဆှၢဘၣ်ဝဲဒၣ်သ့ၣ်တဖၣ် မ့ၢ်အဂ့ၢ်ဒ်လဲၣ် သူၣ်ဘီၣ်သးစၢ်လၢစိၤဆၢကတီၢ်ခဲအံၤ အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ထံၣ်သ့ၣ်တဖၣ် အိၣ်ဒီးတၢ်သ့တၢ်ဘၣ်အါမး အဃိသတးန့ၣ်ဒီး မိၢ်ပၢ်သ့ၣ်တဖၣ်လၢအတၢ်ဆှၢဝဲဒၣ်သ့ၣ်တဖၣ်အပူၤစ့ၢ်ကီး ကမ့ၢ်ဒ်ကစၢ်အကလုၢ်ကထါတၢ်မ့ၢ်တၢ်တီ ဒီးတုၤအသးပှၢ်ဒီးတဟးဖးဒီးအီၤဘၣ်အသိးစ့ၢ်ကီးန့ၣ် မ့ၢ်လိၣ်ဘၣ်တၢ်ထုကဖၣ်လၢ မိၢ်ပၢ်သ့ၣ်တဖၣ်လၢတၢ်ပၢဆှၢဒုးဒိၣ်ထီၣ် ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်လၢအဂုၤအဂၤသ့ၣ်တဖၣ် လၢပတပာ်ဖျါထီၣ်ဘၣ်, တၢ်ဂုၤတၢ်ဂၤသ့ၣ်တဖၣ်လၢပတတဲဖျါထီၣ်သ့ၣ်တဖၣ်မ့ၢ်အိၣ်ဘၣ်န့ၣ်ဒီး ယနာ်သပှၢ်က့ၤလၢပဝဲၢ်မုၣ် ခုၣ်လီၤအဲၣ် အဝဲဒၣ်နီၢ်ကစၢ်ဒၣ်ဝဲ သ့ၣ်ညါနၢ်ပၢၢ် ဒီးအဝဲဒၣ်နီၢ်ကစၢ်ဒၣ်ဝဲစ့ၢ်ကီး လဲၤခီဖျိတ့ၢ်လံဝဲလၢသးစၢ်အဆၢကတီၢ်အဃိသတးဒီး ပဝဲၢ်မုၣ်ဝဲဒၣ်နီၢ်ကစၢ်ဒၣ်ဝဲ ကမၤပှဲၤက့ၤဒီးကဘါထုကဖၣ် တၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အခဲအံၤ တချုးလၢပလဲၤလၢတၢ်ထုကဖၣ်ဒံးဘၣ်န့ၣ်ဒီး ပကသးဝံၣ် တၢ်သးဝံၣ်ဖိတယုၢ်, တၢ်သးဝံၣ်ဖိထဲတဆၢ လၢအမ့ၢ်ဝဲဒၣ် တၢ်ထုကဖၣ်အတၢ်သးဝံၣ်, တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး လၢသးတဖျၢၣ်ဃီ ပကပာ်ဖှိၣ်ဘါသကိးတၢ် ဒီးပဝဲၢ်မုၣ်မၤနိ လၢတၢ်ထုကဖၣ်အဆၢကတီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသး ဒီးတၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီဒိၣ်န့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ လၢပှဲၤဒီးတၢ်အဲၣ်တၢ်သ့တၢ်လၢာ် ပၢ်သးဘိစီဆှံယွၤအိၣ်လၢမူခိၣ်ပကစၢ်ဧၢ, ပစံးဘျုးက့ၤနဘျုးနဖှိၣ်ဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ် နဟ့ၣ်ပှၤတၢ်ဆၢကတီၢ် လၢပကသုးဘူးဃီၤပသးဆူနအိၣ် တၢ်ဆၢကတီၢ်ဒီးနၣ်ရံၣ်သ့ၣ်တဖၣ် မ့ၢ်တဘၣ်လီၢ်ဘၣ်စး မ့ၢ်တဒ်သိးသိးဘၣ်ဆၣ်သနာ်က့ဒီး လၢကစၢ်ယွၤအဂီၢ်ထံး လၢကစၢ်ယွၤအမဲာ်ညါန့ၣ် ပမ့ၢ်ဝဲဒၣ်တၢ်တမံၤဃီ ဒီးပမ့ၢ်ဝဲဒၣ်တၢ်လၢတၢ်သးတဖျၢၣ်ဃီအဃိဒီး ပစံးဘျုးက့ၤကစၢ်အဘျုးဖှိၣ်ဒိၣ်မးလၢကစၢ်မၤတၢ်ဒိၣ်လၢပဂီၢ်လီၤ. မ့တမ့ၢ်ဘၣ်လၢတၢ်ကီတၢ်ခဲအိၣ်ထီၣ်ဘၣ်ဒီး ပထံၣ်လီၤဘၣ်ပသးဒီးပကဘူၣ်သကိးဘါသကိးဘၣ်တၢ်လၢဟီၣ်ခိၣ်ဒီဘ့ၣ်အံၤန့ၣ် တသ့တညီလၢပဂီၢ်ဘၣ်. အဃိဒီးလၢတၢ်ကတံာ်တၢ်ကဆူး လၢတၢ်ကီတၢ်ခဲအကတီၢ်ဒၣ်လဲာ်န့ၣ် ကစၢ်အတၢ်အဲၣ်, ကစၢ်အတၢ်သးကညီၤ, ဒီးကစၢ်အတၢ်မၤဂ့ၤ, ဒီးကစၢ်အတၢ်အံးထွဲကွၢ်ထွဲသ့ၣ်တဖၣ်န့ၣ်န့ၣ် လီၤလိၢ်လီၤလးလၢပဝဲယွၤအပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဒိၣ်မးအဃိ, နကတဲာ်ကတီၤတၢ်ဆိၣ်ဂ့ၤဖးဒိၣ်လၢပကပာ်ဖှိၣ်ထီၣ်ပသး, ဒီးပကဘူၣ်သကိးဘါသကိးတၢ်လၢတၢ်သးတဖျၢၣ်ဃီ, ဒီးတနံၤညါအံၤစ့ၢ်ကီးမ့ၢ်ဝဲဒၣ်ပမိၢ်တၢ်အိၣ်ဖှိၣ် လၢအမ့ၢ်ဆီတံၢ်သီတၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ဘါထုကဖၣ်, ဒီးတနံၤညါအံၤ ပဝဲသ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်, ကိးဘျီဒဲးပဘါသကိးယွၤလၢ live အပူၤဝံၤဒီး တဂၤလၢပလီၢ်ပကျဲပသနၢၣ်ဒၣ်ဝဲ ပဘူၣ်သကိးဘါသကိးတၢ်ဟံၣ်ဖိဃီဖိဒူၣ်ဖိတၢ်ဘါဝံၤဒီးပနုာ်လီၤမံ, တနီၤလၢလဲၤဖံးလဲၤမၤ, တနီၤလၢတၢ်လဲၤတၢ်က့ၤအပူၤ တဂၤလၢပလီၢ်ပကျဲလီၤ. ဘၣ်ဆၣ်သနာ်က့ဒီး ဒ်ပှၤဆီၣ်တံၢ်ပှၤအါ ဒ်ပဆူဖျိထီၣ်အါအသိးန့ၣ် လၢတၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤထီၣ်အါထီၣ်, ပထံၣ်ဘၣ်လၢဆၢကတီၢ်ခဲအံၤ တမ့ၢ်လဲၤလၢကလံၤကျါလၢထဲပနၢ်ဟူဘၣ်. ခဲအံၤတဘျီလၢမဲာ်သကိးမဲာ် ပဘူၣ်သကိးဘါသကိးဘၣ်ယွၤ လၢတၢ်သးတဖျၢၣ်ဃီအဃိဒီး ပစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢအတၢ်မၤဂ့ၤသ့ၣ်တဖၣ်, ဒီးပနၢ်ဟူဘၣ်က့ၤပဒီပုၢ်ဝဲၢ် မိၢ်ပၢ်သရၣ်သမါသ့ၣ်တဖၣ် လၢတၢ်အိၣ်အသးခီဖျိလၢတၢ်ထုကဖၣ်အစိကမီၤအဃိ, အဝဲသ့ၣ်တဖၣ် ဘျုးက့ၤဘျါက့ၤ, ဒီးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတနီၤ, န့ၢ်ဘၣ်က့ၤဝဲဒၣ်သးအတၢ်ဃူတၢ်ဖိးတနီၤ, ဒီးတနီၤန့ၢ်ဘၣ်က့ၤဝဲဒၣ် လၢတၢ်ခဲလၢာ်ခဲဆ့ဘၣ်ဘျီးဘၣ်ဒါလၢအတၢ်အိၣ်မူအပူၤအဃိဒီး, ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မး လၢဆိးကါဝဲဒၣ် တၢ်ထုကဖၣ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်အတၢ်ဂံၢ်စၢ်ဘါစၢ်ဒီးကဲထီၣ်လၢတၢ်ဂံၢ်ဆူၣ်ဘါဆူၣ်အဃိဒီး, မ်ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤ, မ်ကစၢ်အမံၤဘၣ်တၢ်မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ဒီးဆၢကတီၢ်ခဲအံၤလၢတၢ်ဘူၣ်သကိးဘါသကိးတၢ်အပူၤစ့ၢ်ကီး, အိၣ်စ့ၢ်ကီးဒီး တၢ်အိၣ်ဖှိၣ်တၢ်ဃ့သကွံာ်ကညး လၢတၢ်အိၣ်ဖှိၣ်တၢ်လိၣ်ဘၣ်အဂီၢ်မ့ၢ်ဂ့ၤ, ဒီးလၢတၢ်ကျဲးစၢးကရၢတၢ်လိၣ်ဘၣ်အဂီၢ်မ့ၢ်ဂ့ၤ, အိၣ်စ့ၢ်ကီးဒီးလၢပိာ်မုၣ်ကရၢတၢ်လိၣ်ဘၣ်အဂီၢ်မ့ၢ်ဂ့ၤစ့ၢ်ကီးလီၤ. ဂံၢ်နီၢ်ကစၢ်ဒၣ်ယဲ လၢတနံၤညါအံၤ တဟါညါအံၤ တၢ်ဘူၣ်သကိးဘါသကိးတၢ်အပူၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဃ့သကွံာ်ကညး လၢပကျဲးစၢးကရၢ တၢ်လိၣ်ဘၣ်အဂီၢ်လီၤ. ကျဲးစၢးကရၢဒီးပှၤမၤသကိးတၢ်တအိၣ်ထဲလၢတၢ်အိၣ်ဖှိၣ်တဖုအပူၤဘၣ်. အိၣ်လၢဟီၣ်ခိၣ်ဒီဘ့ၣ်ညါလၢမုၢ်မဆါတနံၤအံၤ တၢ်ကွၢ်ဆၢၣ်မဲာ်အဃိဒီး, ကစၢ်ဧၢ, ယဒိးန့ၢ်ဘၣ်ယဝဲတၢ်ခွဲးတၢ်ယာ်ဒ်အဃိ ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဆိကစၢ်ပျၢ်သးကညီၤဘၣ်ယတၢ်ဒဲးဒုးဒဲးဘးသရူးကမၣ်သ့ၣ်တဖၣ် လၢတြီဆၢဘၣ်ကစၢ်တၢ်ဆိၣ်ဂ့ၤအကျဲ, ဒီးသးကညီၤတူၢ်လိာ်ဘၣ်ယၤ ယတၢ်ဃ့လၢဆၢကတီၢ်ခဲအံၤစ့ၢ်ကီးန့ၣ်တက့ၢ်. ပတလၢတပှဲၤဘၣ်, ပဂံၢ်စၢ်ဘါစၢ်လၢတၢ်ကိးမံၤဒဲးလီၤ. ပတၢ်ဆိကမိၣ်ဆိကမး, ပမဲာ်ချံအတၢ်ထံၣ်, ပစုအတၢ်ဖံးတၢ်မၤ, ပခီၣ်အတၢ်ထွဲသ့ၣ်တဖၣ်န့ၣ် တဃ့ဝဲလၤဝဲလၢယွၤဒီးပှၤကညီအမဲာ်ညါဘၣ်. ဘၣ်ဆၣ်သနာ်က့ဒီးကစၢ်ဧၢ, နပျၢ်ပတၢ်ဒဲးဒုးဒဲးဘးသရူးကမၣ်သ့ၣ်တဖၣ်, ဒီးထီဘိနဘိက့ၤပှၤလၢနဂီၢ်ထံး, ဒီးနသုးပှၤလၢနတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးနဆိၣ်ဂ့ၤပှၤလၢပတၢ်အိၣ်မူအပူၤ လၢတနံၤဘၣ်တနံၤ ပတၢ်အိၣ်မူလဲၤထီၣ်က့ၤလီၤ. မ့တမ့ၢ်လၢတၢ်သးခုကစီၣ်ဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ဒီး ထဲလၢပခိၣ်ပဃၢၤ လၢပအုၣ်ဘၣ်ပသးလၢကစၢ်ယွၤအတၢ်မၤဂ့ၤဆံးဖိန့ၣ် မ့ၢ်တၢ်လၢပမၤကစၢ်ယွၤအတၢ်မၤလံ. အဃိဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ်ခဲလၢာ်ခဲဆ့ တမ့ၢ်ထဲလၢယနီၢ်ကစၢ်ဒၣ်ယဲတဂၤဘၣ်. ဆၢကတီၢ်ခဲအံၤ ပဝဲလၢအစူၢ်လီၤအခိၣ်ဒီးဘူၣ်သကိးဘါသကိးယွၤခဲလၢာ်ခဲဆ့ ပတၢ်ကမၣ်အဒု တၢ်ကမၣ်ခူသူၣ်သ့ၣ်တဖၣ်လၢပမၤကမၣ်နၤသ့ၣ်တဖၣ်လၢပက့ၢ်ပဂီၤပတၢ်ဆိကမိၣ်ခဲလၢာ် ကစၢ်ကတြူာ်ကွံာ်ညိကွံာ်န့ၢ်ပှၤ ဒီးသးကညီၤတူၢ်လိာ်ဘၣ်ပတၢ်ဃ့လၢဆၢကတီၢ်ခဲအံၤစ့ၢ်ကီးန့ၣ်တက့ၢ်. တၢ်အဲၣ်ပာ်သးဘိစီဆှံယွၤလၢမူခိၣ်ပစၢ်ဧၢ, မုၢ်မဆါတနံၤအံၤ လၢဟီၣ်ခိၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးဒိၣ်ဆါအၢသီတမံၤအဃိန့ၣ် ပထံၣ်ဘၣ်လၢ ကၠိဖိသ့ၣ်တဖၣ် ဒီးလံာ်စီဆှံကၠိသ့ၣ်တဖၣ် ဒီးတီၤကၠိသ့ၣ်တဖၣ်ခဲလၢာ်ခဲဆ့ဘၣ်တၢ်ပာ်ပတုာ်အီၤ, မ့မ့ၢ်လၢထံကီၢ်လၢအလဲၤထီၣ်လဲၤထီဒုန့ၣ် တနီၤဒုလဲၤထီၣ်ဘၣ်ကၠိ, တနီၤဒုမၤသကိးတၢ်လၢ ကလံၤကျါမၤလိသကိးတၢ်, ဒီးပထံၣ်ဘၣ် ဒီးပကွၢ်ဆၢၣ် ပထံၣ်ဘၣ်လၢ သူၣ်စၢ်သးဘီၣ်မ့ၢ်ဂ့ၤ ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီး တၢ်လၢအတၤဒၣ်ဒီးအီၤလၢမုၢ်မဆါတနံၤအံၤန့ၣ်လီၤ. အဝဲသ့ၣ်တဖၣ် လၢတၢ်ကီတၢ်ခဲဒ်အံၤအဃိန့ၣ် ဘၣ်ထံၣ်လီၤအသးတသ့ဘၣ်, မၤသကိးတၢ်တသ့ဘၣ်, လၢတၢ်အိၣ်ဖှိၣ်တမ့ၢ်ထဲလၢပဆီတံၢ်သီတၢ်အိၣ်ဖှိၣ်ဘၣ်, တၢ်အိၣ်ဖှိၣ်ကိးဖုဒဲး, ပထံၣ်ဘၣ်လၢဆၢကတီၢ်ခဲအံၤ သူၣ်စၢ်သးဘီၣ်သ့ၣ်တဖၣ်န့ၣ် တၢ်ဟူးတၢ်ဂဲၤ, တၢ်ဖံးတၢ်မၤ ဒီးတၢ်သးအသဟီၣ်ဆူၣ်သ့ၣ်တဖၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် လီၤစှၤကွံာ်ဝဲ လီၤပအးကွံာ်ဝဲဒၣ် ပထံၣ်ဘၣ်လီၤ. လၢတၢ်အိၣ်ဖှိၣ်ကိးဖုဒဲးအပူၤ ပဆၢဂ့ၤဆၢဝါထုကဖၣ်က့ၤ သူၣ်စၢ်သးဘီၣ်သ့ၣ်တဖၣ် လၢမုၢ်မဆါတနံၤအံၤ တၢ်ကွၢ်ဆၢၣ်မဲာ်ဒ်အံၤအဃိန့ၣ် ဖဲတသ့ဖဲအသ့ ကသ့မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး ဒီးဟဲက့ၤဆူကစၢ်ယွၤအဂီၢ်ထံး ဒီးမၤကစၢ်ယွၤအတၢ်မၤ ဒ်တၢ်သ့တၢ်လၢ်လၢအအိၣ်ဒီးအီၤကသ့ကန့ၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တမ့ၢ်ထဲလၢတၢ်ဒ့တၢ်ပီးတၢ်လီ လၢပှဲၤမးပစံးထီၣ်ပတြၢၤကစၢ်ယွၤသ့ဘၣ်. တမ့ၢ်ထဲလၢ ပတၢ်ပလဲၤဆူသရိာ်စိမိၤဘၣ်ဒီး ပဘူၣ်ထီၣ်ဘါထီၣ်ယွၤသ့ဘၣ်. ဆၢကတီၢ်ခဲအံၤ တၢ်ဘူၣ်သကိးဘါသကိးယွၤလၢအိၣ်လၢကလံၤကျါ လၢပနုာ်လီၤလၢပအိၣ်ဖဲအလီၢ်ဒၣ်ဝဲ ပနုာ်လီၤဘူၣ်သကိးဘါသကိးတၢ်သ့အသိးန့ၣ် သူၣ်စၢ်သးဘီၣ်သ့ၣ်တဖၣ် ကစၢ်ဧၢ, အီၣ်ဃိန့ၢ်ဘၣ်အသးမဲာ်တြဲၤ လၢအပူၤကွံာ် ပလဲၤဘူၣ်ထီၣ်ဘါထီၣ်ယွၤလၢသရိာ်စိမိၤသ့အခါန့ၣ် ပတဲလၢပလဲၤဘါယွၤလၢသရိာ်တမုာ်ဘၣ်, ပဘါယွၤလၢ YouTube အပူၤ, ပဘါယွၤလၢ internet အပူၤန့ၣ်မုာ်ကတၢၢ်လီၤ. ဘၣ်ဆၣ်သနာ်က့ဒီးဆၢကတီၢ်ခဲအံၤ ကစၢ်ယွၤမၤတၢ်လီၤလး မၤတၢ်လၢကစၢ်ယွၤအခ့အပှၤသ့ၣ်တဖၣ်အဂီၢ်, ဆၢကတီၢ်ခဲအံၤလဲၤလၢသရိာ်တသ့လၢၤဘၣ်, ဘူၣ်သကိးဘါသကိးယွၤ စံးထီၣ်ပတြၢၤကစၢ်ယွၤတသ့လၢၤဘၣ်အခါန့ၣ်န့ၣ် ကဘၣ်ဘါယွၤလၢကလံၤကျါ, ကဘၣ်ကွၢ်ဘါယွၤလၢ live ပူၤ, ကဘၣ်ဘါယွၤလၢ YouTube အပူၤ, ဆၢကတီၢ်ခဲအံၤန့ၣ်န့ၣ် အဝဲသ့ၣ်တဖၣ်ကဒူးကဒ့ၣ်ဒီးတၢ်လံ, ဘါယွၤတမုာ်ဖဲန့ၣ်စ့ၢ်ကီးဘၣ်. ဒီးဆၢကတီၢ်ခဲအံၤပထံၣ်ဘၣ်လီၤ လၢထံကီၢ်တၢ်ဟူးတၢ်ဂဲၤအဃိန့ၣ် Facebook စ့ၢ်ကီး ဘါယွၤတသ့လၢၤဘၣ်. ကစၢ်ယွၤဧၢ, မုၣ်ကီၤလံၢ်မၤတၢ် ကးတံာ်ဝဲတြဲၤသ့ၣ်တဖၣ် တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ် လၢပသးသူဘူးဃီၤပသးဆူနအိၣ်န့ၣ် သုတတုၤဃီၤတဂ့ၤအဂီၢ်လီၤ. ဘၣ်ဆၣ်သနာ်က့ဒီး နဟ့ၣ်ပှၤတၢ်ခွဲးတၢ်ယာ်လၢ ပကတိၤဖျိဒီးဘူၣ်သကိးဘါသကိးယွၤ, ပကတိၤဖျိဒီးထံၣ်သကိးလီၤပသးအဃိဒီး ကစၢ်သးကညီၤအိးဃိဘၣ်သူၣ်စၢ်သးဘီၣ်သ့ၣ်တဖၣ်အမဲာ်, အဝဲသ့ၣ်တဖၣ် ဆၢကတီၢ်ဘၣ်လံလၢကဘၣ်ဂုၤထီၣ်ပသီထီၣ်လံ, ကဘၣ်အိးထီၣ်အမဲာ်လံ, ကဘၣ်အိးထီၣ်ဝဲကစၢ်ယွၤအကလုၢ်ကထါ, ဒီးသူၣ်ဘူးဃီၤသးဆူကစၢ်ယွၤအဂီၢ်ထံးန့ၣ်န့ၣ်, မ့ၢ်ဆိကမိၣ်ကွၢ်ဝဲထံထံဒီးဆၢကတီၢ်တုၤဃီၤလံန့ၣ်လီၤ. အဃိဒီးကစၢ်ယွၤဧၢ, ပဆၢဂ့ၤဆၢဝါထုကဖၣ်က့ၤ သူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးနံၤဒီးဂၤဒဲးန့ၣ်န့ၣ်, ကအိၣ်ဒီးသးအသဟီၣ်လၢအစူၢ်, ကအိၣ်ဒီးသးတဖျၢၣ်လၢဃုကစၢ်ယွၤ, လၢသးဒီဖျၢၣ်ဒီးကဟဲက့ၤဆူကစၢ်ယွၤအဂီၢ်ထံး, လၢသူၣ်ဒီဖျၢၣ်သးဒီဖျၢၣ်, သုတမ့ၢ်လၢတၢ်ပာ်မၤအသး, သုတမ့ၢ်လၢတၢ်ဖျါလၢခိတဂ့ၤ, မ့မ့ၢ်တခီလၢကမ့ၢ်လၢတၢ်သူၣ်ဒီဖျၢၣ်သးဒီဖျၢၣ်ကသ့ကန့ၢ်အဂီၢ်န့ၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လီၤ လၢတၢ်လီၢ်ကိးပူၤဒဲး, တမ့ၢ်ထဲလၢတၢ်လီၢ်လၢကီၢ်ပယီၤဘၣ်, လၢတၢ်လီၢ်ကိးပူၤဒဲး ပထံၣ်ဘၣ်လၢမုၢ်မဆါတနံၤ သူၣ်စၢ်သးဘီၣ်သ့ၣ်တဖၣ်န့ၣ် ဘၣ်တၢ်စၢဃာ်အီၤ လၢတၢ်မူၤတၢ်ဘှီး, ဘၣ်တၢ်စၢဃာ်အီၤလၢတၢ်တၤကျိၣ်တၤစ့, တၢ်ဘၣ်တၢ်စၢဃာ်အီၤလၢတၢ်စဲအ့ၣ်, တုၤဒၣ်လဲာ်န့ၣ် ဒ်သိးတနီၤနီၤန့ၣ် ဂဲၤက့ၤဆှၢဝဲက့ၤတုၤဒၣ်လဲာ် ပာ်ကတီၢ်ဝဲတန့ၢ်ဘၣ်. ပထံၣ်ဘၣ်လီၤ အါမံၤအါမျိုးလီၤ. အဝဲသ့ၣ်တဖၣ်လၢအတၢ်စၢဃာ်ဒ်န့ၣ်န့ၣ် ကသ့ၣ်ညါဒီးကပလၢၢ်ဘၣ်ဝဲလၢမၤထီၣ်ထီထီၣ်အတၢ်အိၣ်မူတသ့ဘၣ်, ဒီးဟ့ၣ်အီၤတၢ်မူအထူအယိာ်တသ့ဘၣ်, ဒီးပသးကညီၤဘၣ်အီၤဒိၣ်မးလၢအဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်ဘၣ်ဒ်အဃိလီၤ. ပဆၢဂ့ၤဆၢဝါထုကဖၣ်လီၤ. ယွၤကစၢ်ဧၢ, သူၣ်စၢ်သးဘီၣ်သ့ၣ်တဖၣ်လၢလီၤထွံလီၤယွၤ, ဒီးဘၣ်တၢ်စၢဃာ်အီၤလၢနီၢ်ခိ, ဘၣ်တၢ်စၢဃာ်အီၤလၢနီၢ်သးသ့ၣ်တဖၣ်န့ၣ် ကစၢ်ကဒုးထူၣ်ဖျဲးအီၤလၢအသးမုၢ်စီဆှံ, ဒီးတၢ်အီၣ်တၢ်အီလၢအဝဲသ့ၣ်တဖၣ် အီဝဲအီၣ်ဝဲအီဝဲသ့ၣ်တဖၣ်, တၢ်မူၤတၢ်ဘှီးလၢအသူဆှၢဝဲသ့ၣ်တဖၣ်, ဒီးစဲအ့ၣ်လၢအလုၢ်ဘၢအဝဲသ့ၣ်တဖၣ်ခီဖျိလၢ တၢ်ဂဲၤက့ၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့လၢအလုၢ်ဘၢဃာ်အီၤသ့ၣ်တဖၣ်ခဲလၢာ်ခဲဆ့န့ၣ်, လၢနဖိခွါသးဘိယ့ၣ်ၡူးခရံာ်အမံၤအဃိန့ၣ် ပဃ့ကညးလၢကဟါမၢ်ကွံာ်ဝဲအဝဲသ့ၣ်တဖၣ် ထုးက့ၤအသးကသ့ကန့ၢ်အဂီၢ်န့ၣ် ပဆၢဂ့ၤဆၢဝါထုကဖၣ်လီၤ. ပမၤစၢၤအီၤလၢနီၢ်ခိတသ့တတုၤတထီၣ်ဘၣ်ဘၣ်, ယွၤပကစၢ်ဧၢ, သ့တမံၤလၢပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်အဃိ, ကစၢ်ဧၢ, ပျၢ်သးကညီၤဘၣ်အဝဲသ့ၣ်တဖၣ်အတၢ်ဒဲးဒုးဒဲးဘး, ဒီးသးကညီၤမိၢ်က့ၤအီၤလၢနဂီၢ်ထံးကသ့ကန့ၢ်အဂီၢ်န့ၣ် ပဆၢဂ့ၤဆၢဝါထုကဖၣ်လီၤ. ဒီးအဝဲသ့ၣ်တဖၣ်ဖဲအိၣ်တၢ်အလီၢ်န့ၣ်န့ၣ် ကသ့မ့ၢ်ပှၤသ့ၣ်တဖၣ်လၢ သ့အိးထီၣ်ကစၢ်ယွၤအကလုၢ်ကထါ, ဒီးဖးကစၢ်ယွၤအကလုၢ်ကထါလၢအဟ့ၣ်အီၤတၢ်ကူၣ်ဘၣ်ကူၣ်သ့, အဟ့ၣ်အီၤတၢ်လၢဆၢကတီၢ်ခဲအံၤတၢ်ကွၢ်ဆၢၣ်မဲာ်အပူၤ, ကဟ့ၣ်အီၤတၢ်သူၣ်ဂၢၢ်သးကျၢၤ, ဒီးလၢတၢ်လၢအဒိၣ်စိသ့ၣ်တဖၣ်န့ၣ် ဂုၤက့ၤအသးကသ့ကန့ၢ်အဂီၢ်န့ၣ် တၢ်လၢအဟ့ၣ်အီၤ ဒီးဒုးထူၣ်ဖျဲးအီၤသ့န့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အဃိဒီးကသ့မ့ၢ်ပှၤသ့ၣ်တဖၣ်လၢ အိးထီၣ်ဖးကစၢ်ယွၤအကလုၢ်ကထါ, ဒီးအိးထီၣ်ဒီးဒိကနၣ်ကစၢ်ယွၤအကလုၢ်ကထါလၢသရၣ်သမါသ့ၣ်တဖၣ်ဟ့ၣ်ဂံၢ်ဘါအီၤကသ့ကန့ၢ်အဂီၢ်န့ၣ် ပဆၢဂ့ၤဆၢဝါထုကဖၣ်လီၤ. ဒီးသူၣ်စၢ်သးဘီၣ်သ့ၣ်တဖၣ်ကိးနံၤနီၢ်ဂၤဒဲး အိၣ်စ့ၢ်ကီးဒီးမိၢ်ပၢ် ဘူးတံၢ် ဖံဖု မုၢ်ဂၤဖါတံၢ် လၢဘၣ်ထွဲဒီးအီၤ လၢဘၣ်အံးထွဲကွၢ်ထွဲအီၤ အိၣ်ဒီးသရၣ်သမါသ့ၣ်တဖၣ် လၢခိၣ်ဃၢၤသ့ၣ်တဖၣ်ဘၣ်ထွဲအီၤအိၣ်လီၤ. ယွၤပကစၢ်ဧၢ, မိၢ်ပၢ်ဖံဖုမုၢ်ဂၤဖါတံၢ်သ့ၣ်တဖၣ် ဒီးပှၤလၢအခိၣ်ဃၢၤဒီးသရၣ်သမါခဲလၢာ် ပဆၢဂ့ၤဆၢဝါထုကဖၣ်လီၤ. ကမ့ၢ်တၢ်ဒိတၢ်တဲာ်လၢအဂ့ၤလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဒီးကဟံးစုနဲၣ်ကျဲဝဲဖိလံၤသ့ၣ်တဖၣ်လၢကျဲလိၤကျဲတီ ကျဲဂ့ၤကျဲဝါ ကျဲစီကျဲဆှံကသ့ကန့ၢ်အဂီၢ်န့ၣ် ပဆၢဂ့ၤဆၢဝါထုကဖၣ်က့ၤ မိၢ်ပၢ်သ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲး, ဒီးပှၤလၢအဘၣ်ထွဲဒီးသူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲးစ့ၢ်ကီးန့ၣ်လီၤ. ယွၤပကစၢ်ဧၢ, လၢတၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီး ပဆီတံသီတၢ်အိၣ်ဖှိၣ် ကျဲးစၢးကရၢသးစၢ်, ဒီးပှၤလၢအမၤသကိးတၢ်ကိးနံၤနီၢ်ဂၤဒဲးစ့ၢ်ကီး ကကဲထီၣ်ဒိထီၣ်ထီ, ကမ့ၢ်ဝဲဒၣ်သရၣ်သမါသ့ၣ်တဖၣ်လၢ ကွဲက့ၤသူၣ်စၢ်သးဘီၣ်သ့ၣ်တဖၣ်လၢကျဲလိၤကျဲတီ, ဒီးအဝဲသ့ၣ်တဖၣ်အတၢ်အိၣ်မူအတၢ်ဟူးထီၣ်ဂဲၤလီၤ စံးတၢ်ကတိၤတၢ်ခဲလၢာ်ကဆံးစ့ၢ်ကီး, ကစၢ်ယွၤအသးမုၢ်စီဆှံကဖှူအီၤကပၢအီၤ, ဒီးအဝဲသ့ၣ်တဖၣ်ကကဲထီၣ်တၢ်ကပီၤလၢပှၤသးစၢ်သ့ၣ်တဖၣ်အဂီၢ်, ဒီးကကဲထီၣ်အံသၣ်လၢအဟီ လၢပှၤလၢအလိၣ်ဘၣ်တၢ်သ့ၣ်တဖၣ်ကသ့အဂီၢ်စ့ၢ်ကီး, ပဆၢဂ့ၤဆၢဝါထုကဖၣ်က့ၤ တၢ်သးစၢ်တၢ်အိၣ်ဖှိၣ်သရၣ် ဒီးပှၤမၤသကိးတၢ်ကိးနံၤနီၢ်ဂၤဒဲးစ့ၢ်ကီးန့ၣ်လီၤ. ယွၤပကစၢ်ဧၢ, လၢတၢ်သူၣ်စၢ်သးဘီၣ်အကျါသ့ၣ်တဖၣ်စ့ၢ်ကီး တနီၤနီၤကအိၣ်စ့ၢ်ကီးဒီး လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်ကအိၣ်လီၤ. ခိၣ်ဆါနၢ်ဆါ, ဒီးခီၣ်ဆၢဆါ, ဒီးမဲာ်ချံဆါ, ဒီးဆၢကတီၢ်ခဲအံၤ ဒ်ပနၢ်ဟူဘၣ်အသိးလီၤ. နလဲၤမၤတၢ်လၢနကနီၢ်ကစၢ်ဒၣ်ဝဲတသ့ဘၣ်, ဒီး ဒီးဘၣ်ဖံးဘၣ်မၤဝဲဒၣ်လၢ စဲအ့ၣ် လၢ internet သ့ၣ်တဖၣ်အဃိ အဝဲသ့ၣ်တဖၣ်အိၣ်စ့ၢ်ကီးဒီးထူၣ်ပျၢ်လၢအထူၣ်စၢ်လီၤအဂံၢ်ဘါသ့ၣ်တဖၣ်အိၣ်အဃိဒီးကစၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်က့ၤနဖိနလံၤသ့ၣ်တဖၣ် လၢဂုာ်ကျဲးစၢးဒီးဃုတၢ်ကူၣ်ဘၣ်ကူၣ်သ့, လၢဂုာ်ကျဲးစၢးဒီး ဖံးသကိးမၤသကိးတၢ်ဘၣ်ဃးလၢစဲအ့ၣ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီး ကစၢ်ယွၤက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခီဖျိ မဲာ်ချံတၢ်ဂံၢ်တၢ်ဘါကလၢကပှဲၤ, ဒီးကပူၤဖျဲးဒီးတၢ်ဆူးဒိၣ်ဆါအၢကသ့အီၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ပမဲာ်ချံအဂံၢ်စၢ်ဘါစၢ်ထုးန့ၢ်ပှၤ, ဒီးပခိၣ်သးဃံန့ၣ်ဆါပကီၢ်ထီၣ်ဒီတဂၤ ဒီးမ့ၢ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. အဃိဒီးကစၢ်ယွၤဧၢ, ပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ် လၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါကိးမံၤဒဲး လၢပတထံၣ်ပတသ့ၣ်ညါဘၣ်ခဲလၢာ်ခဲဆ့ လၢကစၢ်သးမုၣ်စီဆှံအဃိ ကဘျါက့ၤဝဲလၢ ဖိခွါသးဘိယ့ၣ်ၡူးခရံာ်အသွံၣ်အဃိ အဝဲသ့ၣ်တဖၣ်ကစီကဆှံ ဒီးကပှဲၤက့ၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ, ဒီးကသ့မ့ၢ်ပှၤသ့ၣ်တဖၣ်လၢစံးဘျုးက့ၤကစၢ်ယွၤလၢအဝဲသ့ၣ်တဖၣ်အတၢ်အိၣ်မူပူၤ ကသ့ဖဲအသ့ကသ့အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, လၢတၢ်ကီတၢ်ခဲတၢ်ကတံာ်ကဆူးဒ်အပူၤဒၣ်လဲာ်န့ၣ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် လၢအိၣ်ဒီးတၢ်ဖံးတၢ်မၤ လၢကစၢ်ယွၤဟ့ၣ်န့ၢ်သီအီၤလၢစုထံၣ်တၢ်ဖံးတၢ်မၤသ့ၣ်တဖၣ်အိၣ်စ့ၢ်ကီးအိၣ်ဝဲဒၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တဖၣ်တဂၤလၢအလီၢ်အကျဲသနၢၣ်ဒၣ်ဝဲစ့ၢ်ကီးန့ၣ်တက့ၢ်. တနီၤလၢ company တၢ်ဖံးတၢ်မၤအပူၤ ဘၣ်လဲၤဖံးမၤဝဲဒၣ် ဒီးဘၣ်အိၣ်ဝဲဒၣ်လၢပဒိၣ်ပပှၢ်အဲၣ်ပှၤလၢအခိၣ်နၢ်သ့ၣ်တဖၣ်အဖီလာ်, ဒီးတနီၤဒိကဲခိၣ်ကဲနၢ်အဃိဒီးကအိၣ်လၢခိၣ်နၢ်သ့ၣ်တဖၣ်လၢအဒိးန့ၢ်အီၤ, ဒီးပှၤလၢအဆံးန့ၢ်အီၤသ့ၣ်တဖၣ်အဘၢၣ်စၢၤစ့ၢ်ကီးကအိၣ်ဝဲဒၣ်လီၤ. ယွၤပကစၢ်ဧၢ, ပဆၢဂ့ၤဆၢဝါထုကဖၣ်က့ၤ အဝဲသ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲး ဖဲအိၣ်တၢ်အလီၢ် ကစၢ်အသးမုၣ်စီဆှံကပၢကပၢၤအီၤ, အတၢ်စံးတၢ်ကတိၤ အတၢ်နဲၣ်တၢ်ကျဲခဲလၢာ်ခဲဆ့ကစၢ်ယွၤ ပၢဘၣ်ပၢဘၣ်အီၤ, ဟ့ၣ်ဘၣ်အီၤ သးတၢ်ကူၣ်သ့ဟဲခီဖျိလၢနၤစ့ၢ်ကီးန့ၣ်တက့ၢ်. တနီၤလၢတၢ်ဖံးတၢ်မၤစ့ၢ်ကီးလၢပဒိၣ်ပပှၢ်တၢ်ဖံးတၢ်မၤအိၣ်အါမံၤလီၤအါမံၤလီၤ. တနီၤလၢသိၣ်လိတၢ်, တနီၤလၢကူစါယါဘျါတၢ်, တနီၤလၢကျဲစူးကပိာ်လိ လၢတၢ်ဖံးသကိးမၤသကိးတၢ်လၢပဒိၣ်ပပှၢ်တၢ်ဖံးတၢ်မၤကိးနံၤနီၢ်ဂၤဒဲး, ပဆၢဂ့ၤဆၢဝါထုကဖၣ်က့ၤသးစၢ်သ့ၣ်တဖၣ်ကိးနံၤနီၢ်ဂၤဒဲး ကပူၤဖျဲးဒီး မုၣ်ကီၤလံၢ်တၢ်လ့ပစီတၢ်အၢတၢ်သီခဲလၢာ်ခဲဆ့ ဒီးအဝဲသ့ၣ်တဖၣ်အတၢ်ဟးထီၣ်က့ၤလီၤတၢ်စံးတၢ်ကတိၤခဲလၢာ်န့ၣ် ကလီၣ်ဖးထီၣ်ခရံာ်အသကဲးပဝး ဒီးပှၤအါဂၤကထံၣ်သ့ၣ်ညါခရံာ်လၢအဝဲသ့ၣ်တဖၣ်အဃိ ပဆၢဂ့ၤဆၢဝါထုကဖၣ်လီၤ. ဆိၣ်ဂ့ၤဆိၣ်ဝါ အံးထွဲကွၢ်ထွဲပၢဆှၢက့ၤအဝဲသ့ၣ်တဖၣ် ကပူၤဖျဲးဒီးတၢ်ဆူးဒိၣ်ဆါအၢသီ မၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤလၢတၢ်ဖံးတၢ်မၤလၢဆီၣ်ကရၢၢ်, တနီၤလၢတၢ်ဖံးတၢ်မၤလၢခူပူၤသံၣ်ပူၤခဲလၢာ်ခဲဆ့, ယွၤကသူၣ်ဒဲဝးတရံးအီၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီးဟီၣ်ခိၣ်အဃၣ်တၢ်ဖံးတၢ်မၤအၢမၤသီသ့ၣ်တဖၣ်ခဲလၢာ်ခဲဆ့, တၢ်ဘၣ်ဒိဘၣ်ထံး တနီၤလၢကဆီကျါလၢသ့ၣ်ခိၣ်ပှၢ်လၢ်ကျါစ့ၢ်ကီး တၢ်ဖံးတၢ်မၤလဲၤထီၣ်က့ၤလီၤအိၣ်စ့ၢ်ကီးလီၤ. ယွၤပကစၢ်ဧၢ, အံးထွဲကွၢ်ထွဲပၢဆှၢက့ၤအဘၣ်အီၤစ့ၢ်ကီးန့ၣ်တက့ၢ်. တနီၤလၢထံဂီၢ်ကီၢ်ပူၤ တၢ်ဖံးတၢ်မၤလၢအဂီၢ်တညီဘၣ်အဃိဒီး ဟးထီၣ်လၢထံဂၤကီၢ်ဂၤ တၢ်ဖံးသကိးမၤသကိးတၢ်စ့ၢ်ကီးအိၣ်လီၤ. ယွၤပကစၢ်ဧၢ, လၢထံဂၤကီၢ်ဂၤန့ၣ် တၢ်ကွဲန့ၢ်လွဲန့ၢ်န့ၣ် အါန့ၢ်ဒံးလၢတၢ်ဖံးသကိးမၤသကိးတၢ်လၢထံပူၤကီၢ်ပူၤဒံးအဃိဒီး သူၣ်စၢ်သးဘီၣ်သ့ၣ်တဖၣ်လၢလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် ကစၢ်ကသူၣ်ဒဲဝးတရံးအီၤလၢအကလုၢ်စီဆှံဃံဃံ, အဝဲသ့ၣ်တဖၣ်ကသ့ဟံးဃာ်အလၤကပီၤသကဲးပဝးခဲလၢာ်ခဲဆ့, တၢ်အၢတၢ်သီတၢ်လ့ပစီ လၢဟဲဘၣ်အီၤသ့ၣ်တဖၣ်န့ၣ် ဟးဆှဲးဝဲကသ့ဝဲကန့ၢ်ဒ်စီၤယိၤသးကသ့ကန့ၢ်အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်လီၤ. ကသ့ဟးဆှဲးတၢ်အၢတၢ်သီကိးမံၤဒဲး, ဒီးလၢတၢ်ကွၢ်ဆၢၣ်မဲာ် လၢတၢ်ဖံးတၢ်မၤပူၤလၢထံဂၤကီၢ်ဂၤ တဘူၣ်ဒီးဟံၣ်ဖိဃီဖိဒူၣ်ဖိထၢဖိဘၣ်, တဘူၣ်ဒီးပှၤလၢအဘူးတံၢ်ဘၣ်အဃိဒီး အဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်တအိၣ်ကအိၣ်ဝဲတဂၤဒၣ်ဝဲစုာ်စုာ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကထံၣ်ဘၣ်ဝဲတၢ်မၤအကစၢ်သ့ၣ်တဖၣ်လၢအဂ့ၤ, ကထံၣ်ဘၣ်ဝဲခိၣ်နၢ်လၢအံးထွဲကွၢ်ထွဲအီၤလၢအဂ့ၤ, ဒီးတၢ်ဖံးတၢ်မၤသ့ၣ်တဖၣ်ကလဲၤသးလၢဘၣ်ဘျီးဘၣ်ဒါ, ဒီးအဝဲသ့ၣ်တဖၣ်လဲၤတူၢ်ဆါအသးဒီးဖံးမၤသကိးတၢ်န့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢမိၢ်ပၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအိၣ်လၢလီၢ်ခံအဂီၢ်သ့အီၤစ့ၢ်ကီး ပဆၢဂ့ၤဆၢဝါက့ၤ ဖိမုၣ်ဖိခွါသ့ၣ်တဖၣ်လၢဒီပုၢ်ဒီဝဲၢ်သ့ၣ်တဖၣ် လဲၤဖံးသကိးမၤသကိးလၢထံဂၤကီၢ်ဂၤ ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤအိၣ်လၢမူခိၣ်ပစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနီၤ လၢတၢ်ဃုက့ၤ တၢ်ကူၣ်ဘၣ်ကူၣ်သ့အဂီၢ်န့ၣ် အဝဲသ့ၣ်တဖၣ်တနီၤ လၢတၢ်မၤလိမၤဒိးအပူၤ ဆၢကတီၢ်ခဲအံၤ လဲၤဝဲလၢကၠိပူၤကီၢ်ပူၤတသ့ဘၣ်ဆၣ်သနာ်က့ဒီး လၢစဲအ့ၣ်အပူၤ လၢ internet အပူၤ ဘၣ်မၤလိတၢ် အဃိဒီးကဲထီၣ်တၢ်ကီတၢ်ခဲဒိၣ်မးလီၤ. Practical တအိၣ်ဘၣ်, ဒီးတနီၤနီၤဒၣ်လဲာ်န့ၣ်န့ၣ် ကဘၣ် practice တၢ်တအိၣ်ဘၣ်အဃိဒီး ကဲထီၣ်တၢ်ကီတၢ်ခဲဒိၣ်မးစ့ၢ်ကီးကအိၣ်ဝဲဒၣ်လီၤ. နဘၣ်မၤလိတၢ်ထဲတဂၤဧိၤ လၢကလံၤကျါန့ၣ် တမ့ၢ်တၢ်လၢအညီဘၣ်. အဃိဒီးပဆၢဂ့ၤဆၢဝါထုကဖၣ်က့ၤ ဖိမုၣ်ဖိခွါသ့ၣ်တဖၣ်လၢမၤလိတၢ်လၢ ကလံၤကျါသ့ၣ်တဖၣ်လၢယွၤဂ့ၢ်ပီညါဖၠၣ်စိမိမ့ၢ်ဂ့ၤ, ဒီးလၢတနီၤလၢ college ကၠိမ့ၢ်ဂ့ၤ, တနီၤလၢတၢ်ဖံးတၢ်မၤလိမၤဒိး ကလုာ်ဒၣ်ဝဲတဂၤတမံၤတမံၤစုာ်စုာ်န့ၣ် ကစၢ်က့ၤထွဲကွၢ်ထွဲပၢဆှၢကွံာ်အဝဲသ့ၣ်တဖၣ်, အဝဲသ့ၣ်တဖၣ်အတၢ်တိာ်တၢ်မုၢ်လၢ် ဒီးအဖီတၢၣ်အိၣ်အသိးန့ၣ် ကဂုာ်ကျဲးစၢးဝဲ သုတတ့ၢ်စၢ်လီၤအဂံၢ်အဘါတဂ့ၤ, ကလဲၤဝဲတပယူာ်ဃီ တုၤလၢတၢ်လၢတၢ်ပှဲၤတစု တုၤလီၤလၢအဝဲသ့ၣ်တဖၣ်အဖီတၢၣ်ကတူၢ်ကသ့ကန့ၢ်အီၤ, ဒီးလၢကျဲစၢးကပိာ်လိတၢ်ကီတၢ်ခဲကအိၣ်အါမံၤအါမံၤလီၤ. ဒီးတၢ်လ့ပစီစ့ၢ်ကီးကအိၣ်အါမံၤအါမံၤလီၤ. အဝဲသ့ၣ်တဖၣ်ကွၢ်ဆၢၣ်ဝဲကမန့ၢ် ကွၢ်ဆၢၣ်မဲာ်ဝဲကသ့, ဒီးကစၢ်လၢတၢ်ဖံးတၢ်မၤလၢတၢ်မၤလိမၤဒိးအပူၤစ့ၢ်ကီး ကစၢ်က့ၤအီၤခိၣ်နူာ်လၢအဆှံ ခိၣ်နူာ်လၢတရူးနၢ်ညီသးပ့ၤနီၣ်တၢ်ကီ, ဒီးလံာ်လဲၢ်လၢအမၤဝဲတသ့တဘၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢအမဲာ်ဆှးတဂ့ၤ, သုတမ့ၢ်ပှၤသ့ၣ်တဖၣ်လၢ ဝံၣ်ဃုဃာ်အထးခိၣ်ရ့ၣ် မ့မ့ၢ်တခီ တၢ်လၢအတနၢ်ပၢၢ်ဝဲ တၢ်လၢအတသ့ၣ်ညါဝဲတလၢတရှဲသ့ၣ်တဖၣ်န့ၣ် ကအိၣ်ဒီးသးလၢအဒူလၢကဃ့သုကွၢ်က့ၤသရၣ်သရၣ်မုၣ်သ့ၣ်တဖၣ်, အဂ့ၢ်ဒ်လဲၣ် မၤလိတၢ်လၢကလံၤကျါအဃိဒီး တနၢ်ပၢၢ်ဝဲဒီးကနၣ်ဝဲတရှဲကအိၣ်စ့ၢ်ကီးလီၤ. အဃိဒီးကအိၣ်ဒီးသးတမံၤ လၢကသုကွၢ်တၢ် ကဃုထံတၢ်, ဒီးကမ့ၢ်ဝဲဒၣ်သးစၢ်လၢလုၢ်ဒိၣ်ပှ့ၤဒိၣ်ဖျိးစိဝဲ, ဒီးကဲထီၣ်တၢ်လၤတၢ်ကပီၤလၢတၢ်အိၣ်ဖှိၣ်အဂီၢ် လၢမိၢ်ပၢ်အဂီၢ် လၢပှၤတဝၢအဂီၢ် အဒိၣ်အါလၢခရံာ်ဘီမုၢ်ဒီးသးခုကစီၣ်ကသ့ကန့ၢ်အဂီၢ်စ့ၢ်ကီး ပဆၢဂ့ၤဆၢဝါထုကဖၣ်န့ၣ်လီၤ. ယွၤပကစၢ်ဧၢ, လၢသူၣ်စၢ်သးဘီၣ်သ့ၣ်တဖၣ်, ဒီးလၢယွၤပှၤဂီၢ်မုၢ်သ့ၣ်တဖၣ်အကျါစ့ၢ်ကီး ကအိၣ်ဝဲဒၣ်တနီၤလၢအိၣ်စ့ၢ်ကီးဒီးနံၣ်အိၣ်ဖျဲၣ်ဆၢက့ၤ လၢလါ February 1 သီတုၤလီၤလၢလါအကတၢၢ် တဂၤဒၣ်ဝဲစုာ်စုာ်လၢတလါအံၤအတီၢ်ပူၤ ပှၤလၢ ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢဂ့ၤသ့ၣ်တဖၣ် ပဆၢဂ့ၤဆၢဝါထုကဖၣ်လီၤ. ကမၤန့ၢ်အီၣ်ကဲပူၤဒုၣ်ပူၤဒါ, ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကဒိးန့ၢ်ဘၣ်သးအတၢ်ဃူတၢ်ဖိး ယွၤအတၢ်ဆိၣ်ဂ့ၤဟဲခီဖျိလၢပၢ်သးဘိအအိၣ်, ပဆၢဂ့ၤဆၢဝါထုကဖၣ်လီၤ. အဝဲသ့ၣ်တဖၣ်ဖဲအသးစၢ်ဒံးအဆၢကတီၢ်န့ၣ် ကသ့မ့ၢ်ပှၤသ့ၣ်တဖၣ်လၢမၤလၤကပီၤယွၤ, ဒီးကသ့ၣ်နီၣ်က့ၤကစၢ်ယွၤလၢအတ့လီၤအီၤ, ဒီးအဝဲသ့ၣ်တဖၣ်ကအိၣ်မူဝဲဒၣ်လၢကစၢ်ယွၤအလၤကပီၤကသ့ကန့ၢ်အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်အီၤ, ဒီးနံၣ်အိၣ်ဖျဲၣ်ဆၢက့ၤကဟဲစိာ်န့ၢ်အဝဲသ့ၣ်တဖၣ်လၢတၢ်သူၣ်ခုသးခုတၢ်သူၣ်မံသးမုာ်, ဒီးကချုးန့ၢ်ဘၣ်က့ၤဒံးအနံၣ်အိၣ်ဖျဲၣ်ဆၢက့ၤ အဝီတဖၣ်အဝီကသ့ကန့ၢ်အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်အဝဲသ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲးစ့ၢ်ကီးန့ၣ်လီၤ. အံးထွဲကွၢ်ထွဲပၢဆှၢကွံာ်အဝဲသ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤအိၣ်လၢမူခိၣ်ပစၢ်ဧၢ, သူၣ်စၢ်သးဘီၣ်သ့ၣ်တဖၣ် လၢမုၢ်မဆါတနံၤအံၤ တၢ်ဖံးတၢ်မၤတၢ်လဲၤတၢ်က့ၤတၢ်အိၣ်တၢ်ဆိးအလီၢ် ပဒိးပၢဒိးဆၢလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. ယွၤကစၢ်ဧၢ, ပတထံၣ်တူၢ်ကွၢ်တဖျါဘၣ်. မုၢ်မဆါတနံၤအံၤ ဖိမုၣ်ဖိခွါသ့ၣ်တဖၣ် မ့ၢ်တၢ်လၢအလီၤသးအုးဒိၣ်မး ဒီးမ့ၢ်တၢ်လၢပဘၣ်ယိၣ်ဒိၣ်မးလီၤ. ပထံၣ်ဘၣ်လၢသူၣ်စၢ်သးဘီၣ်သ့ၣ်တဖၣ်န့ၣ် လီၤထွံလီၤယွၤဝဲဒိၣ်မး, ပသိၣ်က့ၤသီက့ၤအီၤ ဒီးပဟံးစုနဲၣ်ကျဲက့ၤအီၤလၢကျဲလိၤကျဲတီ န့ၣ်မ့ၢ်တၢ်လၢအကီဒိၣ်မး, လၢပကီၢ်ပယီၤဒၣ်လဲာ်န့ၣ် မ့ၢ်တၢ်လၢအကီလံန့ၣ်န့ၣ် အိၣ်လၢထံဂၤကီၢ်ဂၤန့ၣ် မ့ၢ်တၢ်လၢအကီကတုၤဒိၣ်မးလၢမိၢ်ပၢ်သ့ၣ်တဖၣ် ပထံၣ်ဘၣ်လီၤ. အဝဲသ့ၣ်တဖၣ်တုၤမ့ၢ်အခီၣ် အခီၣ်လာ်န့ၣ်န့ၣ် လုၢ်ထီၣ်ဝဲဒၣ်မိၢ်ပၢ်သ့ၣ်တဖၣ်သ့တဘျီဃီန့ၣ် ပထံၣ်ဘၣ်လၢတၢ်ဒိကနၣ်က့ၤမိၢ်ပၢ်အကလုၢ် ပှၤလၢအဒိၣ်န့ၢ်အီၤသ့ၣ်တဖၣ်အကလုၢ်န့ၣ်န့ၣ် စှၤလီၤဝဲဒိၣ်မး. အဃိဒီးပဆၢဂ့ၤဆၢဝါထုကဖၣ်က့ၤ ယွၤပှၤဂီၢ်မုၢ်သူၣ်စၢ်သးဘီၣ်သ့ၣ်တဖၣ်ကိးနံၤနီၢ်ဂၤဒဲးန့ၣ် ကမ့ၢ်ဒၣ်ဝဲလၢကစၢ်ယွၤလၤကပီၤအဂီၢ်လီၤ. ဒ်ပအဲၣ်အီၤအသိး ဒ်ပသးအိၣ်အီၤအသိးန့ၣ်န့ၣ် မုၣ်ကီၤလံၢ်စ့ၢ်ကီးတမံခ့ဘၣ်, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ် ဃူလီၤဝဲဒၣ် ဒ်သိးကယူၢ်လီၤကွံာ်အဝဲသ့ၣ်တဖၣ် လၢမုၣ်ကီၤလံၢ်တၢ်လ့ပစီအပူၤလီၤ. အဃိဒီးယွၤပကစၢ်ဧၢ, ပဆၢဂ့ၤဆၢဝါထုကဖၣ်က့ၤ သူၣ်စၢ်သးဘီၣ်သ့ၣ်တဖၣ်လၢမုၢ်မဆါတနံၤအံၤန့ၣ် တၢ်အၢတၢ်သီတၢ်လ့ပစီလၢဟဲဘၣ်အီၤသ့ၣ်တဖၣ်န့ၣ် တြီဆၢဝဲကသ့ကန့ၢ်အဂီၢ်န့ၣ် စုကဝဲၤလၢအဂ့ၤကတၢၢ်, စုကဝဲၤလၢအဆိၣ်ကတၢၢ် ဒီးစုကဝဲၤလၢအမၤနၢၤအတၢ်လ့ပစီသ့န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ ဒီးတၢ်သုးဘူးဃီသးဆူကစၢ်ယွၤအကလုၢ် ခီၣ်ထံးအသိးအဃိန့ၣ် ကစၢ်ယွၤဧၢ, ပဆၢဂ့ၤဆၢဝါထုကဖၣ်က့ၤ သူၣ်စၢ်သးဘီၣ်သ့ၣ်တဖၣ်တဂၤ ဒီးကိးနံၤနီၢ်ဂၤဒဲး ကသ့မ့ၢ်ပှၤသ့ၣ်တဖၣ်လၢ ဒ်သိးတၢ်တိာ်ထူအသိး ကသုးဘူးဃီသးဆူကစၢ်ယွၤအဂီၢ်ထံး ဒ်သိးဒီးကစၢ်ယွၤ ကသုးဘၣ်အသးလၢအဝဲသ့ၣ်တဖၣ်အဂီၢ်ကသ့ကန့ၢ်အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်က့ၤ သူၣ်စၢ်သးဘီၣ်သ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲးစ့ၢ်ကီးန့ၣ်လီၤ. ကမ့ၢ်သူၣ်စၢ်သးဘီၣ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ် လၢခါဆူညါခိၣ်နၢ် ဒီးလၢထံကီၢ် ဒီးလၢပှၤကလုာ်ပှၤကညီအဂီၢ် လၢပှၤတဝၢအဂီၢ် လၢခရံာ်ဘီမုၢ်ဒီးသးခုကစီၣ်ကသ့အဂီၢ်စ့ၢ်ကီး ပဆၢဂ့ၤဆၢဝါထုကဖၣ်လီၤ. သးစၢ်မ့ၢ်ဝဲဒၣ်တၢ်အိၣ်ဖှိၣ် အစုဒုၣ်စုတီၤလၢခါဆူညါကဘၣ်ဟံးထီၣ်ဖီၣ်ထီၣ်ဝဲဒၣ် တၢ်အိၣ်ဖှိၣ်တၢ်ဖံးတၢ်မၤအဃိဒီး ပဆၢဂ့ၤဆၢဝါထုကဖၣ်လီၤ. တၢ်အိၣ်ဖှိၣ်တဖှိၣ်လၢသူၣ်စၢ်သးဘီၣ်သ့ၣ်တဖၣ်န့ၣ် မ့ၢ်တအိၣ်ဒီးမ့ၢ်လီၤပအးန့ၣ် တၢ်အိၣ်ဖှိၣ်တဖှိၣ်န့ၣ် အတၢ်မုၢ်လၢ်ခါဆူညါ ဒီးကလဲၤတၢ်ခါဆူညါ မ့ၢ်တၢ်လၢအလီၤပျံၤဒိၣ်မး ဒီးမ့ၢ်တၢ်လၢအနကွၢ်စိ ဒီးမ့ၢ်တၢ်လၢအလီၤသးအုးလီၤဘၣ်ယိၣ်ဒိၣ်မးလီၤ. အဃိဒီး သူၣ်စၢ်သးဘီၣ်မ့ၢ်ဝဲဒၣ်ခါဆူညါခိၣ်နၢ်အသိးန့ၣ် ကစၢ်ယွၤဧၢ, မၤစၢၤအံးထွဲကွၢ်ထွဲပၢဆှၢယၤခိၣ်နၢ် သးစၢ်သ့ၣ်တဖၣ်တဂၤ ဒီးကိးနံၤနီၢ်ဂၤဒဲး လၢတၢ်ကွၢ်ဆၢၣ်မဲာ် လၢတၢ်အိၣ်တၢ်ဆိး လၢတၢ်ဖံးတၢ်မၤ လၢတၢ်မၤလိမၤဒိး လၢတၢ်အိၣ်လၢအတနၢၤတနၢၤဒၣ်လဲာ်န့ၣ် တအိၣ်သဒၢလၢနခီၣ်ထံးမဲာ်ညါစီဆှံဘၣ်. အံးထွဲကွၢ်ထွဲပၢဆှၢက့ၤအဝဲသ့ၣ်တဖၣ်တဂၤဒီးကိးနံၤနီၢ်ဂၤဒဲး, ကမၤယွၤအတၢ်ဒီးတၢ်သးခု, ကဟဲဆူကစၢ်ယွၤအဂီၢ်ထံး, ပှဲၤဒီးတၢ်သူၣ်ဝံၣ်သးဆၢကသ့ကန့ၢ်အဂီၢ်စ့ၢ်ကီး ပဆၢဂ့ၤဆၢဝါထုကဖၣ်လီၤ. ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်တနီၤလၢဟ့ၣ်လီၤအသး လၢတၢ်ဒ့တၢ်အူလၢ တၢ်သရိာ်မုၢ်စီဆှံစ့ၢ်ကီး, ဒီးတနီၤနီၤအိၣ်လၢတၢ်လိၣ်အနီၢ်ခိသးသမူ လၢတၢ်သူၣ်ဝံၣ်သးဆၢ ဒီးတၢ်ဒ့တၢ်အူစ့ၢ်ကီးအိၣ်လီၤ. ကစၢ်ယွၤဧၢ, အဝဲသ့ၣ်တဖၣ်ဒ်တၢ်လၢ်အိၣ်ဒီးအသိး လၢကစၢ်ယွၤဟ့ၣ်န့ၢ်သါအီၤန့ၣ်, ဆိးကါဝဲလၢကစၢ်ယွၤအဘီမုၢ်တၢ်သးခုကစီၣ်အဃိ ပဆၢဂ့ၤဆၢဝါထုကဖၣ်က့ၤ ဖိမုၣ်ဖိခွါ ဒီးသူၣ်စၢ်သးဘီၣ်သ့ၣ်တဖၣ်တဂၤ ဒီးကိးနံၤနီၢ်ဂၤဒဲး ဒီပုၢ်ဒီဝဲၢ်သ့ၣ်တဖၣ် လၢဟ့ၣ်လီၤအသးလၢကျဲးစၢးကရၢ တၢ်ဂုၤထီၣ်ပသီထီၣ် ခီဖျိလၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူ ဒီးလၢတၢ်လူၤအီၣ်သးသမူ ခီဖျိတၢ်ဒ့တၢ်အူသ့ၣ်တဖၣ်ခဲလၢာ်စ့ၢ်ကီး, ကစၢ်ယွၤကအံးထွဲကွၢ်ထွဲပၢဆှၢက့ၤအဘၣ်အီၤ, ကမၤန့ၢ်အီၤက့ၤပူၤဒုၣ်ပူၤဒါ ကမၤကလၤကပီၤဘၣ်ဒံးကစၢ်ယွၤလၢအတၢ်အိၣ်မူပူၤခါဆူညါ ပဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, မိၢ်ပၢ်သ့ၣ်တဖၣ် လၢအဘၣ်ကွၢ်ဆၢၣ်မဲာ်ဒီးဖိလံၤသ့ၣ်တဖၣ်လၢအလဲၤကနုာ်က့ၤပၢ်သ့ၣ်စ့ၢ်ကီး, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. တၢ်လၢအမၤမုာ်ပသးဒီးတၢ်လၢအဂ့ၤကတၢၢ် လၢဖိလံၤသ့ၣ်တဖၣ်ကဲဆူကျဲလိာ်ကျဲတီန့ၣ် မ့ၢ်ဒၣ်လၢပကဘၣ်အိၣ်မူယူၤစၢၤလၢကျဲဂ့ၤကျဲဝါကျဲစီကျဲဆှံ ဒီးအဒိၣ်ကတၢၢ်န့ၣ် ပဘၣ်ဆၢဂ့ၤဆၢဝါထုကဖၣ်, တၢ်ထုကဖၣ်အိၣ်ဒီးအစိကမီၤန့ၣ် ပနာ်သပှၢ်တၢၢ်ဒီးပနၢ်ဟူဘၣ်လၢတၢ်အုၣ်သးခီဖျိ မိၢ်ပၢ်သ့ၣ်တဖၣ်လၢတၢ်လဲၤခီဖျိအဃိဒီး မိၢ်ပၢ်သ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်ဒီး ဖိမုၣ်ဖိခွါသ့ၣ်တဖၣ်လၢလဲၤကနုာ်က့ၤပၢ်သ့ၣ်တဖၣ်န့ၣ် ကသ့ဂံၢ်လီၤအသးနီၢ်နီၢ်လၢ ကစၢ်ယွၤအဂီၢ်ထံးလၢတၢ်ထုကဖၣ်ယီၤယီၤ, ဒီးဖိလံၤသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤတၢ်သူၣ်မံသးမုာ်တၢ်ထူၣ်ဖျဲး လၢမုၣ်ကီၤလံၢ်တၢ်စၢဃာ်ကသ့န့ၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်က့ၤ မိၢ်လၢအဘၣ်ထံၣ်ကွၢ်ဆၢၣ်မဲာ်ဒီး ဖိလံၤသ့ၣ်တဖၣ် လၢအဘၣ်လီၤထူလီၤယိာ်လၢတၢ်စၢဃာ်ကလုာ်ကလုာ်, ဒီးပဆၢဂ့ၤဆၢဝါထုကဖၣ်က့ၤဒီးဖိလံၤသ့ၣ်တဖၣ်စ့ၢ်ကီး, မိၢ်အတၢ်ထုကဖၣ်, ပၢ်အတၢ်ထုကဖၣ်, အူတံၢ်ဆွေမျိုးအတၢ်ထုကဖၣ် ဒီးသရၣ်သမါသ့ၣ်တဖၣ်အတၢ်ဂၢၤဃာ်လၢတၢ်ထုကဖၣ်အံၤန့ၣ် ကစိာ်က့ၤအီၤ ကယူၢ်က့ၤအီၤလၢကျဲလိာ်ကျဲတီကသ့အီၤစ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, နပှၤဂီၢ်မုၢ်သ့ၣ်တဖၣ် လၢဆူၣ်လီၤကိာ်ဒီးဘူၣ်သကိးဘါသကိးတၢ်ဖဲကိးနံၤနီၢ်ဂၤဒဲးစ့ၢ်ကီး တၢ်မုၢ်လၢ် ဒီးတၢ်ကွၢ်ဆၢၣ်မဲာ် ကအိၣ်စ့ၢ်ကီးဂၤမံၤဂၤမံၤစ့ၢ်ကီးလၢသးသမူတၢ်လဲၤပူၤလီၤ. လၢတနီၤလၢဖိလံၤ, တနီၤလၢတၢ်ဖံးတၢ်မၤ, တနီၤလၢတၢ်အိၣ်ဆူၣ်အိၣ်ချ့, ပဆၢဂ့ၤဆၢဝါထုကဖၣ်ကိးနံၤနီၢ်ဂၤဒဲးစ့ၢ်ကီး ယွၤအသးမုာ်စီဆှံကပၢၤကပၢၤအီၤ, ယွၤကထံၣ်ဖျါဝဲဒၣ်အဝဲသ့ၣ်တဖၣ်အတၢ်မိၣ်န့ၢ်သးလီသ့ၣ်တဖၣ်အတၢ်ကီတၢ်ခဲ, ဒီးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ခဲလၢာ်ခဲဆ့ ကတူၢ်ထီၣ်ဘၣ်ဆူကစၢ်ယွၤအအိၣ်, ဒီးကစၢ်ယွၤကဆိၣ်ဂ့ၤက့ၤတၢ် ကဟ့ၣ်လီၤက့ၤတၢ်ဆိၣ်ဂ့ၤတမံၤဃီကသ့အီၤစ့ၢ်ကီး ပဆၢဂ့ၤဆၢဝါထုကဖၣ်န့ၣ်လီၤ. ပကွၢ်တၢ်ဆူနအိၣ်ဒီးပဃ့တၢ်လၢနၤတလၢတပှဲၤဘၣ်. တၢ်လၢအလိၣ်တၢ်လၢအကြၢးဒီး သူၣ်စၢ်သးဘီၣ်သ့ၣ်တဖၣ် ဒီးပတၢ်အိၣ်ဖှိၣ် ဒီးပဝဲယွၤအပှၤဂီၢ်မုၢ်သ့ၣ်တဖၣ်တဂၤ ဒီးကိးနံၤနီၢ်ဂၤဒဲး ကစၢ်သးကညီၤမၤလၢပှဲၤဘၣ်လၢသးမုာ်စီဆှံန့ၣ်တက့ၢ်. ပဃ့တၢ်လၢနၤ ဒီးပကွၢ်ဒီးတၢ်ဆူနအိၣ်, တမ့ၢ်လၢပတၢ်တီတၢ်လိၤတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ်. လၢနဖိခွါသးဘိယ့ၣ်ၡူးခရံာ်တဂၤအမံၤအဃိပဃ့နၤလီၤ. တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတက့ၢ်. ပျၢ်လၢ်မၤဒ်ပှၤပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤဘုးပသး, အၤမ့ၣ်. ပစံးဘျုးဘၣ် ပဝဲမုၢ်ခုလီၤအဲၣ် လၢဘါထုကဖၣ်တၢ်လၢလၢပှဲၤပှဲၤ လီၤဆီဒၣ်တၢ်လၢသူၣ်ဘီၣ်သးစၢ်အဂီၢ် ဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤနၤ ဒီးဝၤသးဘိ ဒီးဟံၣ်ဖိဃီဒူၣ်ဖိထၢဖိကိးဂၤဒဲး ဒီးပှၤလၢအဘၣ်ထွဲဒီးနၤတက့ၢ်. တၢ်ဘျုး စံးဘျုးဘၣ်ကစၢ်ယွၤဒိၣ်မး လၢပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘါထုကဖၣ် ဆၢဂ့ၤဆၢဝါသူၣ်ဘီၣ်သးစၢ်သ့ၣ်တဖၣ်အဃိဒီး ပစံးဘျုးက့ၤကစၢ်ယွၤ, ဒီးပစံးဘျုးဘၣ်ပှၤလၢမၤသကိးတၢ် အဒိၣ်ကတၢၢ် ပစံးဘျုးဘၣ်ပတၢ်အိၣ်ဖှိၣ်သရၣ် လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. အခဲအံၤ သူၣ်ဘီၣ်သးစၢ်အတၢ်ရဲၣ်တၢ်ကျဲၤဒုးဝံၤလံ. အဃိသတးန့ၣ်ဒီး ဖဲအံၤလီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလၢအစုပူၤန့ၣ်လီၤ. ပစံးဘျုးကစၢ်ယွၤ, ပဝဲသ့ၣ်တဖၣ် သုမ့ၢ်ထံၣ်ဘၣ် ပပုၢ်ဒ့ခွါတဂၤအံၤ အဝဲဒၣ်သုကမၢကမၣ် လၢမဲာ်ညါပဘၣ်ဘါထုကဖၣ်လၢအဝဲဒၣ်အဂ့ၢ်, အဝဲဒၣ် မိၢ်စူးကွံာ်သး ဒီးအပၢ်စ့ၢ်ကီး အတၢ်ထဲက့ၤကနၣ် ဟံၣ်ကနၣ်ဃီဘၣ်, ဒီးအဝဲဒၣ်န့ၣ် တုၤဝဲဒၣ်လၢကျဲကပၤ, တုၤဝဲဒၣ်လၢကျဲကပၤမး ပှၤအိၣ်လၢတီအူဖံ ပှၤပျံၤအီၤခဲလၢာ်ခဲဆ့, ပှၤပျံၤအီၤခဲလၢာ်ခဲဆ့, ဒီးအဝဲဒၣ်အခဲအံၤ ကဲထီၣ်က့ၤဝဲဒၣ် ပှၤအသီတဂၤ, ဒိးစံးဒိးဘျၢသးထံဝံၤလံ, ဒီးအဝဲဒၣ်ခဲအံၤကထီၣ်ဝဲဒၣ်လံာ်စီဆှံကၠိ, ဒီးအခဲ ပဝဲသ့ၣ်တဖၣ်ကစၢ်ယွၤအဘျုးအဖှိၣ်လီၤ. တဂီၤညါအံၤ အဝဲဒၣ်အိၣ်ဝဲဒၣ်လၢပသိးပကျါအဃိ ဖဲတၢ်ဆၢကတီၢ်တဘျီဖိ လၢမိၢ်ပၢ်သ့ၣ်တဖၣ်လၢအိၣ်ဒီးဖိသ့ၣ်တဖၣ်လၢအလဲၤတၢ်လၢကျဲကနူၤ ကျဲကပၤ လၢအန့ၣ် ဒီးဒ်သိး ပဖိခွါသ့ၣ်တဖၣ်လၢ လီၤဆီဒၣ်တၢ် လၢအိၣ်ဝဲဒၣ်လၢကျဲကပၤသ့ၣ်တဖၣ် လၢအခိၣ်တလိၤက့ၤသ့ၣ်တဖၣ် အခဲအံၤ ပအဲၣ်ဒိးဟ့ၣ်ဝဲဒၣ်တၢ်ဆၢကတီၢ်လၢပုၢ်ဒ့ခွါ, ယသူကွၢ်ဒ့ခွါ ဒုးနသးဘူၣ်ကစီဒီဧါ, တဲအုၣ်သးဘူၣ်န့ၣ် သရၣ်တၢ်အိၣ်လၢပမၤဃာ် ပအိၣ်မူဃာ် ပကစၢ်ပဂ့ၤန့ၣ် ပက့ၤအုၣ်သးဘူၣ်အဃိသတးန့ၣ် အဝဲဒၣ် တနံၤညါအံၤလံာ်စီဆှံကၠိမံထီၣ် အဝဲဒၣ်ဖံဃာ်န့ၢ်အီၤဖးဝံၤလံ, အဝဲဒၣ်ကထီၣ်ဝဲဒၣ်လံာ်စီဆှံကၠိ မ့ၢ်ဒၣ်ပုၢ်ဒ့ခွါပျီလါ အဝဲဒၣ် သးဆံးတက့ၢ် အဝဲဒၣ်ဒ်မ့ၢ်ပှၤတဂၤလၢ မ့ၢ်တဲလီၤအသးဒ်ပကသ့ၣ်ညါန့ၣ်လီၤ. ဂီၤလၢအဂ့ၤလီၤ. ကစၢ်ယွၤအဘျုးအဖှိၣ်အဃိ ယဟဲတုၤယဲဖံအံၤ, ယတဆိကမိၣ်လၢယကဟဲတုၤဖဲအံၤဘၣ်. ယဆိကမိၣ်ဃာ် ကစၢ်ယွၤမၤတၢ်သ့ လၢညါယတၢ်ဆိကမိၣ်န့ၣ် ကစၢ်ယွၤတအိၣ်ဘၣ်. ငါဆိုတဲ့မာန ယၤတပျဲၢ်အိၣ်လၢယသးပူၤဆၢကတီၢ်န့ၣ်, ပမၤတၢ် မ့ၢ်ကစၢ်ယွၤမ့ၢ်တအိၣ်လၢပပူၤန့ၣ် ပမၤတၢ်မနုၤမးတကဲထီၣ်ဘၣ်. လၢညါ ပှၤတၢ်မ့ၢ်ဟါမၢ်တဂၤတဂၤ, ပှၤမ့ၢ်ထံၣ်ယၤတဂၤတဂၤ, ပှၤပျံၤယၤတဲဝဲ စီၤပျီလါ, ပှၤဖိသၣ်ဃ့ ပှၤတနီၤနီၤဟဲတဲ စီၤပျီလါ တဘၣ်အါငဲၢ်တဂ့ၤ, ပှၤဖိသၣ်သ့ပျံၤနၤလီၤ. အန့ၣ်န့ၣ် ကစၢ်ပျံၤယၤ, ပှၤသးပှၢ်ပျံၤယၤ, ပှၤဖိသၣ်တပျံၤယၤထဲန့ၣ်ဘၣ်. သ့ပျံၤနၤလီၤ တဲဝဲဒၣ်. ဘၣ်ဆၣ်သနာ်က့ ယအါတငဲၢ်ဘၣ်, ယထံၣ်ဒီးကစၢ်ယွၤလၢအမူဝဲ, ယဘါထီၣ်ကစၢ်ယွၤလၢအမူဝဲတဂၤအဃိ ယစံးဘျုးဒိၣ်မးလီၤ. ကစၢ်ယွၤအဝဲအဲၣ်ပှၤဒ်လဲၣ်, ယတမ့ၢ်တၢ်နီတမံၤဘၣ်, ပှၤမၤစၢၤယၤတသ့နီတဂၤလၢၤဘၣ်, ဘၣ်ဆၣ်သနာ်က့ ကစၢ်ယွၤမၤစၢၤဒံးယၤ လိၣ်ဒၣ်ထဲပတၢ်နာ်ဖိမ့ၢ်အိၣ်တစဲးဖိလၢ ပတၢ်နာ်မ့ၢ်အိၣ်န့ၣ် တၢ်တသ့ဘၣ်ဒီး ကစၢ်ယွၤတအိၣ်နီတခါဘၣ်. တၢ်လီၢ်တခါအံၤ ယတဆိကမိၣ်လၢညါဘၣ်, ကစၢ်ယွၤလၢညါယမိၢ်တချုးစူးကွံာ်အသး, ယတဲအီၤ, နသ့ဘါထုကဖၣ်တၢ်န့ၣ် နဘါထုကဖၣ်တၢ် နတထံၣ်နဝဲၢ်, ဘါထုကဖၣ်တၢ်ကဲၣ်ဆိးဘီစူးကွံာ်အသး, န့ၣ်အဂ့ၢ် နဘါထုကဖၣ်တၢ် နကစူးကွံာ်ယၤဒီးနသးလီၤ. တၢ်ခဲလၢာ် တၢ်အိၣ်သးဖီခိၣ်ခဲလၢာ်န့ၣ် ဂ့ၤခဲလၢာ်လီၤ. ကစၢ်ယွၤမၤတၢ်သ့, ဒ်သိးလၢညါယဲ ပှၤမ့ၢ်တၢ်ဟါမၢ်တခါခါ, တခုခု နမ့ၢ်နၢ်ဟူတၢ်တခါခါန့ၣ် ကိးလီၤစီၤပျီလါလီၤ, တဲခံသဲ, စီၤပျီလါ, တဲခံသဲ စီၤပျီလါ, ခဲအံၤဒုး ပတဲတဘၣ်ဒံးဘၣ်န့ၣ်, ကစၢ်ယွၤကမၤတၢ်တဆီတဆီ, ကစၢ်ယွၤမၤတၢ်သ့, ပနာ်သပှၢ်တၢၢ်လၢကမၤတၢ်, ဒ်သိး ပကလဲၤတၢ်ဒီးကစၢ်ယွၤလၢပတၢ်အိၣ်မူပူၤ ဂ့ၤဂ့ၤကျဲကျဲ, ဒ်သိးပ ပဆီတလဲကွံာ်ပတၢ်အိၣ်မူဝံၤလံ, ပဘၣ်တကွၢ်လီၤက့ၤပလီၢ်ခံလၢၤဘၣ်. ပလီၢ်ခံန့ၣ် ပဟဲအိၣ်မူဝဲပသးအိၣ်လံအနံၣ် 20 လံ တကဲထီၣ်တၢ်နီတမံၤဘၣ်, 20 ဘျဲၣ်လံ. တၢ်တကဲထီၣ်တၢ်နီတမံၤဘၣ်. တၢ်လၢလဲၤတၢ်ဒီးကစၢ်ယွၤန့ၣ် တၢ်တကိၢ်တၢ်နီတမံၤ ဒ်သိးယသရၣ်တဲ ယဲယတကိၢ်တၢ်ဘၣ်, ယတကွၢ်လီၤဟူသးအသပှဲၤဘၣ်, ယကွၢ်လီၤကစၢ်ယွၤအမဲာ်လီၤ. ယမ့ၢ်ကွၢ်လီၤဟူသးအသပှဲၤန့ၣ် ယသးဘၣ်ဖှီၣ်, ယသးကဘၣ်ဖှီၣ်, ယတကွၢ်ဘၣ်. ကစၢ်ယွၤသ့ၣ်ညါ, ကစၢ်ယွၤတဲ သးမၤပာ်, သးမၤတ့ၢ်ဃာ်န့ၢ်လၢသုဂီၢ်ခဲလၢာ်လံ, လိၣ်လီၤသုကဟံးလီၤ. သုကဟံးအဂီၢ်န့ၣ် ပဘၣ်ဂုာ်ကျဲးစၢးရ့လိာ်ပသးဒီးကစၢ်ယွၤလီၤ. အရ့ဒိၣ်ကတၢၢ်. ယတဆိကမိၣ်ဘၣ် တၢ်ဒ်ယလီၢ်အလၢ်လၢ်, ယလ့ညါမး money game ဧါ, တၢ်မနုၤဧါ, တၢ်မတၤလဲၤတုကယၤ, မံလ့ကျဲ, ပှၤမ့ၢ်ထံၣ်နၤစး မ့ၢ်န့ၢ်ပျၢ်နၤ, ဘၣ်မၤနၤဘၣ်, ဘၣ်က့ၤတဲဆၢတၢ်ဒ်န့ၣ်, ဘၣ်စံးနၤ, တၢ်တကျါန့ၣ်တဂ့ၤဘၣ်, တၢ်တဂ့ၤအိၣ်လၢနကိညါအိၣ်ဆၢကတီၢ်အံၤ ဘီယတဲ, ယဆိကမိၣ်, ဘီယလဲၤနၢ်ဟူသရၣ်ဟီသရၣ်တဂၤ, နမ့ၢ်အိၣ်လၢကစၢ်ယွၤအစုပူၤန့ၣ် ပှၤဟံးထီၣ်နၤတဂၤမး ပှၤမၤနၤတဂၤမးတန့ၢ်ဘၣ်. အလၤလၤလၤ ကစၢ်ယွၤအဲၣ်နၤထဲန့ၣ်ညါ, နတမ့ၢ်တၢ်နီတမံၤအဂ့ၢ် ပာ်လုၢ်ပာ်ပှ့ၤနၤထဲန့ၣ်ညါ, ဖဲန့ၣ်စးထီၣ်ဖဲန့ၣ်ဝံၤ, စီၤပျီလါ တၢ်လၢနမၤတ့ၢ်ကွံာ်အီၤခဲလၢာ်န့ၣ် ဖၠးတဲာ်ဝံၤအီၤ, နဘၣ်လဲၤတၢ်ဒီးကစၢ်ယွၤအဆၢကတီၢ်ဘၣ်လံ. ဘီယဲ ကစၢ်ယွၤအဘျုးအဖှိၣ်အဃိ ပဖံပှၤဆှၢယၤလၢတၢ်ထုကဖၣ်, မိၢ်တၢ်အိၣ်ဖှိၣ်ဆှၢယၤလၢတၢ်ထုကဖၣ်, လၢယမံၤ စရီဖီခိၣ်န့ၣ် ယမံၤအိၣ်လီၤ ထိပ်ဆုံးကတၢၢ်လီၤ တၢ်အီၣ်တၢ်အီ ပှၤလုၢ်အသးမၤအသးတဖၣ် စီၤပျီလါန့ၣ် ထိပ်ဆုံးလီၤ. တကိၢ်ဘၣ် ကစၢ်ယွၤမၤတၢ်သ့, ကစၢ်ယွၤမၤတၢ်သ့ထဲလဲၣ်န့ၣ် ယတမ့ၢ်တၢ် ယသးမၤသံလီၤ ယသးအဆၢကတီၢ်န့ၣ် ကစၢ်ယွၤသ့ၣ်ညါလီၤ, သ့ၣ်ညါဝဲ, ယကမၤသံလီၤယသးလီၤ, ယဟးဃ့ကညးပှၤညီ တဂၤဘၣ်တဂၤ ယအိၣ်မူလၢဟီၣ်ခိၣ်အံၤတကဲဘျုးလၢၤဘၣ်. ဘၣ်ဆၣ်သနာ်က့ ကစၢ်ယွၤတဒုးကဲဝဲအဖိအလံၤဒ်န့ၣ်နီတဂၤဘၣ်, တဒုးတူၢ်ဘၣ်ဆူတၢ်ဟးဂူာ်ဟးဂီၤ, တဒုးလဲၤဆူတၢ်ဟးဂူာ်ဟးဂီၤဘၣ်. ရ့ဒီးပှၤ ထုးထီၣ်ပှၤလၢတၢ်ဟးဂူာ်ဟးဂီၤအကျါပူၤ, ဒီးပာ်ပှၤလၢအဖိအလီၢ်အဃိ ယစံးဘျုးအီၤဒိၣ်မးလီၤ. ယစံးဘျုးအီၤ ယတစံးဘျုးအီၤ ယအိၣ်တသ့ဘၣ်. ကိးဆၢကိးကတီၢ် ယဘၣ်စံးဘျုးအီၤမး. ယွၤမၤတၢ်လၢယဂီၢ်န့ၣ် ဒိၣ်ထဲလဲၣ် ယသးတဲဒီး ယသးခု ယမဲာ်ထံဒီးလီၤဒံး, ကစၢ်ယွၤမၤတၢ် ယတဲတဘၣ်လၢၤနီတစဲးဘၣ်. တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤဒိၣ်မး, အဝဲဒၣ်အခဲအံၤ ယသုကွၢ်အီၤ, ပျီလါဧၢ, နကဘျၢထံန့ၣ်အနီၢ်ကီၢ်ဧါ. တဲဝဲဒၣ် ယအဲၣ်ဒိးဆီတလဲယပၢ်အမံၤန့ၣ်လီၤ. ပတမၤဒ်န့ၣ်နာ်က့ ယစံးဝဲသး, နအဲၣ်ဒိးဆီတလဲနပၢ်မံၤစိၤ, အီၤလီၤခံမး ယနၢ်ပၢၢ်က့ၤဝဲဒၣ်, အဝဲဒၣ်အဲၣ်ဒိးပျၢ်ဝဲဒၣ် အဟီၣ်ခိၣ် တၢ်မ့ၢ်တၢ်သ့ၣ်တဖၣ်ခဲလၢာ်, ဒီးမဲာ်ညါဒ်အဝဲတဲဝဲဒၣ်လီၤ. ပှၤတၢ်မံဟါမၢ်တခါခါ, ပှၤတၢ်မံဟါမၢ်တခါခါန့ၣ် ပှၤတွဲလီၤအီၤလီၤ. ပှၤတၢ်မံဟါမၢ်တခါခါ ပှၤတဲလီၤအီၤ, ဒီးအကစၢ်ဒ်ပှၤအါဂၤ ဘၣ်ယိၣ်ဘၣ်ဘှီတၢ်ဒီး ပမ့ၢ်ကွၢ်ဒၣ် လၢအဝဲဒၣ်တချုးလၢ ကစၢ်ယွၤဃုကတဲာ်ကတီၤက့ၤန့ၢ်အီၤတၢ်အုၣ်က့ၤခီၣ်က့ၤန့ၣ်, ဟးမံဒၣ်လၢပှၤအဟံၣ်, ဟးအိၣ်ဒၣ်လၢကျဲကပၤ, ဒီးဟး အဝဲဒၣ်ဟးပာ်ဝဲဒၣ်ဒီးတၢ်န့ၣ် ပှၤလၢအတဂ့ၤသ့ၣ်တဖၣ်, ဘၣ်ဆၣ်တၢ်လၢပမၤန့ၢ်တခါန့ၣ်, တၢ်လၢယကတဲလီၤအဝဲဒၣ်ဒ်သိးသ့ၣ်ညါလံ အဝဲဒၣ် ယနၢ်ပၢၢ်လၢလဲၤပာ်လီၤဝဲဒၣ်ပှၤ cycle တခိၣ်, လဲၤပာ်လီၤဝဲဒၣ်ပှၤ cycle တခိၣ်ဒီး ပှၤကစၢ်န့ၣ်ဟဲရ့ဝဲဒၣ်, ဖ ဖဲန့ၣ်အခါလဲၤထံၣ်ဒီးအဝဲဒၣ်, ဖဲလီၤတဲဒၣ် ဖိခွါဧၢ က့ၤပိာ်မုၢ်ဂၤခံ, ဒီးစးထီၣ်ဟဲက့ၤပိာ်မုၢ်ဂၤခံမး လၢခံန့ၣ် အဝဲဒၣ် ထံၣ်ဒီးအန့ၣ် ပဝဲၢ်ခွါကိၣ်ဒဲမူဒံ ပသ့ၣ်ညါမး သရၣ်ဒဲမူဒံ, သရၣ်ခွါကိၣ်ဒဲမူဒံ ဒီးပတၢၣ်ပီၣ်လီၤပသး, ကိၣ်ဒဲ နဲနၤဒ်နအိၣ်လီၤတဂၤလီၤအဃိသတးန့ၣ် ကိးအိၣ်အီၤ, ဒီးယနၢ်ပၢၢ်လၢ ပဝဲၢ်ခွါကိၣ်ဒဲမူဒံ အဝဲဒၣ် အန့ၣ် မၤလိသကိးကစၢ်အကလုၢ်ကထါ ဒီးမ့ၢ်မးဟဲထီၣ် Don Prayer ဒီးဟဲကိးသကိးဝဲ, ဒီးဟးကီးမၤလိသကိးကစၢ်အကလုၢ်ကထါ, ဒီးပထံၣ်ဘၣ်လၢအခဲအံၤ လၢကိၣ်ဒဲမူဒံအိၣ်ဖိသၣ်တဘျုးဂၤ, တနီၤနီၤလၢအဖျါဝဲဒၣ် အန့ၣ် တၢ်အီၣ်တၢ်အီမ့ၢ်ဂ့ၤ, တနီၤနီၤလၢအဖျါဝဲဒၣ်ကသံၣ်မ့ၢ်ဂ့ၤ, အဝဲသ့ၣ်တဖၣ်ပထံၣ်ဘၣ်ဟဲအိၣ်ဝဲဒၣ် အဃိသတးန့ၣ် ပဝဲသ့ၣ်တဖၣ်ဒ်ပစုတုၤအသိးန့ၣ် ပဝဲသ့ၣ်တဖၣ်ပလဲၤလီၤ. အဃိသတးန့ၣ် ပစံးဘျုးကစၢ်ယွၤဒိၣ်မး, တနံၤညါအံၤဒ်အဝဲဒၣ်ကဆှၢလံာ်စီဆှံ ကထီၣ်လံာ်စီဆှံကၠိန့ၣ် ပှၤလၢကဆှၢအိၣ်, အဂ့ၢ်ဒ်လဲၣ် ပမါ Cynthia Theodore အဝဲဒၣ်အမုၢ်ဂၤတဂၤလၢအီစထြ့လယါန့ၣ်, အဝဲဒၣ်တဲဒၣ်သရၣ်ဧၢ ယကဆှၢလၢနၤတၢ်မၤဘူၣ်တခါ, သူအီၤဖဲတၢ်လၢနအဲၣ်ဒိးသူ ဖဲန့ၣ်ယလဲၤထံၣ်လၢပုၢ်ဒ့ခွါ, ပုၢ်ဒ့ခွါပျီလါမဲာ်န့ၣ်, ယတဲဖိခွါနကထီၣ်လံာ်စီဆှံကၠိနလီၤတံၢ်လံဧါ, မ့မ့ၢ်ဒ်န့ၣ်တၢ်မၤဘူၣ်တခါယပာ်လၢဒၣ်လၢနဂီၢ်န့ၣ်လီၤ. အဃိသတးန့ၣ် တနံၤညါအဂီၢ်အဝဲကထီၣ်လံာ်စီဆှံကၠိဒ်ပှၤဆှၢအီၤလံ. အဃိသတးန့ၣ်လၢပဒီပုၢ်ဝဲၢ်သ့ၣ်တဖၣ်အကျါ, ပှၤလၢအဲၣ်ဒိးဆှၢအီၤ ခဲငါတနံၣ်မ့ၢ်ဂ့ၤ, လၢအဲၣ်ဒိးဟံးန့ၢ်မူဒါ လၢဝဲဒၣ်ကထီၣ်လံာ်စီဆှံကၠိ မ့မ့ၢ်တနံၤအံၤအဂီၢ်ဒ်ဝံၤလံ, ခဲငါတနံၣ်ဒီးအကတၢၢ်တနံၣ်အဂီၢ်န့ၣ်, အဝဲဒၣ်ပှၤလၢဆှၢမ့ၢ်ပအိးထီၣ်တၢ်ဆိၣ်ဂ့ၤကျဲလၢအဝဲဒၣ်အဂီၢ် ဒီးယနာ်သပှၢ်ကတၢၢ်လၢမုၢ်တနံၤဒ် ကမ့ၢ်ပှၤတဂၤလၢပှၤဒ်သိးအီၤသ့ၣ်တဖၣ်လၢအိၣ်လၢကျဲကပၤန့ၣ် အဝဲဒၣ်ကက့ၤယုၢ်က့ၤဝဲဒၣ် လၢကစၢ်ယွၤခီၣ်ထံးမဲာ်ညါလီၤ. အဝဲဒၣ်ပျၢၤဘၣ်ဝဲဒၣ်ကစၢ်ယွၤတၢ်အဲၣ် လၢမၤတၢ်န့ၣ်လီၤ. အဃိသတးတုၤပတဲဝဲဒၣ် ပဖိပလံၤသ့ၣ်တဖၣ် လၢခံပဘါထုကဖၣ်ပညါဆၣ်ဖီအဖိအလံၤသ့ၣ်တဖၣ် လၢပဒီပုၢ်ဝဲၢ်ကၠီၣ်ဖီ ဒီပုၢ်ဝဲၢ်ခွါအဲၣ်ဒိး ဒ်န့ၣ်အသိး ပုၢ်ဒ့ခွါ Georgia ထူသ့ၣ်တဖၣ် ဘါထုကဖၣ်အဂီၢ်ဒီး ယသ့ၣ်နီၣ်အီၤ ပဒီပုၢ်ဝဲၢ်တနီၤနီၤ လၢပဆိကမိၣ်ဝဲဒၣ် ပဘၣ်ပျံၤဘၣ်ဖုးအီၤ ဒီးပှၤအါဂၤဘၣ်ယိၣ်ဘၣ်ဘှီတၢ်မး အဝဲသ့ၣ်တၢ်အိၣ်မူပထံၣ်ဘၣ်က့ၤလၢ ခ့ပှၤဟဲထီၣ် Dawn Prayer အမၤကတၢၢ်န့ၣ် ပုၢ်ဒ့ခွါပျီလါလီၤ. ဒွဲလၢတဒိတၢ်လဲၣ် အဝဲဒၣ်ဂီၤခီဟဲတုၤ အဃိသတးန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် ပမၤန့ၢ်က့ၤတၢ်မၤလိ လၢအဝဲဒၣ်အိၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး အဝဲဒၣ်ခါဆူညါစ့ၢ်ကီး ကမ့ၢ်ယွၤအပှၤဒိးဖှူသးတဂၤ လၢကွဲမုာ်ဘၣ်က့ၤ ပှၤဒ်သိးအီၤသ့ၣ်တဖၣ် လၢအိၣ်ဝဲဒၣ်လၢကျဲကမၣ်ဒံးသ့ၣ်တဖၣ်အဂီၢ်န့ၣ် မ့ၢ်စ့ၢ်ကီး တၢ်တခါ လၢပသးခုစံးဘျုးဘၣ်အီၤ ဒီးပသးခုစ့ၢ်ကီး လၢတနံၤညါအဝဲဒၣ်အတၢ်ပာ်ဖျါထီၣ် တမ့ၢ်လၢကတိၤန့ၢ်ယၤတၢ်ဘၣ် ဘၣ်ဆၣ်ခီဖျိလၢအဝဲဒၣ် တၢ်သးဆူၣ်တမံၤအိၣ်ဝဲဒၣ်လၢအဝဲဒၣ်စုပူၤအဃိသတးန့ၣ် ပထံၣ်ဘၣ်လၢအဝဲဒၣ်ဟဲအုၣ်အသးပစံးဘျုးဘၣ်အီၤဒိၣ်မး ဒီးပစံးဘျုးဘၣ်စ့ၢ်ကီး ပဝဲၢ်ခွါကိၣ် Diamond D လၢထံဆူနဲၣ်ကျဲအီၤ ဒီးပှၤဒ်သိးအဝဲသ့ၣ်တဖၣ်အိၣ်ဒံးဝဲအါမးအဃိ ပသ့ၣ်နီၣ်ဘါထုကဖၣ်စ့ၢ်ကီးလၢခဲကၢၢ်န့ၣ်လီၤ. ခဲအံၤ ပသရၣ်မုၣ်ဖီလာ်စ့ ဘၣ်ဃ့ဝံသးစူၤသရၣ်မုၣ် ယဆိကမိၣ်ယတဲဃာ်အီၤလၢအစီၤပၤယတၢ်န့ၣ် တၢ်ဆၢကတီၢ်ကမၣ် ဘၣ်ဆၣ်ကဲဟဲတုၤလံ သရၣ်မုၣ်ဖီလာ်စ့ အဝဲဒၣ်မ့ၢ် Doctor သရၣ်မုၣ်ဖီလာ်စ့ အဝဲဒၣ်သိၣ်လိတၢ်လၢ MIT အဝဲဒၣ်အခဲန့ၣ် က့ၤခီဟ့ၣ်နီၤပှၤတၢ်သိၣ်လိ အဃိသတးန့ၣ် ပဝဲလၢအိၣ်ဝဲဒၣ်လၢ အန့ၣ် အိၣ်ဝဲဒၣ်လၢ အန့ၣ် Zoom ပူၤသ့ၣ်တဖၣ် ဝံသးစူၤ ပမ့ၢ်ကတိၤတၢ်အီၤန့ၣ် ပကပ့ၢ်ဃာ်န့ၢ်ပ phone တစဲးနီၤ လၢ Zoom ပူၤ ယဲယတဖီၣ် host အဃိသတးန့ၣ် ဒီးပှၤလၢအအိၣ်လၢ live လၢမ့ၢ် live stream သ့ၣ်တဖၣ်လၢ YouTube သ့ၣ်တဖၣ်ဒ်အန့ၣ်ဒ်အသိးဒ်တမ့ၢ်ကသိးဘၣ်. ပဝဲလၢအိၣ်လၢ Zoom ပူၤသ့ၣ်တဖၣ် အခဲသရၣ်မုၣ်ကဟ့ၣ်တၢ်သိၣ်လိ လၢဘၣ်ဃးဒီးအဝဲတၢ်ဟ့ၣ်ခီဟ့ၣ်နီၤန့ၣ်လီၤ. မ့ၢ်သရၣ်မုၣ်ဖးဒိၣ်တဂၤလၢအဲၣ်ကစၢ်ယွၤ ဒီးကစၢ်ယွၤသူအီၤဒိၣ်ဒိၣ်မုၢ်မုၢ် ဒီးအဝဲမ့ၢ်ဟ့ၣ်တၢ်သိၣ်လိပျီၢ်မး အဃိပဟ့ၣ်တၢ်ဆၢကတီၢ် free လီၤ. တနံၤအံၤဒ်တၢ်အိၣ်ဒီနံၤလၢကစၢ်ယွၤအမဲာ်ညါလီၤအဃိသတးန့ၣ် အဝဲဒၣ်ကဟ့ၣ်ဝဲဒၣ် lecture တုၤလၢ ထဲလဲၣ်ဒ်ပတဲတဘၣ်ဘၣ်ဆၣ် ပနာ်သပှၢ်ကတၢၢ်လၢ အဝဲဒၣ်ဒ်ကစၢ်ယွၤဟ့ၣ်တ့ၢ်လံအီၤ သးစီဆှံလၢတနံၤအံၤကအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ်ခီဖျိအဝဲအဃိသ့ၣ် အခဲအံၤပဟ့ၣ်တၢ်ဆၢကတီၢ်လၢသရၣ်မုၣ် Doctor ဖီလာ်စ့ ဒီးအဝဲဒၣ်အဝၤသးဘိန့ၣ်မ့ၢ်သရၣ်စၢ်လၢမူ အဝဲဒၣ်အိၣ်ဒီးဖိခွါတဂၤ ဒီးတနံၤအံၤအဝဲဒၣ်ဟ့ၣ်ခီဟ့ၣ်နီၤပှၤ ကစၢ်ယွၤကလုၢ်ကထါန့ၣ်လီၤ. ပဘၣ်ဆိၣ်ဂ့ၤဒိၣ်မး လၢတနံၤအံၤပနၢ်ဟူဘၣ်ဝဲဒၣ်ယသးအစိၤ စးထီၣ်လၢမ်ကသရၣ်ဆိ ဒီးမုၢ်ကပုၢ်ဒ့ခွါတၢ်အုၣ်သး အခဲအံၤကဟဲဒီးအသီတဂၤ လၢမ့ၢ်ဒၣ်ယွၤပှၤဒိးဖှူသး လၢသရၣ်မုၣ်ဖီလာ်စ့ အဝဲဒၣ်ကဟ့ၣ်ခီဟ့ၣ်နီၤပှၤ lecture 1 လၢတနံၤအံၤပကမၤလိသကိး လၢတၢ်ဒုၣ်တၢ်အီၣ်တၢ်ထုကဖၣ်တဘျီအံၤန့ၣ်လီၤ. ပဝဲသ့ၣ်ယွၤပှၤမုၣ်ကိးဂၤဒဲး ပကမၤန့ၢ်ဒၣ်ကစၢ်ယွၤအတၢ်ကတိၤတၢ်ဒီးပှၤခီဖျိသရၣ်မုၣ်တဂၤအံၤစ့ၢ်ကီး ပနာ်လၢလၢပှဲၤပှဲၤန့ၣ်လီၤ. ဖဲက့ၤတၢ်ဆၢကတီၢ်သရၣ်မုၣ်န့ၣ်လီၤ. နံၤလၢအဂ့ၤ, ပသးခုလီၤ. လၢပအိၣ်လၢကီၢ်ပယီၤပူၤန့ၣ် ဆၢကတီၢ် မ့ၢ်ကီမ့ၢ်ခဲဆၢကတီၢ် ပမ့ၢ်အိၣ်လၢတၢ်ဃံးတၢ်စ့ၤ, ပမ့ၢ်တဟးဘၣ် လၢတၢ်သဘျ့အပူၤ, ဘၣ်ဆၣ်သနာ်က့န့ၣ် ပသးအဂံၢ်ဘါဆူၣ်ဝဲလီၤ. ပသးအဂံၢ်ဘါဆူၣ်, ဘၣ်မနုၤပသးအဂံၢ်ဘါဆူၣ်လဲၣ်န့ၣ်န့ၣ် ပတၢ်သန့ၤအလီၢ်န့ၣ်မ့ၢ်ယွၤအဃိသတး, အဃိသတးန့ၣ် တနံၤညါအံၤန့ၣ်န့ၣ် ကမၤတၢ်ဒုးတၢ်အီၣ်တၢ်ထုကဖၣ်န့ၣ် တၢ်မနုၤလိၣ်လဲၣ်. ယအဲၣ်ဒိးလၢပဝဲသ့ၣ်ပှၤစူၢ်က့ၤနာ်က့ၤတၢ်ဖိလၢဟီၣ်ခိၣ်ဒီတဘ့ၣ်ညါ, လီၤလီၤဆီဆီပပှၤကလုာ် လၢအိၣ်လၢကီၢ်ပယီၤပူၤ မ့ၢ်ထံၣ်မ့ၢ်နၢ်ဟူဝဲဒၣ် တနံၤညါအံၤ တၢ်မၤလိသကိးလံာ်စီဆှံဝဲအံၤဒီး ပကမၤထွဲကိးဂၤဒဲး လၢတၢ်သးတဖျၢၣ်ဃီ, မ့ၢ်ယတၢ်ဆၢမုၢ်လၢ်ဒီးထုကဖၣ်အါန့ၣ်လီၤ. ပဃ့ထုကဖၣ်. ကစၢ်သးဘိစီဆှံယွၤဧၢ, ဆၢကတီၢ်ခဲအံၤ ပကွၢ်လၢဟီၣ်ခိၣ်ဒီတဘ့ၣ်ညါ မ့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ဟီၣ်တၢ်ဘၣ်ယၢၤ ဒီးပကဘၣ်လဲၤခီဖျိပမုၢ်နံၤဒ်လဲၣ်န့ၣ် လၢပှၤကညီအတၢ်ကွၢ်န့ၣ် တညီတဘှါဘၣ်. ဘၣ်ဆၣ်ကစၢ်သးဘိယွၤဧၢ, ပမ့ၢ်နဖိမုၣ်ဖိခွါသ့ၣ်တဖၣ်လၢစူၢ်က့ၤနာ်က့ၤနၤ, ဒီးပနာ်နၤလၢပသးဒီတဖျၢၣ်ညါလီၤ. ဆၢကတီၢ်မ့ၢ်ကီမ့ၢ်ခဲထဲလဲၣ်သနာ်က့, ပမ့ၢ်အိၣ်ဘၣ်လၢတၢ်ဃံးတၢ်စ့ၤထဲလဲၣ်သနာ်က့န့ၣ်, နမ့ၢ်ပယွၤလီၤ. နမ့ၢ်ပတိၢ်လီၤ. နမ့ၢ်ပလ့ဒီး နမ့ၢ်တၢ်ခဲလၢာ်အကစၢ်လီၤ. အဃိသတးန့ၣ် ဆၢကတီၢ်နၣ်ရံၣ်အံၤန့ၣ်န့ၣ် ပကမၤလိသကိးနကလုၢ်ကထါလၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ်တၢ်ဘါထုကဖၣ်စံးတၢ်န့ၣ်တၢ်မနုၤလဲၣ်. ဝံသးစူၤပျဲနသးမုၢ်စီဆှံအိၣ်ဒီးပှၤ, ပဝဲကိးဂၤဒဲး, ပပှၤကလုာ်လၢတၢ်လီၢ်ကိးပူၤဒဲး, ပှၤဟီၣ်ခိၣ်ဖိကိးဂၤဒဲးလၢအနၢ်ဟူ ကစၢ်ကလုၢ်ကထါဝဲန့ၣ် မ်ကစိာ်မူစိာ်ဂဲၤဝဲလၢအတၢ်အိၣ်မူတစိၤဒၣ်သး, ဒီးပဝဲကိးဂၤဒဲး ပကမ့ၢ်နဖိနလံၤနပျဲၢ်ဘီၣ်တံၢ်နီၢ်ကသ့အဂီၢ်စ့ၢ်ကီးန့ၣ် ကစၢ်ဧၢ ပလိၣ်ဘၣ်နၤလီၤ. ပအးလီၤဆၢကတီၢ်ခဲလၢာ်ဆူကစၢ်စုပူၤ ထဲပဂံၢ်ပဘါပလဲၤဒၣ်ဝဲတသ့ဘၣ်. ပလိၣ်ဘၣ်နၤလီၤကစၢ်ဧၢ, ပျဲနကလုၢ်သူၣ်ဒဲးဝးတဒူၣ်ပှၤလဲၤတၢ်ဒီးပှၤ, ပျဲနသးမုၢ်စီဆှံအိၣ်ဒီးပှၤ ဒ်သိးပကနၢ်ပၢၢ် နတၢ်န့ၢ်ပှၤကျဲလၢနတၢ်အဲၣ်ဒိးသ့ၣ်တဖၣ် အိၣ်မူဒ်တၢ်ဘၣ်ကစၢ်သး, လၢခရံာ်မံၤဃိပဃ့ပစံးဘျုးဒီးပအးလီၤနီၢ်ခိနီၢ်သးခဲလၢာ်ဆူကစၢ်စုပူၤလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. ပလံာ်စီဆှံဒုးယနာ်လၢကအိၣ်လၢပစုပူၤလီၤ. အဃိသတးန့ၣ်န့ၣ် ပကအိးထီၣ်အီၤ ဝံယၡါယၤ 58, ဝံယၡါယၤ 58 အဆၢဖိ 3 တုၤလၢ 7, ဒီးတနီၤနီၤကအိးထီၣ်ဝဲဒၣ် လံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18, လံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18. တနံၤညါအံၤန့ၣ် ပကမၤလိသကိး တၢ်ဒုၣ်တၢ်အီၣ် ဒီးတၢ်ဘါထုကဖၣ်တၢ် အခီပညီအနီၢ်အသံးမ့ၢ်တၢ်မနုၤလဲၣ်. အဆိကတၢၢ်န့ၣ် ယအဲၣ်ဒိးသံကွၢ် ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး တၢ်ဒုၣ်တၢ်အီၣ်စံးတၢ်န့ၣ်တၢ်မနုၤလဲၣ်, ပနၢ်ပၢၢ်အီၤဒ်လဲၣ်. တၢ်ဒုၣ်တၢ်အီၣ်န့ၣ် စံးတၢ်န့ၣ်တၢ်မနုၤလဲၣ်, ပနၢ်ပၢၢ်အီၤဒ်လဲၣ်. ဒုၣ်တၢ်အီၣ်, ဒီးခီဖျိလၢတၢ်ဒုၣ်တၢ်အီၣ်တၢ်ထုကဖၣ်အဃိ ပဝဲသ့ၣ်တဖၣ် ဖဲပဝံသးစူၤလီၤတဘီဂ့ၤတဘီဂ့ၤန့ၣ် ပဒိသူၣ်ဒိသးစ့ၢ်ကီး, မၤလၢပဘၣ်ဟီၣ်ဘၣ်လိာ်တဖၣ်, ဒီးန့ၣ်န့ၣ်စ့ၢ်ကီး တၢ်တခါလၢပဝဲသ့ၣ်တဖၣ် ဒ်ကစၢ်ခရံာ်မၤလိာ်ဝဲအသိးန့ၣ် မ့ၢ်ဒၣ် ပမၤအီၣ်ခီဖျိလၢတၢ်ဒုၣ်တၢ်အီၣ် လၢတၢ်လိၣ်ဘၣ်သ့ၣ်တဖၣ် ဒီးမ့ၢ်တၢ်ဘၣ်ဖးထီၣ်က့ၤ ကစၢ်ယွၤအကျဲအဃိန့ၣ်လီၤ. တၢ်ဘျုးဒိၣ်မးလီၤ. ပသရၣ်ဒိၣ်အဲၣ်လီၤလးတၢ်ဘျုးဒိၣ်မးလီၤ. တၢ်ဒူၣ်တၢ်အီၣ်န့ၣ်န့ၣ် မ့ၢ်ကန့ၣ် သရၣ်ဒိၣ်တဲအကျါန့ၣ် ဘၣ်သူၣ်ဘၣ်သးတၢ်ကတိၤဖိတဖျၢၣ်န့ၣ်န့ၣ် တၢ်ဒိသူၣ်ဒိသး လၢပအီၣ်တၢ်ကိးနံၤဒဲး ဒီးပသ့ၣ်နီၣ်ဘၣ်ပှၤလၢတအီၣ်ဘၣ်တအီဘၣ် ပှၤလၢဘၣ်တၢ်ကီတၢ်ခဲ ဝံၤတၢ်န့ၣ်န့ၣ် မ့ၢ်ဝဲဒၣ်တၢ်တမံၤလၢပလိၣ်ဘၣ်ယွၤလံ. ပပှၤကလုာ်ဘၣ်ကီဘၣ်ခဲ ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်ကီဘၣ်ခဲန့ၣ် ပတဲအီၤလၢ တပာ်ဒိၣ်ကစၢ်ယွၤ, တအိၣ်ဒီးတၢ်ဒူၣ်တၢ်အီၣ်ဘၣ်, တပာ်စီဆှံအသးဘၣ်န့ၣ် သ့ဧါ, ပတဲသ့ဧါ, ပတဲသ့ဧါ, Zoom ကတၢၢ်အံၤ, ပတဲသ့ဧါ သရၣ်မုၣ်. ပတဲသ့ဧါ, ပကတဲဆၣ်ကီးကွၢ်. သရၣ်ဟံးသး ပတဲသ့ဧါ, ဖဲ Zoom ကတၢၢ်မ့ၢ်ကအိၣ်ခါ ပကကိးအီၤမံၤ ပဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ, ပပှၤကလုာ်သ့ၣ်တဖၣ်ဘၣ်ကီဘၣ်ခဲန့ၣ် ပတဲလၢ ပတၢ်ဒူၣ်တၢ်အီၣ် ဘါထုကဖၣ်စှၤအဃိလီၤ ပတဲသ့ဧါ. အတံထူၣ်အဖိဘၣ် ပတဲသ့ဧါ. ဆိကမိၣ်ဒ်လဲၣ်. တဲတသ့ဘၣ်. သရၣ်မုၣ် ဆိကမိၣ်ဒ်လဲၣ်. လၢ line လီၤတဲာ်နီၤ, မ့ၢ်, ဆိဒၣ်န့ၣ် ယဲယကတဲလၢတနံၤညါအံၤန့ၣ်န့ၣ် ပတဲသ့, အါစုအါဘျီန့ၣ် ပသးပ့ၤနီၣ်ယွၤ အါစုအါဘျီန့ၣ် ပသးပ့ၤနီၣ်ယွၤလီၤ. ကွၢ်လၢတၢ်မ့ၢ်အိၣ်မူပသး ပအိၣ်မူလီၤ. ပပှၤကလုာ်အိၣ်သံအိၣ်ဂာ်, လီၤဃံၤလီၤတခူၣ်, အိၣ်လၢကျဲခံကပိာ်ကပၤ, ပပှၤကလုာ်အဲၣ်နၢၤလီၤအသး, လၢဟီၣ်ခိၣ်ဒီတဘ့ၣ် ပှၤအဲၣ်နၢၤလီၤပှၤသး. အဃိသတးန့ၣ်န့ၣ် အလီၢ်အိၣ်လၢပကသ့ၣ်နီၣ်ထီၣ်က့ၤ ကစၢ်ခရံာ်အနီၢ်ကစၢ်ဒၣ်ဝဲဒူၣ်တၢ်အီၣ်ဘါထုကဖၣ်တၢ်အသီ 40. စီၤမိၤၡ့နီၢ်ကစၢ်ဒၣ်ဝဲ ဒူၣ်တၢ်အီၣ်အသီ 40 ဘါထုကဖၣ်တၢ် ဒီးကွဲးဝဲဒၣ် တၢ်မၤလိာ်အထံၣ် 10. တၢ်သ့ၣ်တဖၣ်အံၤတၢ်မနုၤလဲၣ်. တၢ်သ့ၣ်တဖၣ်အံၤတၢ်မနုၤလဲၣ်. ဒီးပကြၢးမၤဒိး စီၤမိၤၡ့ ဒီးကစၢ်ခရံာ်လၢဒူၣ်တၢ်အီၣ်ဒီးဘါထုကဖၣ်တၢ် အနံၤ 40 အနၤ 40 နီၤ အသီ 40 န့ၣ်ဧါ. ပကဆိကမိၣ်လီၤတံၢ်လီၤဆဲး. အဃိသတးန့ၣ် ယအဲၣ်ဒိးလၢပဝဲသ့ၣ်တၢတဘီန့ၣ်န့ၣ် ပကနၢ်ပၢၢ်အီၤ Is fasting still relevant today? Is fasting still relevant today? မုၢ်မဆါတနံၤညါအံၤန့ၣ်န့ၣ် တၢ်ဒူၣ်တၢ်အီၣ်န့ၣ် လိၣ်ကစီဒီဧါ လၢဆၢကတီၢ်နၣ်ရံၣ်ခဲအံၤ. ယကစံးဆၢလၢလိၣ်ဝဲလီၤ. ဘၣ်မနုၤလဲၣ်န့ၣ်န့ၣ် မ့ၢ်ဝဲဒၣ်တၢ်ဒူၣ်တၢ်အီၣ်န့ၣ် မ့ၢ်ဝဲဒၣ် seeking God's direction, to seek God's direction. ဒ်သိးပကဃုထံၣ်သ့ၣ်ညါဃုက့ၤ ကစၢ်ယွၤ direction အတၢ်နဲၣ်ပှၤကျဲ, ကစၢ်ယွၤအဲၣ်ဒိးပအိၣ်မူဒ်လဲၣ်. ကစၢ်ယွၤအဲၣ်ဒိးကတိၤတၢ်ဒီးပှၤဒ်လဲၣ်. နတသ့ၣ်ညါအီၤဘၣ်, နမ့ၢ်တဒူၣ်ဘါထုကဖၣ်ပာ်စီဆှံနသးန့ၣ်. အဃိသတးမ့ၢ်တၢ်လၢအရ့ဒိၣ်. Yes, I will say yes, fasting still relevant today. လိၣ်ဝဲဒၣ်လၢမုၢ်မဆါတနံၤညါအံၤလီၤ. ဘၣ်ဆၣ်ပကဘၣ်မၤအီၤအကျဲ အိၣ်အါမးမ့ၢ်တၢ်မနုၤသ့ၣ်တဖၣ်လဲၣ်. ပမ့ၢ်ကွၢ် 2 မိၤၡ့အဆၢဒိၣ် 34 အဆၢဖိ 28 န့ၣ်, ဒ်သိးမ့ၢ်ကယတဲလီၤ ပကထံၣ်ဘၣ်စီၤမိၤၡ့အနီၢ်ကစၢ်ဒၣ်ဝဲ လဲၤထီၣ်လၢတၢ်လူၢ်ခိၣ် ဃုဝဲဒၣ်ကစၢ်ယွၤခီဖျိတၢ်ဒူၣ်တၢ်အီၣ်တၢ်ဘါထုကဖၣ်ဒၣ်ဖဲန့ၣ် အသီ 40 အနၤ 40 တအီၣ်တၢ်နီတမံၤဘၣ်, တအီထံဒၣ်လဲာ်ဘၣ်. ဒီးအဝဲကွဲးဝဲဒၣ်လၢလၢၢ်အလိၤ တၢ်မၤလိာ်အထံၣ် 10 လၢကစၢ်ယွၤဟ့ၣ်လီၤအီၤလၢအသူၣ်ပူၤဃီၤသးဆူယွၤအအိၣ်အဃိ, ကစၢ်ယွၤဟ့ၣ်လီၤအီၤ ကစၢ်ယွၤဒုးထံၣ်အီၤတၢ်, အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒၣ် စီၤမိၤၡ့ဒူၣ်တၢ်အီၣ် ဘါထုကဖၣ်တၢ် အဝဲအံၤန့ၣ် ဒူၣ်တၢ်အီၣ်ဘါထုကဖၣ်တၢ်လၢကဟံးန့ၢ်ဝဲဒၣ် direction of God, ယွၤအတၢ်ဒုးနဲၣ်ကျဲ, တၢတဘီန့ၣ် direction, ပလိၣ်ဘၣ်ယွၤအတၢ်ဒုးနဲၣ်ပှၤကျဲလံ. ပှၤကညီအတၢ်ကတိၤအိၣ်ဝဲဒၣ် တၢ်အုၣ်အုၣ်လၢဟီၣ်ခိၣ်လာ် တၢ်အဲၣ်အဲၣ်လၢဟီၣ်ခိၣ်လာ်, အုၣ်အုၣ်မ့ၢ်ထူဃာ်အသး အဲၣ်အဲၣ်မ့ၢ်ယွၤဃာ်အသး, ပှၤဖးမ့ၢ်သ့တဂၤဂၤ ကပှိၤဒံးထူ ပှိၤဒံးယွၤ. တၢ်မၤအသးခဲအံၤလံ, ဟီၣ်ခိၣ်ကလၢ်ထီၣ်လံ. ပဝဲသ့ၣ်ပှၤခရံာ်ဖိလီၤလီၤဆီဆီလၢ ကီၢ်ပယီၤပူၤလၢဟီၣ်ခိၣ်ဒီတဘ့ၣ် ပပှၤကလုာ်ခဲလၢာ် ပှၤခရံာ်ဖိခဲလၢာ်, လီၤလီၤဆီဆီန့ၣ်န့ၣ် ပဝဲသ့ၣ်ကီၢ်ပယီၤပူၤ ပတဘါဘၣ်ယွၤလၢၤဘၣ်, ပကဘၣ်ဃုကျဲလၢပကဘၣ်ဘါယွၤဒိၣ်န့ၢ်အလီၢ်, ပကဘၣ်ဃ့ယွၤ direction, ယွၤကနဲၣ်ပှၤကျဲအဂီၢ် ပကဘၣ်ဒူၣ်တၢ်ဘါထုကဖၣ်တၢ် အဆၢကတီၢ် ကစၢ်ယွၤဟ့ၣ်ပှၤတၢ်သဘျ့လၢပအိၣ်မူလဲၤက့ၤဖံးမၤပအီၣ်ဘၣ်အီဘၣ်, ဘၣ်ဆၣ်သနာ်က့န့ၣ် လၢတၢ်ဒူၣ်တၢ်အီၣ်တၢ်ဘါထုကဖၣ်တၢ်, လၢတၢ်ဒူၣ်တၢ်အီၣ်ဆၢကတီၢ် မ့ၢ်ကဒ်သိးပသရၣ်ဒိၣ်အဲၣ်လီၤလၢတဲ တၢ်ဒိသူၣ်ဒိသးလၢပအီၣ်ဘၣ်အဆၢကတီၢ် ပှၤလၢတအီၣ်ဘၣ်သ့ၣ်တဖၣ် အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်. တၢတဘီန့ၣ် စီၤမိၤၡ့န့ၣ် ဃုဝဲဒၣ် direction from God, ခံဘီတဘီန့ၣ် wisdom, တၢ်ကူၣ်သ့ဒီးတၢ်သ့ၣ်ညါန့ၣ် ဃ့ဝဲလၢယွၤအဃိသတးန့ၣ်ဒီး တၢ်မၤလိာ်အထံၣ် 10 ကဲထီၣ်ဝဲဒၣ် ခီဖျိလၢယွၤဒုးနဲၣ်အကျဲ, ယွၤဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါ ဒီးသၢဘီတဘီန့ၣ် guidance in writing Ten Commandments, ဒ်သိးကဒိးန့ၢ်ဘၣ်ဝဲဒၣ် guidance, ယွၤအတၢ်ပၢဆှၢလၢတၢ်ကွဲး တၢ်မၤလိာ်အထံၣ် 10 ဝဲအံၤအဂီၢ်န့ၣ်လီၤ. အဃိသတးန့ၣ်န့ၣ် seeking တၢ်ဒူၣ်တၢ်အီၣ် ဘါထုကဖၣ်တၢ်န့ၣ် မ့ၢ်ဝဲဒၣ် we are seeking God's direction. ပကဘၣ်အိၣ်မူဒ်လဲၣ်, ပကဘၣ်မၤဒ်လဲၣ်, ပကဘၣ်သ့စံၣ်သ့ကတိၤဒ်လဲၣ်, ပကဘၣ်သ့အိၣ်မူဒ်လဲၣ်န့ၣ် ပဃ့လၢယွၤလီၤ. ပတသ့ၣ်ညါလၢၤဘၣ်, ပကဘၣ်မၤဒ်လဲၣ် ပတသ့ၣ်ညါဘၣ်. အဃိသတးတၢ်ဒူၣ်တၢ်အီၣ်တၢ်ဘါထုကဖၣ်တၢတဘီ, ခံဘီတဘီန့ၣ် အဝဲန့ၣ်န့ၣ် တၢ်ဖဲစီၤမိၤၡ့တၢ်အရ့ဒိၣ်ကတၢၢ်န့ၣ် ခံဘီတဘီန့ၣ် fasting for humility. ဖဲ အ့စရၤ အဆၢဒိၣ် 8 အဆၢဖိ 21 တုၤလၢ 23, လံာ်စီဆှံအဆၢလၢယတဲဝဲန့ၣ် ယနာ်လၢပဝဲသ့ၣ်ကိးဒံနီၢ်ဂၤဒဲးလၢပမၤလိလံာ်စီဆှံအဆၢကတီၢ်န့ၣ် ပကက့ၤဖးအီၤလၢဟံၣ်, မ့ၢ်ကတၢတဘီန့ၣ်န့ၣ် အဝဲန့ၣ်န့ၣ် 2 မိၤၡ့ အဆၢဒိၣ် 34 အဆၢဖိ 28 စီၤမိၤၡ့ ဃုဝဲဒၣ်ယွၤအတၢ်နဲၣ်ကျဲ, တၢ်ကူၣ်သ့, တၢ်သ့ၣ်ညါ, တၢ်ပၢဆှၢ, ခံဘီတဘီန့ၣ်န့ၣ် အ့စရၤ 8 အဆၢဒိၣ် 8 အဆၢဖိ 21 တုၤလၢ 23 န့ၣ်န့ၣ် fasting for humility. နမ့ၢ်ဒူၣ်တၢ်အီၣ်နဘါထုကဖၣ်န့ၣ် နဒိးန့ၢ်သးအဂံၢ်အဘါ သးမုၢ်စီဆှံအဂံၢ်အဘါ ဟဲလၢနအိၣ်လၢတၢ်ဆီၣ်လီၤသးအဂီၢ်, တၢ်ဆီၣ်လီၤသးဝဲအံၤန့ၣ် ဒ်သိးကမ့ၢ်ဝဲဒၣ် for protection, ယွၤအတၢ်ကဟုဘံၣ်ကယာ်ဘၢ ကဟဲဃုာ်ဒီး လၢတၢ်ဆီၣ်လီၤသးဝဲအပူၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် I proclaimed a fast so that we might humble ourselves before our God and ask God for safe journey for us. ပကဃ့ယွၤဒ်သိး protection ကဟုဘံၣ်ကယာ်ဘၢပတၢ်အိၣ်မူ, ဒီးပှၤဟီၣ်ခိၣ်ဖိကိးဂၤဒဲးအတၢ်အိၣ်မူအဝဲအံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်အဂီၢ်န့ၣ်လီၤ. ဒီးအသီတဘီန့ၣ်န့ၣ် fasting for freedom, fasting for freedom. ဝံယၡါယၤ 58 အဆၢဖိ 6 မ့ၢ်ကလၢ လံာ်စီဆှံ ခံတီၤလၢယတဲအဆိကတၢၢ်န့ၣ် 58 အဆၢဖိ 3 တုၤလၢ 7 န့ၣ်, အဝဲန့ၣ်န့ၣ် 58 အဆၢဖိ 6 န့ၣ်န့ၣ် fasting for freedom ပကဒုၣ်တၢ်အီၣ်လၢတၢ်သဘျ့အဂီၢ်, ပကဒိးန့ၢ်တၢ်သဘျ့အဂီၢ်, မ့ၢ်လၢပအိၣ်မူန့ၣ်န့ၣ် လၢပအိၣ်ဖျဲၣ်န့ၣ်န့ၣ် ပှၤကိးဂၤဒဲးလၢအိၣ်ဖျဲၣ်န့ၣ်န့ၣ် အိၣ်ဒီးတၢ်သဘျ့အလၢအပှဲၤ လၢအိၣ်ဖျဲၣ်လံၤလံၤ ကစၢ်ယွၤဟ့ၣ်အီၤ, ဘၣ်ဆၣ်ခီဖျိလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် လီကီတၢ်စိတၢ်ကမီၤ ဒ်ယွၤအသိးအဃိသတးန့ၣ်န့ၣ် အဲၣ်နၢအဲၣ်ကျံလီၤသးအဃိသတး ပဝဲသ့ၣ်နၤယၤသ့ၣ်တဖၣ် ပတၢ်သဘျ့တအိၣ်လၢၤဘၣ်, ပဘၣ်အိၣ်လၢတၢ်ပျံၤတၢ်ဖုးအပူၤ, ခဲအံၤပအိၣ်လၢတီအူ ပှၤအိၣ်လၢဝ့ၢ်တကူၣ် ဘၣ်ပျံၤတၢ် မုၢ်နၤခီန့ၣ်ဘၣ်အိၣ်ကစု, ပျံၤတၢ်ဖုးတၢ် ပဆိကမိၣ်ဒၣ်လဲာ်ထူယွၤကျိၤန့ၣ်တဘူၣ်, ဘၣ်ဆိကမိၣ်ဒၣ်လၢကျိကတီၢ်ဆံးအံၤလဲၣ်, မျိာ်တၢ်ကလီၢ်ဆံးအံၤလဲၣ်. အဃိသတးန့ၣ် အဖံသးပှၢ်တဂၤန့ၣ်လၢယကွၢ်ထွဲအီၤန့ၣ် တဲဝဲဒၣ်ဒ်လဲၣ်, တုၤခဲအံၤထဲထံၣ်န့ၣ် သးနၢ်ပူၤန့ၣ် သးနၢ်ဟူဒၣ်လီၤ. ကျိသၣ်မျိာ်သၣ်ထီဘိလီၤ. အတၢ်အိၣ်မူထီဘိန့ၣ်န့ၣ် စးထီၣ်လၢအိၣ်ဖျဲၣ်လံၤလံၤန့ၣ် အိၣ်ဖျဲၣ်ထီၣ်ဘၣ်လၢ မျိာ်သၣ်လီၤအလီၢ်, ကျိသၣ်သီၣ်အလီၢ် ဒီးအဝဲဘါထုကဖၣ်ဒၣ်ဒ်လဲၣ်, ကစၢ်ယွၤဧၢ, မၤစၢၤဘၣ် ယဖိယလံၤ ယလိၤယလၤသ့ၣ်တဖၣ်, ယပှၤကလုာ်သ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ်, ဒ်သိးသုတတူၢ်ဘၣ်တၢ် ဒ်သိးယၤတဂ့ၤ. ဖံတဂၤအံၤအတၢ်ထုကဖၣ် မ်လၢထီၣ်ပှဲၤထီၣ်တက့ၢ်. ဘၣ်ဆၣ်ဒ်သိးကလၢထီၣ်ပှဲၤထီၣ်အဂီၢ်န့ၣ် ပဝဲနၤယၤလီၤဆီဒၣ်တၢ်လၢ ပစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပကဘၣ်အိၣ်ဒီးမ့ၢ်ကပတဲ တၢ် ပကဒုၣ်တၢ်အီၣ်လၢ ပကဒိးန့ၢ်ဘၣ်ယွၤအတၢ်န့ၢ်ကျဲ, ပကဒိးန့ၢ်ဘၣ်ယွၤအတၢ်ကဟုကယာ်, ပကဒိးန့ၢ်ဘၣ် တၢ်သဘျ့လၢပကအိၣ်မူ ဒီးတၢ်သဘျ့လၢပကဒိးန့ၢ်ဘၣ်ဝဲန့ၣ် ပသုတမၤလၢာ်ဂီၢ်ကလီတၢ်ဆၢကတီၢ်လၢ တၢ်အီမူၤအီဘီ တၢ်လူၤဘၣ်သး လၢတၢ်မၤနၢၤမၤဃၣ် မ့တမ့ၢ် မ့ၢ်တခီန့ၣ် တၢ်သဘျ့လၢကစၢ်ယွၤဟ့ၣ်ပှၤန့ၣ် ပကဃ့အီၤ, ဒီးကစၢ်ယွၤဟ့ၣ်ပှၤတၢ်သဘျ့ဝဲန့ၣ် ပကသူအီၤလၢတၢ်ဘၣ်အဂီၢ် လၢတၢ်ဘၣ်အကျဲ လီၤဆီဒၣ်တၢ် ပကဒိးန့ၢ်ဘၣ်တၢ်သဘျ့လၢ ပသး သးမုၢ်စီဆှံလၢဟ့ၣ်ပှၤလၢ ပသုတအိၣ်ဒီးတၢ်ပျံၤတၢ်ဖုး လၢဟီၣ်ခိၣ်အတၢ်မၤတံာ်တာ်ပှၤတဂ့ၤ. အဝဲန့ၣ်မ့ၢ်တၢ်လၢအရ့ဒိၣ် ဝံယၡါယၤ 58 အဆၢဖိ 6, ဒီးလွံၢ်ဘီတဘီန့ၣ်န့ၣ် Joel 2:12 အဝဲန့ၣ်န့ၣ် return to God with repentance. ဖဲမ့ၢ်ကလၢအခီၣ်ထံးန့ၣ် ယသံကွၢ်, ပဘၣ်ကီဘၣ်ခဲ ဘၣ်ကိၢ်ဘၣ်ဂီၤ ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ် မ့ၢ်လၢ ပတၢ်ဒုၣ်တၢ်အီၣ်ဘါထုကဖၣ် ပာ်စီဆှံသးစှၤအဃိဧါန့ၣ် မ့ၢ်ဝဲသၢ. မ့ၢ်ကဒ်သိးယတဲလီၤ ကစၢ်ယွၤဟ့ၣ်ပှၤတၢ်သဘျ့အါမး, ကစၢ်ယွၤဟ့ၣ်ပှၤတၢ်ဆၢကတီၢ်အါမး, ဘၣ်ဆၣ်သနာ်က့န့ၣ် လၢတၢ်ဘါယွၤသရိာ် ပှၤဘါယွၤစှၤဂၤလီၤ. လၢတၢ်ဘါယွၤသရိာ်န့ၣ် ပှၤဘါယွၤစှၤဂၤလီၤ. အခဲအံၤကစၢ်ယွၤပံးတံာ်ဃာ်တၢ်ဘါယွၤသရိာ်လံ, ပတထီၣ်တၢ်ဘါယွၤသရိာ်အဃိသတး အခဲအံၤမး ပဆၢထီၣ်က့ၤတၢ်ဘါယွၤသရိာ်, ပတဒိးန့ၢ်ဘၣ်တၢ်ခွဲးဒံးဘၣ်. တ တဘီကစၢ်ယွၤဒုးနဲၣ်ပှၤလၢတၢ်ဆူးတၢ်ဆါ ကစၢ်ယွၤမ့ၢ်မၤန့ၣ်တဘီလီၤ. လၢအပူၤကွံာ်န့ၣ် ပတထီၣ်တၢ်ဘါယွၤသရိာ်ဘၣ်. ပမ့ၢ်ပှၤခရံာ်ဖိလၢဟံၣ်ပူၤဃီပူၤန့ၣ်န့ၣ် ဟါခီတၢ်ဘါဂီၤတၢ်ဘါ, တၢ်ဘါသကိးတၢ်ဒီးဟံၣ်ဖိဃီဖိတအိၣ်ဘၣ်. ဒ်လၢမူခိၣ်အသိးန့ၣ် မ်တၢ်ကမၤသးလၢဟီၣ်ခိၣ်ချၢစ့ၢ်ကီး, မူခိၣ်န့ၣ် ပကဘၣ်သူၣ်ထီၣ်လၢဟီၣ်ခိၣ်ချၢ ဒ်သိးပကအိၣ်လီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မုာ်တၢ်ခုၣ်, ပကဒိးန့ၢ်ဘၣ်တၢ်သဘျ့လၢဟဲလၢတၢ်မုာ်တၢ်ခုၣ်တကပၤအဂီၢ်, ပဝဲပှၤခရံာ်ဖိသ့ၣ်တဖၣ် we fail to do that. ပတမၤဘၣ်. လၢယသးစၢ်ယိၣ် 20 ဘျဲၣ်ဘျဲၣ်ဖိန့ၣ်, ယထီၣ်လံာ်စီဆှံကၠိ 7 နံၣ်ဝံၤ ယဟဲက့ၤမၤတၢ်, ယဟဲက့ၤမၤတၢ်လၢ ကီၢ်တီအူ, ယမ့ၢ်လဲၤသိၣ်လိတၢ်လၢသဝီန့ၣ် မုၢ်နၤခီန့ၣ် လီၤဂာ်မးဒ်သိးမူခိၣ်ဘီမုၢ်လီၤ. ဟံၣ်လၢန့ၣ်တဖျၢၣ်ဘါယွၤ, လၢန့ၣ်တဖျၢၣ်ဘါယွၤ, ပှၤဘါယွၤမုာ်မးမုာ်, လၢဂီၤခီစ့ၢ်ကီးန့ၣ် နနၢ်ဟူဘၣ်တၢ်သူၣ်ဝံၣ်သးဆၢ, တၢ်ဘူၣ်တၢ်ဘါ, လီၤဂာ်မးမူခိၣ်ဘီမုၢ်လီၤ. ယလဲၤသိၣ်လိတၢ်တနံၣ်ခံနံၣ်သၢနံၣ်ဝံၤန့ၣ် ဒူသဝီအဖျၢၣ် တဘျုးဖျၢၣ် ပကိးလၢလ့တံၢ်သဝီ, ပၠ့ၣ်ဂၤသဝီ တၢ်တဆၢန့ၣ်န့ၣ်, အ့ကၠီၣ်သဝီ, သဝီတဘျုးဖျၢၣ်ယဟဲသိၣ်လိတၢ်, လီၤဂာ်ဒ်သိးမူခိၣ်ဘီမုၢ်လီၤ. အခဲအံၤနလဲၤန့ၣ်န့ၣ်, တမ့ၢ်အခဲအံၤဘၣ်, ယလဲၤသိၣ်လိတၢ်သၢနံၣ်ဝံၤ လီၢ်ခံတနံၣ်ခံနံၣ်န့ၣ် နလဲၤန့ၣ်န့ၣ် မတၤမးတဘါယွၤလၢၤ, တလီၤဂာ်မူခိၣ်ဘီမုၢ်လၢၤဘၣ်. အဃိသတးန့ၣ်န့ၣ် ပတၢ်လီၤတူာ်လီၤကာ်လၢနီၢ်သးတကပၤ, ပကဘၣ်သူၣ်ထီၣ်က့ၤအီၤ စးထီၣ်လၢဟံၣ်ပူၤဃီပူၤ. အဃိသတးန့ၣ် အခဲအံၤန့ၣ် မုၢ်နၤခီန့ၣ် ပနၢ်ဟူဘၣ် သုးဖိသ့ၣ်တဖၣ်ဟး တၢ်ဘူၣ်တၢ်ဘါမးနတနၢ်ဟူလဲၣ်န့ၣ်, ပကဒုးဆၢက့ၤမုၣ်ကီၤလံၢ်လၢဟံၣ်ပူၤဃီပူၤန့ၣ် ကိးဟါဒဲး စးထီၣ်မုၢ်တနံၤညါအံၤ တနၤညါအံၤန့ၣ် စးထီၣ်တနၤညါ ပှၤဒိတကျိာ်တၢ်ဘၣ်. အခဲအံၤန့ၣ် ပှၤဟ့ၣ်လီၤတၢ်ကလုၢ်လၢပကလဲၤခီဖျိဘၣ် non-violence ပှၤမၤအါမးအကျါန့ၣ် တခါလၢပကဘၣ်ဒိတကျိာ်သပၢၤ ဝဲပှၤခရံာ်ဖိသ့ၣ်တဖၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတၢ်ဒိသပၢၤအခၢၣ်စးန့ၣ် ဟံၣ်ဖိဃီဖိပကဘါသကိးတၢ်လၢဃိးနၣ်ရံၣ်, ပကဘါသကိးတၢ်, ဟံၣ်ကိးဖျၢၣ်ဒဲး, ဟံၣ်ကိးဖျၢၣ်ဒဲး, ပဝဲပှၤခရံာ်ဖိလၢလီၢ်ယံၤလၢလီၢ်ဘူး နဒိတကျိာ် အဝဲစး သပၢၤတၢၢ်ခွးန့ၣ် တၢၢ်ခွးကသ့ၣ်ဖးဒံး ကဟးဂီၤဒံး နကဘၣ်ပှ့ၤဒံးအသီဒံး. တမ့ၢ်လၢယထီဒါအဝဲသ့ၣ်တၢ်ဘၣ်, အဝဲသ့ၣ်ဖဲမၤသ့န့ၣ်မၤ, ပဝဲပှၤခရံာ်ဖိ ပကဘၣ်ဒိတကျိာ်လၢတၢ်ဘါတမ့ၢ်သရၣ်ဒိၣ် အခဲန့ၣ်ပှၤခရံာ်ဖိယဲတဘါယွၤဘၣ်, ဟံၣ်ဖိဃီဖိတဘါယွၤဘၣ်. အဃိသတးတၢ်ဘၣ်ကွၢ်ဆၢၣ်မဲာ်ခါအံၤန့ၣ်န့ၣ် ပကဘၣ်, မ့ၢ်ကယသံကွၢ်လၢအခီၣ်ထံးတချုးလဲၤလၢတၢ်မၤလိဝဲအံၤန့ၣ်န့ၣ် ယသံကွၢ်, မ့ၢ်လၢပတၢ်ဘါယွၤစှၤအဃိသတး, မ့ၢ် ပှၤဒိတကျိာ်ဒီး ပဒိတကျိာ်လီၤနီၤ, ပဒိတကျိာ်လီၤ. သရၣ်မုၣ်လဲၤဒိတကျိာ်လီၤဘၣ်. အတံထူၣ်အဖီပာ်ယဲ ယဟဲဖၠးဖဲန့ၣ် ဒိတကျိာ်တံၢ်ကဲးလီၤ. ဒိတကျိာ်လၢတၢ်ဘါထုကဖၣ်တၢ်, ပကဒိတကျိာ်လၢတၢ်ထုကဖၣ် ပှၤခရံာ်ဖိတနံၤညါအံၤန့ၣ် ပှၤလၢအနၢ်ဟူဘၣ် လံာ်စီဆှံ Bible study ဝဲအံၤန့ၣ်န့ၣ် return to God with repentance. နဒိတကျိာ်တပၢၤဒီးခွါန့ၣ် ခွါကသ့ၣ်ဖး တပၢၤကသ့ၣ်ဖး, တမ့ၢ်လၢပထီဒါပှၤလၢအမၤတၢ်ဘၣ်, ပှၤလၢအမၤဆဲန့ၣ် အသးဆှၢအီၤဒ်န့ၣ် မၤဝဲဒၣ်လၢအဂ့ၤ တၢ်ဂ့ၤအဂီၢ်လၢ ဒုးသ့ၣ်ညါဝဲဒၣ် ပှၤဟံးစိဟံးကမီၤသ့ၣ်တဖၣ်လၢ သုဟံးစိသုကမီၤ သုအိၣ်ဒီးသုကဝဲၤ ပတအဲၣ်ဒိးဘၣ်, ခီဖျိလၢကတိၤဝဲလၢအထးခိၣ်တသ့အဃိသတးန့ၣ် ဒိတကျိာ်တၢ်မ့ၢ် ပဝဲနၤယၤပှၤခရံာ်ဖိ စးထီၣ်တနၤညါအံၤန့ၣ်န့ၣ် ပကဒိတကျိာ်တၢ်ခီဖျိလၢတၢ်ဘါထုကဖၣ် တၢ်ဖးလံာ်စီဆှံ, ပကသးဝံၣ် ယွၤလၢပှဲၤဒီးအစိကမီၤ, ပကသးဝံၣ် ကလံၤမုၢ်မ့ၢ်ဆူၣ်ထဲလဲၣ်သနာ်က့န့ၣ် ထဲအကလုၢ်တဘီန့ၣ် ထိၣ်ဖိအသွံဆံးဆံးဖိလၢ သ့ၣ်အခံဒၣ်လဲာ် လီၤမၢ်တသ့ဘၣ်. ပ လီၤအါလီၤပသးအါထီၣ်လၢယွၤအစုပူၤ, ပကအၢၣ်လီၤပတၢ်ကမၣ်လၢကစၢ်ဧၢ, အပူၤကွံာ်န့ၣ် ပဟံၣ်ဖိဃီဖိန့ၣ် ပတအိၣ်ဒီးတၢ်ဘူၣ်တၢ်ဘါဘၣ်, ပျၢ်ပတၢ်ကမၣ် ခဲအံၤပပှၤကလုာ်န့ၣ် တၢ်ဒုးဆူၣ် ဒုးပူၤဖျဲးပှၤ, ပအၢၣ်လီၤပတၢ်ကမၣ်, ပတဲဒၣ်ကယဲၢ်လၢပဘါထုကဖၣ်လၢပပှၤကလုာ်အဂီၢ်, ဘၣ်ဆၣ်န့ၣ်န့ၣ် တမ့ၢ်တၢ်လ့ၤတူၢ်လ့ၤတီၤဒံးဘၣ်. မုၢ်တဟါညါအံၤစးထီၣ်န့ၣ် ပဒီပုၢ်ဝဲၢ်လၢထံဂုၤကီၢ်ဂၤမ့ၢ်ဂ့ၤ လၢဟီၣ်ခိၣ်ဒီတဘ့ၣ်ပဝဲသ့ၣ် ပပှၤကလုာ်ခဲလၢာ် ပကစးထီၣ်မၤခရံာ်ဖိအတၢ်ဘူၣ်တၢ်ဘါလၢဟံၣ်ပူၤ, ပက repentance ပကသ့ၣ်နီၣ်ထီၣ်က့ၤပတၢ်ကမၣ်လၢ ပတသုးဘူးပသးလၢယွၤအပူၤယံာ်လံသ့ၣ်တဖၣ်, ပကအၢၣ်လီၤပတၢ်ကမၣ်, ပကဃ့က့ၤသးတၢ်ဂံၢ်တၢ်ဘါ လၢပဂီၢ်လၢပပှၤကလုာ်ကထူၣ်ဖျဲးအဂီၢ်လၢဟီၣ်ခိၣ်ဒီတဘ့ၣ် လီၤဆီဒၣ်တၢ်လၢ ပပှၤကလုာ်ကထူၣ်ဖျဲးလၢ တၢ်ဃံးတၢ်စ့ၤတမ့ၢ်လၢထဲတၢ်အီၣ်တၢ်အီတခါဘၣ်, တၢ်ဃံးတၢ်စ့ၤလၢတၢ်ကိးကပၤဒဲး ဒီးပကဒိးန့ၢ်က့ၤတၢ်သဘျ့အဂီၢ်န့ၣ် ပကစးထီၣ်မၤတဟါညါအံၤ, ကစၢ်ယွၤတဲဝဲဒ်လဲၣ်, Joel 2:12 န့ၣ် return to me, အဝဲအံၤန့ၣ် return to me, ဟဲက့ၤကဒါက့ၤဆူယအိၣ် အခီပညီန့ၣ်န့ၣ် ပကဘၣ်မ့ၢ်ပှၤလၢ this is call to repentance, တၢ်ထံၣ်လီၤက့ၤပတၢ်ကမၣ်အဂီၢ်, for God's mercy and steadfast love, ဒ်သိးပကဒိးန့ၢ်က့ၤယွၤအတၢ်သးကညီၤ, ယွၤအတၢ်အဲၣ်တၢ်ကွံအဂီၢ်. အဃိသတးန့ၣ်န့ၣ် ပဝဲသ့ၣ်န့ၣ်န့ၣ် ပကဘၣ်ပာ်သူၣ်ပာ်သး, စးထီၣ်တဟါညါအံၤန့ၣ်န့ၣ် ပဝဲသ့ၣ်ပှၤခရံာ်ဖိသ့ၣ်တဖၣ်န့ၣ် ဖဲပှၤဂုၤပှၤဂၤဒိတကျိာ်တၢ်အဆၢကတီၢ်န့ၣ် ဝဲပကမၤ non-violence, ပကမၤ non-violence ခီဖျိလၢ တၢ်ဘါထုကဖၣ်တၢ် တၢ်သးဝံၣ်သကိးယွၤလၢပှဲၤဒီးအစိကမီၤ, ကလံၤမုၢ်မ့ၢ်ဆူၣ်မ့ၢ်မၤတၢ်ထဲလဲၣ်သနာ်က့န့ၣ် ပကလဲၤတၢ်လၢယွၤအစိကမီၤ, အဝဲမ့ၢ်တၢ်လၢအရ့ဒိၣ်လီၤ. အတံၤထူၣ်ပီပာ်ကွၢ်ယၤအမဲာ်ကျိာ်လီၤ, နကမၤစရီဘၣ်အတံၤ, ကမၤစရီဘၣ်. စးထီၣ်တဟါညါအံၤ 8 နၣ်ရံၣ် ပကမၤသကိးလၢတၢ်သးတဖျၢၣ်ဃီ, ယွၤကလီၣ်ဖျါထီၣ်အစိကမီၤ, ပကအၢၣ်လီၤပတၢ်ကမၣ်. အပူၤကွံာ်န့ၣ် ယတအိၣ်ဒီးဟံၣ်ဖိဃီဖိတၢ်ဘါဘၣ်. အပူၤကွံာ်န့ၣ် ယဘါတၢ်နာ်က့ ယဘါတၢ်ကဖီကယူၢ်လီၤ. အပူၤကွံာ်န့ၣ် ပကအၢၣ်လီၤပတၢ်ကမၣ်, ဒီးဆူတနံၤအံၤဒီးဆူမဲာ်ညါ ယွၤကမၤတၢ်လီၤလးလၢပဂီၢ်လီၤ. ယဲၢ်ဘိတဘိန့ၣ်န့ၣ် ပကဖးကွၢ်လၢလံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18 န့ၣ်, အဝဲန့ၣ်ပာ်ဖျါထီၣ်ဝဲဒၣ် fast for intimacy with God. အဝဲအံၤန့ၣ်ပာ်ဖျါဝဲတၢ်မနုၤလဲၣ်န့ၣ် focus on the things you lack. အပူၤကွံာ်န့ၣ် တၢ်လၢပတမၤသ့ၣ်တဖၣ်, တၢ်လၢပသးပ့ၤနီၣ်ယွၤသ့ၣ်တဖၣ်, တဘျီတခီၣ်န့ၣ် တၢ်ဘှံးတၢ်တီၤတၢ်သးဝံၣ်သးန့ၣ်မး, တၢ်မိၣ်အီၣ်သးမ့ၢ်ထံၣ်ကသူဘဲဘဲဝဲအီၣ်သးန့ၣ် သးပ့ၤနီၣ်စံးဘျုးကစၢ်ယွၤ, တၢ်ဝဲနာ်က့တၢ်သးပ့ၤနီၣ် lack, တၢ်လၢပသးပ့ၤနီၣ်မၤအီၤ, ဂီၤခီပပၢၢ်ထီၣ်န့ၣ်န့ၣ် ပမၤတၢ်မနုၤအဆိကတၢၢ်လဲၣ်. ကဲပျီလါဖိ ယနၢ်ဟူဘၣ် ယသးခု ပျီလါ ပၢၢ်ထီၣ်န့ၣ် မၤတၢ်မနုၤအဆိကတၢၢ်လဲၣ်. စံးဘျုးကစၢ်ယွၤ, အတံၤထူၣ်ဖီပာ် ပၢၢ်ထီၣ်ဂီၤခီစီအံၤန့ၣ် မၤတၢ်မနုၤအဆိကတၢၢ်လဲၣ်. ဘၣ်အီၣ်တၢ်မနုၤလဲၣ်. ပအိးထီၣ်ပမဲာ်ချံတဘီန့ၣ်, ယဖိခွါတဂၤန့ၣ် ဘၣ်တဲလၢပၢၢ်ထီၣ်န့ၣ် လၢတချုးမံကတည်းကန့ၣ်, မ်ခဲမုၢ်ဆ့ၣ်န့ၣ် ဘၣ်အီၣ်တၢ်မနုၤလဲၣ်. အဃိသတးန့ၣ်န့ၣ် ပဆိကမိၣ်ထဲ တၢ်လၢဟီၣ်ခိၣ်တကပၤလီၤ. ပဆိကမိၣ်ဒၣ်ထဲတၢ်လၢ ပကဒိၣ်ထီၣ်ထီထီၣ်လၢဟီၣ်ခိၣ်တကပၤလီၤ. အဃိသတးန့ၣ်န့ၣ် တၢ်လၢပတမၤဒံးသ့ၣ်တဖၣ်တၢ်မနုၤအိၣ်လဲၣ်. လံာ်စီဆှံတတီၤအံၤသိၣ်လိပှၤ, လံာ်မးသဲ 6:16 တုၤလၢ 18, not to satisfy your needs. ပသုတသး မံထဲ ပဃ့တၢ်ထဲ ပတၢ်လိၣ်တဂ့ၤ, အဝဲတၢ်ထုကဖၣ် အါတက့ၢ်ပဃ့ဘါထုကဖၣ်န့ၣ် ကစၢ်ဧၢ ယလိၣ်ဘၣ်တၢ်ဝဲန့ၣ်ဟ့ၣ်ယၤ, ကစၢ်ယွၤဧၢ ယလိၣ်ဘၣ်ဟံၣ်တဖျၢၣ်ဟ့ၣ်ယၤ, ကစၢ်ယွၤဧၢ ယဖိတဂၤန့ၣ်န့ၣ် မၤစၢၤအီၤဒ်သိးကဖျိတၢ်ဒိးစဲး, ကစၢ်ယွၤဧၢ ထဲပဃ့ထဲပတၢ်လိၣ်လီၤ. အဃိသတးန့ၣ် လံာ်စီဆှံတတီၤအံၤသိၣ်လိပှၤ not praise for man, human, not praise for human. ကစၢ်ယွၤဧၢ ယစံးဘျုးနၤလၢယဖိတဂၤအံၤ အတၢ်အိၣ်ဖျဲၣ်ဆၢက့ၤ, ကစၢ်ယွၤဧၢ ထဲပဂီၢ်ဒီးထဲပစံးဘျုးကစၢ်ယွၤထဲ ဟီၣ်ခိၣ်အတၢ်သ့ၣ်တဖၣ်လီၤ. အဃိသတးန့ၣ် don't fast for attention, recognition, or the sake of not so silent suffering through the 40 days of Lent. အဝဲအံၤန့ၣ်ပာ်ဖျါထီၣ်ဒၣ် တဘၣ်ဒုၣ်တၢ်အီၣ်ဘါထုကဖၣ်တၢ်ဒ်သိး မ့ၢ်ကယတဲ ပကဘါသကိးတၢ်စးထီၣ်တနၤညါအံၤဃိးနၣ်ရံၣ် ဖဲပှၤဒိတၢ်န့ၣ် ဝဲပကသးဝံၣ်ယွၤလၢပှဲၤဒီးအစိကမီၤ ကလံၤမုၢ်မၤတၢ် ပကသးဝံၣ် ပကဘါထုကဖၣ်တၢ်န့ၣ် တမ့ၢ်လၢ ပှၤကထံၣ်ပှၤလၢအိၣ်မံသးဟံၣ်တဖျၢၣ်အံၤဘါထုကဖၣ်တၢ် ပာ်ဒိၣ်ယွၤ တမ့ၢ်ထဲပှၤကထံၣ်ပှၤတၢ်ဝဲန့ၣ်အဂီၢ်ဘၣ်, တမ့ၢ်ထဲ recognition ပှၤကပာ်ပှၤဒ်အမ့ၢ်အိၣ်ထံၣ်တဖျၢၣ်အံၤန့ၣ် အဲၣ်ယွၤ တမ့ၢ်လၢတၢ်တဆၢန့ၣ်အဂီၢ်ဘၣ်. လၢတၢ်လၢသူၣ်လၢသးလၢတၢ်လၢ ပတမၤဒံးသ့ၣ်တဖၣ် လၢပခိၣ်ပဃၢၤဒၣ်လဲာ် တဘျီဘျီလၢပဟံၣ်ပူၤဒၣ်လဲာ် လၢပခိၣ်ပဃၢၤဒၣ်လဲာ် တၢ်လၢ ကစၢ်ခရံာ်မၢလီၤပှၤ ကစၢ်ခရံာ်အတၢ်ဖံးတၢ်မၤ လၢပတမၤသ့ၣ်တဖၣ် ပကဘၣ်မၤအီၤ ဒီး fast to draw near to God and rely on God on deeper levels than you have before. လၢအပူၤကွံာ်န့ၣ် ပနာ်ဒၣ်ကယၢၢ်ယွၤ, ပနာ်ဒၣ်ကယၢၢ်ယွၤ ဘၣ်ဆၣ်သနာ်က့န့ၣ် ခဲအံၤန့ၣ်န့ၣ် ပကဘါထုကဖၣ်သကိး ဒုၣ်တၢ်အီၣ်ဘါထုကဖၣ်တၢ်သကိးဒ်သိး nearer to God ပကဘူၣ်အါထီၣ်ဒီးယွၤ and rely on God သန့ၤအသးလၢယွၤ on deeper levels than before. လၢအပူၤကွံာ်န့ၣ် တၢ်ကဖီကယူၤတမ့ၢ်လၢၤဘၣ် ခဲအံၤလၢသူၣ်လၢသးနီၢ်နီၢ် မ့ၢ်ယတၢ်ဆၢမုၢ်လၢ်ဒီးဟ့ၣ်ဂံၢ်ဟ့ၣ်ဘါပဝဲသ့ၣ် ပှၤခရံာ်ဖိသ့ၣ်တဖၣ်လၢအိၣ်လၢတၢ်လီၢ်ကိးပူၤဒဲး လၢပကပာ်သူၣ်ပာ်သးလၢပကဘူၣ်ထီၣ်ဒီးယွၤအဂီၢ်န့ၣ်လီၤ. ဘၣ်မနုၤလဲၣ်န့ၣ်န့ၣ် ပမ့ၢ်ပှၤဟီၣ်ခိၣ်ဖိ ဒ်ပမ့ၢ်ပှၤဟီၣ်ခိၣ်ဖိန့ၣ် ပမ့ၢ်ဝဲဒၣ် bio psycho social being. တၢ်လၢ bio န့ၣ် ဘၣ်ဃးဒီးသွံၣ်လၢထံ မ့ၢ်ပလီကီတၢ် ပှၤဟီၣ်ခိၣ်ဖိကိးဂၤဒဲး ပလီကီတၢ်ဒ်ပမ့ၢ် ဘၣ်တၢ်တ့ပှၤလၢသွံၣ်လၢထံအဃိသတး ဘၣ်ဆၣ်နာ်က့န့ၣ်န့ၣ် ပတၢ်အိၣ်မူအံၤန့ၣ်န့ၣ် ပမ့ၢ်သံန့ၣ် ပက့ၤစိာ်တန့ၢ်နီတခါဘၣ်. ပမ့ၢ်သံန့ၣ် ပက့ၤစိာ်တန့ၢ်နီတခါဘၣ်. ပမ့ၢ်သံန့ၣ်န့ၣ် ပကဒိးန့ၢ်ဘၣ်ဒၣ်လီၤ ဃုပ့ၢ်တခီ သၢပ့ၢ်တခီ, တၢ်လီၢ်တနီၤနီၤတောင်မှ တဒိးန့ၢ်ဘၣ်ဘၣ်. အခဲအံၤလၢဝ့ၢ်တကူၣ်မဟါကပှၤသံန့ၣ်န့ၣ် ပှၤဒွဲၣ်အူကွံာ်အီၤလီၤ. သံဒၣ်လဲာ်န့ၣ်န့ၣ် တၢ်လီၢ်ဖိဝဲန့ၣ်ဒီး တဒိးန့ၢ်ဘၣ်ဝဲ ဃုပ့ၢ်တခီ သၢပ့ၢ်တခီ တဒိးန့ၢ်ဘၣ်ဘၣ်. အဃိသတးပကြၢးမၤတၢ်မနုၤလဲၣ်. အဃိသတးန့ၣ် ပကလဲၤအသီတဆီ လံာ်မးသဲအဆၢဒိၣ် 4 အဆၢဖိ 2 န့ၣ် ပာ်ဖျါထီၣ်ဝဲဒၣ် grow in spiritual strength. ကစၢ်ခရံာ်နီၢ်ကစၢ်ဝဲဒုၣ်တၢ်အီၣ် အနံၤ 40 အနၤ 40 န့ၣ်န့ၣ် ဒ်သိး Jesus relied completely on God's strength. ခဲအံၤပတၢ်မုၢ်လၢ်လၢကီၢ်ပယီၤပူၤအဘူးကတၢၢ်န့ၣ် လၢာ်လံ. ပအိၣ်ဒီးတၢ်ပျံၤတၢ်ဖုးလံ. တၢ်လီၢ်ဒိလီၢ်ယွၤအိၣ်ထီၣ်လၢမဟါကနာ်က့စကဲထီၣ်ဒီး အခဲအံၤကနၣ်ဒိၣ်န့ၢ်အလီၢ်ဒံး. ဆူမဲာ်ညါတၢ်ကမၤအသးဒ်လဲၣ် ပတသ့ၣ်ညါဘၣ်. ပတထံၣ်တုၤကွၢ်ဖျါဘၣ်. မ့တမ့ၢ်လၢယွၤဒီးပကလဲၤဆူညါဒ်လဲၣ်. မ့တမ့ၢ်လၢယွၤဒီးပကလဲၤဆူညါဒ်လဲၣ်. ကစၢ်ခရံာ်နီၢ်ကစၢ်တၢ်တဲ လီခီအံၤခးဒိၣ်မး, လဲၤပူၤကွံာ်ယၤမ့ၢ်သ့ဒီး မ်လဲၤပူၤကွံာ်ယၤတက့ၢ်. ဘၣ်ဆၣ်တမ့ၢ်ဖ အဘၣ်ယသးဘၣ်, ဖဲအဘၣ်ယွၤအသး, ပကဘၣ်ဂၢ်လီၤအါလီၤပသးလၢာ်လၢာ်ဆ့ဆ့ completely on God's strength. အဝဲမ့ၢ်တၢ်လၢအရ့ဒိၣ်. အဃိသတးန့ၣ် လံာ်မးသဲ 9 အဆၢဖိ 14 တုၤလၢ 17 န့ၣ်န့ၣ် new wine into new wineskins အဝဲန့ၣ်ပာ်ဖျါဝဲဒၣ်မနုၤလဲၣ်န့ၣ်, တမ့ၢ်ထဲကစၢ်ခရံာ်ဒုးတၢ်အီၣ်ဘါထုကဖၣ်တၢ်ဘၣ်, အပျဲၢ်အဘီၣ်သ့ၣ်တဖၣ်စ့ၢ်ကီး မၤပိာ်ထွဲကစၢ်ခရံာ်အခံ, ဒ်သိးကမ့ၢ်ဝဲဒၣ် တၢ်လၢ ဒ်ကစၢ်ယွၤ show a longing for the day God would show up and show favor to Israel again. ပကဃ့ဒ်သိးကစၢ်ယွၤဒ်ပှၤအံၣ်စရ့လးဖိသ့ၣ်တဖၣ် ဃ့ဒ်သိးဘၣ်တၢ်ကီတၢ်ခဲ ဃ့ဒ်သိးကစၢ်ယွၤကသူၣ်အိၣ်သးအိၣ်အီၤ, ကဟ့ၣ်အီၤ favor အဂီၢ်, ပဝဲသ့ၣ်တဖၣ်စ့ၢ်ကီး ပကဃ့ဒ်သိး ကစၢ်ယွၤကသူၣ်အိၣ်သးအိၣ်က့ၤပှၤ သူၣ်ကညီၤသးကညီၤပှၤ, က favor ဝဲဒၣ် လီၤဆီဒၣ်တၢ်ပပှၤကလုာ်, ကဒုးပူၤဖျဲးဝဲဒၣ်. အဝဲအံၤမ့ၢ်တၢ်လၢအရ့ဒိၣ်. လံာ်မၤတၢ် 13:3, ပမ့ၢ်ဖးကွၢ်ဖဲန့ၣ် ပကထံၣ်ဘၣ် seeking the Holy Spirit's guidance, သးမုၢ်စီဆှံအတၢ်ပၢတၢ်ဆှၢ. ပမ့ၢ်ဃ့ယွၤလၢသးမုၢ်စီဆှံအတၢ်ပၢတၢ်ဆှၢန့ၣ်န့ၣ်, သးမုၢ်စီဆှံကနဲၣ်ပကျဲ တၢ်လၢပဂ့ၤမး, တၢ်လၢပတဂ့ၤမး, တၢ်လၢပကြၢးမး, တၢ်လၢပတကြၢးမး. အဝဲန့ၣ်ဃိးဘီတဘီ seeking the Holy Spirit's guidance. လူၤကၣ်အဆၢဒိၣ် 2 အဆၢဖိ 37 န့ၣ်န့ၣ် praying and fasting, ကစၢ်ခရံာ်ဘါထုကဖၣ်တၢ်လီၤ. သ့ၣ်ညါဝဲလၢဟီၣ်ခိၣ်တၢ်ဃၢတၢ်စူၢ် ဟီၣ်ခိၣ်တၢ်ထုးဃၢသ့ၣ်တဖၣ်န့ၣ် သ့ၣ်ညါဝဲလၢတၢ်ကဟ့ၣ်လီၤအီၤလီၤ. ဒီးအဝဲဘါထုကဖၣ်တၢ်, ဒုးတၢ်အီၣ်ဘါထုကဖၣ်တၢ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်ဘၣ်ဃးဒီး တၢ်ဒုးတၢ်အီၣ်ဘါထုကဖၣ်တၢ် ဒ်သိးပကဒိးန့ၢ်ဘၣ်သးအသဟီၣ် လၢပတၢ်တူၢ်ဘၣ်ခီၣ်ဘၣ်အပူၤ, ဒ်သိးပကဒိးန့ၢ်ဘၣ် သးအတၢ်နဲၣ်ကျဲ ဒ်သိးပကလဲၤဆူမဲာ်ညါဒ်လဲၣ်ဒ်လဲၣ်အဂီၢ်, ဒ်သိးပကဒိးန့ၢ်ဘၣ် တၢ်နဲၣ်ကျဲ, ယွၤအတၢ်နဲၣ်ကျဲ, ဒ်သိးပကဒိးန့ၢ်ဘၣ်, ဒ်သိးစီၤမိၤၡ့ဃ့ဝဲဒုးတၢ်အီၣ်အနံၣ် 40 အနၤ 40 ဒ်သိးကဒိးန့ၢ်ဘၣ် ယွၤအတၢ်နဲၣ်ကျဲ, God's direction, ဒ်သိးကဒိးန့ၢ်ဘၣ် wisdom from God, ကဒိးန့ၢ်ဘၣ်တၢ်ကူၣ်သ့တၢ်သ့ၣ်ညါဟဲလၢယွၤ, ကဒိးန့ၢ်ဘၣ် guidance in writing Ten Commandments, ဒ်သိးကကွဲးဝဲဒၣ် တၢ်မၤလိာ်ထံၣ် 10 ဒိးန့ၢ်ဘၣ်အသိး, ဒီးဒ်သိးပကဒိးန့ၢ်ဘၣ် humility လၢ for protection, ဒ်သိးယွၤကဒုးပူၤဖျဲးပှၤလၢ ကဒီသဒၢပှၤလၢတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒ်သိးပကဒိးန့ၢ်ဘၣ် for freedom, တၢ်သဘျ့အဂီၢ်, ဒ်သိးပကဒိးန့ၢ်ဘၣ်, ဒ်သိးပကမ့ၢ်ပှၤသ့ၣ်တဖၣ်လၢ repentance အၢၣ်လီၤပသးလၢအပူၤကွံာ် ပတၢ်ဂံၢ်စၢ်ဘါစၢ် လၢပပာ်ဒိၣ် နီၢ်ခိအတၢ်လိၣ်အါဒိၣ်န့ၢ်ဒံးနီၢ်သး, ပကအၢၣ်လီၤပတၢ်ဂံၢ်စၢ်ဘါစၢ်, ဒီးဒ်သိးပကဒိးန့ၢ်က့ၤ ပကသ့ၣ်ညါက့ၤတၢ်လၢပဂ့ၤမး ပတမၤဒံးဘၣ်, တၢ်လၢပကြၢးမၤ ပတမၤဒံးဘၣ်သ့ၣ်တဖၣ် lack, တၢ်လၢ ယွၤအဲၣ်ဒိးလၢပမၤ, ဒီးဒ်သိးပကဒိးန့ၢ်ဘၣ် spiritual strength နီၢ်သးအဂံၢ်ဘါ. အခဲအံၤန့ၣ် ကျိတအိၣ်ဒီးပှၤဘၣ်, မျိာ်တအိၣ်ဒီးပှၤဘၣ်. လၢပအိၣ်န့ၣ်တၢ်မနုၤအိၣ်လဲၣ်, ယဆိကမိၣ်သး နီၢ်ဘျုးပူၤဧါနီၤ, လီၢ်လ့ကွါအိၣ်, ခဲအံၤဆၢကတီၢ်နကလဲၤဒုးပှၤဒီးလီၢ်လ့ကွါန့ၣ်, ဒ်သိးမ့ၢ်ကပတဲလီၤ, ပနီၢ်သးအဂံၢ်ဘါစၢ်အဃိသတး, စီၤဒၤဝံးန့ၣ် အဝဲန့ၣ် အဲၣ်ကစၢ်ယွၤ 100 ရာခိုင်နှုန်း, လဲၤတၢ်လၢယွၤအစိကမီၤ 100 ရာခိုင်နှုန်း, ဝဲအခဲအံၤန့ၣ် ပကမၤဒီး ပှၤကျိအိၣ် ပှၤမျိာ်အိၣ် ပှၤကဘီယူၤအိၣ်, ပကလဲၤမၤလိ, နဆိကမိၣ်ကွၢ်, နီၢ်ဘျုးဖိလၢတၢ်နာ်စှၤစှၤဖိန့ၣ် တန့ၢ်ဘၣ်. အဃိသတးန့ၣ် shield, God is our shield. ကစၢ်ယွၤန့ၣ်ကဘၣ်မ့ၢ်ဝဲဒၣ် ပကသ့ၣ်နီၣ်ထီၣ်က့ၤ ပတၢ်လၢပတမၤဒံးသ့ၣ်တဖၣ်, ဒီးပကသ့ၣ်နီၣ်ထီၣ်က့ၤ ပကမ့ၢ်ပှၤသ့ၣ်တဖၣ်လၢ spiritual strength အိၣ်ဒီးနီၢ်သးဂံၢ်ဘါလၢပှဲၤလၢတၢ်ကွၢ်ဆၢၣ်မဲာ်အပူၤ, ပကအိၣ်ဒီး ပကဃ့ Holy Spirit's guidance သးစီဆှံအတၢ်ဆှၢတၢ်ပၢ, ဒီးပကဃ့ထုကဖၣ်ဘါထုကဖၣ်. ဘၣ်ဆၣ်သနာ်က့န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်ကိးဒ်နီၢ်ဂၤ လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်အပူၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒုၣ်တၢ်အီၣ်ဘါထုကဖၣ်တၢ် အနံၤ 40 နၤ 40 ဝံၤဘီန့ၣ်ဘၣ်မနုၤလဲၣ်, လီၤဘဲဝဲတၢ်ဘှံးအသး သးဝံၣ်ဝဲဒၣ် အဲၣ်ဒိးအီၣ်အဆၣ်. အဃိသတးန့ၣ်န့ၣ် တၢ်လၢပအိၣ်မူလၢဟီၣ်ခိၣ်ချၢကစၢ်ယွၤဒုးအိၣ်ဘှံးပှၤန့ၣ် ပလိၣ်ဘၣ်စ့ၢ်ကီး နီၢ်ခိတၢ်ဂံၢ်တၢ်ဘါ ဒ်သိးပကလဲၤခီဖျိ ဒ်သိးခဲအံၤသိး coronavirus န့ၣ် ပကဘၣ်အိၣ်ဒီး တၢ်မနုၤလဲၣ် အိၣ်စ့ၢ် ခုခံအား ပကဘၣ်အိၣ်ဒီးခုခံအားလၢနီၢ်ခိအဂံၢ်အဘါကလၢပှဲၤ ဒ်နီၢ်သးအဂံၢ်ဘါလၢပှဲၤအသိး နီၢ်ခိအဂံၢ်ဘါကဘၣ်လၢပှဲၤ. ဒီးမ့ၢ်ကဖဲလံာ်စီဆှံတနံၤညါအံၤလၢယတဲ ပအဲၣ်ဒိးမၤလိဝဲဒၣ်, ပအဲၣ်ဒိးမၤလိဝဲဒၣ် ခံတီၤန့ၣ်န့ၣ် လံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18. Your fasting may not be seen by others. အဝဲန့ၣ် အရ့ဒိၣ်, ပဒုၣ်တၢ်အီၣ်ပဘါထုကဖၣ်တၢ်န့ၣ် တလိၣ်ပှၤသ့ၣ်ညါဘၣ်. ကဘၣ်မ့ၢ်လၢတၢ်ခူသူၣ်ပူၤ, တလိၣ်လၢပှၤကညီပှၤဟီၣ်ခိၣ်ဖိကထံၣ်ဒီးကသ့ၣ်ညါဘၣ်. Your God who is in secret, who sees in secret, will reward you. ကစၢ်ယွၤန့ၣ်မ့ၢ်တၢ်စီတၢ်ဆှံဒီး လၢထံၣ်တၢ်ခူသူၣ်ခဲလၢာ်တဂၤအံၤန့ၣ်, တလိၣ်လၢ ပတဲအီၤလၢယဘါထုကဖၣ်တၢ်, ယဒုၣ်တၢ်အီၣ်, တလိၣ်ပတဲဘၣ်, တလိၣ်ပှၤသ့ၣ်ညါဘၣ်. ကဘၣ်မ့ၢ်ဒၣ်လီၤလၢနၤဒီးယွၤအဘၢၣ်စၢၤ လၢတၢ်ခူသူၣ်ပူၤ, အဝဲအံၤန့ၣ်ကမ့ၢ်ဝဲဒၣ် တၢ်ဒုၣ်တၢ်အီၣ် ဘါထုကဖၣ်တၢ်လၢအမ့ၢ်အတီ. ခံဘီတဘီလၢတၢ်အရ့ဒိၣ်န့ၣ် အဝဲန့ၣ်ပလဲၤလၢ တၢ်ဘါထုကဖၣ် တၢ်ဒုၣ်တၢ်အီၣ်အ theology အ concept ခံဘီတဘီန့ၣ် မ့ၢ်ကဲဒ်သိးယတဲလၢအဆိကတၢၢ်လီၤ. ဝံယၡါယၤ 58 အဆၢဖိ 3 တုၤလၢ 7 န့ၣ် ဖျါဝဲလီၤတံၢ်လီၤဆဲးလီၤ. ဖျါဝဲလီၤတံၢ်လီၤဆဲးလီၤ. Why have you fasted and you see it not? နဒုၣ်တၢ်အီၣ် နဘါထုကဖၣ်တၢ် ဘၣ်ဆၣ်သနာ်က့ ဘၣ်မနုၤနတထံၣ်တၢ်လဲၣ်. အရ့ဒိၣ်မးရ့ဒိၣ်လီၤ တၢ်ဒုၣ်တၢ်အီၣ်တၢ်ဘါထုကဖၣ်. မ့ၢ်ကယတဲဘၣ်မနုၤအဃိသတး တၢ်ဒုၣ်တၢ်အီၣ်တၢ်ဘါထုကဖၣ်န့ၣ် လိၣ်ဝဲဒၣ်လဲၣ်. ပဒိသူၣ်ဒိသး ဒ်သိးပကဒိးန့ၢ်သးမုၢ်စီဆှံစိကမီၤ, ဒ်သိးပကဘါထုကဖၣ်လၢပှၤကထူၣ်ဖျဲးအဂီၢ်, ဖဲပအီၣ်ဘၣ်တမီအဆၢကတီၢ်န့ၣ် ပကသ့ၣ်နီၣ်ထီၣ်ပှၤလၢတအီၣ်ဘၣ်. အဃိသတးလံာ်စီဆှံတဆၢအံၤန့ၣ်န့ၣ် Why have we fasted and you see it not? နဒုၣ်တၢ်အီၣ်နဘါထုကဖၣ်တၢ် ဘၣ်ဆၣ်ဘၣ်မနုၤအဃိသတးလၢ နမဲာ်ကးတံာ်အသးလဲၣ်. Have we humbled ourselves and you take no knowledge of it? ပဆိကမိၣ်လၢပဆီၣ်လီၤပသးဒီးပဘါထုကဖၣ်တၢ်လံ ပမၤတၢ်ဂ့ၤလံ, ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတးလၢပတအိးဃိထီၣ် ပတၢ်ကူၣ်သ့တၢ်သ့ၣ်ညါလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်အပူၤလဲၣ်. Behold, in the day of your fast you seek your own pleasure. ပပာ်စီဆှံပတၢ်ဒုၣ်တၢ်အီၣ်လၢ ပကဒိးန့ၢ်သးမုၢ်စီဆှံတဂၤအဂီၢ်လီၤဧါ. လၢပဂီၢ်ဒၣ်ဝဲလၢတၢ်ဂ့ၤအဂီၢ်လီၤဧါ. And oppress all your workers. ဒီးပှၤလၢဘၣ်တၢ်ကီတၢ်ခဲသ့ၣ်တဖၣ် ပဆီၣ်နံၣ်ဆီၣ်ကျံၤအီၤလံဧါ. Behold, you fast only to quarrel and to fight and to hit with the wicked fist. လံာ်စီဆှံယအဲၣ်ဒိးလၢပကက့ၤဖးအီၤလီၤတံၢ်လီၤဆဲးလၢဟံၣ်, တၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်လီၤတံၢ်လီၤဆဲး လၢအမ့ၢ်အတီန့ၣ် လံာ်စီဆှံလၢ ဝံယၡါယၤ 58 အဆၢဖိ 3 တုၤလၢ 7 န့ၣ် ပာ်ဖျါထီၣ်လီၤတံၢ်လီၤဆဲးလီၤ. Fasting like yours, this will be တၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်ဒ်အံၤန့ၣ် တဘၣ်ကစၢ်ယွၤအသးဘၣ်. တဘၣ်ကစၢ်ယွၤအသးဘၣ်. တၢ်လၢအဘၣ်ကစၢ်ယွၤအသးန့ၣ် မ့ၢ်တၢ်မနုၤလဲၣ်န့ၣ် humble လၢတၢ်ဆီၣ်လီၤသးအပူၤ, ဝံၤတၢ်န့ၣ်န့ၣ် တၢ်မၤစၢၤ, ပှၤလၢအလိၣ်တၢ်မၤစၢၤ, တၢ်ဒုးကူဒုးသိး ပှၤလၢတဒုးအကူအသိးတအိၣ်သ့ၣ်တဖၣ်, တၢ်ဒုးအီၣ်ဒုးအီ ပှၤလၢတအီၣ်ဘၣ်တအီဘၣ်သ့ၣ်တဖၣ်, တၢ်ထုးထီၣ်က့ၤ ပှၤတၢ်အိၣ်မူတနီၤ ဒ်မ့ၢ်ကပသရၣ်ဒိၣ်အဲၣ်လီၤလါပာ်ဖျါထီၣ်ဝဲ, တၢ်မၤဂ့ၤက့ၤ သူၣ်ဘီၣ်သးစၢ်သ့ၣ်တဖၣ်အတၢ်အိၣ်မူ, ဝံၤတၢ်န့ၣ်န့ၣ် တၢ်ဟးဆှဲး, တၢ်အၢတၢ်သီ, တၢ်ဟးဆှဲး, တၢ်က့ၣ်တၢ်ကျူ, တၢ်ဟးဆှဲး တၢ်လၢတမ့ၢ်တတီသ့ၣ်တဖၣ် ဖဲအံၤန့ၣ် ပာ်ဖျါထီၣ်ဝဲတၢ်မနုၤလဲၣ်, Is it not to share your bread with the hungry and bring the homeless poor into your house? ပှၤလၢအဟံၣ်တအိၣ်သ့ၣ်တဖၣ် ပဘၣ်ကိးအီၤလၢပဟံၣ်, ပဘၣ်ဒုးအိၣ်ဒုးဆိးအီၤလၢပဟံၣ်ပူၤ, ဟ့ၣ်အီၤ shelter တၢ်သးကလၢၤ, ကွၢ်ထွဲအီၤ, အဝဲန့ၣ်န့ၣ် ကစၢ်ယွၤ လိၣ်ဘၣ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်အနီၢ်အသံး, တၢ်အနီၢ်အသံး, အဝဲတၢ်ဒုၣ်တၢ်အီၣ်တၢ်ဘါထုကဖၣ်အံၤအနီၢ်အသံးန့ၣ်တၢ်ဝဲအံၤ, ဆၢကတီၢ်ခဲအံၤန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပဂ့ၢ်မး, တၢ်လၢပမၤသ့န့ၣ် ပကဘၣ်မၤခဲလၢာ် ထဲပဒုၣ်တၢ်အီၣ်ဘါထုကဖၣ်တၢ်န့ၣ်တဝံၤဘၣ်. နမ့ၢ်ဒုၣ်တၢ်အီၣ်ဘါထုကဖၣ်တၢ်လၢသူၣ်လၢသးန့ၣ် ယွၤအသးမုၢ်စီဆှံကနဲၣ်နၤ, နကဘၣ်မၤတၢ်မနုၤလဲၣ်. ယွၤသးမုၢ်စီဆှံကနဲၣ်နၤလၢ နကဘၣ်မၤတၢ်မနုၤလဲၣ်. ယွၤသးမုၢ်စီဆှံကနဲၣ်စ့ၢ်ကီး တၢ်အိၣ်ဖှိၣ်လၢကဘၣ်မၤအါထီၣ်ယွၤအတၢ်သးခုကစီၣ်လၢတၢ်မနုၤလဲၣ်. အဝဲန့ၣ်မ့ၢ်ဒၣ်တၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ် အနီၢ်အသံး လၢဝံယၡါယၤ 58 အဆၢဖိ 3 တုၤလၢ 7 ပာ်ဖျါထီၣ်ဝဲလီၤတံၢ်လီၤဆဲးန့ၣ်လီၤ. ပကအိၣ်မူဒ်လဲၣ်. ဆၢကတီၢ်ခဲအံၤ ယမၤတၢ်လၢကလံးဝါလံာ်စီဆှံကၠိန့ၣ် တလါန့ၣ်န့ၣ် ယလါလဲန့ၢ်ဝဲလွံၢ်ကလီၢ်, လၢအပူၤကွံာ်န့ၣ် လွံၢ်ကလီၢ်ဆိဒီး ပဆှၢပဖိကၠိ ပဆှၢအီၤတၢ်ဒ့တၢ်မနုၤမနုၤ, စးထီၣ်ဖဲကၠိပံးတဘျီဃီန့ၣ် လွံၢ်ကလီၢ်န့ၣ်န့ၣ် ခံကလီၢ်န့ၣ်န့ၣ် ယပှ့ၤထီၣ်ဃုသးကိးလါဒဲးတုၤခဲတထံၣ်လီၤ. ပှ့ၤထီၣ်ဃုသးဖိ, ဃုပြံၣ်ဃုပြံၣ်ဖိန့ၣ် ဟးဟ့ၣ်ပှၤလၢ နဘၣ်ဃုအီၤ, ပှၤလၢတအီၣ်ဘၣ်တအီဘၣ်လၢပသိးပကျါအိၣ်, ပဃုအီၤ ဒီးဖဲတၢ်သ့အိၣ်ဒီးပှၤ ပမၤလီၤ. အဃိသတးန့ၣ်န့ၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပအိၣ်လၢတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ, ကစၢ်ယွၤအဘျုးအဃိသတးဒီး ပဆဲးကျိးလီၤဘၣ်ပသးန့ၣ်ဒံး. အဃိသတးန့ၣ် လၢတၢ်ဆဲးကျိးလီၤသးအပူၤန့ၣ် လၢတၢ်ဒုၣ်တၢ်အီၣ်ဘါထုကဖၣ်သကိးန့ၣ် ပကမၤအီၤ, ဒီးသုတမၤအီၤထဲဒုၣ်တၢ်အီၣ်ဒီးဘါထုကဖၣ်ဒၣ်ပဝဲတဂ့ၤ. တၢ်လၢပှၤခရံာ်ဖိအတၢ်စူၢ်တၢ်နာ်န့ၣ် Christian belief is တၢ်လၢပှၤခရံာ်ဖိအတၢ်စူၢ်တၢ်နာ်န့ၣ် Christian တၢ်လၢပှၤပာ်ဃုာ်ဒီး belief and practice တၢ်စူၢ်တၢ်နာ် ဒီးတၢ်မၤတၢ်နီၢ်ကီၢ်ကဘၣ်ပာ်ဝဲဒၣ်. ကစၢ်ခရံာ်အိၣ်မူယုၢ်ပှၤဒ်န့ၣ်လီၤ. အဃိသတးမုၢ်တနံၤညါအံၤန့ၣ်န့ၣ် မ်ပတၢ်ဒုၣ်တၢ်အီၣ်ဘါထုကဖၣ်တၢ်အံၤ ကမ့ၢ်တၢ်ဒုၣ်တၢ်အီၣ်ဘါထုကဖၣ်တၢ်လၢအမူ မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. တၢ်ဒုၣ်တၢ်အီၣ်ဘါထုကဖၣ်တၢ်လၢအမူန့ၣ်န့ၣ် ပကဖးလံာ်ဝံယၡါယၤ 58 အဆၢဖိ 3 တုၤလၢ 7 န့ၣ် အဝဲန့ၣ်ပမၤလိအီၤလီၤ. ရှဲရှီၣ်ဒီးဖိလီၤတၢ်ဝဲ အိၣ်ဖျါရှဲရှီၣ်ဒီးဖိလီၤ. လံာ်မးသဲအဆၢဒိၣ် 6 အဆၢဖိ 16 တုၤလၢ 18 အိၣ်ဖျါဝဲဒၣ်ရှဲရှီၣ်ဒီးဖိန့ၣ်လီၤ. အဃိသတးန့ၣ် လၢတၢ်ဒုးသ့ၣ်နီၣ်ထီၣ်က့ၤပသး တၢ်ဒုၣ်တၢ်အီၣ်အပူၤန့ၣ် တနံၤညါပမၤလိသကိးလံာ်စီဆှံဝဲဒီးတၢ်အဘီဖိသ့ၣ်တဖၣ် ဒီးယအဲၣ်ဒိးဖးလီၤ ဝံယၡါယၤအဆၢဒိၣ် 58 အဆၢဖိ 3 တုၤလၢ 7 လၢပကဒုးသ့ၣ်နီၣ်ထီၣ်က့ၤ လိာ်ပသးလၢတၢ်ဒုၣ်တၢ်အီၣ်တၢ်ဘါထုကဖၣ်တၢ်အနီၢ်အသံးမ့ၢ်တၢ်မနုၤလဲၣ်န့ၣ်လီၤ. ဖဲန့ၣ်ပာ်ဖျါထီၣ်ဝဲဒၣ် ပဒုၣ်တၢ်အီၣ်တၢ်အီ ဒီးနတထံၣ်ဘၣ်န့ၣ် ပမၤနးပှၤဖှီၣ်မၤဖှီၣ်ပသး, ဒီးနတသ့ၣ်ညါဘၣ်န့ၣ် မ့ၢ်အဘၣ်မနုၤလဲၣ်. ကွၢ်ကွၢ်, လၢသုဒုၣ်တၢ်အီၣ်တၢ်အီအမုၢ်တနံၤန့ၣ် သုထံၣ်န့ၢ်တၢ်ဘၣ်သုသး, ဒီးမၤဆူၣ်ပှၤမၤသုတၢ်မၤခဲလၢာ်လီၤ. ကွၢ်ကွၢ်, လၢတၢ်ဂ့ၢ်လိာ်ဘှီလိာ်ဒီး တၢ်အ့ၣ်လိာ်ဆိးက့လိာ်အဂီၢ်န့ၣ် သုဒုၣ်တၢ်အီၣ်တၢ်အီ, ဒီးလၢထိတၢ်လၢတၢ်အၢအစုခိၣ်အဂီၢ်န့ၣ်လီၤ. သုတဒုၣ်တၢ်အီၣ်တၢ်အီလၢမုၢ်မဆါတနံၤအံၤ, လၢသုကဒုးနၢ်ဟူ သုကလုၢ်လၢတၢ်ထီၣ်ထီဘၣ်. အဝဲန့ၣ်မ့ၢ်တၢ်ဒုၣ်တၢ်အီၣ်လၢ ယဃုထၢအီၤ မုၢ်တနံၤလၢပှၤကမၤနးမၤဖှီၣ်အသးစ့ၢ်ကီးဧါ. မ့ၢ်ဒ်သိးပှၤကဆူၣ်လီၤအခိၣ် ဒ်ဆှဲအကမီၣ်အသိး, ဒီးဒ်သိးအကဒုး အကဒါလီၤထၢၣ်အတၢ်ကံးညာ်ဒီး ဖးဆါလၢအဖီလာ်န့ၣ်စ့ၢ်ကီးဧါ. နကကိးတၢ်န့ၣ်တမံၤလၢတၢ်ဒုၣ်တၢ်အီၣ်တၢ်အီ, ဒီးမုၢ်တနံၤလၢအဘၣ်ယွၤအသးစ့ၢ်ကီးဧါ. တၢ်ဒုၣ်တၢ်အီၣ်တၢ်အီလၢအဘၣ်ယသးမ့ၢ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျံၤ တၢ်ဘ့ၣ်ကွံာ်တၢ်ဝံဃၢၤ, ဒီးတၢ်မၤထူၣ်ဖျဲးပှၤဘၣ်မၤအၢအီၤ, ဒီးမၤတၢ် မၤကၢ်ကွံာ်တၢ် နီၢ်ယိာ်ဘိ ကိးဘိဒဲးန့ၣ်တမ့ၢ်ဘၣ်ဧါ. မ့ၢ်တၢ်နီၤဟ့ၣ်နကိာ်လၢပှၤလၢတၢ်သၣ်ဝံၤအသးအဂီၢ်, ဒီးတၢ်ဟဲစိာ်ပှၤဖှီၣ်ဖိယာ်ဖိလၢအဘၣ်တၢ်ဟီထီၣ်ကွံာ်အီၤန့ၣ်ဆူနဟံၣ်ပူၤန့ၣ်တမ့ၢ်ဘၣ်ဧါ. တုၤနထံၣ်ပှၤအိၣ်ဘ့ၣ်ဆ့ဒီး လၢနကဒုးကူဒုးသိးအီၤ, ဒီးလၢ နပာ်တဒၢဘၣ်နသးဒီး နဘူးနတံၢ်ဘၣ်န့ၣ်တမ့ၢ်ဘၣ်ဧါ. တုၤနုၤတစု နတၢ်ကပီၤကကပီၤထီၣ်ဒ်မုၢ်ဆ့ၣ်အသိး, ဒီးနတၢ်ဘျါက့ၤန့ၣ် ကအိၣ်ထီၣ်ချ့သဒံးလီၤ. တုၤနုၤတစု နတၢ်တီတၢ်လိၤကလဲၤလၢနမဲာ်ညါ, ဒီးယွၤအလၤကပီၤကဟဲလၢနလီၢ်ခံန့ၣ်လီၤ. တၢ်ဒုၣ်တၢ်အီၣ် တမ့ၢ်ထဲပဘၣ်ဒုၣ်တၢ်အီၣ်ဘါထုကဖၣ်တၢ်ဒ်အံၤဘၣ်. တၢ်လၢပှၤခရံာ်ဖိအနီၢ်အသံးန့ၣ်န့ၣ် belief and practice ကဘၣ်ပာ်, ကစၢ်ခရံာ်အိၣ်မူယုၤပှၤဒ်အံၤလီၤ. တမ့ၢ်ထဲတၢ်စူၢ်တၢ်နာ်တခါဘၣ်, တၢ်မၤတၢ်နီၢ်ကီၢ်ကဘၣ်ပာ်. အဃိသတးန့ၣ် ယနာ်လၢပဝဲသ့ၣ်တဖၣ်လၢမုၢ်ဂီၤနၣ်ရံၣ်ကိးဂၤဒဲးလၢဟဲလၢနီၢ်ကစၢ်မ့ၢ်ဂ့ၤ, ပဝဲသ့ၣ်ကိးဂၤဒဲးလၢပအိၣ်လၢကလံၤဒၢသ့ၣ်တဖၣ်မ့ၢ်ဂ့ၤ, ပအိၣ်လၢ internet အပူၤသ့ၣ်တဖၣ်ခဲလၢာ် တၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်အနီၢ်အသံးလၢယွၤဒိး, ယွၤလီၤကီအီၤ, ယွၤဘၣ်သူၣ်ဘၣ်သးန့ၣ် မ့ၢ်တၢ်မနုၤလဲၣ်န့ၣ် မ်ပဝဲသ့ၣ်ကိးဒံးဘၣ် ပကပာ်သူၣ်ပာ်သး, ဒီးဖဲပအိၣ်မူသးဝးအဆၢကတီၢ်, တၢ်လၢယွၤဟ့ၣ်ပှၤ ယွၤဆိၣ်ဂ့ၤပှၤခဲလၢာ်န့ၣ် သ့ၣ်နီၣ်အီၤလၢ ပက့ၤစိာ်အီၤ, ပမ့ၢ်ဟးထီၣ်လၢဟီၣ်ခိၣ်ချၢအံၤ ပက့ၤစိာ်အီၤတန့ၢ်နီတခါဘၣ်. ဒီးတၢ်လၢပဂံၢ်မၤဖဲပမူအဆၢကတီၢ်, တၢ်လၢပကြၢးမၤဖဲပမူအဆၢကတီၢ်, ပှၤလၢတအီၣ်ဘၣ်တအီဘၣ်, ပှၤလၢလီၤဒိ, ပှၤလၢတကူဘၣ်တသိးဘၣ်သ့ၣ်တဖၣ်န့ၣ် ပကမၤဂ့ၤအီၤ, မၤဘျုးအီၤ, အဝဲန့ၣ်မ့ၢ်တၢ်ဘၣ်ယွၤအသး, ဒီးမ့ၢ်ဝဲဒၣ်တၢ်ဒုၣ်တၢ်အီၣ်, ဒီးတၢ်ဘါထုကဖၣ်တၢ်အနီၢ်အသံးန့ၣ်လီၤ. မ်ယွၤဆိၣ်ဂ့ၤပဝဲကိးဂၤဒဲး, မ်ယွၤအသးမုၢ်စီဆှံအိၣ်ဒီးပဝဲကိးဂၤဒဲး, မ်ယွၤပၢဆှၢပသူၣ်ပသး, ဒီးမ်ကစၢ်ယွၤနဲၣ်ပကျဲ ပကဒုး ဒိးပၢဒိးဆှၢပသးလၢယွၤအသးမုၢ်စီဆှံဒ်သိးယွၤကနဲၣ်ပကျဲ မ်ပတၢ်ဒုၣ်တၢ်အီၣ်ဘါထုကဖၣ်အံၤန့ၣ်န့ၣ် သုတမ့ၢ်လၢပတၢ်ဂ့ၤအဂီၢ်, သုတမ့ၢ်လၢပှၤပတြၢၤပှၤအဂီၢ်တဂ့ၤ. မ့မ့ၢ်တခီကမ့ၢ်တၢ်ဟဲလၢသူၣ်လၢသး, ဒီးမ်ပတၢ်ဒုၣ်တၢ်ဘါထုကဖၣ်အံၤ ကအိၣ်ဒီးအနီၢ်အသံးလၢတၢ်မၤနီၢ်နီၢ် အဝဲမ့ၢ်တၢ်ဆၢမုၢ်လၢ်ဆၢဂ့ၤဆၢဝါလီၤ. ပဃ့ဘါထုကဖၣ်တၢ်. ကစၢ်သးဘိစီဆှံယွၤဧၢ, နမ့ၢ်ပလၢၢ်ပလ့ပတိာ်ဒီးပတၢ်မုၢ်လၢ်န့ၣ်လီၤ. ပအိၣ်လၢတၢ်ဃံးတၢ်စ့ၤ တၢ်နးတၢ်ဖှီၣ် တၢ်ကီတၢ်ခဲအဆၢကတီၢ်လံ. ပတၢ်စူၢ်တၢ်နာ် ပတၢ်သန့ၤအလီၢ်မ့ၢ်ထဲယွၤလီၤ. ပှၤကညီမၤစၢၤပှၤတသ့ဘၣ်. တဂီၤညါအံၤန့ၣ်န့ၣ် ပမၤလိသကိးနကလုၢ်ကထါ လၢအမ့ၢ်တၢ်ဒုးတၢ်အီၣ်တၢ်ဘါထုကဖၣ်တၢ်လီၤ. ပမ့ၢ်ဘၣ်ကီဘၣ်ခဲသနာ်က့န့ၣ် ပအီၣ်ဘၣ်လၢဂီၤလၢဟါဒံး. ပသ့ၣ်နီၣ်ဘၣ်ပှၤလၢဘၣ်ကီဘၣ်ခဲလၢတအီၣ်ဘၣ်တအီဘၣ်, ပှၤလၢဘၣ်တၢ်တီၢ်အီၤဒီးဘၣ်သံ လၢတၢ်မ့ၢ်တၢ်တီအဃိ, ပှၤလၢဘၣ်တၢ်ဆီၣ်နံၣ်ဆီၣ်ကျံၤအီၤ, ပှၤလၢဘၣ်အိၣ်လၢကျဲခံကပီၤကပၤလိၤ, ပှၤကအီၣ်ကအီဒၣ်လဲာ် ပှၤဘၣ်ကွၢ်လီၤတၢ်အီၣ်အကျဲပှၤဘၣ်ဟီၣ်, ဒီးပှၤလၢဃံၢ်မှံဟးဖျိးဘၣ်ကီဘၣ်ခဲ, ပှၤအိၣ်ဒီးအလီၢ်တအိၣ်သ့ၣ်တဖၣ်, ကစၢ်ဧၢ, ပသ့ၣ်နီၣ်တၢ်ထုကဖၣ်, ဒီးဒ်န့ၣ်အသိးန့ၣ် ဒ်တၢ်သ့အိၣ်ဒီးပှၤ လၢပကအီၣ်ခံမီအခၢၣ်စးန့ၣ် တမီန့ၣ်န့ၣ် ပကသ့မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်နီၤပှၤလၢတအီၣ်ဘၣ်တအီဘၣ်သ့ၣ်တဖၣ်, ပကသ့မ့ၢ်ကစၢ်ဖိမုၣ်ဖိခွါ ဂံၢ်ထီၣ်တၢ်ဆိၣ်ဂ့ၤ ဒီးတၢ်ဆိၣ်ဂ့ၤလၢအဘၣ်ပှၤန့ၣ်န့ၣ် ပကသ့မ့ၢ် ပကအီထီၣ်ပသးအမဲာ်အတြဲၤ ဒ်သိးပကထံၣ် တၢ်ဒုးတၢ်အီၣ်တၢ်ဘါထုကဖၣ်တၢ်အနီၢ်အသံး ဒ်သိးပကမ့ၢ်ခရံာ်ဖိသ့ၣ်တဖၣ်ကသ့အီၤန့ၣ် ကစၢ်ဧၢ, မၤစၢၤပှၤတက့ၢ်. ပျဲနသးမုၢ်စီဆှံပၢပှၤ ဒီးဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါတၢ်သးဆး ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ဒိးပၢဒိးဆှၢသးလၢယွၤအစိကမီၤအလၤကပီၤ, ယွၤသးမုၢ်စီဆှံကအိၣ်ဒီးပှၤကနဲၣ်ပကျဲ ဒီးဒုးပူၤဖျဲးပှၤလၢတၢ်ကီတၢ်ခဲတၢ်ကိၢ်တၢ်ဂီၤခီဖျိလၢ တမ့ၢ်လၢပဂံၢ်ပဘါအဃိဘၣ်, လၢယွၤအဃိလၢပပာ်ဒိၣ်ယွၤအဃိကသ့အီၤန့ၣ် မၤစၢၤတက့ၢ်. စးထီၣ်လၢမုၢ်တဟါညါအံၤန့ၣ် ပဝဲသ့ၣ်လၢပနၢ်ဟူ ပတၢ်မၤလိသကိးလံာ်စီဆှံတနၤညါအံၤစးထီၣ်န့ၣ် ပှၤဂုၤပှၤဂၤန့ၣ် ကဒိတကျိာ်ဒိတကျိာ်တၢ်လၢ တၢ်ထူၣ်ဖျဲးအဂီၢ် ပဝဲသ့ၣ်တခီန့ၣ်န့ၣ် ပဝဲသ့ၣ်ပှၤခရံာ်ဖိဟံၣ်ဖိဃီဖိ လၢ 8 နၣ်ရံၣ်န့ၣ် ပကပာ်ဖျါထီၣ်ယွၤအစိကမီၤ ယွၤအလၤကပီၤ ယွၤအိၣ်ဒီးပှၤ ပကဘူၣ်သကိးဘါသကိးတၢ်လၢပဟံၣ်ဖိဃီဖိအပူၤလီၤ. ဝံသးစူၤ ပျဲနသးမုၢ်စီဆှံအိၣ်ဒီးပှၤ ပၢပှၤဆှၢပှၤ ဒီးဒုးပူၤဖျဲးပှၤဒီးတၢ်အၢတၢ်သီတၢ်ကိၢ်တၢ်ဂီၤ လၢနစိနကမီၤနလၤနကပီၤန့ၣ်တက့ၢ်. ပအးလီၤပနီၢ်ခိနီၢ်သးဆၢကတီၢ်ခဲလၢာ်ဆူကစၢ်စုပူၤလီၤကစၢ်ဧၢ, ပၢပှၤဆှၢပှၤ လၢခရံာ်မံၤအဃိပဃ့ ဒီးပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်စုပူၤလီၤ. တၢ်သံကွၢ်မ့ၢ်အိၣ်သံကွၢ်သ့, တၢ်ဘျုးဒိၣ်မးလီၤ. ပစံးဘျုးဘၣ်သရၣ်မုၣ်ဖးဒိၣ် အဝဲဒၣ်မ့ၢ် ကစၢ်အဖိမုၣ်လၢဒိးပၢဒိးဆှၢသးဒီးတနံၤအံၤဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ, ဒီးပကနၣ်ဒီးကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲသ့ၣ်တဖၣ်ပအိၣ်လၢတၢ်ဒုးတၢ်အီၣ်, ဒီးယသ့ၣ်နီၣ်ဖဲပဒုးတၢ်အီၣ်တဘျီဂ့ၤတဘျီဂ့ၤန့ၣ် တၢ်လၢသုသ့ၣ်နီၣ်ထီၣ်က့ၤယၤန့ၣ် ယလဲၤဒုးတၢ်အီၣ်လၢတၢ်ကရၢကရိအတၢ်ဒုးတၢ်အီၣ်တဘျီ, ဒီးခီဖျိလၢဘၣ်လဲၤဘါထုကဖၣ်အဃိန့ၣ် သရၣ်တဂၤတဲဒၣ် ယတဲအီၤတဂီၤညါယတီၢ်တၢ် တၢ်အါ ကောင်းတယ်ဆရာ ဒါပေမဲ့ အစာရှောင်တာ ဖြစ်ပါစေ၊ အစာရွှေ့စားတာတော့ မဖြစ်ပါစေနဲ့။ အဝဲတဲယၤ ယတိၢ်သံသး ကကနန ဘၣ်မနုၤလဲၣ်ဆိုရင် ပဝဲတဘျီဘျီန့ၣ် ပမ့ၢ်ဒုးတၢ်အီၣ်န့ၣ် ပဆိကမိၣ်ပှၤဒုးတၢ်အီၣ်မ့ၢ်ပှၤကဒီးတၢ်မနုၤလဲၣ်နီၤ. တဘျီဘျီပဝဲသ့ၣ်တဖၣ် ပတၢ်ကဲထီၣ်သးဒ်န့ၣ် ဘၣ်ဆၣ်တနံၤအံၤဒ်ပနၢ်ဟူကစၢ်ကလုၢ်ကထါအသိးန့ၣ် တဲဝဲဒၣ်မနုၤလဲၣ် ဖဲပဝဲသ့ၣ်တဖၣ်တၢ်သၣ်ဝံၤထီၣ်ပသးန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်က့ၤဒၣ် တၢ်ဒိသူၣ်ဒိသးဒ်တနံၤအံၤသရၣ်မုၣ်တဲဝဲဒၣ် အဝဲဒၣ်ဒ်အချိန် 9 နာရီ 10 အဝဲနခံစားပါ ကြားကြားတဲ့အချိန် ဖဲန့ၣ်ဖိအချိန်ဖိန့ၣ် နမ့ၢ်သၣ်ဝံၤထီၣ်တဘီဂ့ၤတဘီဂ့ၤန့ၣ် မ့ၢ်ဒၣ် တနံၤအံၤန့ၣ် ယအိၣ်လၢကစၢ်ယွၤမဲာ်ညါအံၤန့ၣ် မ့ၢ်ဝဲဒၣ်လၢ ယတၢ်ညိကွံာ်ယသးလၢပှၤလၢအလိၣ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် လၢပဒီပုၢ်ဝဲၢ်အကျါလၢတဂီၤညါအိၣ်လၢသရိာ်စိမိၤပူၤလၢမ့ၢ်ဒၣ် ပဝဲလၢဟဲလၢ ပကမၤလိကစၢ်အကလုၢ်ကထါဒီးမၤလိတ့ၢ်လံမ့ၢ်ဂ့ၤ, တနံၤညါအံၤ ပဝဲပဘၣ်ဆိၣ်ဂ့ၤပအိၣ်ဒီး live သၢခါမး, live လၢ face to face တခါ, အတခါဒ်ဟီၣ်ခိၣ်ချၢမတၤမၤတထုးထီၣ်ဒီး ကစၢ်ယွၤထုးထီၣ်န့ၢ်ပှၤ တမ့ၢ် Facebook, face to face ပဝဲသ့ၣ်တဖၣ်ကဒဲကဒဲ ခံခါတခါဒ်မ့ၢ်ဒၣ် Zoom meeting ဒီးပထံၣ်ဘၣ် လၢ Australia အိၣ်, America အိၣ်, New Zealand အိၣ်, လၢယိၤကီၢ်အိၣ်, လၢဝ့ၢ်တကူၣ်အိၣ်, ဒီးပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်, ဒ်န့ၣ်အသိးလၢ YouTube တၢ် Facebook မးပဟူတသ့လၢၤန့ၣ် YouTube ပထံၣ်လၢ YouTube ဒီပုၢ်ဝဲၢ်တနီၤစ့ၢ်ကီး ကွၢ်ဝဲဒၣ်န့ၣ်လီၤ. အဃိပသရၣ်မုၣ်ဒီးအဝဲဒၣ်အိၣ်ကတဲာ်ကတီၤသးလၢလၢပှဲၤပှဲၤ လၢတၢ်ဟ့ၣ်ခီဟ့ၣ်နီၤတဘျီအံၤအဃိန့ၣ် ဘၣ်ဃးဒီးတၢ်ဒုၣ်တၢ်အီၣ်လၢသရၣ်မုၣ်ဟ့ၣ်ခီဟ့ၣ်နီၤအံၤန့ၣ် ပှၤလၢအဲၣ်ဒိးသံကွၢ်တၢ် မ့ၢ်အိၣ်ဘၣ်ဖုးတဂၤဂၤန့ၣ် ဖံးတၢ်ဆၢကတီၢ်ခံထံၣ် လၢအပိာ်ခွါကိၣ်စၤတထံၣ်, ဒီးလၢအပိာ်မုၣ်ခဲလၢာ်ကိၣ်စၤတထံၣ်, ပဝဲလၢအိၣ်လၢ YouTube မ့ၢ်ဂ့ၤ, ဒီး YouTube တၢ်သံကွၢ်န့ၣ် ပဒီပုၢ်ဝဲၢ်မုၣ်သရၣ်မုၣ်အ့စၣ်န့ၣ် ကပာ်သူၣ်ပာ်သးန့ၢ်ပှၤ, မ့မ့ၢ်လၢ face to face ပအဲၣ်ဒိးသံကွၢ်ဒ်ပသံကွၢ်သ့, မ့မ့ၢ်လၢ ပဒီပုၢ်ဝဲၢ်လၢအိၣ်ဝဲဒၣ်လၢ Zoom meeting သ့ၣ်တဖၣ် မ့ၢ်အဲၣ်ဒိးသံကွၢ်တၢ်ဒ်န့ၣ် နကွၢ် အန့ၣ် ယကတီ တဘျီဃီသ့လီၤန့ၣ် face to face နာ်က့လီၤလၢ Facebook ဖီခိၣ် မ် connection မ့ၢ်ဟးဂီၤဘၣ်ဖုးဒုး သုတၢ်သံကွၢ်မ့ၢ်က့ၤသံကွၢ်သုတဲသီတဘျီဒီး ဝံသးစူၤ က့ၤတဲန့ၢ်တဘျီတဘျီန့ၣ်တက့ၢ်. ပထံၣ်ဘၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ် လၢလံာ်စီဆှံကၠိဖိလၢအိၣ် အမဲရကၤလံာ်စီဆှံကၠိဖိအိၣ်တဘျုးဂၤအံၤတံၢ်, ဒ်န့ၣ်အသိး ပဒီပုၢ်ဝဲၢ်လၢအီစထြ့လယါသ့ၣ်တဖၣ်စ့ၢ်ကီးအိၣ်, ဒီးပဒီပုၢ်ဝဲၢ်သ့ၣ်တဖၣ် အဲၣ်တဘျုးဂၤ သုမ့ၢ်အဲၣ်ဒိးသံကွၢ်တၢ်ဘၣ်ဃးဒီးတၢ်ဒုၣ်တၢ်အီၣ်န့ၣ် အခဲသရၣ်မုၣ်ဒုး အဝဲဒၣ်ဟဲ prepare ဃာ်အသး ဒီးမ့ၢ်သရၣ်မုၣ်တဂၤလၢသိၣ်လိတၢ် အိၣ်အတၢ်လဲၤခီဖျိလၢအါလံအဃိ တၢ်သံကွၢ်သ့ၣ်တဖၣ်လၢပအဲၣ်ဒိးသံကွၢ် လၢပဒီပုၢ်ဝဲၢ်လၢအိၣ်လၢသရိာ်စိမိပူၤ, လၢအိၣ်ဝဲလၢ Zoom meeting ပူၤ, လၢအိၣ်ဝဲဒၣ်လၢ YouTube ပူၤ ဖံးတၢ်ဆၢကတီၢ်ခံခါ, မ့ၢ်အဲၣ်ဒိးသံကွၢ်တၢ်မ့ၢ်အါန့ၢ်န့ၣ်ဒီးပသံကွၢ်သ့လီၤ. အဂ့ၢ်ဒ်လဲၣ် တနံၤအံၤပအိၣ်ဒီး lecture ဖးဒိၣ်ခံခါ, မ်ကသရၣ်စိဒုဟ့ၣ်ဝဲဒၣ် message အခဲအံၤဒ် lecture 1 ဘၣ်ဃးဒီး fasting ဒ်သရၣ်မုၣ်တဲဒၣ်လံာ်စီဆှံအသိး, ခါကဲခဲဒ် ပတံၤသရၣ်ဒိၣ်ရှ့သးစ့ၢ်ကီးဟဲတုၤလံ, ခါကဲလၢက့ၤခီအံၤနီၤစ့ၢ်ကီးတၢ်န့ၣ်လီၤ. အဃိသတးန့ၣ် ခဲအံၤမတၤအဲၣ်ဒိးသံကွၢ်တၢ်လဲၣ်, လၢဘၣ်ဃးဒီးတနံၤညါအံၤတၢ်လၢတၢ်မၤလိကစၢ်အကလုၢ်ကထါ, မ့ၢ်တရှဲ, မ့ၢ်တလဲ, မ့ၢ်အိၣ်ဘၣ်ဒီး, ခဲအံၤဖံးတၢ်ဆၢကတီၢ်ခံထံၣ်, လၢပိာ်ခွါခၢၣ်စးတထံၣ် ပိာ်မုၣ်ခၢၣ်စးတထံၣ်, ဒီးမ့ၢ်တၢ်တခါလၢမုာ်ဒိၣ်မး လၢပအိၣ်လၢကစၢ်ယွၤအမဲာ်ညါ, ကိးဘျီဒဲးပမ့ၢ်ဒုၣ်တၢ်အီၣ်န့ၣ် ပအိၣ်ဒီးအပှဲၤ စနေကုန် 20 ယၤကွဲးဒီးတၢ်အိၣ်ဖှိၣ်ဖိလီၤ. တနံၤညါအံၤဒ် တကဲတၢ်ဒုၣ်တၢ်အီၣ်ဖးဒိၣ်တခါ လၢမ့ၢ်ဒၣ်ပအိၣ်လၢဟီၣ်ခိၣ်ဒီတဘ့ၣ် လၢပာ်ဖှိၣ်ထီၣ်ဘၣ်ပသး လၢပာ်ဖျါထီၣ်တၢ်အဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် ခဲအံၤဖံးတၢ်ဆၢကတီၢ် လၢတၢ်သံကွၢ်သံဒိးမ့ၢ်အိၣ်တဂၤဂၤလီၤ. ကဲ, တၢ်ယအဲၣ်ဒိးသံကွၢ်တထံၣ်လၢမုၢ်ဂၤဧိၤ သရၣ်မုၣ်တၢ်သိၣ်လိကျါန့ၣ်မး, ယစံးဘျုးကစၢ်ယွၤ ဒီးယစံးဘျုးဘၣ်စ့ၢ်ကီးသရၣ်မုၣ်လၢတၢ်သိၣ်လိလၢတဟါညါအံၤ ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မး, အဝဲ သရၣ်မုၣ်ဟ့ၣ်တၢ်သိၣ်လိယဲအီၤဒီး ယတၢ်သံကွၢ်တဘၣ်ဃးလၢတၢ်ဒုးတၢ်အီၣ်တၢ်အီဘၣ်, ယတၢ်သံကွၢ်န့ၣ်ဘၣ်ဃးလၢအဝဲ တၢ်ဒုးတၢ်အီၣ်ဘၣ်, အဝဲကဲဒ်သိးလၢ ဖဲပမ့ၢ်ထံၣ်ပှၤဘၣ်နးဘၣ်ဖှီၣ်လၢပကျါ ဒ်သိးလၢ ကစၢ်ယွၤတဲဝဲဒၣ် သုမ့ၢ်မၤဘၣ်ပှၤစံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိန့ၣ် ဒ်သိးလၢယၤတဂၤဟီဒီး ယတၢ်သံကွၢ်မ့ၢ်ဒၣ်ဒ်သိးမုၢ်ဆ့ၣ်မုၢ်ဂီၤလီၤ. ဒ်သိးပအိၣ်လၢကီၢ်အမဲရကၤန့ၣ် ပထံၣ်ဝဲဒၣ်ပှၤလၢ အတအီဘၣ်တအီဘၣ်တကူၣ်ဘၣ်သိးဘၣ် ဒ်သိးလၢတၢ်ဖံးတၢ်မၤဟးဂီၤအိၣ်လၢကျဲမုၢ်ခိၣ်ဒီဒူၣ်လီၤ. ပှၤဒ်န့ၣ်အသိးသ့ၣ်တဖၣ်န့ၣ်န့ၣ် အဝဲ မ့ၢ်ထံၣ်နၤဒီးနဟးနီၣ်ကါဒီးမ့ၢ်ပတုာ်ကါဒီး အဝဲဃ့ ဟဲမၤက့ ဟဲမၤ 25 ဟဲမၤတဘၣ်အၢ ဟဲမၤတဒီလၢခံဒီလၢယန့ၣ်ကျါန့ၣ် မ့ၢ်အဘျီန့ၣ် ယၤန့ၣ် အါတက့ၢ်ယတဟ့ၣ်အဝဲသ့ၣ်ဘၣ်လီၤ. အဟဲဃ့ယၤတၢ်မၤစၢၤအတတြိအကျိာ် ယကါ ယတကအီၣ်လီၤန့ၢ်အီၤကါဘၣ်. တုၤလၢမ့ၣ်အူဂီၤမ့ၣ်အူလါဘျီ ယလဲၤမ့ၣ်အူဂီၤဘျီ ယပတုာ်ကကန့ၣ် အဃိန့ၣ်န့ၣ် ဒ်သိးလၢသရၣ်မုၣ်ဟ့ၣ်တၢ်သိၣ်လိမုၢ်ဂီၤဟီဒီးတဲဝဲဒ်သိးလၢ ပှၤလၢတအီၣ်ဘၣ်အီဘၣ် ပှၤလၢလိၣ်ပတၢ်မၤစၢၤန့ၣ် ယအဲၣ်ဒိးလၢ သရၣ်မုၣ်ကရှဲပၠးအါထီၣ်ယၤလၢတၢ်ဂ့ၢ်ကျါန့ၣ်မး ဒ်သိးလၢ ယဟဲအိၣ်လၢကီၢ်အမဲရကၤန့ၣ် ယထံၣ်ပှၤဒ်န့ၣ်အသိးသ့ၣ်တဖၣ်ဒီဒူၣ်ညါမး အဃိန့ၣ် ယက ဒ်သိးသးလၢကအဲၣ်ဒိးမၤစၢၤန့ၣ် ယကအဲၣ်ဒိးမၤစၢၤဒ်လဲၣ်. တနီၤနီၤန့ၣ် ခီဖျိလၢအဝဲသ့ၣ်န့ၣ် တဒိကနၣ်တၢ်သိၣ်တၢ်သီဘၣ်ဒီး ပှၤဟ့ၣ်အဝၤနံၤအဘျီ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 ဒီး အဝဲကဲထီၣ်ဒ်န့ၣ်အိၣ်မး ဒ်န့ၣ်အဃိန့ၣ် ပှၤဒ်န့ၣ်အသိးသ့ၣ်တဖၣ်န့ၣ် အဝဲ ထံကီၢ်သ့ၣ်တဖၣ်န့ၣ် ထံကီၢ်ပဒိၣ်သ့ၣ်တဖၣ်တဟံးမူဒါလၢၤဘၣ်မးအဃိန့ၣ် အဝဲသ့ၣ်ဘၣ်ဟးမံလၢတၢ်ချံကျါဒ်န့ၣ် လီၤဒီး ယအဲၣ်ဒိးလၢသရၣ်မုၣ်ကဟ့ၣ်ကူၣ်ယၤဒ်လဲၣ်မး. မ့ၢ်တၢ်ဘျုးဒိၣ်မးလီၤ. မ့ၢ်တၢ်ဘျုးဒိၣ်မးလီၤ. အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ် တချုးယတဲတၢ်ဝဲန့ၣ် ယအဲၣ်ဒိးတဲဆူလၢပဝဲသ့ၣ် ကီၢ်ပယီၤ အတၢ်အိၣ်အသး ဖဲပမ့ၢ်လဲၤလၢအခဲအံၤပအိၣ်လၢတီအူစိၤ ပလဲၤလၢဝ့ၢ်ပူၤစ့ၢ် ပှၤဃ့အီၣ်တၢ်ဖိဆၢအါကံလီၤ. ဒီးပှၤဃ့အီၣ်တၢ်ဖိအါကံန့ၣ် တဘျီန့ၣ်န့ၣ် ယဟ့ၣ်လီၤနၤ, ဒီးယကွၢ်န့ၣ် မိၢ်တဂၤန့ၣ် စိာ်ဝဲအဖိတဂၤန့ၣ်, စီၤဝဲအဖိတဂၤန့ၣ်ဒီး ယတၢ်ကညီၤမး ယမ့ၢ်မိၢ်အဃိသတးဒီး, ဒီးယကွၢ်ဃီၤန့ၣ် ပှၤဟ့ၣ်အီၤ 50 လၢကီၢ်ပယီၤအစ့မး, 50 တပီၢ်, အိ တၢ်အံၤဒီးဖိဆိဒီး ယကဲမိၢ်ဒီး ယတၢ်ကညီၤဒီး ယဟ့ၣ်လီၤ 1000, ယဟ့ၣ်လီၤဝံၤဘၣ် ယပှ့ၤဒၣ် ယလဲၤအသီတတီၤ ဟဲဒီဒူၣ်, ဟဲဒီဒူၣ်ဘၣ်, မၤတဘူၣ်ဘၣ် အဝဲသ့ၣ်အန့ၣ်မး, ဘျီဟဲဒီဒူၣ်န့ၣ်န့ၣ် အိၣ်ဒံး ယဲၢ်ဂၤဃုဂၤန့ၣ် ယဟ့ၣ်လီၤတဂၤခံပီၢ်ခံပီၢ် ကၢ်လီၤတစဲး, ကီၢ်ပယီၤစ့ခံပီၢ်ခံပီၢ်ဝံၤဘၣ် ဟဲဒီဒူၣ်ဘၣ် ယပျံၤဘၣ် ယဃ့ၢ်လီၤ, ယဃ့ၢ်စါန့ၣ်လီၤ, လီၤခံဘၣ်န့ၣ်န့ၣ် ယဃ့ၢ်ဘၣ် ယလဲၤဃ့ၢ်နုာ်လၢကျးတဖျၢၣ်အပူၤန့ၣ်, ကျးတဖျၢၣ်အကစၢ်န့ၣ် တဲဝဲယၤ တဲဝဲဒၣ် ဝဲၢ်မုၣ်ဧၢ ဟ့ၣ်တဂ့ၤ, အဝဲသ့ၣ်န့ၣ်အိၣ်ဒီးအကရူၢ်, မၤန့ၢ်မံဝံၤန့ၣ် က့ၤဝဲဒၣ်လၢတၢ်လီၢ်တတီၤ, ဒီးတိၢ်ဝဲန့ၣ် အဝဲသ့ၣ်ဟ့ၣ်လီၤအသး, ပှၤလၢအတီခိၣ်ရိၣ်မဲတဂၤန့ၣ် မၤန့ၢ်ဝဲအါကတၢၢ်လီၤ. အဃိသတး နမ့ၢ်ဟ့ၣ်တိၢ်န့ၣ် လီၤဂာ်ဒ်သိး နမၤန့ၢ်ပှၤအၢပှၤသီတဂၤန့ၣ် ဒ်သိး ကမၤန့ၢ်တိၢ်အါအါလီၤ. အီ ဒ်န့ၣ်ခီဒဲး, ဘၣ်ဆၣ်ပှၤတဲဘၣ်ယတနာ်, ယလဲၤစိာ်ကွၢ်ဒီး မ့ၢ်စဲဃဲး, နီၢ်မ့ၢ်စဲဃဲးအဃိသတးန့ၣ်န့ၣ်, လၢခဲအံၤကီၢ်ပယီၤဝဲတၢ်အိၣ်သးန့ၣ် အဝဲတၢ်လီၢ်ကိးပူၤဒဲးလီၤ ပှၤဟးဃ့အီၣ်တၢ်န့ၣ်, တၢ်လီၢ်ကိးပူၤဒဲးအဃိသတးန့ၣ်န့ၣ်, အဃိသတးပမ့ၢ်အဲၣ်ဒိးဒီးအီၣ်သပှၢ်တၢၢ်န့ၣ်န့ၣ်, အခဲအံၤဘျီန့ၣ် ပမ့ၢ်ဟးန့ၣ် ပဟးစိာ်ကိၣ်, ဟးစိာ်ကိၣ်ဘၣ်ဒီး လီၤဆီဒၣ်တၢ်ပှၤဖိသၣ်ယဲဃ့အီၣ်တၢ်မး, ပစိာ်ကိၣ်ဒီးပဟ့ၣ်လီၤအီၤကိၣ်, ကဲထီၣ်တၢ်မၤစၢၤ, အခီပညီန့ၣ် ပကိးလၢပယီၤကျိာ်န့ၣ် ခေါင်းပုံဖြတ် ပေါ့နော်, ပကိးလၢအန့ၣ် ပယီၤကျိာ်န့ၣ် ခေါင်းပုံဖြတ် ဆိုတာက အခီပညီန့ၣ်န့ၣ် ပှၤလၢအမၤနၢၤမၤဃၣ်အဝဲသ့ၣ်အိၣ်, ပှၤလၢအမၤနၢၤမၤဃၣ်အဝဲသ့ၣ်တဆၢန့ၣ်န့ၣ် ပသုတဟ့ၣ်ဂံၢ်ဟ့ၣ်ဘါ ပှၤတဆၢန့ၣ်တဂ့ၤအဂီၢ်န့ၣ်န့ၣ် ပမ့ၢ်ပကြၢးဟ့ၣ်တၢ်မနုၤလဲၣ်ပေါ့နော်, ပှၤတဆၢအံၤန့ၣ်န့ၣ် မ့ၢ်ဃ့အီၣ်စဲဃဲးအဆၣ်, မ့ၢ်အဲၣ်ဒိးအီၣ်စဲဃဲးအဆၣ်န့ၣ် ယဲယအဲၣ်ဒိးဟ့ၣ်ကူၣ်လၢပလဲၤဖဲလဲၣ်ဖဲလဲၣ်အပူၤန့ၣ် စိာ်တၢ်အီၣ်တၢ်အီလၢ အန့ၢ်ဂံၢ်န့ၢ်ဘါကဒုးပှဲၤဟၢဖၢတခါခါ, ခီပညီန့ၣ် နမ့ၢ်ဟ့ၣ် bread ဖိတလိၣ် ပှၤဃ့အီၣ်တၢ်ဒ်န့ၣ်, လၢကျိၣ်လၢစ့န့ၣ်န့ၣ် ယဲယတအဲၣ်ဒိးဟ့ၣ်ကူၣ်လၢ ပကဟ့ၣ်ဘၣ်, ဘၣ်ဆၣ်အိၣ်သန့ၤထီၣ်အသးလၢ တခါလာ်တခါလာ်အဖီခိၣ်, အဒိ ခဲအံၤန့ၣ်န့ၣ် ပှၤတဂၤကလဲၤလၢ clinic လီၤ, ကလဲၤလၢ clinic နီၢ်ကီၢ်လီၤ. အတိၢ်တိၢ်နီတဘ့ၣ်ဘၣ်အဃိသတးန့ၣ် လဲၤဝဲတသ့ဘၣ်ကဒီး အဝဲန့ၣ်လိၣ်ဝဲဒၣ်ကျိၣ်စ့အဃိသတး ပဟ့ၣ်အီၤလၢကျိၣ်စ့, ခီပညီအိၣ်သန့ၤလီၤသးလၢ context တၢ်တခါလာ်တခါလာ်အဖီခိၣ်, မ့မ့ၢ်ပှၤဃ့အီၣ်တၢ်လၢကျဲလၢတၢ်အီၣ်တၢ်အီအဂီၢ်န့ၣ်န့ၣ်, ဂ့ၤဒၣ်တၢ်တက့ၢ်လၢ ပစိာ်တၢ်အီၣ်တၢ်အီ, ပစိာ်အီၤလၢပသိးပကျါ, ဒီးပဟ့ၣ်အီၤတၢ်အီၣ်တၢ်အီ, ဒီးပတထံၣ်တုၤကွၢ်ဖျါခဲလၢာ်အဃိသတးန့ၣ်န့ၣ်, တၢ်အဂံၢ်ထံးအါတက့ၢ်န့ၣ် ပှၤဃ့အီၣ်တၢ်လၢတၢ်အီၣ်တၢ်အီအဂီၢ်အဃိသတးန့ၣ်န့ၣ်, မ့ၢ်သ့န့ၣ်န့ၣ် ပဝဲသ့ၣ်ကိးဂၤဒဲးန့ၣ်န့ၣ်, ဒ်ပဘါထုကဖၣ်တၢ်အသိး, ဒီးဒ်လံာ်စီဆှံသိၣ်လိပှၤအသိး, ဒ်ကစၢ်ယွၤကလုၢ်ကထါသိၣ်လိပှၤအသိးန့ၣ်, ပှၤလၢဃ့အီၣ်တၢ်နီၢ်ကီၢ်ဒုး ပကြၢးဟ့ၣ်လီၤ. ဘၣ်ဆၣ်သနာ်က့န့ၣ် လၢကျိၣ်လၢစ့ မ့ၢ်လိၣ်သပှၢ်တၢၢ်လၢ တၢ်ကူစါယါဘျါ, မ့ၢ်လိၣ်သပှၢ်တၢၢ်လၢပမ့ၢ်သ့ၣ်ညါအီၤန့ၣ်န့ၣ် ပဟ့ၣ်လၢကျိၣ်လၢစ့သ့, မ့ၢ်တလိၣ်လၢတၢ်ဂ့ၢ်ဝဲန့ၣ်အဂီၢ်ဒုန့ၣ်န့ၣ် ပဟ့ၣ်လၢကိၣ်, ပဟ့ၣ်အီၤသ့န့ၣ်လီၤ. ယဲယအဲၣ်ဒိးဟ့ၣ်ကူၣ်တၢ်လီၤဒ်န့ၣ်လီၤပေါ့နော်. ဘၣ်မနုၤလဲၣ်န့ၣ် အဂၤတခါန့ၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီး charity organization န့ၣ်အိၣ်, တၢ်မၤဂ့ၤမၤစၢၤသ့ၣ်တဖၣ်အိၣ်. အဃိသတးန့ၣ်န့ၣ် တၢ်မၤဂ့ၤမၤစၢၤသ့ၣ်တဖၣ်အံၤန့ၣ်န့ၣ် ဒ်သိးထံကီၢ်အဒိၣ်တဆၢစိၤ အိၣ်ဒိၣ်ဒံး တၢ်လၢ charity organization တဆၢန့ၣ်န့ၣ် ထံကီၢ်အဒိၣ်သ့ၣ်တဖၣ် ဒုးအိၣ်ထီၣ်ဝဲလၢအဆိကတၢၢ်. အဃိသတးန့ၣ်န့ၣ် အိၣ်ဒီး organization တဆၢအံၤအဃိသတးန့ၣ် အဝဲသ့ၣ်မ့ၢ်လဲၤဝဲဒၣ်န့ၣ်န့ၣ် ဒိးန့ၢ်ဝဲဒၣ် တၢ်အီၣ်တၢ်အီအဂီၢ်, ဒိးန့ၢ်ဝဲဒၣ် support သ့န့ၣ်လီၤ. ဘၣ်ဆၣ်ပှၤတနီၤလၢ အလဲၤကပာ်တၢ်သိၣ်တၢ်သီအဃိသတးဒီး ဘၣ်ဟးအိၣ်လၢကျဲခံကပီၤလိၤသ့ၣ်တဖၣ်ဒီး လဲၤဝဲဒၣ်လၢ charity စ့ၢ်ကီး မ့ၢ်တသ့တဆၢန့ၣ်န့ၣ် ဒ်သိးမ့ၢ်ကယတဲအသိးလီၤ, ပဟ့ၣ်အီၤတၢ်အီၣ်တၢ်အီ ဒီးပမၤစၢၤအီၤဒ်န့ၣ် ကမ့ၢ်တၢ်မၤစၢၤနီၢ်နီၢ်လီၤပေါ့နော်. နမ့ၢ်ဟ့ၣ်အီၤ ဘၣ်မနုၤလဲၣ်ဆိုတော့ ပှၤဃ့အီၣ်တၢ်န့ၣ်အိၣ်ကလုာ်ကလုာ်ဒီး တနီၤနီၤန့ၣ် အဲၣ်ဒိးအိၣ်ကသံၣ်အဃိသတး ဃ့တၢ် အါတက့ၢ်လၢ ယလဲၤလၢ Europe တကပၤန့ၣ် ပှၤဃ့အီၣ်တၢ်အိၣ်, ဘၣ်ဆၣ်သနာ်က့န့ၣ် အဝဲတဃ့အီၣ်ဒ်သိးကီၢ်ပယီၤလၢဟးဖီၣ်ဖီၣ်ယာ်ယာ်တလၢကဲၣ်ဆိးဘၣ်, မၤဝဲဂ့ၤဂ့ၤဘၣ်ဘၣ်လၢ အဲၣ်ဒိးပှ့ၤအိၣ်ကသံၣ်, ဒီးနမ့ၢ်ဟ့ၣ်အီၤကျိၣ်လၢစ့န့ၣ်န့ၣ် လီၤဂာ်ဒ်သိးနဟ့ၣ်ဂံၢ်ဟ့ၣ်ဘါလၢအတၢ်အိၣ်မူကဟးဂီၤအဂီၢ်လီၤ. အဃိသတးန့ၣ်န့ၣ် ဒ်န့ၣ်အသိးသ့ၣ်တဖၣ်စ့ၢ်ကီးန့ၣ် ပဘၣ်ဟးဆှဲး ဒီးပဘၣ်ကွၢ်လၢတၢ်အိၣ်သးအဖီခိၣ်, ဒီးယနာ်လၢ ပမ့ၢ်ဘါထုကဖၣ်တၢ် ဒီးပဒုၣ်တၢ်ဘါထုကဖၣ်တၢ်အဃိသတးန့ၣ် သးမုၢ်စီဆှံကကတိၤတၢ်ဒီးပှၤလၢ ပဂံၢ်မးဒ်လဲၣ် တဂံၢ်မးဒ်လဲၣ်လီၤ. ပကြၢးမၤဒ်လဲၣ် ပကြၢးမၤဒ်လဲၣ်န့ၣ် ယဆိကမိၣ်သးမုၢ်စီဆှံကနဲၣ်ပကျဲလီၤ လၢတၢ်အိၣ်သးအဖီခိၣ်န့ၣ်. အဃိသတးယအဲၣ်ဒိးစံးဆၢဘၣ် တၢ်စံးဆၢဝဲအံၤဒ်န့ၣ်လီၤ. တၢ်ဘျုးဒိၣ်မးလီၤ. ကဲထီၣ်တၢ်ခါန့ၣ်စ့ၢ်ဒီး ကဲထီၣ် အန့ၣ်စ့ၢ်ဒီး သးမံကစီဒီဧါ လၢတၢ်စံးဆၢအဖီခိၣ်. ဒီပုၢ်ဝဲၢ်မုၢ်နီၢ်ဖိ တၢ်ဘျုး သရၣ်မုၣ်လၢပှဲၤလီၤ တၢ်ဘျုး ဒီးဆူဂ့ၤ မ့ၢ် ပစံးဘျုးဘၣ်သရၣ်မုၣ်စ့ၢ်ကီးန့ၣ်လီၤ. ကဲက့ၤပိာ်ခွါ ပတၢ်ဆၢကတီၢ်တထံၣ်လၢပိာ်ခွါခဲလၢာ်အခၢၣ်စး မ့ၢ်မတၤအဲၣ်ဒိးသုကွၢ်လဲၣ် လၢဖဲအံၤဧါ, မ့မ့ၢ်လၢ Zoom meeting ဧါ, မ့မ့ၢ်လၢ အန့ၣ်ဧါ ကဟဲလၢ YouTube တပၤဒ်လဲၣ်ဒ်လဲၣ်ဂ့ၤ, ပသံကွၢ်အသ့န့ၣ်လီၤ. ခဲအံၤပတၢ်ဆၢကတီၢ်လၢပိာ်ခွါအလဲၣ်န့ၣ်လီၤ. ပိာ်ခွါကလုၢ်မံတသီၣ်ပိာ်မုၣ်သ့ကစီဒီ. တၢ်သံကွၢ်အိၣ်တထံၣ်ထံၣ်ဒံးဧါ. မၤလၢ chat အပူၤ message ပူၤ share တမ့ၢ် တၢ်သံကွၢ်အိၣ်ဒံးဧါ. မ့မ့ၢ်လံတပၤအီၤ, တံၤထံအဖီပာ်မ့ၢ်ဂ့ၤ, သံကွၢ်သ့, ပဒဲခွါလါဒိၣ်ထူမ့ၢ်ဂ့ၤ, လံတပၤလဲၣ် ပသံကွၢ်သ့ သရၣ်ဟ့ၣ်သါ, ပသံကွၢ်သ့စ့ၢ်ကီးန့ၣ်လီၤ. တမ့ၢ်ထဲလၢ ပှၤလၢအိၣ်လၢ Zoom meeting ဘၣ်, တမ့ၢ်ထဲပှၤလၢအိၣ်လၢ YouTube ဘၣ်, ပှၤလၢအိၣ်လၢဖဲ ပထံၣ်လီၤပသးလၢမဲာ်သကိးမဲာ်သ့ၣ်တဖၣ်စ့ၢ်ကီး သံကွၢ်သံကွၢ်သ့န့ၣ်လီၤ. သံကွၢ်သ့န့ၣ်လီၤ. တၢ်သံကွၢ်တအိၣ်ဝဲ. ဘှ့ၣ်လံဧါ. ယဆိကမိၣ်သးလၢ ပမၤလိသကိးတၢ်ဒုၣ်တၢ်အီၣ်ဘါထုကဖၣ်ဒီး ပနၢ်ပၢၢ်အီၤကစီဒီ, ဒီးပကမၤအီၤ ဖဲပအိၣ်မူသးဝးလၢဟီၣ်ခိၣ်ချၢအဆၢကတီၢ်လီၤဘၣ်နီၤ. တၢ်အဂံၢ်ထံးအီၤန့ၣ် ပတဲဒ်လဲၣ် Christian theology န့ၣ် တၢ်လၢပှၤခရံာ်ဖိအတၢ်စူၢ်တၢ်နာ်ထူဂ့ၢ်ယွၤကျိၤအဂံၢ်ထံးန့ၣ်မ့ၢ်ဝဲဒၣ် Christian belief and practice မ့ၢ်ဝဲဒၣ်ပှၤခရံာ်ဖိအတၢ်စူၢ်တၢ်နာ်ဒီးတၢ်ဖံးတၢ်မၤ. အဃိသတးန့ၣ် ပလိၣ်ဘၣ်ကစၢ်ယွၤ ကပၢဆှၢပှၤအဂီၢ် အလီၢ်အိၣ်လၢ ပကဘၣ်ဒုးတၢ်အီၣ်ဘါထုကဖၣ်တၢ် လီၤတံၢ်လီၤဆဲး ဒ်သိးယွၤကနဲၣ်ပကျဲတဘျီဃီန့ၣ် practice တၢ်ဖံးတၢ်မၤကဘၣ်ပိာ်ထီၣ်အခံန့ၣ်လီၤ. Faith မ့ၢ်အိၣ်ပတဲဘၣ် love without action is dead. တၢ်အဲၣ်လၢတအိၣ်ဒီးတၢ်ပိာ်ထီၣ်အခံ တၢ်ဖံးတၢ်မၤန့ၣ် မ့ၢ်တၢ်အဲၣ်လၢအသံလီၤ. ကစၢ်ခရံာ်အဲၣ်ပှၤဟ့ၣ်လီၤအသးသမူ practice ဒီး faith without practice is death. တၢ်စူၢ်တၢ်နာ်လၢတအိၣ်ဒီးတၢ်ဖံးတၢ်မၤစ့ၢ်ကီးန့ၣ် မ့ၢ်တၢ်နာ်လၢအသံလီၤ. အဃိသတးမ်ပဝဲသ့ၣ်ကိးဒံနီၢ်ဂၤဒဲးန့ၣ် ဆၢဂ့ၤဆၢဝါဘၣ်ပဝဲကိးဂၤဒဲး ပကအိၣ်မူတၢ်အိၣ်မူလၢအလီၤဂာ်ဒီးခရံာ် တနံၤအံၤဒီးဆူမဲာ်ညါ, ဒီးထါညါအံၤဒုန့ၣ် ပကစးထီၣ်ဘါယွၤလီၤ 8 နၣ်ရံၣ်, ပတဒိတကျိာ်တၢ်ဘၣ်. ယဃ့ဝံသးစူၤလီၤ ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပတဒိတကျိာ်တၢ်လၢၤဘၣ်. ပဒိတကျိာ်တၢ်တပၢၤသ့ၣ်တဖၣ် ခွါသ့ၣ်တဖၣ်, ပကဘါထုကဖၣ်တၢ် လဲၤလၢယွၤအစိကမီၤ, မ့ၢ်တၢ်ဆၢမုၢ်လၢ်ဖးဒိၣ်လီၤ. တၢ်ဘျုးဒိၣ်မးလီၤနီၤ. ပဝဲခရံာ်တၢ်အိၣ်ဖှိၣ်တဖုပှၤစိာ်, အဃိသတးသရၣ်မုၣ်ဖီလာ်အီၤန့ၣ် အဝဲဒၣ်သိၣ်လိတၢ်လၢ MIT အဃိသတး, ဖဲအဝဲအပျဲၢ်အိၣ် သရၣ်ဟ့ၣ်သါ အဝဲဒၣ်ဖျိဒီး MIT, အဃိသတးအဝဲဒၣ်ကကတိၤစံးဘျုးသရၣ်မုၣ်လၢတနံၤအံၤတၢ်ဟ့ၣ်ခီဟ့ၣ်နီၤ, ဒီး လၢဆၢကတီၢ်ခဲအံၤန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးပသရၣ်မုၣ်လုၢ်ဒိၣ်ပှ့ၤဒိၣ်, ပအိၣ်ဒီးပသရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢ ဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, လၢသိၣ်လိနဲၣ်ယုၤတၢ်မ့ၢ်ဂ့ၤ, လၢကၠိစီဆှံသ့ၣ်တဖၣ်, လၢမိၢ်တၢ်အိၣ်ဖှိၣ်သ့ၣ်တဖၣ်, လၢတၢ်သးကူစီၣ်တၢ်ဖံးတၢ်မၤအဃိဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. လီၤဆီဒၣ်တၢ် မုၢ်တဂီၤအံၤ ပစံးဘျုးဘၣ်ပ teacher ဖီလာ်စ့, အါတက့ၢ်ဝဲပကိးလၢ teacher လီၤ, teacher ဖီလာ်စ့, အဝဲဒၣ်မ့ၢ်သရၣ်မုၣ်တဂၤလၢ သိၣ်လိ ပူယၤ လၢပမၤလိတၢ်လၢ ယွၤအံၤပီညါဖၠၣ်စိမိၣ်အခါန့ၣ်ဒီး သိၣ်လိပူယၤ လၢဘၣ်ဃးဒီး psychology ဘၣ်, psychology တခီပၤန့ၣ်လီၤ. ပမၤလိတၢ်ပျီၣ်ဒိၣ်မး ဒီးတကးဒံးဘၣ် ပမၤလိဘၣ်တၢ်ဒီး အဝဲ တကးဒံးဘၣ်န့ၣ် အဝဲဒ်သိးဒီး ပကသ့ၣ်ညါအါထီၣ်တၢ်အဂီၢ်န့ၣ်ဒီး ကွဲမုာ်န့ၢ်ပှၤ professor သ့ၣ်တဖၣ် လၢပှၤတမှံၤတပျီၤလၢထံဂၤကီၢ်ဂၤသ့ၣ်တဖၣ် ဒီးပထံၣ်လိာ်ဘၣ်ပသးမဲာ်သကိးမဲာ်, ပကတိၤဘၣ်တၢ် ပသံကွၢ်ဘၣ်တၢ်, ဒီးတၢ်စံးဆၢသ့ၣ်တဖၣ်လၢပဒိးန့ၢ်စ့ၢ်ကီး မ့ၢ်တၢ်လၢအဟ့ၣ်ဘါပဝဲဒၣ် မၤမုာ်ပဝဲဒၣ်သ့ၣ်တဖၣ်ဒိၣ်မး, မ့ၢ်တၢ်လၢပမၤလိန့ၢ်ဘၣ်တၢ်အါမးအဃိဒီး သ့ၣ်နီၣ်ထီၣ်က့ၤ လၢအပူၤကွံာ်ပမၤပထီၣ်ကၠိအခါန့ၣ် ပတၢ်ရ့လိာ်ဘၣ်ထွဲ, ဒီးအခဲအံၤစ့ၢ်ကီး လၢ တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးကိးဘျီဒဲးန့ၣ် ပဒုးတၢ်အီၣ်, ဒီးပနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီ, လီၤဆီဒၣ်တၢ်တနွံညါအံၤဒ်န့ၣ် ပသရၣ်မုၣ်အဝဲဒၣ်နီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢတၢ်ဒုးတၢ်အီၣ် တၢ်အီ ဒီးတၢ်ထုကဖၣ် လၢအမ့ၢ်အတီစံးတၢ်န့ၣ် မ့ၢ်တၢ်မနုၤလဲၣ်. တနံၤညါယနာ်သပှၢ်တၢၢ်လၢပဝဲကိးဂၤဒဲး ပနၢ်ဟူတ့ၢ်လံ ဒီးပကအိၣ်မူထွဲ လၢလၢပှဲၤပှဲၤလီၤန့ၣ် ယဲစ့ၢ်ကီးယနာ်သပှၢ်ကတၢၢ်ယဲ လၢပဝဲကိးဂၤဒဲး လီၤဆီဒၣ်တၢ်ပဝဲဒၣ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကမၤအီၤတုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. အဃိသတးဒီးပစံးဘျုးဘၣ်က့ၤ ပ teacher ဖီလာ်စ့ လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ အဝဲဒၣ်မ့ၢ်ပသရၣ်မုၣ်တဂၤလၢ ပတဲလဲၣ် ဖျဲးဒိၣ်မး မ့ၢ်လၢသးစၢ်အဆၢကတီၢ်ဒီးန့ၢ်ဘၣ် PhD ဒီးတကးဒံးဘၣ် လၢတၢ်ကူၣ်ဘၣ်ကူၣ်သ့တခီစ့ၢ်ကီး လၢထံဂၤကီၢ်ဂၤ လၢတၢ်မၤလိမၤဒိးတၢ် မၤလိတ့ၢ်လံဝဲ အါမးအဃိဒီး ပစံးဘျုးဘၣ်အီၤဒိၣ်မးလၢအဝဲဒၣ်အိၣ်ကတဲာ်ကတီၤသးလၢလၢပှဲၤပှဲၤဟဲဒီး ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီဒီးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်အံၤအဖီခိၣ်န့ၣ် စံးဘျုးအီၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ဆၢဂ့ၤဆၢဝါဘၣ်စ့ၢ်ကီးဒံး ဟံၣ်ဖိဃီဖိဒူၣ်ဖိထၢဖိ ဒီးပှၤလၢအဘၣ်ထွဲဒီးကိးဂၤဒဲး ပဝဲၢ်ခွါ ပသရၣ်စၢ်လၢမူမ့ၢ်ဂ့ၤ, ဖိခွါဖိ စီၤဖိခွါမ့ၢ်ဂ့ၤ, လၢတၢ်မၤလိမၤဒိးပူၤ ကစၢ်ကဆိၣ်ဂ့ၤအီၤ, ကစၢ်လဲၤခူၣ်တၢ်ဒီးအီၤ, ဒ်မ့ၢ်ဖိသးစၢ်လၢတၢ်ဒိၣ်ထီၣ်ခဲလၢာ်ခဲဆ့အပူၤန့ၣ် ကဒိၣ်ထီၣ်ဒ်ခိၣ်သးဘိယ့ၣ်ၡူးခရံာ်, ဒိၣ်ထီၣ်လၢနီၢ်ခိလၢသူၣ်လၢသး, ဒိၣ်ထီၣ်ဒ်တၢ်ဘၣ်ကစၢ်သးပာ်ညီသးတုၤတၢ်အိၣ်မူတုၤတၢ်လၢတၢ်ပှဲၤတစု, ဒ်န့ၣ်အသိး ပသရၣ်မုၣ်ဒီးပသရၣ် ဒ်အမ့ၢ်ဝဲဒၣ်မိၢ်ပၢ် ဒီးဒ်မ့ၢ်ဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်အသိးန့ၣ်ဒီး တၢ်အိၣ်မူတၢ်လဲၤခီဖျိခါဆူမဲာ်ညါ ကစၢ်ကဆှၢအီၤ ကစၢ်ကဆိၣ်ဂ့ၤအါထီၣ်လၢတၢ်အိၣ်မူပူၤ, ဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကစၢ်ကသူဒံးအီၤတုၤတၢ်လၢတၢ်ပှဲၤတစုန့ၣ် မ့ၢ်ပတၢ်စံးဘျုးဒီးဆၢဂ့ၤက့ၤ ပသရၣ်မုၣ်ဒီးဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်လီၤ. ဆူခံဆူလၢ် ဆူခံဆူလၢ် သုဟ့ၣ်တၢ်ဆၢကတီၢ်မ့ၢ်သ့မ့ၢ်န့ၢ်စ့ၢ်ကီးန့ၣ် လၢမိၢ်တၢ်အိၣ်ဖှိၣ်အခၢၣ်စး ကွဲမုာ်ဘၣ်ကဒီးသု ဖဲလၢတၢ်ရဲၣ်တၢ်ကျဲၤလီၤဆီ မ့ၢ်အိၣ်တမံၤမံၤလၢပမ့ၢ်ကွဲမုာ်သုမ့ၢ်ဂ့ၤ, ဒ်န့ၣ်အသိးလၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢတဘျီဘၣ်တဘျီမ့ၢ်ဂ့ၤန့ၣ်ဒီး ပမ့ၢ်ကွဲမုာ်သုအဆၢကတီၢ်န့ၣ် ယနာ်သပှၢ်ကတၢၢ်လၢ သုတဂံၢ်ဂူာ်ပဝဲဒၣ်သ့ၣ်တဖၣ်ဘၣ်, သုကအၢၣ်လီၤပတၢ်ကွဲမုာ် ပတၢ်ကွဲမုာ် တဘျီဘၣ်တဘျီန့ၣ် မ့ၢ်တၢ်နာ်ဒီးဆၢမုၢ်လၢ်လၢ ပကတဲလဲၣ် သု ပတၢ်ကွဲမုာ်တမံၤတမံၤအဖီခိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤသရၣ်မုၣ်ဒိၣ်မးလီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. ဝဲပသးခု အဂ့ၢ်ဒ်လဲၣ်, ပမၤန့ၢ်ဝဲဒၣ် ကစၢ်ယွၤကလုၢ်ကထါ လၢကစၢ်အဖိမုၣ်တဂၤဘၣ်တဂၤ, ဒီးတနံၤညါအံၤ ပအိၣ်ဘၣ်လၢကစၢ်ယွၤအဂၢၤပူၤ မုာ်ဒိၣ်မး ဒီးပျီၣ်ဒိၣ်မး, တၢ်ဆၢကတီၢ်ဒ်အံၤဒီး ပမဲာ်ဖိဒ်ပျိဒီး ဒီးပသးခုဒိၣ်မး မနၤက့ၤဒ်သိးပဝဲသ့ၣ်တဖၣ် ပဆိကမိၣ်, ဒီးပှၤဂၤမံလံပဆိကမိၣ်, ဘါယွၤလၢ Facebook ဒ်တသ့လၢၤဘၣ်, Facebook တရံးဃၢဒိၣ်မး, ဘၣ်မၤဒ်လဲၣ်, တဲမၤလၢ YouTube, YouTube န့ၣ် မတၤကကွၢ်လဲၣ်, မ့ၢ်အဝဲတသ့ၣ်ညါဒံး လံာ်န့ၣ်, လၢခံဘျီန့ၣ် ပကမၤကွၢ်အံၤလၢ Zoom meeting, Zoom meeting ခါ ပပှ့ၤဃီၤ ဖးယံာ်လံ ပတသူအီၤနီတဘျီဘၣ်အဃိ ပသးခုဒိၣ်မးလၢပပာ်စီဆှံဘၣ် ပ Zoom meeting အံၤ လၢပသရၣ်မုၣ်ဖးဒိၣ်ကျး, သရၣ်ဖးဒိၣ်ကျးစ့ၢ်ကီးန့ၣ်လီၤ. ဒ်န့ၣ်အသိး သရၣ်မ့ၢ်အ့စၣ်ဒံၣ် တဲတနၤညါအံၤ နၤဒီးပှၤဒ်တမ့ၢ်ပကမံဘၣ်ဘၣ်သရၣ်ဧၢ, အဂ့ၢ်ဒ်လဲၣ် ပမၤအသီခံခါလၢာ်လီၤ. လၢ Face လၢ YouTube စ့ၢ်ကီး ခွဲးခွးနာ်က့ ဘၣ်ဆၣ်ကစၢ်ယွၤဘျုးဖှိၣ်မံဘၣ် ဘၣ်ဆၢဘၣ်ကတီၢ်ဒီးအခဲအံၤန့ၣ် ပဒီပုၢ်ဝဲၢ်သ့ၣ်တဖၣ် မ့တမ့ၢ်လၢ line တၢ်မၤတံာ်တာ်တဆံးတက့ၢ်ဒ်နၤလၢ ပကနၢ်ဟူကစၢ်အကလုၢ်ကထါကစီဒီ ဒီးယသးခုဒိၣ်ဒီးပုၢ်ဒ့ခွါပျီလါလီၤ. တၢ်ဆၢကတီၢ်ဖိလၢသရၣ်မုၣ်တချုးဟဲန့ၣ် ယတဲဒ့ခွါအုၣ်ကီၤနသး, တဲသရၣ် တၢ်မၤဒ်ကဘၣ်လီၤလၢတၢ်လၢတၢ်မၤသ့ဒီးအကစၢ်ဟဲ, ဒီးယကနၣ်ဘၣ်ဒိသူၣ်ဘၣ်ဒိသး ဒိၣ်မးပဝဲသ့ၣ်တဖၣ် လၢပဝဲသ့ၣ်တဖၣ် တၢ်အိၣ်မူလၢဘၣ်လဲၤခီဖျိစ့ၢ်ကီးန့ၣ်လီၤ. အဃိစံးဘျုးဘၣ် ပှၤကိးဂၤဒဲးလၢအမၤသကိးတၢ်ဒီးပှၤန့ၣ်လီၤ. ခဲပကနၣ်ဘၣ်တၢ်သးအံၤအမုာ်တယုၢ် လၢသရၣ်မုၣ်မူခုၣ် ဒီးအတံၤသကိးသ့ၣ်တဖၣ်ဝံၤဒီး အဝဲဒၣ်ဒ်မ့ၢ်တၢ်အိၣ်ဖှိၣ်နဲၣ်ရွဲၣ်တဃဲၤအသိးန့ၣ် လၢတၢ်အိၣ်ဖှိၣ်တၢ်ထုကဖၣ်န့ၣ် အဝဲဒၣ်ကတီခိၣ်ရိၣ်မဲက့ၤဝဲဒၣ် ဒီးကွၢ်ဖဲအဝဲမၢပှၤဒီးပကမၤလီၤ. အဂ့ၢ်ဒ်လဲၣ်, တုၤပတဲာ်ထီၣ်ပှၤလၢတၢ်မဲာ်ညါဘျီ ပနာ်အဃိပမၤအီၤလီၤ. အဃိသတးအဝဲမၤဝဲအသိး ပနာ်သးစီဆှံ နဲၣ်အီၤလီၤဒီး အဝဲမ့ၢ်မၢပှၤဒီး ပက့ၤမၤက့ၤသကိးဃုာ်ဒီးအဝဲန့ၣ်လီၤ. ခဲပတၢ်ဆၢကတီၢ်လၢသရၣ်မူခုၣ် ကသးဝံၣ်တၢ်တယုၢ် မ့ၢ်ဝံၤဒီး ကတီခိၣ်ရိၣ်မဲက့ၤလၢတၢ်ထုကဖၣ်န့ၣ်လီၤ. ပစံးဘျုးဘၣ်သရၣ်မုၣ်ဒိၣ်မး တၢ်လဲၤတၢ်က့ၤမ့ၢ်သရၣ်မုၣ်လဲၤသ့လံ တၢ်ဘျုးဒိၣ်မးန့ၣ်လီၤ. တၢ်မုၢ်တၢ်လၢနဃုထံမၤမှံနၤ, မ့ၢ်နလီၤပှီၢ်လၢနတၢ်သးလီၤ, ခရံာ်ကစၢ်အိၣ်ခိးနၤလၢကမၤဘျါ နတၢ်ဆူးတၢ်ဆါတၢ်ကဝီၤခဲလၢာ်, ဘၣ်ထီၣ်န့ၢ်, ဘၣ်ထီၣ်န့ၢ် လၢယ့ၣ်ၡူးဘၣ်ထီၣ်န့ၢ်, အဝဲကမၤမုာ်က့ၤနၤ တၢ်မၤပှီၢ်, ဘၣ်ထီၣ်န့ၢ်, ဘၣ်ထီၣ်န့ၢ် လၢယ့ၣ်ၡူးဘၣ်ထီၣ်န့ၢ်, အဝဲကဟ့ၣ်က့ၤနၤလၢတၢ်သးမုာ်. နကလဲၤခီမၤကျဲလၢတၢ်ခံးကျါ, တၢ်ကီတၢ်ခဲကတုၤအိၣ်နၤ, နသးကပှ့ၤဒိၣ်တၢ်သူၣ်ဝံၣ်သးဆၢ, ဖဲနတူၢ်လိာ်ခရံာ်လၢနသးပူၤ ဘၣ်ထီၣ်န့ၢ်, ဘၣ်ထီၣ်န့ၢ် လၢယ့ၣ်ၡူးဘၣ်ထီၣ်န့ၢ်, အဝဲကမၤမုာ်က့ၤနၤ တၢ်မၤပှီၢ်, ဘၣ်ထီၣ်န့ၢ်, ဘၣ်ထီၣ်န့ၢ် လၢယ့ၣ်ၡူးဘၣ်ထီၣ်န့ၢ်, အဝဲကဟ့ၣ်က့ၤနၤလၢတၢ်သးမုာ်, ဘၣ်ထီၣ်န့ၢ်, ဘၣ်ထီၣ်န့ၢ် လၢယ့ၣ် တနံၤညါအံၤန့ၣ် ပစံးဘျုးကစၢ်ယွၤအဘျုးအဖှိၣ်ဖးဒိၣ်, ပမ့ၢ်အိၣ်ဒီးတၢ်ဂ့ၢ်အကလုာ်ကလုာ်ဘၣ်ဆၣ်ဒီး တၢ်မၤတံာ်တာ်ပှၤလၢကျဲအါဘိဘၣ်ဆၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ် လီၤလီၤဆီဆီ လၢပထံၣ်လိာ်ဘၣ်ပသး, ပဝဲတနီၤန့ၣ် ပသ့ၣ်ညါလီၤပသး ခီဖျိလၢတၢ်ထုကဖၣ်, ဒီးတနံၤညါအံၤမ့ၢ်တၢ်ဆိၣ်ဂ့ၤ ခီဖျိလၢ Zoom န့ၣ် ပတံၤသကိးတနီၤ ပဘါထုကဖၣ်တ့ၢ်လံလၢအဂီၢ်အိၣ်ဝဲဒၣ်, ဘၣ်ဆၣ်ပတသ့ၣ်ညါဘူးအီၤနီတဘျီဘၣ်. တနံၤညါအံၤ ပထံၣ်အဝဲသ့ၣ်လၢအနီၢ်ကစၢ်အဃိ, အဝဲအံၤန့ၣ် မ့ၢ်တၢ်ဆိၣ်ဂ့ၤခီဖျိလၢယွၤကတဲာ်ကတီၤတၢ်လၢပဂီၢ်, လၢတၢ်ဃံးတၢ်စ့ၤအပူၤဒၣ်လဲာ်န့ၣ် တၢ်ပတိဖျိဘၣ်တၢ်ဆၢကတီၢ်တမံၤညါအံၤ, တနံၤညါအံၤန့ၣ် မ့ၢ်တၢ်ဆိၣ်ဂ့ၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတနံၤညါအံၤပာ်ဖှိၣ်ဘါသကိးတၢ်ဒီးပှၤ အိၣ်လၢတၢ်လီၢ်အါပူၤအါတီၤ, ကိးဘျီဒဲးန့ၣ် ပအိၣ်ဒၣ်ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤ, ဒီးပမၤသကိးဘၣ်တၢ်ဒုၣ်တၢ်အီၣ်တၢ်ထုကဖၣ်ဘၣ်ဆၣ်ဒီးတနံၤညါအံၤန့ၣ် ပဒီပုၢ်ဝဲၢ်သ့ၣ်တဖၣ် လၢတၢ်လီၢ်အါပူၤအါတီၤ အဝဲသ့ၣ်အိၣ်သကိးဘၣ်ဒီးပှၤ ဒီးပသးခုလၢပအိၣ်ဘၣ်လၢယွၤအဂၢၤပူၤ, ဒီးပထံၣ်လိာ်ဘၣ်ပသးဒ်သိးအံၤ, ဒီးပဘါထုကဖၣ်လိာ်န့ၢ်ပသးလၢပဂီၢ်တဂၤဘၣ်တဂၤအဃိ မ့ၢ်တၢ်ဆိၣ်ဂ့ၤန့ၣ်လီၤ. ဒီးယနီၢ်ကစၢ်ဒၣ်ယဲအံၤန့ၣ် ယအဲၣ်ဒိးပာ်ဖျါထီၣ်တၢ်ထုကဖၣ်လၢတၢ်အိၣ်ဖှိၣ်အဂီၢ်န့ၣ်လီၤ. ဒီးယဃ့ကညးဘၣ်လၢပသိးပကျါန့ၣ် အိၣ်ဒီးပတံၤသရၣ်ဒိၣ် ရှ့သးအဃိသတးန့ၣ် အဝဲခဲအံၤကဘါထုကဖၣ်ဝဲဒၣ် လၢတၢ်ထုကဖၣ်အဂ့ၢ် လၢဘၣ်တၢ်ပာ်ဖျါအီၤလၢတၢ်အိၣ်ဖှိၣ်သ့ၣ် တၢ်အိၣ်ဖှိၣ်အဂီၢ်န့ၣ်လီၤ. အဆိကတၢၢ်န့ၣ် ပတၢ်အိၣ်ဖှိၣ်ကမ့ၢ်ဒၣ်ဝဲကစၢ်ခရံာ်မ့ၢ်ပတၢ်အိၣ်ဖှိၣ်အခိၣ်, ဒီးပှၤမၤသကိးတၢ်သ့ၣ်တဖၣ်ခဲလၢာ် ဒုးန့ၢ်အိၣ်ဝဲဒၣ် 12 ဂၤ, ဒီးပဝဲကိးဂၤဒဲးဒုးန့ၣ် တနီၤနီၤဒုးပဟဲတတုၤဘၣ်, အိၣ်လၢမှံတံၢ်ပှၢ်တီၤအဆၢကတီၢ်အိၣ်ဝဲ ပဖုသရၣ်ဒိးတၢ်ယူးယီၣ် အဝဲန့ၣ် အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဘၣ်ဆၣ် မဟါကပလဲၤန့ၣ် အဝဲပထံၣ်ဘၣ်လၢအဝဲသူၣ်ဖှံသးညီကစီဒီ, အဃိသတးန့ၣ် ပလိၣ်ဘၣ်တၢ်ထုကဖၣ်လၢအဂီၢ်, ဒီးခံဂၤတဂၤအံၤန့ၣ် ပတံၤသရၣ်စ့န့ၣ် အခဲအံၤန့ၣ် အဝဲဘၣ်အိၣ်လၢလီၢ်မံခိၣ်လီၤ. အဝဲမ့ၢ်ဝဲဒၣ်တၢ်အိၣ်ဖှိၣ်နဲၣ်ရွဲၣ်တဂၤ, ဒီးဘၣ်အိၣ်လၢလီၢ်မံခိၣ် ဒီးဘၣ်သး oxygen ပဝဲသ့ၣ်တဖၣ်ဒုးပသးဘၣ်ကလံၤ လၢကစၢ်ယွၤဟ့ၣ်ပှၤလီၤ သဘျ့လီၤ. ဘၣ်ဆၣ်အတံၤအံၤန့ၣ် အခဲအံၤဘၣ်သး oxygen ဒီးအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ဖးဒိၣ် အဃိသတးန့ၣ် ပကသ့ၣ်နီၣ်အီၤလၢတၢ်ထုကဖၣ်, ဒီးအသီတခါန့ၣ် ပပၢ်သရၣ်ဒိၣ်ယိၤသး အအံၤတဂီၤဒုးပတထံၣ်ဘၣ်အီၤဘၣ်, အဝဲစ့ၢ်ကီး မ့ၢ်အိၣ်ဆူၣ်အိၣ်ချ့န့ၣ် သူၣ်ဖှံသးညီထီဘိလီၤ. ဘၣ်ဆၣ်တဘျီတခီၣ်န့ၣ် သွံၣ်ဆၢစံၣ်ဆၢမၤတံာ်တာ်အီၤ, ဒီးတဂီၤညါအံၤပတထံၣ်ဘၣ်အီၤဘၣ်န့ၣ် ကမ့ၢ်တၢ်ဂ့ၢ်တမံၤမံၤအဃိလီၤ. အဃိသတးန့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးပတၢ်အိၣ်ဖှိၣ် ပတၢ်ခ့တၢ်ပှၤ မၤသကိးတၢ်အဂုၤအဂၤသ့ၣ်တဖၣ်အဂီၢ်န့ၣ် ပသရၣ်ကသ့ၣ်နီၣ်လၢတၢ်ထုကဖၣ်, ဒီးအသီတခါအံၤန့ၣ် ပတၢ်အိၣ်ဖှိၣ်အိၣ်ဒီးတၢ်မၢလီၢ်ခံတီၤ, ကညီၢ်တ့ဒီးအ့ယွၤလ့, ပသရၣ်ကျိာ်ဝါဒီးသရၣ်မုၣ်ဆွ့ၣ်ဆွ့ၣ်သ့သ့ၣ်တဖၣ်လၢကညီၢ်တ့တၢ်မၢလီၢ်, ဒီးခံတီၤတတီၤန့ၣ် အ့ယွၤလ့တၢ်မၢလီၢ်, ခံတီၤတတီၤန့ၣ် သရၣ်မုၣ်လါပှဲၤထူဒီးသရၣ်ဘံယၤမံၣ်သ့ၣ်တဖၣ်, အဝဲသ့ၣ်အိၣ်ဝဲဒၣ်လၢကညီၢ်တ့တၢ်မၢလီၢ်, ပကသ့ၣ်နီၣ်လၢတၢ်ထုကဖၣ်, ဒီးအဒိၣ်ကတၢၢ်န့ၣ် ပတၢ်အိၣ်ဖှိၣ်ဖိန့ၣ်အိၣ်ဝဲဒၣ် 346 ဂၤ, 346 ဂၤန့ၣ် တဝာ်ဘျဲၣ်ဘျဲၣ်န့ၣ် ပတၢ်တုၤအိၣ်ဘၣ်ထွဲန့ၣ်တအိၣ်ဘၣ်. အဃိသတးန့ၣ် ဒ်သိးပတုၤအိၣ်ဘၣ်ထွဲကဂ့ၤအါထီၣ်အဂီၢ်, ပကဆဲးကျၢလီၤဘၣ်ပသးဂ့ၤထီၣ်အဂီၢ်, အဝဲန့ၣ်န့ၣ်ပလိၣ်ဘၣ်တၢ်ထုကဖၣ်, ဒီးအဒိၣ်ကတၢၢ်န့ၣ် ပတၢ်အိၣ်ဖှိၣ်ဖိအကျါတနီၤ အိၣ်ဝဲဒၣ်လၢတၢ်အိၣ်ဖှိၣ်အချၢအိၣ်ဝဲဒၣ် ခီဖျိလၢတၢ်ဆီဟံၣ်ဆီဃီတဘၣ်လီၢ်ဘၣ်စးအဃိ, ဒီးတနီၤနီၤဆီဟံၣ်ဆီဃီဘၣ်လၢပှၤလၢတၢ်ဘူၣ်တၢ်ဘါတဒ်သိးဘၣ်, အါတက့ၢ်ဒ်န့ၣ်စ့ၢ်မ့ၢ် အဃိသတးန့ၣ် အဝဲသ့ၣ်ကဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်အပူၤ, ဒီးကကွဲက့ၤဝဲဒၣ်သးသမူတံၤသကိးသ့ၣ်တဖၣ်, ကကဲထီၣ်တၢ်အုၣ်သးလၢသးသမူတံၤသကိးသ့ၣ်တဖၣ်အဂီၢ်, ဒီးပနာ်သပှၢ်ကတၢၢ်လၢမုၢ်တနံၤန့ၣ် အဝဲသ့ၣ်ကဟဲက့ၤဆူတၢ်အိၣ်ဖှိၣ်, အဝဲန့ၣ်ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနီၤန့ၣ်ကအိၣ်ဝဲဒၣ်လၢထံလီၢ်ကီၢ်ပူၤလီၤ. တနီၤဒုးအိၣ်လၢထံဆၢကီၢ်ဆၢအိၣ်, တနီၤအိၣ်လၢထံဂုၤကီၢ်ဂၤအိၣ်, ပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤအဝဲသ့ၣ်လၢတၢ်ထုကဖၣ်, ဒီးဟံၣ်ဖိဃီဖိကိးဒူၣ်ဒဲး, ခဲအံၤန့ၣ် ပဘၣ်ဘိၣ်ဘံဃာ်ပသးလၢတၢ်ထုကဖၣ်လီၤ. ဒ်သိးမ့ၢ်ကပနၢ်ဟူဘၣ်လံ တၢ်ဒုၣ်တၢ်အီၣ်တၢ်ထုကဖၣ်အသိးန့ၣ် တၢ်ထုကဖၣ်န့ၣ် ဒုးထူၣ်ဖျဲးထီၣ်ကွံာ်ပှၤ လၢတၢ်ကီတၢ်ခဲတၢ်စၢဃာ်သ့ၣ်တဖၣ်သ့, တၢ်ထုကဖၣ်အဃိဒီး ပဘူၣ်က့ၤဘျါက့ၤလၢပတၢ်ဆူးတၢ်ဆါသ့, ဒီးတၢ်ထုကဖၣ်အဃိသတးဒီး တၢ်လၢပှၤကညီမၤတသ့န့ၣ် ကစၢ်ယွၤမၤဝဲသ့ခဲလၢာ်. အခဲအံၤပဘၣ်ဘိၣ်ဘံဃာ်ပသးလၢတၢ်ထုကဖၣ်, ဒီးပမၤစၢၤလိာ်ပသးတဂၤဒီးတဂၤဒုတသ့ဘၣ်, အိၣ်ဒၣ်ထဲတၢ်ထုကဖၣ်အဃိ, ပကသ့ၣ်နီၣ်လီၤပသး လၢတၢ်ထုကဖၣ်တမံၤအံၤ, ပဝဲဟံၣ်ဖိဃီဖိတဒူၣ်ဘၣ်တဒူၣ်ကိးဒူၣ်ဒဲး ပကမ့ၢ်ပှၤသ့ၣ်တဖၣ်လၢအါထီၣ်လၢတၢ်ထုကဖၣ် လၢတၢ်ရ့ဒီးယွၤတၢ်လဲၤတၢ်ဒီးယွၤအဂီၢ် ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးတၢ်အိၣ်ဖှိၣ်အိၣ်စ့ၢ်ကီးဒီးကျးတဖျၢၣ်, ဒီးသိလ့ၣ်တခိၣ် လၢဘၣ်တၢ်စူးကါအီၤလၢတၢ်သးခုကစီၣ်အဂီၢ်, အဝဲန့ၣ်စ့ၢ်ကီး ပလိၣ်ဘၣ်တၢ်ထုကဖၣ်လၢပှၤလၢအမၤသကိးတၢ် လၢပှၤဘၣ်တီခိၣ်ရိၣ်မဲသ့ၣ်တဖၣ်, ဒီးပတၢ်အိၣ်ဖှိၣ်အပူၤန့ၣ်အိၣ်စ့ၢ်ကီးဒီး တၢ်ကဟုကယာ် လူၢ်သီဖီဒ့ဖိဒံဖိသၣ်သ့ၣ်တဖၣ်အိၣ်ဝဲဒၣ်. အဝဲန့ၣ် အိၣ်ဒီးပှၤတီခိၣ်ရိၣ်မဲ ပနီၢ်အဲၣ်ခုၣ်မိၢ် အဝဲနီၢ်ကစၢ်ဒၣ်ဝဲမ့ၢ်ပှၤတၢ်အိၣ်ဖှိၣ်ပှၤပၢၤစ့တဂၤ, အဝဲဘၣ်တီခိၣ်ရိၣ်မဲစ့ၢ်ကီး လၢတၢ်အိၣ်ဖှိၣ် တၢ် လူၢ်သီဖီဒ့ဖိမုၣ်ဖိခွါသ့ၣ်တဖၣ်အဂီၢ်, အဃိသတးတဘျီတခီၣ်ဒုးတၢ်ကီတၢ်ခဲကအိၣ်ဝဲဒၣ် လၢတၢ်အံးထွဲကွၢ်ထွဲ လၢတၢ်ဟံးစုနဲၣ်ကျဲစ့ၢ်ကီး တဘျီတခီၣ်ဒုး တၢ်ကီတၢ်ခဲကအိၣ်ဝဲ, ဘၣ်ဆၣ်ဒီး ပနာ်သပှၢ်ကတၢၢ်လၢ ကစၢ်ယွၤအတၢ်မၤလီၤ. အဝဲမ့ၢ်တၢ်သးခုကစီၣ်အတၢ်မၤအဃိသတးန့ၣ် ကလဲၤဘၣ်ဒံးတၢ်ဆူညါ ဖိမုၣ်ဖိခွါလၢအိၣ်ဖဲန့ၣ်ကိးဒံနီၢ်ဂၤဒဲးန့ၣ် ကဒိးန့ၢ်ဘၣ်ဝဲဒၣ် ကစၢ်ယွၤလၢအတၢ်အိၣ်မူပူၤ တကးဒံးဘၣ်လၢအနီၢ်ခိစ့ၢ်ကီး ကဒိးန့ၢ်တၢ်ကူၣ်ဘၣ်ကူၣ်သ့, အဝဲန့ၣ်န့ၣ် ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးပဆၢဂ့ၤဆၢဝါဘၣ်စ့ၢ်ကီး ပတၢ်အိၣ်ဖှိၣ်ဖိ မၤတံၤမၤသကိးသ့ၣ်တဖၣ် အခဲအံၤန့ၣ် ပမ့ၢ်ကွၢ် ပှၤလၢအဘါသကိးတၢ်ဒီးပှၤသ့ၣ်တဖၣ်န့ၣ် တၢ်အိၣ်ဖှိၣ်ဖိမၤတံၤမၤသကိးအိၣ်ဝဲဒၣ်အါမးလီၤ. အါတက့ၢ်မ့ၢ်ဒၣ်အဝဲသ့ၣ်လီၤ. ဒီးအဝဲသ့ၣ် ကိးဘျီဒဲးကိးဘျီဒဲးန့ၣ် အဝဲသ့ၣ်ဘါသကိးတၢ် ဒီးဟံးန့ၢ်သါတၢ်ဂံၢ်တၢ်ဘါအသိးန့ၣ် အဝဲသ့ၣ်ကဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါလၢလၢပှဲၤပှဲၤ ခီဖျိလၢကစၢ်ယွၤအကလုၢ်ကထါ ကမၤတၢ်လၢအပူၤ တကးဒံးဘၣ် ပစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်ဖိ လံာ်ပျဲၢ်ဘီၣ်မၤတံၤမၤသကိးသ့ၣ်တဖၣ်လၢအဝဲသ့ၣ် အဲၣ်ဘၣ်တၢ်သးခုကစီၣ် ဒီးအဝဲသ့ၣ်တနီၤန့ၣ် ဆှၢလီၤတၢ်မၤဘူၣ်မၤတီၢ်အိၣ်ဝဲဒၣ် လၢတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ် လၢတၢ်ဆံဆဲၣ်ပူသ့ၣ်တဖၣ်အဃိ ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီး ပတၢ်အိၣ်ဖှိၣ်ဖိမၤတံၤမၤသကိးသ့ၣ်တဖၣ် လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးလီၤလီၤဆီဆီ ယအဲၣ်ဒိးတီၣ်ထီၣ်တၢ်ထုကဖၣ် မနၤကၢၢ်လီၤ ပဒီပုၢ်ဝဲၢ်ပပုၢ်ဒ့ခွါတဂၤ အဝဲစူးကွံာ်အသး အဝဲမ့ၢ်ဝဲဒၣ် အတံၤအဲၣ်ထံကီၢ်ပၢ် အဲၣ်ထံကီၢ်မိၢ် အိၣ်လၢယဟံၣ်ကပၤလီၤသရၣ် အဝဲအဖိခွါ အိၣ်လၢပှၢ်ပူၤဒီးသ့ၣ်ဒိးအီၤ ဒီးအဝဲစူးကွံာ်အသး အဝဲအိၣ်တ့ၢ်ဒီးအမါ အမါဒီးအဖိသၢဂၤ ဖိမုၣ်ဖိခွါသၢဂၤ ဒီးတကးဒံးဘၣ် အတံၤအပၢ်အနီၢ်ကစၢ်ဒၣ်ဝဲအီၤန့ၣ် အဝဲစံၣ်လီၤတၢ်ဆါဟံၣ်တအံၤဒံးဘၣ် အဝဲဒိးန့ၢ်ဘၣ်ဝဲသးတၢ်ဆါ ဒီးဘၣ်အိၣ်လၢ oxygen ဒ်န့ၣ်စ့ၢ်မ့ၢ်အဃိသတးန့ၣ် အဝဲသ့ၣ်ကဒိးန့ၢ်ဘၣ်က့ၤသးတၢ်ဂံၢ်တၢ်ဘါ အညါနာ်က့န့ၣ် အဝဲတဆူၣ်တချ့ကဲၣ်ဆိးဘၣ် အဃိသတးန့ၣ် အဝဲသ့ၣ်ကစၢ်ယွၤကမၤမုာ်က့ၤအဝဲသ့ၣ် ဒီးတၢ်ခဲလၢာ် ဘၣ်မနုၤလဲၣ်ဆိခဲအံၤ တၢ်လဲၤတၢ်က့ၤကီဝဲဒၣ်အဃိသတးန့ၣ် တၢ်ခူၣ်လီၤတၢ်ရဲၣ်တၢ်ကျဲၤသ့ၣ်တဖၣ် တၢ်ဆှၢလီၤဒဲဟီၣ်ခိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ် ပှၤလဲၤသ့အတသ့အတသ့ၣ်ညါဘၣ် အဃိသတးန့ၣ် တၢ်ခဲလၢာ်ကဘၣ်လီၢ်ဘၣ်စးဝဲ ကစၢ်ယွၤကကျဲၤတၢ် လၢအဝဲသ့ၣ်အဟံၣ်ဖိဃီဖိအဂီၢ်န့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်အဂုၤအဂၤန့ၣ် ဒ်ပသရၣ်ထီၣ်ဘၣ် သးစီဆှံထီၣ်ဘၣ်ပသရၣ်အသးအသိး အဝဲကဘါထုကဖၣ်န့ၣ်လီၤ. တၢ်ဘျုး ပဝဲကိးဂၤဒဲး ပကစံးဘျုးကစၢ်ယွၤ, ဒီးပကသကွံာ်ကညးတဆူကစၢ်ယွၤအအိၣ်. ယွၤပကစၢ်လၢအမူနီၢ်နီၢ်, ယွၤပကစၢ်လၢအသ့တၢ်လၢာ်, ယွၤလၢအပှဲၤဒီးတၢ်အဲၣ်စီဆှံတဂၤနၤဧၢ, ပစံးဘျုးက့ၤနၤလီၤ. နမ့ၢ်ပကစၢ်လၢအတ့လီၤပှၤလၢနစုစီဆှံဒၣ်နဲ ဒ်နက့ၢ်နဂီၤဒၣ်နဲအသိး, တကးဒံးဘၣ်အမဲာ်ညါ နဃုထၢထီၣ်ပှၤဒ်နဖိတဖၣ်အသိး ခီဖျိလၢနဖိကစၢ်ယ့ၣ်ၡူးခရံာ် ဒီးတနံၤညါအံၤန့ၣ် ပန့ၢ်ဘၣ်က့ၤတၢ်မူအထူအယိာ်, ဒ်နအိၣ်ဒီးနတၢ်အၢၣ်လီၤအီလီၤအသိးအဃိဒီး, ပစံးဘျုးက့ၤနၤလီၤ. ဒ်ကစၢ်နသိၣ်လိတ့ၢ်လံပှၤအသိး, တၢ်လၢသုဃုလၢယမံၤန့ၣ် ယကမၤအဝဲန့ၣ်လီၤ. နအိၣ်ဒီးနတၢ်အၢၣ်လီၤလၢအတီအဃိဒီး, တနံၤညါအံၤန့ၣ် ပဝဲနဖိသ့ၣ်တဖၣ် တၢ်ထုကဖၣ်လၢပတီၣ်ထီၣ်လၢနအိၣ်တမံၤလၢ်လၢ် တမံၤလၢ်လၢ်, ဒ်နတၢ်အၢၣ်လီၤအီလီၤအသိး, ဒီးဒ်တၢ်ဘၣ်နသးဒၣ်နဲအသိးန့ၣ်, မၤပှဲၤက့ၤပသးအတၢ်လိၣ် ပတၢ်ထုကဖၣ်သ့ၣ်တဖၣ်တက့ၢ်န့ၣ် ယွၤပကစၢ်မ့ၢ်ပတၢ်ဃ့ကညးနၤလီၤ. လၢတၢ်အိၣ်ဖှိၣ်တပူၤညါအံၤအပူၤန့ၣ်လီၤ ဆီဒၣ်ပခိၣ်ပနၢ်လၢအဆှၢတ့ၢ်ပှၤ ဆီဒၣ်လၢတၢ်အိၣ်ဖှိၣ်တဖုညါအံၤန့ၣ် စးထီၣ် ဒီးအဝဲသ့ၣ်တီခိၣ်ရိၣ်မဲတ့ၢ်လံဝဲ တုၤလၢမုၢ်မဆါတနံၤညါအံၤဒၣ်လဲာ်န့ၣ် အဝဲသ့ၣ်ထဲးဂံၢ်ထဲးဘါ ပခိၣ်ပနၢ်သရၣ်သ့ၣ်တဖၣ် တနံၤညါအံၤန့ၣ် အဝဲသ့ၣ်အိၣ်လၢန့ၢ်သးပှၢ်အဆၢကတီၢ် ဒီးပဃ့ကညးနၤလီၤဆီဒၣ်ပဝဲၢ်ခွါ သရၣ်စံန့ၣ် အပူၤကွံာ် အဝဲတဘၣ်အိၣ်လၢတၢ်ဆူးတၢ်ဆါအလီၢ်မံဃုာ်လၢတၢ်ဆါဟံၣ် ဘၣ်ဆၣ်ဒီးတနံၤညါအံၤန့ၣ် အဝဲက့ၤအိၣ်ဘၣ်လၢဟံၣ်လၢဃီ ကစၢ်မၤပှဲၤက့ၤအဂံၢ်အဘါအတၢ်လိၣ်န့ၣ်တက့ၢ်. မ့ၢ်ကစၢ်နဖိတဂၤလၢအဲၣ်နၤ ဒီးအဲၣ်နတၢ်အိၣ်ဖှိၣ်အတၢ်ဖံးတၢ်မၤ ဒီးဒိးသူလီၤသး ဟ့ၣ်လီၤတ့ၢ်လံအသး ဒ်ခိၣ်နၢ်တဂၤအသိး လၢအသူၣ်ဒီဖျၢၣ်အသးဒီဖျၢၣ် တုၤလၢမုၢ်မဆါတနံၤညါအံၤန့ၣ် မၤသကိးတၢ်ဒီးတၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်ဆၣ်ဒီးတနံၤညါအံၤန့ၣ် အဝဲဒၣ်အိၣ်လၢနီၢ်ခိအတၢ်ဂံၢ်စၢ်ဘါစၢ်အဃိဒီး ဒ်အဝဲဒၣ်အဲၣ်ဒိးဆၢမၤလဲၤက့ၤဖံးမၤဟုဂ့ၤအသိးန့ၣ် အဂံၢ်အဘါတပှဲၤထီၣ်ဒံးဘၣ်ဒီး ပဃ့ကညးနၤ လၢနကအိၣ်ဒီးအီၤလီၤ. ကယဲၢ်မ့ၢ်ကသံၣ်ကသီလၢအဝဲဒၣ်အိၣ်ဝဲမ့ၢ်ဂ့ၤ, တၢ်အီၣ်တၢ်အီလၢအဟံးန့ၢ်အဝဲတမံၤလၢ်လၢ်မ့ၢ်ဂ့ၤ, ကသံၣ်ကသီလၢဘၣ်တၢ်တြီန့ၢ်လၢအသုးကျိၤပ့ၤမ့ၢ်ဂ့ၤ အဖံးလၢ်ညါလၢခဲလၢာ်န့ၣ် ယွၤဧၢ, ကကဲထီၣ်တၢ်မၤစၢၤတက့ၢ်. အဂ့ၢ်ဒ်အံၤ, တၢ်စိတၢ်ကမီၤအလၢာ်န့ၣ်အိၣ်ဒီးနၤအဃိဒီး လီၤလီၤဆီဆီဒီးပသ့ၣ်နီၣ်ထီၣ်က့ၤ ပဖါတံၢ် ပဖုသရၣ်စံန့ၣ် ကပှဲၤက့ၤဒီးတၢ်ဂံၢ်တၢ်ဘါ, ဒီးကဟဲက့ၤမၤသကိးတၢ်ဒီးပှၤ လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ, လၢတၢ်ဘူၣ်ထီၣ်ဘါထီၣ်နၤမ့ၢ်ဂ့ၤ, လၢတၢ်ထုကဖၣ်သကိးဒ်သိးအံၤမ့ၢ်ဂ့ၤန့ၣ် အဝဲဒၣ်မၤက့ၤဝဲကန့ၢ် မ့ၢ်ပတၢ်ဃ့ကညး ဒီးပာ်အးလီၤက့ၤကစၢ်နဖိတဂၤလၢနစုပူၤလီၤ. ဒ်န့ၣ်အသိး ပသ့ၣ်နီၣ်ထီၣ်ပဖုသရၣ် အိၣ်လၢမံၤယံညိၣ်, အဝဲစ့ၢ်ကီးအနံၣ်အလါပှၢ်ထီၣ်လံ, လဲၤက့ၤဖံးမၤဃုာ်ဝဲဒ်လၢညါအသိးတကဲလၢၤဘၣ်. အဝဲအိၣ်လၢဟံၣ်လၢကီၢ်လၢလီၢ်မံခိၣ်ကစၢ်ယွၤအိၣ်ဒီးအီၤန့ၣ်တက့ၢ်. ဟ့ၣ်အီၤလၢတၢ်သးခု တၢ်သူၣ်မံသးမုာ်တက့ၢ်. အဂ့ၢ်ဒ်အံၤ, မ့ၢ်ကစၢ်လၢဆှၢတ့ၢ်နတၢ်အိၣ်ဖှိၣ်တဖုညါ, အဝဲသ့ၣ်ဟ့ၣ်လီၤတ့ၢ်လံသးအါနံၣ်အါလါ, တနံၤညါအံၤန့ၣ် အဝဲသ့ၣ်လၢနံၣ်သးပှၢ်အဆၢကတီၢ်ဘၣ်ဆၣ်သနာ်က့ဒီး, နီၢ်ခိနီၢ်ခီအဂံၢ်အဘါမ့ၢ်စၢ်ဘၣ်ဆၣ် သူၣ်လၢသးအဝဲသ့ၣ်တဖၣ်အသးစဲဘူးဒီးအတၢ်အိၣ်ဖှိၣ်, ယွၤဧၢ, ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်အံၤန့ၣ်တက့ၢ်. လဲၤတၢ်ဒီးအီၤတက့ၢ်. လၢအဝဲသ့ၣ်မ့ၢ်တုၤပှၤထီၣ်အဆၢကတီၢ် လၢလီၢ်မံခိၣ်ပူၤန့ၣ် ကစၢ်ယွၤဟ့ၣ်ဆူၣ်ထီၣ်အဂံၢ်အဘါ, ဟ့ၣ်အီၤတၢ်သူၣ်ခုသးခု, ဟ့ၣ်အီၤတၢ်သူၣ်မံသးမုာ်, ဒီးဟ့ၣ်အီၤတၢ်မၤနၢၤအလၢအပှဲၤတက့ၢ်န့ၣ်, မ့ၢ်ပတၢ်ထုကဖၣ်ဆၢဂ့ၤဆၢဝါလၢ ပတၢ်အိၣ်ဖှိၣ်ပပၢ်ခံဂၤအဂီၢ်, ဒီးအဝဲသ့ၣ်ကအိၣ်ဒီးတၢ်ဂံၢ်ဆူၣ်ဘါဆူၣ်တမူကန့ၣ် မ့ၢ်ပတၢ်ဃ့ကညးနၤလီၤ. ဒ်န့ၣ်အသိး ပပၢ်ပယီၤဒီးပကစၢ်ဧၢ, ပတၢ်အိၣ်ဖှိၣ်တဖုညါအံၤ ဒ်နဲၣ်ရွဲၣ်ပာ်ဖျါတ့ၢ်လံအသိး, တၢ်အိၣ်ဖှိၣ်ဖိအနီၣ်ဝ့ၢ်ဘူးကပှဲၤထီၣ် 350, ဘၣ်ဆၣ်သနာ်က့ဒီး ခီဖျိလၢတၢ်ဂ့ၢ်အမံၤမံၤအဃိဒီး ဖိသ့ၣ်တဖၣ်အံၤန့ၣ် ကိးအိၣ်ဘှံးန့ၣ် ဟဲဆူတၢ်ဘူၣ်တၢ်ဘါအလီၢ်တတုၤဘၣ်. အအါကတၢၢ်တဝာ်, ကစၢ်သးဘိယွၤဧၢ, ပဃ့ကညး နတၢ်အိၣ်ဖှိၣ်တဖုလၢနသူၣ်ထီၣ်လၢနနီၢ်ကစၢ်ဒၣ်န့ၣ်, နပှၤဂီၢ်မုၢ်အီၤလၢနဃုထၢအီၤလၢတၢ်အိၣ်ဖှိၣ်တဖုညါအံၤအပူၤန့ၣ်, ဆိၣ်ဂ့ၤက့ၤအဝဲသ့ၣ်တဖၣ် ဖိလံၤလၢအအိၣ်ဘူးဖဲတၢ်အိၣ်ဖှိၣ်တဖုညါအပူၤန့ၣ် ကမ့ၢ်ဖိတဖၣ်ထဲးဂံၢ်ထဲးဘါ ကျဲးစၢးဂဲၤလိာ်သကိး ဒီးမူဒီးမၤနၢၤတၢ်ဖံးတၢ်မၤလၢအသူၣ်ဒီဖျၢၣ်အသးဒီဖျၢၣ်ညါလဲၤဂံၢ်လဲၤဘါ, မ့ၢ်ပတၢ်ဃ့ကညးနၤ လၢပဖိပလံၤတၢ်အိၣ်ဖှိၣ်ဖိလၢအအိၣ်ဘူးဒီး ပှၤဖဲဝ့ၢ်ညါအူကိးဒီးဂၤန့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပဖိပလံၤလၢအိၣ်ယံၤဒီးပှၤ မ့ၢ်တၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ခီဖျိလၢတၢ်ဖံးအီၣ်မၤအီၣ်, ခီဖျိလၢတၢ်အိၣ်တၢ်ဆိး, ခီဖျိလၢတၢ်မၤလိမၤဒိးအဃိဒီး တအိၣ်ဘူးဒီးမိၢ်တၢ်အိၣ်ဖှိၣ်ဘၣ်, အိၣ်လၢတၢ်လီၢ်လၢအယံၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအဝဲသ့ၣ်အိၣ်တၢ်လီၢ် တတီၤဂ့ၤဖဲလဲၣ်ပူၤလီၢ်ဂ့ၤန့ၣ် အဝဲသ့ၣ်ကသ့ၣ်နီၣ်ထီၣ်က့ၤအမိၢ်အတၢ်အိၣ်ဖှိၣ် ဒ်အဝဲသ့ၣ်ဘၣ်ဘျုးလၢယွၤအသိးန့ၣ်, အဝဲသ့ၣ်အနီၢ်ခိနီၢ်ခီဟဲက့ၤမ့ၢ်တတုၤဘၣ်ဆၣ်ဒီး တၢ်ထုကဖၣ်မ့ၢ်ဂ့ၤ, တၢ်မၤဘူၣ်မၤတီၢ်မ့ၢ်ဂ့ၤ, ကကျဲးစၢးဆှၢဒီးပာ်ဖှိၣ်ထဲးဂံၢ်ထဲးဘါမၤသကိးတၢ်ဒီး ခရံာ်နတၢ်အိၣ်ဖှိၣ်တဖုညါအံၤန့ၣ်, ပသ့ၣ်နီၣ်ထီၣ်က့ၤ ပဖိပလံၤဒူၣ်ဖိထၢဖိတၢ်အိၣ်ဖှိၣ်လၢအိၣ်လၢလီၢ်ယံၤသ့ၣ်တဖၣ်လီၤ. တၢ်အိၣ်ဖှိၣ်တနီၤနီၤ စီဆှံစီဃီ, ဒီးပှၤအကလုာ်ဂၤသ့ၣ်တဖၣ် ဘၣ်အိၣ်လၢတၢ်အိၣ်ဖှိၣ်အချၢ, ဒ်န့ၣ်အသိးဒ်တၢ်အိၣ်ဖှိၣ်အတၢ်သိၣ်တၢ်သီအသိး, ဘၣ်ဆၣ်ဒီးဖဲအဝဲသ့ၣ်အိၣ်ဝဲတၢ်လီၢ်တတီၤဘၣ်တတီၤမ့ၢ်ဂ့ၤ, တပူၤဂ့ၤတပူၤဂ့ၤမ့ၢ်န့ၣ်, ယွၤနသးစီဆှံကအိၣ်ဒီးအဝဲသ့ၣ်, အဝဲသ့ၣ်ကအိၣ်ဒီးတၢ်ပီၢ်ယၢ်က့ၤလၢယွၤအမဲာ်ညါ, အဝဲသ့ၣ်ကဟဲက့ၤဃုက့ၤယွၤအမဲာ်, အဝဲသ့ၣ်ကဟဲက့ၤမၤဃူလိာ်ဖိးလိာ်အသးဒီးကစၢ်ယွၤ, ဟဲကဟဲက့ၤရ့သးဒီးမိၢ်တၢ်အိၣ်ဖှိၣ်, ဒီးအဝဲသ့ၣ် မ့ၢ်စီဆှံဃီၤစီဃီဒီးပှၤအံၤတဃၣ်ဖိ, မံၤမံဘၣ်ထုးထီၣ်လၢတၢ်အိၣ်ဖှိၣ်အချါဘၣ်ဆၣ်သနာ်က့ဒီး, လၢတၢ်အိၣ်မူလၢသူၣ်လၢသး, အဝဲသ့ၣ်ကစၢ်ဟဲက့ၤဟံးန့ၢ်သးအတၢ်ဂံၢ်တၢ်ဘါ, ရ့လိာ်သးဒီးတၢ်အိၣ်ဖှိၣ်ဖိ, မၤသကိးတၢ်, မ့ၢ်ပတၢ်ဃ့ကညးနၤလၢ ပဖိမုၣ်ဖိခွါ, ပဒူၣ်ဖိထၢဖိလၢအစီဆှံစီဃီ, ဒီးအဝဲသ့ၣ်ဒ်တၢ်အိၣ်ဖှိၣ်အထူသနူအသိး, အဝဲသ့ၣ်ဘၣ်လၢတၢ်အိၣ်ဖှိၣ်ချၢသ့ၣ်တဖၣ်စ့ၢ်ကီး, အဝဲသ့ၣ်အမံၤမ့ၢ်အိၣ်လၢတၢ်အိၣ်ဖှိၣ်အချါဘၣ်ဆၣ်သနာ်က့, အဝဲသ့ၣ်ကဟဲက့ၤမၤသကိးတၢ်လၢတၢ်အဲၣ်, လၢတၢ်သူၣ်အိၣ်သးအိၣ်, လၢတၢ်အဲၣ်ဘၣ်ယွၤ, တၢ်အဲၣ်ဘၣ်မိၢ်တၢ်အိၣ်ဖှိၣ်န့ၣ် မ့ၢ်ပတၢ်ဃ့ကညးနၤလီၤ. ယွၤပကစၢ်ဧၢ, တနံၤန့ၣ် အဝဲသ့ၣ်တဖၣ် ကယဲၢ်ပှၤလၢအဘၣ်ထွဲဒီးသ့ၣ်တဖၣ်ခဲလၢာ် ကဒံးဘၣ်သးအတၢ်မူအတၢ်ကပီၤန့ၣ် မ့ၢ်ပတၢ်ဃ့ကညးနၤလၢပသးဒီဖျၢၣ်ညါလီၤ. ယွၤစီဆှံလၢအမူ ယွၤလၢအသ့တၢ်လၢာ်တဂၤဧၢ, ဒ်န့ၣ်အသိးတၢ်အိၣ်ဖှိၣ်အိၣ်ဒီးတၢ်မၢလီၤခံတီၤ လၢအဝဲသ့ၣ်မၤတ့ၢ်လံဝဲ, လီၤဆီဒၣ်တၢ် တၢ်အိၣ်ဖှိၣ် အတၢ်မၢလီၤ ပှၤလၢအဒိးသူလီၤအသး ဟ့ၣ်လံအသး လၢတၢ်မၢလီၤခံတီၤ တတီၤဘၣ်တတီၤ, လီၤဆီဒီးသရၣ်သရၣ်မုၣ်သ့ၣ်တဖၣ်ကိးနီၢ်ဂၤဒဲး ကမ့ၢ်ဖိတဖၣ်လၢဟ့ၣ်လီၤအသး ကျဲးစၢး ဂဲၤလိာ် အိၣ်ဒီးတၢ်တိာ်ပာ်လၢအထီ အသီ အဘၣ်, ဒီးအဝဲသ့ၣ်ကဟ့ၣ်လီၤသူၣ်လၢအသူၣ်ဒီဖျၢၣ်အသးဒီဖျၢၣ်ညါ, တဘျီတဘျီအဝဲသ့ၣ်ကဘၣ်တကျိၤတၢ်တံာ်တာ်, တၢ်မၤကွၢ်, တၢ်တဘၣ်လီၢ်ဘၣ်စး, တၢ်ကီတၢ်ခဲကအိၣ်ဒီးအဝဲသ့ၣ်လီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤ, တုၤမ့ၢ်ပမၤတၢ်လံန့ၣ် တၢ်တံာ်တာ်တၢ်တဘၣ်လီၢ်ကအိၣ်ဝဲဘၣ်ဆၣ်သနာ်က့ဒီး, လၢတၢ်ခဲလၢာ်ခဲဆ့န့ၣ် ပလဲၤခီဖျိအီၤသ့ လၢကယဲၢ်ပှၤလၢအမၤနၢၤတၢ်ကစၢ်ယ့ၣ်ၡူးခရံာ်တဂၤအဃိလီၤန့ၣ်, အဝဲသ့ၣ်တဖၣ်ကအိၣ်ဒီးတၢ်ပာ်သူၣ်ပာ်သးကျၢၤမုဆူၣ်, ဒီးတၢ်လီၢ်တတီၤဘၣ်တတီၤလၢအဝဲသ့ၣ် တၢ်သးခုကစီၣ်အတၢ်ဘျုးကဘၣ်မၤ ကမၤဝဲလၢအသူၣ်ဒီဖျၢၣ်အသးဒီဖျၢၣ်, ယွၤအစိကမီၤလီၤလးန့ၣ် ကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်ထီဘိ, မ့ၢ်ပတၢ်ဃ့ကညး လီၤဆီဒၣ်တၢ်မၢလီၤ ပှၤမၤတၢ်ဖိသ့ၣ်တဖၣ်လီၤ. ဒ်သိးတၢ်မၢလီၤတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီး, တနီၤနီၤန့ၣ်ကမ့ၢ် နီၣ်ဂံၢ်ဖိအစှၤ, တနီၤနီၤကအါ, ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအဝဲသ့ၣ် အိၣ်သလၣ်ဖိန့ၣ် ကအိၣ်ဒီးတၢ်ထဲးဂံၢ်ထဲးဘါ ကအိၣ်ဒီးတၢ်ကွၢ်စိ, လီၤဆီပှၤလၢအအိၣ်ဖဲသ့ၣ်တဖၣ်အံၤန့ၣ် အဖိအလံၤ အစၢၤအသွဲၣ်လၢကဒိၣ်ထီၣ် ကကျဲးစၢးသိၣ်လိဝဲ ဂ့ၤဂ့ၤကလဲာ်, ယွၤမ့ၢ်ပတၢ်ဃ့ကညးနၤ, လီၤဆီဒၣ်တၢ် တၢ်အိၣ်ဖှိၣ်အတၢ်မၢလီၤခံခါ ဒီးတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, သရၣ်သရၣ်မုၣ်အဟ့ၣ်လီၤသ့ၣ်တဖၣ်အဂီၢ်န့ၣ်တက့ၢ်. ယွၤဧၢ, နသးမုၢ်စီဆှံကပှဲၤလိာ်ကွံာ်အတၢ်အိၣ်မူ, နစိနကမီၤလီၤလးကပၢၤဃာ်အဝဲသ့ၣ်, နစိနကမီၤလၢကလီၤဘၣ်လၢအဝဲသ့ၣ်ထူးထူးတီၤတီၤ, အဝဲသ့ၣ်ကမၤတၢ်ဖျၢၣ်ယွၤအသးစီဆှံအတၢ်စိကမီၤအဃိန့ၣ်, မ့ၢ်ပတၢ်ထုကဖၣ်ဆၢဂ့ၤဆၢဝါ, ပှၤလၢအမၤတၢ်သးခုကစီၣ်တၢ်ဖံးတၢ်မၤ တၢ်မၢလီၤခဲကဲန့ၣ် ကမူထီၣ်, ဒိၣ်ထီၣ်, လဲၤထီၣ်, အါထီၣ်, ဒီးကမ့ၢ်ပှၤသ့ၣ်တဖၣ်အမၤန့ၢ်သးသမူအါဖျၢၣ်န့ၣ် မ့ၢ်ပတၢ်ဃ့ကညးနၤလၢပသးဒီဖျၢၣ်ညါလီၤ. ဒ်န့ၣ်အသိး ပပၢ်သးဘိကစၢ်ယွၤဧၢ, ပတၢ်အိၣ်ဖှိၣ်အပူၤန့ၣ် ပအိၣ်ဒီးပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးလီၤ. တနံၤညါအံၤန့ၣ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် အတၢ်သးစဲ လၢတၢ်အိၣ်ဖှိၣ်တၢ်ဖံးတၢ်မၤ, အတၢ်သးစဲ လၢတၢ်အိၣ်မူလၢသူၣ်လၢသးစှၤလီၤဝဲ, တၢ်လၢအကွဲန့ၢ်လွဲန့ၢ်အဝဲသ့ၣ်လၢမုၢ်မဆါတနံၤညါအံၤန့ၣ် အိၣ်ဝဲဒၣ်အါမး. အဃိဒီးတနံၤညါအံၤ တမ့ၢ်ထဲတၢ်အိၣ်ဖှိၣ်တဖုအံၤဘၣ်, တၢ်အိၣ်ဖှိၣ်အါဖုအပှၤသးစၢ်တဖၣ်န့ၣ် လီၤမၢ်ကွံာ်ဝဲဒၣ်လၢ တၢ်အိၣ်ဖှိၣ်ကျဲးစၢးကရၢအတၢ်ရဲၣ်တၢ်ကျဲၤ လၢတၢ်အိၣ်ဖှိၣ်သးစၢ်အတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ် ပှၤသးစၢ်သ့ၣ်တဖၣ်အိၣ်အါဂၤဘၣ်ဆၣ်သနာ်က့ ပှၤလၢအဟ့ၣ်လီၤအသး, ပှၤလၢအအဲၣ်ယွၤ, ပှၤလၢအအဲၣ်ဒိးလၢအိၣ်မူလၢသူၣ်လၢသး မ့ၢ်တၢ်လၢအစှၤဝဲအဃိဒီး ပထုကဖၣ်လီၤလီၤဆီဆီလၢပဖိသးစၢ်သ့ၣ်တဖၣ်အဂီၢ်, အဂ့ၢ်ဒ်အံၤ, အဝဲသ့ၣ်ခါဆူညါခိၣ်နၢ်သ့ၣ်တဖၣ်အဃိဒီး ပဆှၢသိၣ်လိပပှၤသးစၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပပၢ်သးဘိကစၢ်ယွၤဧၢ, ဒ်ပဖိမုၣ်တီၢ်လီၤတၢ်ထုကဖၣ်အသိး, ပတံၤသကိးတဂၤအိၣ်ဒီးအတၢ်ဘၣ်မူဘၣ်ဘါ, အဝဲနီၢ်ကစၢ်ဒၣ်ဝဲန့ၣ် ခီဖျိလၢသ့ၣ်ဖျ့အီၤအဃိဒီး အဝဲလီၤမၢ်ကွံာ် ဘၣ်ဆၣ်သနာ်က့ အဝဲဒၣ်အဖိလံၤ အမါအဒူၣ်ဖိထၢဖိလၢအဘၣ်ထွဲဒီးအမိၢ်ပၢ်သ့ၣ်တဖၣ် ကအိၣ်ဒီးတၢ်သူၣ်မံသးမုာ်, ကအိၣ်ဒီးတၢ်, အဝဲသ့ၣ်အတၢ်ကွၢ်ဆၢၣ်မဲာ်အံၤန့ၣ် ကမ့ၢ်တၢ်လၢအဟ့ၣ်အီၤတၢ်သူၣ်အုးသးအုး ဒ်န့ၣ်အသိး ကအိၣ်ဒီးတၢ်သူၣ်လီၤဘှံးသးလီၤတီၤအလီၢ်, ဘၣ်ဆၣ်သနာ်က့ဒီး ကစၢ်သးဘိယွၤမၤမုာ်က့ၤအဝဲသ့ၣ်တဖၣ် လၢအကျဲခဲလၢာ်အပူၤတက့ၢ်. လီၤဆီဒၣ်တၢ်ဖိထၢဖိတနံၤညါအံၤ ဘၣ်လဲၤခီဖျိတၢ်ဘၣ်မူဘၣ်တၢ်လီၤမၢ်ဖးဒိၣ်ဘၣ်ဆၣ်သနာ်က့ဒီး ခီဖျိကစၢ်ယွၤအတၢ်မၤမုာ်, ကစၢ်ယွၤအတၢ်အဲၣ်အတၢ်သးကညီၤ, ကစၢ်ယွၤအတၢ်ဟ့ၣ်ဆူၣ်ထီၣ်အဂံၢ်အဘါအဃိဒီး အဝဲသ့ၣ်လဲၤခီဖျိဝဲကန့ၢ်ဝဲဒၣ် လၢယွၤအဂံၢ်အဘါအဃိန့ၣ် မ့ၢ်ပတၢ်ဃ့ကညးနၤ လၢပဒူၣ်ဖိထၢဖိလၢအလီၤမၢ်ဒီးအဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ် မ့ၢ်ပတၢ်ဃ့ကညးနၤလၢပသးဒီဖျၢၣ်ညါန့ၣ်လီၤ. ဒ်န့ၣ်အသိး ပပၢ်သးဘိကစၢ်ယွၤဧၢ, လၢတၢ်အိၣ်ဖှိၣ်တဖုညါအံၤ အိၣ်သူၣ်လီၤအသးဖဲအဃိဒီး တနွံဘၣ်တနွံအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် တမ့ၢ်ဘၣ်ထဲတၢ်အိၣ်ဖှိၣ်ဖိလံၤသ့ၣ်တဖၣ်ဘၣ်. မ့မ့ၢ်တံၤသကိးလၢအိၣ်ဃၢၤအိၣ်ဃိး, မ့တမ့ၢ်အဝဲသ့ၣ်အတၢ်အိၣ်ဖှိၣ်ဘၣ်ဆၣ်သနာ်က့ ခီဖျိအဝဲသ့ၣ်အဲၣ်ယွၤဒ်အမ့ၢ်ပှၤခရံာ်ဖိသ့ၣ်တဖၣ်အသိး, တၢ်အိၣ်ဖှိၣ်မၤတံၤမၤသကိး လၢအဟဲဒီးပာ်ဖျါထီၣ်တၢ်အဲၣ်ဘၣ်ယွၤ, တၢ်ရ့လိာ်မၤသကိးတၢ်ဒီးတၢ်အိၣ်ဖှိၣ်တဖုညါအံၤ ဖိလံၤလၢအမ့ၢ်ပှၤမၤတံၤမၤသကိးသ့ၣ်တဖၣ်ခဲလၢာ်, တနံၤညါအံၤဒ်န့ၣ် ခီဖျိလၢ ထံကီၢ်ပဒိၣ်ပှၤတၢ်ပၢတၢ်ပြးတၢ်အိၣ်ဆူၣ်အိၣ်ချ့အဝဲၤကျိၤအတၢ်ထူးထီၣ်တၢ်သိၣ်တၢ်သီအဃိဒီး, အဝဲသ့ၣ်ဟဲရ့ဒီးယွၤမ့ၢ်တတုၤဘၣ်ဆၣ်သနာ်က့ဒီး, ဖဲအဝဲသ့ၣ်အိၣ်တၢ်လီၢ်ဘၣ်တပူၤလၢ်လၢ်န့ၣ် ကမ့ၢ်ဖိသ့ၣ်တဖၣ်လၢရ့ဒီးယွၤ, ခီဖျိတဖၣ်အကလုၢ်ကထါ, ခီဖျိတၢ်ထုကဖၣ်, ခီဖျိတၢ်စံးဘျုးက့ၤယွၤ, အဝဲသ့ၣ်ကဆူၣ်ထီၣ်လၢတၢ်အိၣ်မူလၢသူၣ်လၢသး, ယွၤပကစၢ်ဧၢ, မ့ၢ်ပတၢ်ဃ့ကညးနၤလၢပသးဒီဖျၢၣ်ညါန့ၣ်လီၤ. ဒ်န့ၣ်အသိး တၢ်အိၣ်ဖှိၣ်အိၣ်ဒီးအတၢ်ဖံးတၢ်မၤ လၢအမ့ၢ်တၢ်ကဟုကယာ်ဖိလံၤ အတၢ်ဖံးတၢ်မၤအလီၢ်အဃိဒီး ကစၢ်သးဘိယွၤဆိၣ်ဂ့ၤက့ၤ တၢ်ဖံးတၢ်မၤန့ၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ပဝဲမၤအထူ အဝဲအနီၢ်ကစၢ်လၢတၢ်အဲၣ်ဘၣ်ဖိလံၤသ့ၣ်တဖၣ်အဃိန့ၣ် အဝဲဒၣ်တီခိၣ်ရိၣ်မဲ ထဲးဂံၢ်ထဲးဘါ ဟ့ၣ်လီၤအသး ခီၣ်လၢာ်ဘူၣ်လၢာ်စ့ ကျဲးစၢး ဒီးဖိဖိလၢအဘၣ်ထွဲဒီးအီၤလၢအိၣ်ဒီးသ့ၣ်တဖၣ်ခဲလၢာ် ကန့ၢ်ဘၣ်တၢ်မူအတၢ်ကပီၤ စးထီၣ်လၢအဝဲသ့ၣ်အနီၢ်ဖိဆံးဆံးလံၤလံၤန့ၣ် ကသ့ၣ်ညါထံဘၣ်ယွၤအမ့ၢ်အတီ, ဒီးအဝဲသ့ၣ်ကတူၢ်လိာ်ဝဲဒၣ်တၢ်မူအကစၢ်အသိး, ဒီးအဝဲသ့ၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤ, တနံၤန့ၣ်ကကဲထီၣ်တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အဂီၢ်, လၢတၢ်သးခုကစီၣ်အဂီၢ်, လၢယွၤအဂီၢ်န့ၣ် မ့ၢ်ပတၢ်ထုကဖၣ်ဆၢဂ့ၤဆၢဝါ တၢ်ကဟုကယာ် ဖိလံၤအဝဲၤကျိၤ, ဒီးဖိလံၤလၢအဘၣ်ထွဲဒီးအီၤသ့ၣ်တဖၣ်ခဲလၢာ်, ပှၤလၢအတီခိၣ်ရိၣ်မဲတဂၤလၢ်လၢ်, ယွၤလၢအမူဝဲတဂၤအဘျုးထူၣ်ဖှိၣ်ထီၣ် ကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤန့ၣ် မ့ၢ်ပတၢ်ဃ့ကညးနၤလီၤ. ကစၢ်သးဘိယွၤဧၢ, တဂီၤညါအံၤန့ၣ် တၢ်အိၣ်ဖှိၣ်အတၢ်လိၣ်အိၣ်ဝဲဒၣ်အါမး, အကျိၤအကွာ်အိၣ်ဝဲဒၣ်အကလုာ်အကလုာ်, ဘၣ်ဆၣ်သနာ်က့ဒီး ပတဲဖျါထီၣ်တ့ၢ်လံ. တၢ်လၢ ပတတဲဖျါထီၣ်ဒံးလၢတၢ်လၢအလိၣ်ဝဲသ့ၣ်တဖၣ်, ကစၢ်ယွၤဒ်နလၤနကပီၤနတၢ်ထူးတၢ်တီၤန့ၣ် အိၣ်ဒီးပှၤ, ကတဲာ်ကတီၤပှၤ, ဆိၣ်ဂ့ၤမၤဝဲကယဲၢ်ပသးအတၢ်လိၣ်တမံၤဘၣ်တမံၤစဲ ဒ်တၢ်ဘၣ်နၤသးဂီၢ်, ပဃ့စံးဘျုးက့ၤနၤ, ပအးလီၤသကိးပတၢ်အုၣ်ထုကဖၣ်တမံၤဘၣ်တမံၤလၢနစုပူၤ, ယွၤပအိၣ်ဒီးပသးအတၢ်နာ်အလၢအပှဲၤလၢနကမၤလၢထီၣ်ပှဲၤထီၣ်ပှၤလီၤ. ပတၢ်ဂ့ၤတအိၣ်ဒီးပှၤနီတမံၤဘၣ်. ထဲလၢယ့ၣ်ၡူးလၢအမူဒီးအဲၣ်ပှၤတဂၤအမံၤစီဆှံအဃိန့ၣ် ပဃ့ဒီးစံးဘျုးက့ၤနၤလၢပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. ပစံးဘျုးဘၣ်ပတံၤသရၣ်ဒိၣ်ၡ့သးဒိၣ်မး လၢတၢ်ထုကဖၣ် လၢပှဲၤပှဲၤ လၢတနံၤအံၤတၢ်ထုကဖၣ်လၢတၢ်ပာ်ဖျါန့ၣ်လီၤ. မ့မ့ၢ်ခဲကၢၢ်လၢတၢ်ထုကဖၣ်လၢတၢ်ပာ်စီဆှံသးလၢပဒီပုၢ်ဝဲၢ်မုၣ်ကပာ်ဖျါတၢ်ထုကဖၣ်လၢကတၢၢ်ခဲကၢၢ်န့ၣ် ခဲကၢၢ်မၤယကဘါထုကဖၣ်က့ၤလၢပဒီပုၢ်ဝဲၢ်ခဲလၢာ်အဂီၢ်န့ၣ်လီၤ. ခဲအံၤန့ၣ် ပကနၢ်ဟူဘၣ် တၢ်သးအုးတယုၢ်လၢပဒုးခွါလၢဒိၣ်ထူ ဝံၤဒီးပကဟ့ၣ်လီၤ တၢ်ထုကဖၣ် သီတကတီၢ် လၢလူၢ်သီဖီဒ့, လူၢ်သီမုၢ်ကသရၣ်မုၣ်ဘါထုကဖၣ်, တၢ်အိၣ်ဒံးအဒ့ခံခါလၢမ့ၢ်ဒၣ် ပခါတၢ် ဒီးပိာ်မုၣ်ကရၢဒ်န့ၣ်လီၤ. အဃိသတးန့ၣ်ခဲအံၤ ပကတဲဘၣ်တၢ်သးအုးလၢပဒုးခွါလၢဒိၣ်ထူ သရၣ်လၢဒိၣ်ထူ အဝဲဒၣ်က့ၤကထီၣ်လံာ်စီဆှံကၠိလီၤ. ပာ်ဃီသရၣ်လၢဒိၣ်ထူ ဒီးမ့ၢ်ပှၤတဂၤ လၢသးစၢ်ကတီၢ်ဝဲဒၣ်လုၢ်ထီၣ်သးအဃိသတးန့ၣ် ပသးခု အမံၤဖျိစ့ၢ်ကီး ကဟဲက့ၤမၤသကိးတၢ်ဒီးပှၤ လၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဝဲသးအုးဒၣ်မ့ၢ်ဝံၤဒီး ပဟ့ၣ်လီၤတၢ်ဆၢကတီၢ်လၢ လူၢ်သီဖီဒ့, ဆၢကတီၢ်မ့ၢ်ဝံၤဒီး lecture 2 လၢမ့ၢ်ဝဲဒၣ် သရၣ်ဒိၣ်ၡ့သးအတၢ်သိၣ်လိကပိာ်ထွဲဒီးအခံန့ၣ်လီၤ. အဃိန့ၣ် ပကနၢ်ဘၣ်တၢ်သးအုးလၢပဒုးခွါ သရၣ်လၢဒိၣ်ထူန့ၣ်လီၤ. ဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ, တၢ်တအုၣ်ခီၣ်မ့ၢ်နၤ, ဟီၣ်ခိၣ်ကမူၤတမ့ၢ်တၢ်နီတမံၤ, နဃုထၢဆူတၢ်လီၢ်အထီ, နသွံၣ်စီဆှံနပှ့ၤက့ၤပှၤ, တၢ်တအုၣ်ခီၣ်မ့ၢ်နၤ, တၢ်တအုၣ်ခီၣ်မ့ၢ်နၤ. ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤလီၤသဒၢန့ၣ် အိၣ်ဝဲလၢတၢ်သ့တၢ်လၢာ်ပစုပူၤလီၤ. ယကစံးယဲလၢယွၤအဂ့ၢ်အကျိၤ မ့ၢ်တၢ်အိၣ်သဒၢလီၤလီၤ. အတိာ်တဖျၢၣ်န့ၣ် မ့ၢ်ပကစၢ်လီၤ. ပဃ့ဘါထုကဖၣ်. ယွၤပကစၢ်သးဘိနၤဧၢ, ပစံးဘျုးက့ၤနၤဒိၣ်မးသးဒိၣ်ဖျၢၣ်ညါလီၤ. အဂ့ၢ်ဒ်လဲၣ်, နမ့ၢ်ကစၢ်လၢအဲၣ်ပှၤတခီတၢၢ်လၢပတၢ်အိၣ်မူပူၤလီၤ. ထီဘိနအံးထွဲကွၢ်ထွဲစ့ၢ်ကီးပှၤလၢမုၢ်ဆါဆဲးလၢမုၢ်နၤဒၣ်ဝဲလီၤ. မုၢ်တမၤဆါပှၤလၢမုၢ်ဆါခီဒီးလါလၢမုၢ်နၤဘၣ်. နခိၣ်တြီၤအုးတၢ်လၢပှၤခဲလၢာ် နအ့ၣ်လိာ်ကွၢ်လိာ်ပသးထီဘိ, နမံဒီးနမံခံဒၣ်လဲာ်ဒီးအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ဒီးမုၢ်ဂီၤနၣ်ရံၣ်အံၤ ပဒိးန့ၢ်ဘၣ်ဒီးတၢ်ခွဲးတၢ်ယာ်တၢ်သဘျ့တၢ်ဆိၣ်ဂ့ၤဆိၣ်ဝါ လၢပတၢ်ဟဲပာ်ဖှိၣ်လိာ်ပသးလၢတၢ်ဒုၣ်တၢ်ဘါထုကဖၣ်, ဒီးပတလၢတပှဲၤဘၣ်. နမ့ၢ်ကစၢ်လၢအမၤလၢမၤပှဲၤပှၤလီၤ. ဒီးပစံးဘျုးဘၣ်က့ၤနၤဒိၣ်ဧါ လၢနမ့ၢ်ကစၢ်လၢပတိာ်, မ့ၢ်ကစၢ်လၢပတၢ်မုၢ်လၢ်လၢ မ့ၢ်ကစၢ်လုၢ်ဒိၣ်ပှ့ၤဒိၣ်လၢပဂီၢ်အဃိဒီးတၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤပၢ်ဧၢ, နမၤတၢ်ဒိၣ်တဖၣ်အါဒိၣ်မးလၢပတၢ်အိၣ်မူပူၤလီၤ. မ်ပပာ်မံၤဘၣ်တၢ်စံးထီၣ်ပတြၢၤတၢ်မၤလိာ်ပှၤဆူစုဃာ်ဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး, ဒီးအိၣ်စ့ၢ်ကီးလၢဘၣ်ဃ့ထီၣ်တၢ်လၢ တၢ်ဃုက့ၤအကၠိဖိသ့ၣ်တဖၣ်အဂီၢ်လီၤ. ပလုၢ်သီဖီဒ့ ပၢ်သးဘိနၤဧၢ, ဒီးဆိၣ်ဂ့ၤဆိၣ်ဝါတ့ၢ်ဘၣ်ပှၤ, န့ၢ်ဘၣ်ပှၤနတၢ်သးခုကစီၣ်တၢ်ဖံးတၢ်မၤ လၢမ့ၢ်ဝဲတၢ်ဃုက့ၤအကၠိဖိသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ဒီးပၢ်သးဘိနၤဧၢ, ဒီးပသ့ၣ်ညါဘၣ်လၢ ဖိမုၣ်ခွါဆံးဖိသ့ၣ်တဖၣ်အံၤ အဝဲသ့ၣ်အိၣ်လၢကစၢၢ်ဟံၣ်ကျိၤကျါ ဒီးတၢ်ဆိၣ်ဂ့ၤဆိၣ်ဝါဘၣ်ဒိဒိၣ်ကလဲာ် ဟဲအိၣ်ဘၣ်လၢခူဝ့ၢ်ပူၤ, ဟဲအိၣ်မၤလိမၤဒိးဘၣ် ဟဲအိၣ်ဆိးဘၣ်ဝဲ အဃိဒီးတၢ်ဘျုးဒိၣ်မးလီၤ. လၢကစၢၢ်ဟံၣ်ကျိၤကျါခဲအံၤ တၢ်ဆၢကတီၢ်မ့ၢ်တၢ်ကီတၢ်ခဲ လၢဒုၣ်ဒါတၢ်မၤတံာ်တာ် ဘၣ်စံးမွဲအပျိာ်ဝဲအါဒိၣ်မးလီၤ. အဝဲသ့ၣ်မ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤ လၢကစၢ်သးဘိတၢ်အဲၣ်တၢ်ကွံအဃိ, ဒီးပစံးဘျုးက့ၤ ကစၢ်သးဘိဒိၣ်မး, ဒီးဆိၣ်ဂ့ၤဆိၣ်ဝါက့ၤ ဒီးဖိမုၣ်ဖိခွါဆံးဖိလုၢ်သီဖိဒ့ဖိယၤဖိသ့ၣ်တဖၣ်အံၤဒီး, ပၢ်ဧၢ, အဝဲသ့ၣ်ကသ့ဂံၢ်ထီၣ်ဒွးဒီးနတၢ်ဆိၣ်ဂ့ၤဆိၣ်ဝါလၢအဘၣ်အီၤ, အဝဲသ့ၣ်ဒိၣ်ထီၣ်ကွ့ၢ်ကွ့ၢ်လံ, သုတဒိၣ်ထီၣ်လၢတၢ်မံခ့မံသပ့ၤတဂ့ၤ, မ့ၢ်တခီ ကဒိၣ်တုာ်ခိၣ်ပှဲၤလၢတၢ်သ့ၣ်ညါနၤအကျဲခဲလၢာ်ပူၤ, ဒီးကမုၢ်လၢ်တၢ်လၢကစၢ်သးဘိ ကလဲၤတၢ်လၢကစၢ်သးဘိအဂံၢ်ဘါ, ဒီးကဒီးတၢ်အဲၣ်နၤပျံၤနၤ ကအိၣ်ဒီးတၢ်နုာ်လိၤနၢ်လိၤတၢ်သူၣ်ဆးသးဆး အါန့ၢ်ဒိၣ်န့ၢ်ကအိၣ်ဒီးတၢ်ပာ်ကဲတၢ်ဒိကနၣ်ကသ့ဝဲဒၣ် ဝံသးစူၤ သးကညီၤဆိၣ်ဂ့ၤဆိၣ်ဝါဘၣ်အီၤ, ဒီးသးကညီၤအိၣ်ဒီးအသိးစ့ၢ်ကီးန့ၣ်တက့ၢ်. အဝဲသ့ၣ်ကအိၣ်ဒီးတၢ်တိာ်ပာ်တၢ်မုၢ်လၢ်အဖီတၢၣ်, ဒီးပၢ်သးဘိနၤဧၢ တကးဒံးဘၣ် လၢအကအိၣ်ဒီးတၢ်ခုတၢ်ဆှါ တၢ်သူၣ်ပ့ၢ်သးဆှါလၢအတၢ်အိၣ်မူကသ့န့ၣ် ဝံသးစူၤ ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်တၢ်သူၣ်ဆးသးဆးစ့ၢ်ကီးန့ၣ်တက့ၢ်. ဒီးဘၣ်အဝဲသ့ၣ်မ့ၢ်ဖိဒံဖိသၣ်လၢအတၢ်ဆိကမိၣ်ဆိကမး တၢ်သ့ၣ်ညါနၢ်ပၢၢ်တထီၣ်ဘးဒံးဝဲဘၣ်အသိး, ဒီးပၢ်ဧၢ ဟ့ၣ်ဘၣ်က့ၤအတၢ်သူၣ်အိၣ်သးဖးတက့ၢ်. တၢ်ဒိၣ်ထီၣ်ကွ့ၢ်ကွ့ၢ်ဒီးလၢတၢ်သူၣ်သးသီဖီခိၣ် အဝဲသ့ၣ်ကတူၢ်လိာ်ဘၣ်ဝဲ လၢတၢ်တီခိၣ်ရိၣ်မဲလၢအဖံးကၠိခိၣ် တၢ်ဘၣ်ကဟုဘၣ်တၢ်ဘၣ်ကွၢ်ထွဲ အဝဲသ့ၣ်ကအိၣ်ဒီးတၢ်ပာ်ကဲ တၢ်ဒိကနၣ်စ့ၢ်ကီးဖံးကၠိခိၣ်တၢ်သိၣ်တၢ်သီ ကအိၣ်ဒီးတၢ်အဲၣ်ဘၣ်ဖံးကၠိခိၣ် လၢသူၣ်လၢသးနီၢ်နီၢ်ကသ့ဝံသးစူၤ သးကညီၤဟ့ၣ်ဘၣ်အီၤ တၢ်ဂံၢ်တၢ်ဘါ တၢ်သ့ၣ်ညါနၢ်ပၢၢ် တၢ်သူၣ်ဆးသးစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ ဒ်န့ၣ်အသိး ဖံးကၠိခိၣ်စ့ၢ်ကီး အဝဲဘၣ်ကဟုကယာ်စ့ၢ်ကီး လံၤမုၣ်လံၤခွါဖိသ့ၣ်တဖၣ်အံၤ လၢကျဲကဘိဘိလၢတၢ်အီၣ်တၢ်အီပူၤမ့ၢ်ဂ့ၤ, လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢအတၢ်ဒိၣ်ထီၣ်တၢ်ကူၣ်ဘၣ်ကူၣ်သ့ပူၤမ့ၢ်ဂ့ၤ, ဒီးလၢတၢ်ဖံးတၢ်မၤအဖီခိၣ်မ့ၢ်ဂ့ၤ, အကဘၣ်ထုးစုနဲၣ်ကျဲဝဲ ဒီးကဘၣ်သိၣ်လိနဲၣ်ဝဲဒၣ်န့ၣ်လီၤ. ဒီးဆူးစှၤက့ၤဖံကၠိခိၣ်, ဒီးဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပၢ်သးဘိနၤဧၢ, ဒူၣ်ဖိထၢအတၢ်ကီတၢ်ခဲတြီမၤတံာ်တာ်ကလုာ်မံၤမံၤ, ဒီးပၢ်သးဘိနၤဧၢ, ဒူၣ်ကူၣ်သ့ကူၣ်ဘၣ်အီၤစ့ၢ်ကီးလၢတၢ်ပၢဆှၢလံာ်မုၢ်လံာ်ခွါသ့ၣ်တဖၣ်ဒီး အလံာ်မုၢ်ခွါသ့ၣ်တဖၣ်ကအိၣ်ဒီးတၢ်ဒိကနၣ်လၢတၢ်သိၣ်တၢ်ဖီသီဖီခိၣ်နီၢ်နီၢ်ကသ့ဝဲ ဝံသးစူၤဟ့ၣ်ဂံၢ်ဘါမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤဒီး လံာ်မုၢ်လံာ်ခွါမ့ၢ်တၢ်ခွဲးယာ်ကၠိဖိသ့ၣ်တဖၣ် အဝဲသ့ၣ်ကအိၣ်စ့ၢ်ကီးဒီး မိၢ်ပၢ်လၢတခီပၤ မိၢ်တခီပၤပၢ်တခီပၤအိၣ်ဝဲဒၣ် လၢကစၢၢ်ခံကျိကျါ ဘူးတံၢ်ရွှေမျိုးသ့ၣ်တဖၣ်လီၤ. အဝဲသ့ၣ်ကနၢ်ဟူစ့ၢ်ကီး တၢ်အိၣ်အသးလၢထံကီၢ် အတၢ်ဟူးတၢ်ဂဲၤအိၣ်ဝဲစ့ၢ်ကီး, ဒီးလၢတၢ်ဆူးတၢ်ဆါအဂ့ၢ်အကျိၤအိၣ်စ့ၢ်ကီးလီၤ. ပၢ်သးဘိနၤဧၢ, အဝဲသ့ၣ်သုတအိၣ်ဒီးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီနီတမံၤတဂ့ၤ, ကအိၣ်ဘၣ်တၢ်သူၣ်မံသးမုာ်, ဒီးတၢ်နာ်တၢ်မုၢ်လၢ်တၢ်လၢစးသဘိဂံၢ်ဘါ, ကအိၣ်ဒီးတၢ်သူၣ်မံသးမုာ်စ့ၢ်ကီးလၢဖံကၠိဖိအဖီခိၣ် လၢတၢ်ဟ့ၣ်လီၤဝဲဖိမုၣ်ဖိခွါသ့ၣ်တဖၣ်လၢတၢ်ဟဲအိၣ်တၢ်ဆိး, အဝဲသ့ၣ်ဒီးကအိၣ်ဒီး တၢ်သူၣ်မံသးမုာ်သ့ၣ် သးကညီၤဟ့ၣ်ဂံၢ်ဘါမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ဒီးပလံာ်မုၢ်လံာ်ခွါသ့ၣ်တဖၣ်ဒီး ဖဲကၠိတထီၣ်ဒံးအဆၢကတီၢ်ဒီး အိၣ်စ့ၢ်ကီးဖံကၠိခိၣ် တၢ်သိၣ်လိနဲၣ်လိဘၣ်စ့ၢ်ကီးလၢ ဆူတၢ်ထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်ဒီး အဝဲသ့ၣ်ကမၤဘၣ်ဝဲကတၢၢ်, ကမၤလၢတၢ်ခုတၢ်ဆှါ, ကမၤဘၣ်လၢတၢ်သူၣ်အိၣ်သးအိၣ်, လၢတၢ်သူၣ်အိၣ်သးဖးကသ့န့ၣ် သးကညီၤဟ့ၣ်ဂံၢ်ဘါဘၣ်အီၤ, သးကညီၤဆူးစှၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ဒီးပမိၢ်တၢ်အိၣ်ဖှိၣ်စ့ၢ်ကီးလီၤ. ဆၢထၢၣ်စ့ၢ်ကီးလၢပဝဲလူၢ်သီၣ်ဖီဒ့တၢ်ခွဲးယာ်ကၠိဖိအဂီၢ်န့ၣ်လီၤ. ဒီးဆူးစှၤက့ၤပမိၢ်တၢ်အိၣ်ဖှိၣ်, ဒီးဆူးစှၤက့ၤစ့ၢ်ကီးပှၤလၢ မၤဘူၣ်မၤတီၢ်တၢ်ဆီၣ်ထွဲကိးဒံကိးဂၤလၢတၢ်အိၣ်ဖှိၣ်ဖိတဂၤဘၣ်တဂၤ နီၢ်တဂၤစုာ်စုာ်ဒၣ်ဝဲ, ဒီးလၢထံကီၢ်အိၣ်စ့ၢ်ကီးလၢတၢ်သူၣ်အိၣ်သးအိၣ်ဆီၣ်ထွဲပှၤသ့ၣ်တဖၣ်စ့ၢ်ကီး, ဒီးဆူးစှၤက့ၤကိးဒံကိးဂၤဒဲး, ဒီးကမၤန့ၢ်အီၣ်ကဲပူၤတူၢ်ပူၤဒါ, ဒီးကဒိးန့ၢ်ဘၣ်တၢ်သူၣ်မံသးမုာ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကမူဒဲးလဲၣ်တုၤဆူညါ လၢပလူၢ်သီၣ်ဖီဒ့တၢ်ခွဲးယာ်ကၠိဖိ ဃုာ်ဒီးပဝဲဒၣ်ခါဆူညါသ့ၣ်အဝံသးစူၤသးကညီၤဆူးစှၤမၤစၢၤန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး လၢတၢ်ခွဲးယာ်ကၠိဖိအိၣ်အါဖျၢၣ်လၢတၢ်လီၢ်ကိးပူၤဒဲးသ့ၣ်တဖၣ်စ့ၢ်ကီး, ဒီးတၢ်ဆူးဆူးမ့ၢ်ဃီ, ဒီးပၢ်ဧၢ, ဒီးဆူးစှၤက့ၤ လၢတၢ်ဘၣ်ထွဲဒီးတၢ်ကရၢကရိ တၢ်ဘၣ်ထွဲဒီးပှၤတီခိၣ်ရိၣ်မဲ အတၢ်ဘၣ်ထွဲဒီးတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီး ဒီးဆူးစှၤက့ၤကိးဒံကိးဂၤဒဲး, ဒူၣ်ဖိဖျၢၣ်တၢ်ကီတၢ်ခဲ, ဒူၣ်ဖိဖျၢၣ်တၢ်ဆူးတၢ်ဆါ တၢ်တြီမၤတံာ်တာ်ကလုာ်ကလုာ်မံၤစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ပတၢ်အိၣ်ဖှိၣ်အိၣ်စ့ၢ်ကီး ပကျးတဖျၢၣ်လီၤ. ဒီးပကျးတဖျၢၣ်စးသဘိဘျုးဖှိၣ်လီၤ. လၢတၢ်ကီတၢ်ခဲတၢ်ဃံသးစ့ၤဆၢကတီၢ်နာ်က့, ဒီးပစးဘၣ်ပှဲၤဘၣ်ဒံးတၢ်ဂ့ၤဂ့ၤဘၣ်ဘၣ်အဃိဒီးတၢ်ဘျုးဒိၣ်မးလီၤ. ဒီးပဆူးစှၤက့ၤပကျးဖိတဖျၢၣ်အံၤ ပှၤလၢဘၣ်ကွၢ်ထွဲကျးလၢဆါတၢ်ပှဲၤတၢ်နီၢ်နံၤနံၤထူမ့ၢ်ဂ့ၤ, ဟ့ၣ်ဘၣ်တၢ်သူၣ်ဖှံသးစှၤ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒူၣ်ဖိဖျၢၣ်တၢ်ကီတၢ်ခဲ, ဒီးတၢ်ဆါတၢ်ပှဲၤသ့ၣ်တဖၣ်ကလဲၤသးဘၣ်ဘျိးဘၣ်ဒါစ့ၢ်ကီး လၢတၢ်ဃံတၢ်စ့ၤတၢ်ကီတၢ်ခဲဆၢကတီၢ်နာ်က့, ပၢ်ဧၢ, သးကညီၤဆူးစှၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအဆီၣ်ထွဲဘၣ်စ့ၢ်ကီး ပကျးတဖျၢၣ် ပှၤကိးဒံကိးဂၤဒဲးသ့ၣ်တဖၣ်စ့ၢ်ကီး ဆူးစှၤက့ၤ ကိးဒံကိးဂၤဒဲးကဘၣ်ဘျုးဘၣ်ဆိၣ်ဂ့ၤ, ဒီးပၢ်ဧၢ, ကသးခုဒံး လၢပကျးလၢတၢ်သးခုတၢ်အိၣ်ဖှိၣ် အတၢ်ဖံးတၢ်မၤ တၢ်သးခုကစီၣ်အဂီၢ် ခါဆူညါကသ့ၣ်အဃိ သးကညီၤဆူးစှၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ပသ့ၣ်ညါလၢထံတဘ့ၣ်ကီၢ်တဘ့ၣ်အိၣ်ဒီး တၢ်ဟူးတၢ်ဂဲၤအိၣ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ဘျံးဘျုးစၢဆါ တၢ်ဖုၣ်ထီတလီၢ်လိၣ်စ့ၢ်ကီးလီၤ. ပမၤတသ့တၢ်နီတမံၤဘၣ်. ပၢ်သးဘိနၤဧၢ, သ့ဒၣ်တမံၤပကွၢ်ထီၣ်တၢ်ဆူနအိၣ်လီၤ. နမ့ၢ်ကစၢ်လၢကွၢ်လီၤပှၤ, နမ့ၢ်ကစၢ်လၢသူၣ်အိၣ်သးအိၣ်ပှၤသးကညီၤပှၤ, ဒီးပၢ်ဧၢ, နတမၤဝဲဒ်ပတၢ်သူၣ်တၢ်ကမၣ်အသိးဘၣ်, နတဟ့ၣ်ကၣ်ဘၣ်ဒ်တၢ်ဒဲးဘးအသိးဘၣ်. တုၤပကိးထီၣ်စးသးဘိ နမ့ၢ်ကစၢ်လၢအခိၣ်ဆၢဘၣ်ထီဘိအဃိဒီးတၢ်ဘျုးဒိၣ်မးလီၤ. ပၢ်သးဘိနၤဧၢ, ခဲအံၤဒီးစ့ၢ်ကီး ပသ့ၣ်ညါဝဲလၢထံကီၢ်အိၣ်ဒီးတၢ်ဖုၣ်ထီလီၢ်လိၣ်, ထံကီၢ်အိၣ်ဒီး တၢ်ကီတၢ်ခဲလၢထံဖိကီၢ်ဖိသ့ၣ်တဖၣ် လၢခိၣ်နၢ်သ့ၣ်တဖၣ် အတၢ်ဘၣ်ထွဲအဃိန့ၣ်လီၤ. ဒီးသးကညီၤမၤစၢၤဘၣ်က့ၤ ထံကီၢ်ခိၣ်နၢ်လၢပဝဲကီၢ်ပယီၤထံကီၢ်ခိၣ်နၢ်န့ၣ် ကဃုထၢလၢတၢ်ဘၣ်နသး လၢကပၢဘၣ်ပြၢဘၣ်က့ၤ ပကီၢ်ပယီၤထံဖိကီၢ်ဖိသ့ၣ်တဖၣ်လၢတၢ်အဲၣ်တၢ်ကွံတၢ်မၤစၢၤ တၢ်သူၣ်အိၣ်သးအိၣ်ကသ့န့ၣ် သးကညီၤဒီးဃုထၢဒီးမၤစၢၤလီၤဘၣ်စ့ၢ်ကီးန့ၣ်တက့ၢ်. ဒီးဆူးစှၤက့ၤထံကီၢ်ခိၣ်နၢ်ကိးဂၤဒဲးဒၣ်ဝဲ, ကမ့ၢ်ထံကီၢ်ခိၣ်နၢ်သ့ၣ်တဖၣ်လၢကပၢတၢ်ပြးလၢတၢ်ဘၣ်သး ကကွၢ်လီၤအတၢ်ဂံၢ်စၢ်ဘါစၢ်, ဒီးကပၢတၢ်လၢတၢ်တီတၢ်လိၤလၢတၢ်ဘၣ်သးလၢတၢ်အဲၣ်တၢ်ကွံ တၢ်တိစၢၤမၤစၢၤထံဖိကီၢ်ဖိတၢ်ကီတၢ်ခဲကသ့အီၤ ဝံသးစူၤဘှီက့ၤအီၤ ဝံသးစူၤပၢအီၤဒီးသိးစ့ၢ်ကီးဒၣ်ဝဲန့ၣ်တက့ၢ်. ပၢ်သးဘိနၤဧၢ, ဒ်န့ၣ်အသိး ဒီးပစံးဘျုးကစၢ်သးဘိဒိၣ်မး လၢတနံၤအံၤဒီးပနၢ်ဟူဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်မ့ၢ်ဂ့ၤ, လၢတၢ်ဒုးတၢ်ဘါထုကဖၣ်တၢ်, လၢတၢ်ဒုးတၢ်ဘါထုကဖၣ်တၢ်အဂ့ၢ်အကျိၤ လၢပတၢ် ပတၢ်ပာ်စီဆှံလီၤပသးအပူၤမ့ၢ်ဂ့ၤ, ပၢ်ဧၢ, ဒီးဆူၣ်စီက့ၤပဝဲကိးဒံကိးဂၤဒဲး, တၢ်လၢအလိၣ်ဒီးပှၤ ပတၢ်ဂံၢ်စၢ်ဘါစၢၤသ့ၣ်တဖၣ်, လၢပတၢ်တလၢတပှဲၤသ့ၣ်တဖၣ်, လၢတၢ်ဒုၣ်တၢ်ဘါထုကဖၣ်ခါဆူညါ ပကမၤဂ့ၤအါထီၣ်က့ၤပသး, ဒီးပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးပကအိၣ်မူလၢတၢ်ဘၣ်သးအါထီၣ်ခါဆူညါ, ပကပာ်စီဆှံလီၤသးအါထီၣ်ခါဆူညါကသ့အီၤ, သးညီဟ့ၣ်ဂံၢ်ဘါမၤစၢၤပှၤစ့ၢ်ကီးန့ၣ်တက့ၢ်. ဒီးကစၢ်ကလုၢ်ကထါတၢ်မ့ၢ်တၢ်တီလၢပနၢ်ဟူတ့ၢ်ဝဲ, တၢ်ထုကဖၣ်လၢထီၣ်တ့ၢ်ဝဲလၢကစၢ်သးဘိသ့ၣ်တဖၣ်, ပၢ်ဧၢ, ဒီးသးညီဆူၣ်စီဒီးမၤလၢမၤပှဲၤဘၣ်စ့ၢ်ကီးန့ၣ်တက့ၢ်. ဒီးပဒိလီၤအးလီၤက့ၤစ့ၢ်ကီး ပလူၢ်သီဖီဒ့တၢ်ကဟုကယာ်ကၠိဖိ, ဒီးတၢ်ကဟုကယာ်ကၠိဖိကိးဖျၢၣ်ဒဲးလၢလီၢ်ကဝီၤပူၤဒဲး, ဒီးပကျးသဖျၢၣ်စ့ၢ်ကီး, ပၢ်ဧၢ, သးညီဆူၣ်စီက့ၤ မုၢ်နံၤသီလၢကဘၣ်လဲၤခီဖျိဆူညါဒီးပၢအီၤအိၣ်ဒီးအသိးစ့ၢ်ကီးန့ၣ်တက့ၢ်. ဒီးပဝဲဒၣ်ကိးဒံကိးဂၤဒဲးလၢပတၢ်ပာ်ဖှိၣ်လီၤပသး လၢကဆၢကတီၢ်ခဲအံၤတဂၤဘၣ်တဂၤဒၣ်ဝဲ, တၢ်လၢပလိၣ်ဘၣ်အီၤသ့ၣ်တဖၣ်, တၢ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤအိၣ်ဒီးပှၤတဂၤဘၣ်တဂၤဒၣ်ဝဲ, သးညီတိစၢၤမၤစၢၤဘၣ်ပှၤ, သးညီဆူၣ်စီမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိနၤဧၢ, ဒီးပတၢ်ဃ့တလၢတပှဲၤဘၣ်, ပှၤမၤလၢမၤပှဲၤမ့ၢ်ဒီးကစၢ်သးဘိလီၤ. သးညီမၤလၢမၤပှဲၤက့ၤဘၣ်ပှၤ, ဖဲဒၣ်တၢ်ဘၣ်သးလၢနဖိအခရံာ်သးဘိဃ့ဒီးစံးထီၣ်ပတြၢၤက့ၤနၤလီၤ. မူဝဲလီၤတူၢ်လိာ်ပၢ်သးဘိစီဆှံပၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်ပညါဒိၣ်မး လၢဝဲဒၣ်တၢ်ထုကဖၣ်န့ၣ်လီၤ. အခဲအံၤပကလဲၤလၢတၢ်သိၣ်လိခံခါတခါ လၢကဘၣ်တၢ်ဟ့ၣ်ခီဟ့ၣ်နီၤပှၤလၢပတံၤသရၣ်ဒိၣ်ရှ့သး အဝဲမ့ၢ်ဝဲဒၣ် CJC တၢ်အိၣ်ဖှိၣ်သရၣ် ဒီးအဝဲဒၣ်ဒ်မ့ၢ်ပှၤတဂၤ လၢပလုၢ်အီၤတတုၤတခါ လၢအဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်မၢလီၤလၢပှၤဃ့အီၣ်တၢ်ဖိသ့ၣ်တဖၣ်အကျါ မၤကပလဲၤဝဲဒၣ် တဲဝဲဒၣ်တၢ်အိၣ်ဖှိၣ်ဘၣ်လဲၤဒီးအီၣ်တၢ်အီၣ်တသီ, ဒီးပလဲၤဝဲဒၣ် ပထံၣ်ဘၣ်ဝဲဒၣ် ပှၤဃ့အီၣ်တၢ်ဖိသ့ၣ်တဖၣ် အါမးသဝီတဖျၢၣ်န့ၣ် ဒီသဝီန့ၣ် အိၣ်ဒၣ်ထဲပှၤဃ့အီၣ်တၢ်ဖိလီၤ. ဒီသဝီတဖျၢၣ်န့ၣ် အဝဲဒၣ်တီခိၣ်ရိၣ်မဲဝဲဒၣ်ဒီးလဲၤမၤန့ၢ်ဝဲဒၣ် mission ဒီးယထံၣ်သဝီသးပှၢ်မ့ၢ်ဂ့ၤ, ဒီးသဝီဖိတနီၤကဲထီၣ်က့ၤပှၤစူၢ်က့ၤနာ်က့ၤတၢ်လံ. အဃိန့ၣ် ပပကွၢ်တၢ်အိၣ်သးသ့ၣ်တဖၣ်ဒီး ပမၤလိန့ၢ်စ့ၢ်ကီး သရၣ်အဝဲဒၣ်မ့ၢ်ပှၤလၢအဟ့ၣ်လီၤအသး ညိကွံာ်သးလၢတၢ်သးခုကစီၣ်တၢ်ဖံးတၢ်မၤ တီၢ်ယိာ်တၢ်ယိာ် ပှၤတဆိကမိၣ် ပှၤကလဲၤမၤတၢ်သးခုကစီၣ်လၢပှၤဃ့အီၣ်တၢ်ဖိအကျါအဆၢကတီၢ်န့ၣ် ထံၣ်ဘၣ်လၢပတံၤသရၣ်ဒိၣ်ရှ့သး အဝဲဒၣ်ဒီးဟံၣ်ဖိဃီဖိဒီးဖိမုၣ်ဖိခွါသ့ၣ်တဖၣ် အဝဲသ့ၣ်လဲၤဒီးဟ့ၣ်လီၤအသးန့ၣ်လီၤ. အဃိန့ၣ် တနံၤညါအံၤ ပကွဲမုာ်အီၤ လၢတံၤသရၣ် ဟဲဟ့ၣ်ကပၤ lecture တဆၢကတီၢ် လၢတၢ်ဒုၣ်တၢ်အီၣ်တလါတဘျီန့ၣ်လီၤ. သးဝံၣ်ဘၣ်သ့ၣ်ညါစ့ၢ်ကီးပဒီပုၢ်ဝဲၢ်ကိးဂၤဒဲးလီၤ. ပဝဲလၢအကွၢ်တၢ်လၢ တၢ်န့ၣ် လၢ Zoom သ့ၣ်တဖၣ်အဆၢမံၤတပ့ၢ်န့ၣ် ပပျးဝဲလၢ Facebook လၢပပျးက့ၤလၢ YouTube channel လၢဆီဒံသီ Christ Church န့ၣ် ပကွၢ်အီၤဖျါရှဲရှီဒီးစ့ၢ်ကီးန့ၣ်လီၤ. အမ့ၢ်စ့ၢ်ကီးတၢ်တခါလၢဘိးဘၣ်သ့ၣ်ညါ လၢပဝဲသ့ၣ်တဖၣ် ပရ့လၢမဲာ်သကိးမဲာ်ဒံသ့, ပမ့ၢ်အဲၣ်ဒိးနုာ်ကွၢ်လၢ YouTube အပူၤန့ၣ် ပကွၢ်လၢဆီဒံသီ Christ Church ပူၤစ့ၢ်ကီးသ့ဝဲဒၣ်န့ၣ်လီၤ. အခဲအံၤ ပဟ့ၣ်တၢ်ဆၢကတီၢ် လၢပတံၤသရၣ်ဒိၣ်ရှ့သး လၢမ့ၢ်ဒၣ်တၢ်သိၣ်လိခံခါတခါ လၢတနံၤအံၤပကအိၣ်လၢကစၢ်ယွၤအမဲာ်ညါ, ဒီးမၤလိသကိး, ဒီးဟံးန့ၢ်သကိး ကစၢ်ယွၤတၢ်ကတိၤတၢ်ဒီးပဝဲသ့ၣ်တဖၣ် လၢခီဖျိလၢအဝဲန့ၣ်လီၤ. က့ၤပဟ့ၣ်တၢ်ဆၢကတီၢ်လၢပတံၤသရၣ်စုပူၤန့ၣ်လီၤ. ကဲ, တၢ်ဘျုးဒိၣ်မးလီၤ. တၢ်ထုကဖၣ်စၢၤဒီး ပအိၣ်တဂၤတဂၤတ down မး, ပအိၣ်တဂၤတ down ဖိ, တၢ်အိၣ်ဖှိၣ်တဖုဒီးတဖုလဲၤအပိာ်စၢ်ဖိတဒ်သိးဘၣ်. မ့မ့ၢ်ပဝဲကၢ်ဒီး ပကဝီၤ ဝိုင်းထိုင်ပြီးတော့မှ ကျမ်းစာဆွေးနွေးနော်, ပတၢ်တကလဲၤအိၣ်ပိာ်စၢ်န့ၣ်, ဒ်လဲၣ်ဒ်လဲၣ်ကစၢ်ယွၤအဘျုးအဖှိၣ်လီၤ. ဒီးတဂီၤညါအံၤန့ၣ် ယဟဲဒီးဆ့ၣ်နီၤ ဒီးယထံၣ်လီၤက့ၤ ယတၢ်ဂံၢ်စၢ်ဘါစၢ်မနုၤလဲၣ် ဆၢဒီး အပူၤက ပဖိမုၣ်သရၣ်မုၣ် သိၣ်လိလံာ်စီဆှံ, ဒီးဖိမုၣ်ကပဝဲၢ်မၤအဲၣ်ထူ ဘါထုကဖၣ်, ယတနၢ်ဟူနီတဘီဘၣ်, ယတနၢ်ဟူနီတဘီဒီး ယသ့ အယနာ်အံၤန့ၣ် ဃၢဒိၣ်လီၤအါမးဒီး အဃိဒီးယမ့ၢ်ကတိၤတၢ်န့ၣ်ကဒိၣ်ဒီးတစဲး, အဃိဒီးသ့ၣ်နီၣ်ယၤလၢတၢ်ထုကဖၣ်စ့ၢ်ကီး အခဲန့ၣ် တဘျီတဘျီသရၣ်ဒိၣ်အဲၣ်လီၤလၢတဲမနုၤဒီး ယတနၢ်ဟူဘၣ်. အဝဲဘၣ်ပျးစူးပျးခီၣ်ယၤ, ဘါထုကဖၣ်စ့ၢ်ဘါထုကဖၣ် ဟီသရၣ်စ့ၢ်ဟီသရၣ်, ဒီးပအိၣ်ဒီးပတၢ်လၢကတၢၢ်လၢအဃိဒီး တနံၤညါအံၤန့ၣ် ပနံၣ်ပလါအါထီၣ်အါထီၣ်လံ, အဃိဒီးပကဘၣ်မ့ၢ်ဖိတဖၣ်လၢသူၣ်ဘူၣ်သးစူၤကစၢ်ယွၤအအိၣ်န့ၣ် အါထီၣ်အါထီၣ်န့ၣ် မ့ၢ်ကစၢ်ယွၤအတၢ်သိၣ်လိပှၤ ဒီးတချုးလၢပလဲၤလၢတၢ်မၤလိန့ၣ် ယအဲၣ်ဒိးတီၣ်ထီၣ်တၢ်ထုကဖၣ်ဖိတဘီ, တၢ်အိၣ်ဖှိၣ်ကိးဖုဒဲးန့ၣ် ကဘၣ်အိၣ်ဒီးတၢ်သးခုကစီၣ်အတၢ်ဖံးတၢ်မၤအလီၢ်အကျဲ, ခဲအံၤန့ၣ် ပဖိခွါသရၣ်ဒိၣ်အိၣ်ဒီးအတၢ်မၢလီၤခံခါ ဒီးပဆၢမုၢ်လၢ်လၢပတၢ်အိၣ်ဖှိၣ်ကိးဖုဒဲးန့ၣ် ကအိၣ်ဒီးအတၢ်သးခုကစီၣ်အပျီသ့ၣ်တဖၣ်တတီၤဘၣ်တတီၤ, ဒီးပဝဲ ပတၢ်အိၣ်ဖှိၣ်ဒုး ခဲဒဲးလီၤစဲးန့ၣ် ပအိၣ်ဒီးပတၢ်အိၣ်ဖှိၣ်အတၢ်မၢလီၤယဲၢ်ခါ, ဒီးပပာ်အီၤဒ်အမ့ၢ် ပပာ်လီၤတၢ်အိၣ်ဖှိၣ်သရၣ်မုၣ်သရၣ်ဖိသ့ၣ်တဖၣ်န့ၣ်ဒုးန့ၣ် အိၣ်လွံၢ်ခါ အိၣ်ဒီးတၢ်ဘါယွၤအသရိာ်, ဒီးပဘှီန့ၢ်တၢ်မၢလီၤအဟံၣ် ပှၤမၤတၢ်ဖိအဟံၣ်ဒီး လီၤဆီဒၣ်တနံၤညါ ခဲကီၢ်တနွံန့ၣ် ပကလဲၤဆူပူၤတလဲၣ်န့ၣ် ပကမၤဂ့ၤလီၤတဟီကဲ ဒီးတနံၤညါန့ၣ် ပအိၣ်ဒီးပတၢ်တိာ်ပာ်လၢပကမၤစ့ၢ်ကီး ပၠီၣ်ကီ တၢ်အိၣ်ဖှိၣ်ဟီကဲဖိ, အဝဲအံၤန့ၣ် မ့ၢ်တၢ်အိၣ်ဖှိၣ်လၢပသူၣ်ထီၣ်တ့ၢ်လံသ့ၣ်တဖၣ် ပကဘၣ်မၤန့ၢ်အီၤ နောက်ဆက်တွဲ ဒီးအခဲအံၤန့ၣ် တနံၤညါအံၤန့ၣ် ပအိၣ်ဒီးပတၢ်တိာ်ပာ်လၢပကမၤအါလီၤတၢ်မၢလီၤသၢခါ, တၢ်မၢလီၤသၢခါန့ၣ် ခံခါဒုန့ၣ်လီၤတံၢ်လံ, တၢတခါဒုန့ၣ် ကမ့ၢ်ဖဲ ပလဲၤဆူ လိတ်သိး ဆူ ကျောက်တိုင် လိတ်သိး အဝဲန့ၣ် ဖဲမဟါဆၢဒီး လဲၤတၢ်အကျဲ အဝဲန့ၣ် ကိးလၢ ကျောက်လုံးကြီး, ကျောက်လုံးကြီး န့ၣ် တၢ်အိၣ်ဖှိၣ်တအိၣ်နီတဖုဖုဒံးဘၣ်အဃိဒီး အဖဲန့ၣ်ပအိၣ်ဒီးပတၢ်တိာ်ပာ်လၢပကစးထီၣ် တၢ်မၢလီၤအသီဖဲန့ၣ် ဒီးပလဲၤတဲာ်ပီၣ်တဲာ်ပီဒီး ခိၣ်နၢ်သ့ၣ်တဖၣ်န့ၣ်ဝံၤလံ, တယံာ်ဘၣ်ဒီးပကစးထီၣ်အဃိဒီး သ့ၣ်နီၣ်ပှၤလၢတၢ်ထုကဖၣ်ခံမံၤတမံၤန့ၣ် ပအိၣ်ဒီးပတၢ်တိာ်ပာ်လၢပကမၤဖဲ ယံာ်ရၢၡ့ ဒီးအခဲန့ၣ်န့ၣ် လီၤဆီဒၣ်တၢ် သရၣ်သရၣ်မုၣ်ဖိဒုးအဝဲသ့ၣ်အိၣ် အဝဲသ့ၣ်မၤတ့ၢ်လံဝဲလံ, ဒီးက join ယံာ်ဝဲလၢ ပတၢ်အိၣ်ဖှိၣ်အဃိဒီး ပအိၣ်ဒီးပတၢ်တိာ်ပာ်လၢပကမၤအါလီၤတၢ်မၢလီၤသၢခါ, ခံခါဒုန့ၣ် သ့ၣ်ညါလံ, အတခါဒုန့ၣ် ပကဘၣ်လဲၤ တဲာ်ပီၣ်ဒီးခိၣ်နၢ်သ့ၣ်တဖၣ်ဒီးအိၣ်ဒံးအဃိဒီး သ့ၣ်နီၣ်ပှၤလၢတၢ်ထုကဖၣ် ပတၢ်မၢလီၤ တနံၤညါအံၤန့ၣ် ပနာ်လၢကအါထီၣ်တၢ်လီၢ်သၢတီၤ အဃိသတးဒီး သ့ၣ်နီၣ်ပှၤလၢတၢ်ထုကဖၣ်ဒ်အမ့ၢ် ပပှၤမၤသကိးတၢ်သ့ၣ်တဖၣ်အသိး, ဒီးဖဲလၢသုဒုၣ်တၢ်အီၣ်တၢ်အီမ့ၢ်ဂ့ၤ, တၢ်ဘူၣ်တၢ်ဘါလၢဟံၣ်တဂၤဘၣ်တဂၤမ့ၢ်ဂ့ၤန့ၣ် သ့ၣ်နီၣ်ဘၣ် ပဝဲ တၢ်မၢလီၤလၢအအိၣ်တ့ၢ် ဒီးတၢ်မၢလီၤလၢအသီလၢ ပကမၤအသီကဒီးသ့ၣ်တဖၣ်အဂီၢ်န့ၣ်စ့ၢ်ကီး သ့ၣ်နီၣ်ပှၤ, ဒီးမ့မ့ၢ်တၢ်မၢလီၤအသီဖိခံတီၤဒုန့ၣ်အိၣ်ဒီး အပှၤမၤတၢ်ဖိစုာ်စုာ်လၢပဃုထၢပာ်စၢၤတ့ၢ်လံအဃိဒီး ပှၤမၤတၢ်ကအိၣ်ဒီးတၢ်သးတီတၢ်ကျဲးစၢးဂဲၤလိာ် လၢ အဆၢကတီၢ်ဖုၣ်ဖုၣ်ဖိအပူၤန့ၣ် ကကဲထီၣ် နီၣ်ဂံၢ်အါအါ ပလိၣ်ဘၣ်တၢ်ထုကဖၣ်လီၤ. ပဃ့ဘါထုကဖၣ်. ပပၢ်ပယီၤဒီးပကစၢ်ဧၢ, ပစံးဘျုးက့ၤနၤ, နမ့ၢ်ပကစၢ်လၢအမူဒီးအဲၣ်ပှၤ, နတလဲၤသဒၣ်ပှၤနီတဘျီဘၣ်, ဒီးနတကွံာ်တ့ၢ်ကွံာ်ပှၤဘၣ်. ဆၢကတီၢ် ခ့ခါတၢ်မၤအသးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဘၣ်အယူၢ်အလီၢ်တအိၣ်ဘၣ်. ကယဲၢ်မ့ၢ်ပှၤလၢအသးသူအသးလၢနၤ, ကယဲၢ်မ့ၢ်ပှၤလၢအသးသူအသးလၢနကလုၢ်ကထါသ့ၣ်တဖၣ်အဂီၢ်န့ၣ်, နအိၣ်ဒီးနတၢ်ကတဲာ်ကတီၤလီၤလီၤဆီဆီလၢကျဲအါဘိ, ပစံးဘျုးက့ၤနၤလီၤ. တဂီၤညါအံၤ လီၤဆီဒၣ်ခရံာ်တၢ်အိၣ်ဖှိၣ်ဆီတံၢ်သီ ဖိမုၣ်ဖိခွါသ့ၣ်တဖၣ်, တနံၤအံၤန့ၣ် အဝဲသ့ၣ် အိၣ်ဒီးတၢ်တိာ်ပာ်လီၤလီၤဆီဆီ ဒ်အမ့ၢ်တၢ်ဒုၣ်တၢ်အီၣ်တၢ်အီအဆၢကတီၢ် ဒီးတၢ်ထုကဖၣ်သးကွံာ်ကညးအသိးန့ၣ်, ပစံးဘျုးက့ၤနၤလၢနဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးဖိဒံလၢ နထိးဘၣ်အဝဲသ့ၣ်တဖၣ်ဟဲဒီးပာ်ဖှိၣ်အသး, ဒီးဟဲစံးဘျုးဘူၣ်ထီၣ်ဘါထီၣ် သကွံာ်ကညးထီၣ်ဒီးဆူနအိၣ် လၢနတၢ်အိၣ်ဖှိၣ်အဂီၢ်, လၢနဘီနမုၢ်အဂီၢ်, ဒီးလၢအဝဲသ့ၣ်ဒူၣ်ဖိထၢဖိအဂီၢ်ဒီး ပစံးဘျုးက့ၤယွၤလီၤ. အကတီၢ်ခဲအံၤစ့ၢ်ကီးန့ၣ် ပကဟံးန့ၢ်သကိးသးအတၢ်ဂံၢ်တၢ်ဘါ တတီၤဘၣ်တတီၤ ကစၢ်ယွၤကတိၤတၢ်ဒီးပှၤ, အိၣ်ဒီးပှၤ, သိၣ်လိပှၤ, ဃုကယာ်ပှၤ, ယွၤသးစီဆှံကစၢ်ဧၢ, ဒုးနၢ်ပၢၢ်ပှၤန့ၣ်တက့ၢ်. ဆိၣ်ဂ့ၤက့ၤနကလုၢ်ကထါ, ဒီးဆိၣ်ဂ့ၤက့ၤပဝဲဒၣ်ခဲလၢာ်, ထဲလၢယ့ၣ်ၡူးအမံၤန့ၣ် ပဃ့စံးဘျုးသကိးနၤ ပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. မၤကသရၣ်ဒိၣ်လဲၣ် ပလဲၤမၤတိုင်းမှူးခဲဆိဒီး တၢ်အိၣ်ဖှိၣ်ကိးပူၤဒဲးန့ၣ် ပှၤဆှၢဖိ တောက်တောက်တောက်ဒီး ယစၢ်န့ၣ်က့ၤယလဲၤ, ဒီးအဝဲက့ၤထီၣ်လီၤဒီးတဲယၤဒ် တနွံညါအံၤ မုၢ်ယဲၢ်နံၤ 9 နၣ်ရံၣ် တုၤ 11 နၣ်ရံၣ် နကဘၣ်ယတၢ်ကစီၣ် ယဲန့ၣ် ယအၢၣ်လီၤတ့ၢ်တၢ်ဒီးအီၤလံန့ၣ် ဘုရားသခင်အတွက်ဆိုလို့ရှိရင် တပ်ရင်းတို့ ထခေါ်လဲတာ ယအိၣ်ဒီးယတၢ်အၢၣ်လီၤအီၤလီၤဒ်န့ၣ်, ဒီး ယအၢၣ်လီၤအကစီၣ်ဒီး ဘၣ်ဆၣ်ဒီး ယပြန်ဆိကမိၣ်က့ၤ အဝဲန့ၣ် မ့ၢ်မၤဒ်မၤလိာ် တိုက်ရိုက် live လွှင့်တယ်ဆိုတော့လေ, ဆိုတော့ယဲန့ၣ် ယဖျိထီၣ်လံာ်စီဆှံလၢ 84 န့ၣ်ဒီး ယမၤတၢ်ကဘူးကပှဲၤလီၤအနံၣ် 40 လံ. ဘၣ်ဆၣ်ဒီးယမၤတၢ်ထဲပယီၤ, ပယီၤတၢ်သးခုကစီၣ်လၢပယီၤကျါစ့ၢ်ဒီး ပှၤကညီကလဲၣ် ယတသူအီၤသ့ ဘျဲဘျဲဘျီဘျီနီၤ, နဲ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  ယသ့သူတသ့ဘၣ်အဃိဒီး တိုက်ရိုက်လွှင့် live လွှင့်တဲ့အခါကျတော့ နည်းနည်းတော့ အခက်အခဲလေးရှိတယ်. အဃိဒီးတနံၤညါအံၤစ့ၢ်ကီးန့ၣ် ယ သိပ်ပြီးတော့ အရေးကြီးလို့ နည်းနည်းလေး ပြောချင်တာဆိုရင်တော့ ယကသူကပယီၤကျိာ်တစဲးနီၤ. ဘၣ်မနုၤဆိုတော့ ဒ်သိးပကန့ၢ်ဘၣ်သးအတၢ်ဂံၢ်တၢ်ဘါအဃိဒီး ပကဖးသကိးလံာ်စီဆှံသၢတီၤ, ပှၤလၢအလံာ်စီဆှံအိၣ်မး, ပှၤလၢအလံာ်စီဆှံအိၣ်, မ့ၢ်တၢ်မၤလိလံာ်စီဆှံစိၤဒီး ပထမတတီၤန့ၣ် လံာ်ယၡါယၤ 27, လံာ်ယၡါယၤအဆၢဒိၣ် 27 အဆၢဖိ 2 တုၤလၢ 6, ပကဖးသကိးနၤ. လံာ်ယၡါယၤအဆၢဒိၣ် 27 အဆၢဖိ 2 တုၤလၢ 6, ယတၢ်လၢပယီၤကျိာ်, ကဲ အဆၢဒိၣ် 2 အဆၢဖိ, အဆၢဒိၣ် 27 အဆၢဖိ 2 ပတုၤလၢ 6, ကဲပကဖးသကိး. တၢ်လၢမုၢ်တနံၤန့ၣ် သးအုးထီၣ် စပံးထံအစပံးလီၤန့ၣ်တက့ၢ်. တၢ်လၢယွၤမၤအံၤယကွၢ်အီၤ, ဒီးယကမၤဘၣ်ဆိးအီၤဒီးပနၢ်ဒဲး, ဒ်ပှၤသုတမၤအၢအီၤ, ဒီးယကကွၢ်လီၤအီၤလၢမုၢ်မဆါဆဲးလၢမုၢ်နၤလီၤ. မ့တမၤဒ်န့ၣ်ဒီး, မ်ပဟံးန့ၢ်ယဂံၢ်ယဘါ, ဒီးမၤဃူမၤဖိးတၢ်ဒီးယၤတက့ၢ်. တၢ်ဃူတၢ်ဖိးမ်အမၤဒီးယၤတက့ၢ်. ယကဖးလၢပယီၤကျိာ်တစဲးလၢ ထိုကာလ၌ စပျစ်ဥယျာဉ်ကို အကြောင်းပြု၍ ဤသို့သီချင်းဆိုကြလော့။ ငါထာဝရဘုရားသည် ဥယျာဉ်စောင့်ဖြစ်၏။ မခြားမလပ် ရေလောင်းမည်။ အဘယ်သူမျှ မဖျက်ဆီးစေခြင်းငှာ နေ့ညဉ့်မပြတ် ငါစောင့်ရှောက်မည်။ ငါအမျက်ငြိမ်းပြီ။ ဆူးပင်များကို ငါ့ကိုပြိုင်ဆိုင်လျှင် သူတို့ကို ငါစိတ်ချခြင်းငှာ တိုက်၍ တပြိုင်နက် မီးရှို့မည်။ သို့မဟုတ် ငါ၏အစွမ်းသတ္တိကို ကိုးစား၍ ငါနှင့်မိဿဟာယဖွဲ့ကြလော့။ ငါနှင့်မိဿဟာယဖွဲ့ကြလော့။ နောင်ကာလ၌ ယာကုပ်သည် အမြင့်ကြလိမ့်မည်။ ဣသရေလသည် စိမ်းလန်း၍ အဖူးအငုံထွက်သဖြင့် လောကီနိုင်ငံအသီးသီးနှင့် ပြည့်စေလိမ့်မည်။ အဝဲန့ၣ်လၢပယီၤကျိာ်, ကဲပကဖး 21, 21 န့ၣ် ဝံယၡါယၤအဆၢဒိၣ် 5, ဝံယၡါယၤအဆၢဒိၣ် 5 ပကဖးအဆၢဒိၣ် 1 တုၤလၢ 7, အန့ၣ် 10% တသ့နၤ, ဝံယၡါယၤအဆၢဒိၣ် 5 အဆၢဖိ 1 တုၤလၢ 7. ဒီးခဲကနံၣ်အံၤ ပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤ, ဒီးပှၤယူဒၤဖိအကျါဧၢ, စံၣ်ညီၣ်လၢ် ယၤဒီးယစပံးအလီၢ်န့ၣ်တက့ၢ်. တၢ်မၤလၢယစပံးအလီၢ်အဂီၢ် ယတမၤဘၣ်န့ၣ် အိၣ်ဒံးမနုၤတမံၤလဲၣ်. ယကွၢ်လၢ်လၢအကသးစပံးသး, ဒီးသးထီၣ်စပံးသးအမံၤန့ၣ် မ့ၢ်အဘၣ်မနုၤလဲၣ်. ဒီးခဲကနံၣ်အံၤဟဲမး, ယကဘိးဘၣ်သ့ၣ်ညါသုလၢ တၢ်လၢယကမၤအီၤလၢယစပံးလီၢ်အဂီၢ်လီၤ. ယကထုးထီၣ်ကွံာ်အကရၢ, ဒီးကကဲထီၣ်တၢ်အီၣ်ဆၣ်အလီၢ်, ယကမၤလီၤပှီၢ်အခိၣ်ဒု, ဒီးကကဲထီၣ်တၢ်ယီၤလီၢ်လီၤ. ဒီးယကပာ်အီၤလၢတၢ်အိၣ်သယုၢ်, တၢ်တပဲာ်ဃိဘၣ်, ယကကတဲာ် တၢ်စူၢ်တၢ်မဲကမဲထီၣ်, အၤမ့ၣ်. ကဲတနံၤညါအံၤန့ၣ် ပကလဲၤတၢ်ဂ့ၢ်မိၢ်ပှၢ်အခိၣ်တီ ကစၢ်ယွၤအတၢ်တိာ်ကျဲၤ ဒီးပှၤကညီအတၢ်ဟံးကၣ်. ကစၢ်ယွၤအတၢ်တိာ်ကျဲၤ ဒီးပှၤကညီအတၢ်ဟံးကၣ်, ဒီးပမ့ၢ်တဲလၢပယီၤကျိာ်န့ၣ် ထာဝရဘုရား၏ အကြံအစည်နှင့် လူသားတို့၏ တုံ့ပြန်မှု. အဃိဒီး ယကညးကတိၤတစဲးနီၤ ဒ်သိးဒီး ယကတိၤလၢအိၣ် အားရှိသွားအောင်နော် ပဒိးလၢ တည်ဆောက်စရာလည်း ဖြစ်သွားအောင်နော်. တနံၤညါအံၤန့ၣ် ပဝဲဖိလံၤ လၢပဆ့ၣ်နီၤဖဲအံၤကိးနၤဂၤန့ၣ် တၢ်လၢပဘၣ်သ့ၣ်ညါလီၤတံၢ်လီၤဆဲးန့ၣ် တနံၤညါအံၤန့ၣ် ပအိၣ်မူလၢ ကစၢ်ယွၤအသးသမူ, ဘုရားသခင်ရဲ့ ဝိညာဉ်တော်နဲ့ ငါတို့ အသက်ရှင်တာ. အဃိဒီးတနံၤညါအံၤန့ၣ် ပမူအံၤန့ၣ် ပသးသမူအံၤန့ၣ် တမ့ၢ်ပတၢ်ဘၣ်. မ့ၢ်ကစၢ်ယွၤဒိးငါဃာ်ပှၤတစိၢ်တလီၢ်ဖိလီၤ. ပသးသမူအံၤန့ၣ် မ့ၢ်ယွၤအတၢ်. ဘၣ်ဆၣ်ဒီးခဲအံၤန့ၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကအိၣ်မူ. အဃိသတးဒီး တနံၤညါအံၤန့ၣ် ကစၢ်ယွၤပှၤတၢ်ကူၣ်ဘၣ်ကူၣ်သ့ ကစၢ်ယွၤတၢ်သ့ၣ်ညါ, တၢ်သးဆး, တၢ်သ့နီၣ်ဖးပဲာ်ဖးတၢ်အဘၣ်တဘၣ်, ဂ့ၤတဂ့ၤ, ကြၢးတကြၢး, ကစၢ်ယွၤဟ့ၣ်ပှၤတၢ်သ့ၣ်ညါဒီးကစၢ် ဒ်သိးပနီၣ်ဖးပဲာ်ဖးတၢ်အဂ့ၤတဂ့ၤဘၣ်တဘၣ် ကြၢးတကြၢးကသ့အဂီၢ်န့ၣ် ကစၢ်ယွၤဟ့ၣ်ပှၤခိၣ်နူာ်လၢပကနီၤဖးအီၤ တဘျီဃီန့ၣ် ကစၢ်ယွၤဟ့ၣ်ပှၤတၢ်သဘျ့တဘျီဃီလၢ ဒ်နနီၤဖးန့ၣ်အဲၣ်ဒိးဃုထၢအသိးလိၤလိၤလးလးလီၤ. ကစၢ်ယွၤတမၤတံာ်တာ်ပှၤနီတမံၤမံၤဘၣ်. ဘၣ်ဆၣ်ဒီး ကစၢ်ယွၤပာ်လီၤတ့ၢ်န့ၢ်ပှၤအကလုၢ်ကထါ တၢ်တမံၤအံၤန့ၣ် နမ့ၢ်မၤန့ၣ် ကကဲထီၣ်တၢ်ဆိၣ်ဂ့ၤဒ်န့ၣ်, ဘၣ်ဆၣ်ဒီးတၢ်ဂ့ၢ်တမံၤအံၤန့ၣ် နမ့ၢ်မၤန့ၣ် ကမ့ၢ်တၢ်အၢဆိၣ်အၢလၢနဂီၢ်ဒ်န့ၣ်, ကစၢ်ယွၤပာ်တီၢ်န့ၢ်ပှၤအကလုၢ်ကထါ တၢ်ဆိၣ်ဂ့ၤဒီးတၢ်ဆိၣ်အၢ. အဃိဒီး တနံၤညါအံၤန့ၣ် ယမ့ၢ်မၤဒ်န့ၣ်န့ၣ် ယကဘၣ်ဆိၣ်ဂ့ၤ, ဒီးယဖိယလံၤယစၢၤယသွၣ်ကဘၣ်ဆိၣ်ဂ့ၤ. ယမ့ၢ်မၤဒ်အဃိဒီး ယဖိယလံၤ ယကဘၣ်ဆိၣ်အၢ, ယဖိယလံၤကဘၣ်ဆိၣ်အၢ. အဃိဒီး တနံၤညါအံၤန့ၣ် ကစၢ်ယွၤဟ့ၣ်ပှၤသးလၢအနီၤဖးပဲာ်ဖး တၢ်ဂ့ၤတၢ်အၢ ဟ့ၣ်က့ၤပှၤလၢလၢပှဲၤပှဲၤအဃိဒီး ပအိၣ်မူလၢဟီၣ်ခိၣ်အံၤန့ၣ် ပကဃုထၢဒ်လဲၣ်ဒ်လဲၣ်, ပကအိၣ်မူဒ်လဲၣ်ဒ်လဲၣ်န့ၣ် အဝဲန့ၣ်အိၣ်လၢပစုပူၤလီၤ. တနံၤညါအံၤန့ၣ် ပအိၣ်မူန့ၣ်မ့ၢ်ကစၢ်ယွၤအဘျုး, မ့ၢ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ် အတၢ်သူၣ်ကညီၤသးကညီၤ. အဃိသတးန့ၣ် တနံၤညါပအိၣ်ဘၣ်တ့ၢ်လၢမုၢ်မဆါတနံၤညါအံၤ အဒိၣ်ကတၢၢ်န့ၣ် ပသ့ၣ်ညါထံၣ်ဘၣ်က့ၤယွၤအမ့ၢ်အတီ ဒီးပကဟ့ၣ်ဝဲတၢ်မူအထူအယိာ်ဃုာ်ဒီးပယွၤပကစၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီလံအဃိဒီး ပသးသမူအတၢ်လဲၤဆူညါန့ၣ် ပကမူသကိးဒ်လဲၣ်, ဒီးပကဃုထၢသကိးကျဲဒ်လဲၣ်န့ၣ် အဝဲန့ၣ်အိၣ်လၢပဝဲတဂၤဘၣ်တဂၤစုာ်စုာ် ပဆုံးဖြတ်ချက်အပူၤလီၤ. အဃိသတးဒီးန့ၣ် တနံၤညါအံၤန့ၣ် ပကမၤလိ ကစၢ်ယွၤအတၢ်တိာ်ကျဲၤဒီးပှၤကညီအတၢ်ဂ့ၢ်က့ၤ ထာဝရဘုရားရဲ့ အကြံအစည်နဲ့ လူသားတို့ရဲ့ တုံ့ပြန်မှု ကစၢ်ယွၤတ့လီၤပာ်လီၤ ပှၤကညီ လၢအဂ့ၢ်ဒ်တၢ်သးလီၤခီဂာ်ဂာ်န့ၣ် ကစၢ်ယွၤအိၣ်ဒီးအတၢ်ကွၢ်စိတၢတမံၤန့ၣ် ကမ့ၢ်ပှၤလၢအအိၣ်ဒီးတၢ်လၢတၢ်ပှဲၤ, ကစၢ်ယွၤကတဲာ်ကတီၤဂ့ၢ်ဒ်တၢ်သးလီၤလၢလၢပှဲၤပှဲၤလၢပှၤကညီအဂီၢ်, ကစၢ်ယွၤကတဲာ်ကတီၤ စိတ်ကြိုက် လၢပှၤလၢအကတ့လီၤအဂီၢ်ဝံၤမးဒီး ကစၢ်ယွၤတ့လီၤပှၤကညီ အဃိဒီး တၢတမံၤန့ၣ် ကစၢ်ယွၤအတၢ်ကွၢ်စိအတၢ်တိာ်ကျဲၤလၢပှၤကညီအဂီၢ်န့ၣ် ကယဲၢ်မ့ၢ်အဖိအလံၤလၢအဃုထၢဝဲတမံၤလၢ်န့ၣ် ကကဲထီၣ်ယွၤအပှၤဘၣ်ဆိၣ်ဂ့ၤ ဒီးခံမံၤတမံၤန့ၣ် ကစၢ်ယွၤကတဲာ်ကတီၤတၢ်ခဲလၢာ်ခဲဆ့လၢအဂီၢ်လၢလၢပှဲၤပှဲၤလံအဃိဒီး အရာရာအားလုံး ပြည့်စုံခြင်း၌ ပြင်ဆင်ထားပြီး ဖြစ်တဲ့အတွက် ကစၢ်ယွၤတၢ်လၢအတိာ်ပာ်ဝဲခံမံၤတမံၤန့ၣ် ပှၤကညီလၢအဝဲဒၣ်တ့လီၤဝဲန့ၣ် ကဒိကနၣ်အီၤ, ဒီးသၢမံၤတမံၤန့ၣ် ပှၤကညီလၢအတ့လီၤဝဲတဂၤန့ၣ် ကရ့လိာ်အသးဒီးအီၤ, တၢ်လံာ်စီဆှံတဲဝဲဒၣ်လၢ တုၤမုၢ်ခုၣ်လီၤ, ပှၤကညီတဲ တုၤမုၢ်ခုၣ်လီၤအဆၢကတီၢ်န့ၣ် ကစၢ်ယွၤဟဲလီၤ ဒီးရ့ဒီးအဖိသ့ၣ်တဖၣ် ကစၢ်ယွၤဒီးပှၤကညီန့ၣ် ကစၢ်ယွၤအဲၣ်ဒိးရ့ဒီးအဖိလံၤသ့ၣ်တဖၣ် ရင်းရင်းနှီးနှီး ပယီၤတဲလၢ မိတ်သဟာယ, အဃိဒီးကစၢ်ယွၤတ့လီၤပှၤကညီ အတၢ်ကွၢ်စိသၢဘီတဘီန့ၣ် မ့ၢ်ကရ့လိာ်အသးဒီး အစုအတၢ်ဘၣ်တ့ ပှၤကညီသ့ၣ်တဖၣ်, အန့ၣ်မ့ၢ်ကစၢ်ယွၤ အတၢ်ကွၢ်စိလၢအတ့လီၤပာ်လီၤပှၤကညီ, အဃိဒီးတနံၤညါအံၤန့ၣ် ပဝဲဖိလံၤသ့ၣ်တဖၣ်ကိးဂၤဒဲးန့ၣ် တုၤမ့ၢ်ပကဲထီၣ်ပှၤခရံာ်ဖိလံန့ၣ် ဆူတၢ်ဘူၣ်တၢ်ဘါအလီၢ်လၢယွၤအမဲာ်ညါ ပဟဲတီၢ်လီၤရ့ဒီးယွၤ, ကစၢ်ယွၤအဲၣ်ဒိးရ့ဒီးပှၤ, ပဝဲစ့ၢ်ကီးပကဘၣ်မ့ၢ်ဖိတဖၣ်လၢအအဲၣ်ဒိးရ့ဒီးကစၢ်ယွၤ, အန့ၣ်ပပှၤခရံာ်ဖိအတၢ်အိၣ်မူန့ၣ် ကမ့ၢ်ပတၢ်ဒ်န့ၣ်အသိး, အဃိဒီး တနံၤညါအံၤန့ၣ် တၢ်လၢပကမၤလိအသီကဒီးတတီၤဖိန့ၣ် ပဒုးဖိတၢ်ဖိယံာ်တစဲးအဃိဒီး ကစၢ်ယွၤတဲဘၣ်စီၤအၤဒၣ်လၢ သ့ၣ်လၢအသ့ၣ်ညါတၢ်ဂ့ၤတၢ်အၢတထံၣ်အသးန့ၣ် အီၤတဂ့ၤ, နမ့ၢ်အီၤဒီးနကသံ. ပကမၤလိအဝဲန့ၣ် ဖဲကစၢ်ယွၤမၤလိာ် စီၤအၤဒၣ်တၢ်မၤလိာ်အဝဲန့ၣ်န့ၣ် နီၢ်အံၤအုအိၣ်ယၤတအိၣ်ဘၣ်. ကဲ ပစံးကသု နဖိမုၣ် မတၤ ဖဲကစၢ်ယွၤတဲဘၣ်စီၤအၤဒၣ်လၢ သ့ၣ်အံၤအသးန့ၣ် နမ့ၢ်အီၤသံဒီးနကသံအဆၢကတီၢ်န့ၣ် နီၢ်အံၤအိၣ်ယၤ နီၢ်အံၤအိၣ်ယၤ တအိၣ်ဒံးဘၣ်. ပမ့ၢ်ကွၢ်လၢ လံာ်တၢမိၤၡ့အဆၢဒိၣ် 2 န့ၣ် ဖဲန့ၣ်ကစၢ်ယွၤမၤလိာ်အဆၢကတီၢ်န့ၣ် နီၢ်အံၤတအိၣ်ဒံးဘၣ်. ကစၢ်ယွၤကတဲာ်ကတီၤဒီးကစၢ်ယွၤတဲလၢ ပၢၢ်တၢ်လီၢ်အံၤမးဒီး တီၤလံအီၤဒီး အထးအိၣ်မး. အဃိဒီးတၢ်လၢပအဲၣ်ဒိးနၢ်ပၢၢ်န့ၣ် ယအဲၣ်ဒိးသိၣ်လၢ ပအဲၣ်ဒိးမၤတလီၤတဝဲအံၤန့ၣ် ဖဲကစၢ်ယွၤတဲလီၤဘၣ်အတၢ်အၢၣ်လီၤအီလီၤ အတၢ်မၤလိာ်အဝဲန့ၣ် နီၢ်အံၤတအိၣ်ဒံးဘၣ်. လီၤဆီဒၣ်တၢ် မတၤကဘၣ်တဲက့ၤ လက်ဆင့်ကမ်း နီၢ်အံၤအုလဲၣ်, စီၤအၤဒၣ် ကဘၣ်တဲက့ၤ နီၢ်အံၤအု. အဝဲန့ၣ် အမူကဒါနီၤ, ဘၣ်ဆၣ်ဒီး ကစၢ်ယွၤအတၢ်မၤလိာ်န့ၣ် ကဘၣ်တဲဝဲဒၣ် တိတိကျကျ လီၤတံၢ်လီၤဆဲး. ဘၣ်ဆၣ်ဒီး ပမ့ၢ်ကွၢ်လၢ အဆၢဒိၣ် 2 အဆၢဒိၣ် 3 န့ၣ် မုၣ်ကီၤလံၢ်တဲဘၣ်အီၤ, ပိာ်မုၣ်ဧၢ ကစၢ်ယွၤတဲနၤဒ်လဲၣ်. အဝဲဒၣ်တဲဝဲဒၣ် မကိုင်မစားရ. တၢ်လၢယအဲၣ်ဒိးဒုးနၢ်ပၢၢ် တနံၤညါအံၤန့ၣ် ပဝဲမိၢ်ပၢ်သ့ၣ်တဖၣ်န့ၣ် ကစၢ်ယွၤလၢဟ့ၣ်လီၤပှၤအတၢ်မၤလိာ်လံ. ပဝဲကိးဒၣ်န့ၣ် တၢ်မၤလိာ်အံၤန့ၣ် ပကဘၣ်ပာ်ကဲ, ပကဘၣ်တူၢ်န့ၢ်ဖံးဃာ်, ဒီးပကဘၣ်အိၣ်မူထွဲ, ဒီးပဖိပလံၤပစၢၤပသွဲၣ်လၢအကမ့ၢ် ပစၢၤပသွဲၣ်န့ၣ် ပကဘၣ်သိၣ်လိအီၤယွၤအကလုၢ်ကထါ တိတိကျကျ, တမ့ၢ်ဘၣ်ပီဆၣ်ဆၣ်ဘၣ်. ခီဖျိလၢ စီၤအၤဒၣ်တသိၣ်လိ တတဲ တိတိကျကျအဃိဒီး နီၢ်အံၤအုလဲၣ်, ဝးတၢ်တၢ်ပျၢ် ဝးတၢ်တၢ်. အဃိသတးဒီး တၢ်တဲတမံၤလၢ ဆံးမံတမံၤလၢပအဲၣ်ဒိးမၤလိန့ၣ် ကစၢ်ယွၤအတၢ်မၤလိာ်သ့တတုၤလၢအသးန့ၣ် စးထီၣ်လၢမုၢ်နံၤလၢနအီၣ်န့ၣ် သံဒီးနကသံလီၤန့ၣ် အန့ၣ် ကစၢ်ယွၤအတၢ်ကတိၤန့ၣ် တိကျတယ်, ပြတ်သားတယ်. ဘၣ်ဆၣ်သနာ်က့ဒီး အိၣ်လၢစီၤအၤဒၣ်အခံယူချက်အပူၤ, ကစၢ်ယွၤအတၢ်သိၣ်တၢ်သီအဝဲန့ၣ် အတိအကျ, ပြင်းထန်တယ်, ပြတ်သားတယ်. ဘၣ်ဆၣ်ဒီး ကစၢ်ယွၤအတၢ်မၤလိာ် တိတိကျကျ ပြတ်ပြတ်သားသား အိၣ်ဒ်န့ၣ်ဘၣ်ဆၣ်သနာ်က့ဒီး အိၣ်လၢစီၤအၤဒၣ်အတၢ်ဆိကမိၣ်အပူၤ စီၤအၤဒၣ်ပာ်ကစၢ်ယွၤအတၢ်မၤလိာ်န့ၣ် ပေါ့ပေါ့တန်တန်လီၤ. အလေးအနက်မထားဘူး။ ဘုရားသခင်ရဲ့အလိုကို မျက်ကွယ်ပြုတယ်. ပြီးတော့မှ ဘုရားသခင်ရဲ့ပေးထားတဲ့ပညတ်ကို မြတ်နိုးခြင်း တန်ဖိုးထားခြင်းမရှိဘူး။ အဃိဒီး ဘုရားသခင်အလေးအနက်ထားတဲ့အရာကို အာဒံက ပေါ့ပေါ့တန်တန်ခံယူသောကြောင့် ဒီနေ့ ဆုံးရှုံးခြင်းနဲ့ လမ်းဆုံးခဲ့ရတယ်နော်။ တၢ်လၢပအဲၣ်ဒိးတဲန့ၣ် ဒ်န့ၣ်အသိးတနံၤညါအံၤန့ၣ် တၢ်လၢပအဲၣ်ဒိး ကစၢ်ယွၤအတၢ်မၤလိာ်လၢအမၤလိာ်ပှၤလၢမုၢ်မဆါတနံၤညါအံၤန့ၣ် ပကဘၣ်ပာ်ကဲအီၤ, ပတဘၣ်မၤပေါ့ပေါ့တန်တန်ဘၣ်. အဂ့ၢ်ဒ်အံၤ ကစၢ်ယွၤအကလုၢ်အတၢ်မၤလိာ်လၢအကွဲးဃာ်တၢ်ဆိၣ်ဂ့ၤတၢ်ဆိၣ်အၢန့ၣ် အတိအကျ, အပြတ်အသား, အပြင်းထန်ပဲ. အဃိဒီး တနံၤညါအံၤန့ၣ် ပကဘၣ်ပူၤကျဲ ဒီးပကဘၣ်လက်ဆင့်ကမ်းက့ၤ ပဖိပလံၤသ့ၣ်တဖၣ်န့ၣ် တိတိကျကျ ဒ်သိးအဝဲသ့ၣ်ကနၢ်ပၢၢ်ဝဲဒီးကသ့ပာ်ကဲဝဲအဂီၢ် ကစၢ်ယွၤ စးလီၤလၢတ့လီၤပှၤကညီန့ၣ် ဟ့ၣ်စိဟ့ၣ်ကမီၤပှၤကညီ အုပ်ချုပ်ခြင်းအခွင့်အာဏာ ဟ့ၣ်လီၤတၢ်စိကမီၤ. ပမ့ၢ်ဖးကွၢ်ဖဲအဆၢဒိၣ် 2 န့ၣ်, တၢမိၤၡ့အဆၢဒိၣ် 2 န့ၣ်, ကစၢ်ယွၤပျဲတၢ်ဖိတၢ်လံၤ လၢအိၣ်လၢပှၢ်လၢ်ကျါမ့ၢ်ဂ့ၤ, လၢအယူၤလၢမူကပိာ်လိၤမ့ၢ်ဂ့ၤ, တၢ်ဖိတၢ်လံၤလၢအစွါသ့ၣ်တဖၣ်မ့ၢ်ဂ့ၤန့ၣ်, ကစၢ်ယွၤဆှၢန့ၢ်စီၤအၤဒၣ် တၢ်ဖိတၢ်လံၤလၢအဟဲတမံၤလၢ်လၢ်, တဒူလၢ်လၢ်, တမျိုးလၢ်လၢ်န့ၣ်, စီၤအၤဒၣ်ယူၤန့ၢ်အမံၤ, မ့မ့ၢ်ကဆီဒီးကဆီ, မ့မ့ၢ်ထွံၣ်ဒီးထွံၣ်, မ့မ့ၢ်ထီၣ်ဒီးထီၣ်, ဒ်စီၤအၤဒၣ်ယူၤန့ၢ်အမံၤအသိးန့ၣ် ကစၢ်ယွၤအသိအမှတ်ပြု, ဘၣ်မနုၤလဲၣ်, ကစၢ်ယွၤဟ့ၣ်အီၤတၢ်ပၢတၢ်ပြးအစိအကမီၤလၢလၢပှဲၤပှဲၤလံအဃိဒီး, ဒ်ပှၤကညီတဂၤ ယွၤဟ့ၣ်စိကမီၤအဃိဒီး, ဒ်အဝဲဒၣ်တဲဝဲအသိးန့ၣ် ကစၢ်ယွၤ ထောက်ခံ အတည်ပြု အကျန ခဲတၢ်ဖိတၢ်လံၤအမံၤသ့ၣ်တဖၣ်လၢပာ်နၢ်ဒီး အဝဲန့ၣ်မ့ၢ် စီၤအၤဒၣ်ယူၤဃာ်ပာ်စၢၤ ပှၤကညီလၢကစၢ်ယွၤတ့လီၤအီၤအတံၢ်ကၢ်န့ၣ် ကစၢ်ယွၤဟ့ၣ်စိဟ့ၣ်ကမီၤအီၤလၢ ကမ့ၢ်ပှၤလၢအပၢတၢ်, ကမ့ၢ်ပှၤလၢအပၢတၢ်အဂ့ၤကတၢၢ်. ဘၣ်ဆၣ်ဒီး ကစၢ်ယွၤဟ့ၣ်အီၤတၢ်စိတၢ်ကမီၤ ဒ်န့ၣ်ဘၣ်ဆၣ်သနာ်က့ဒီး ပကတဲလၢ တၢ်ပာ်ဒိၣ် တၢ်ပာ်ကဲ အလေးအမြတ် ကိုယ့်ရဲ့အရိပ်အယောင်နဲ့ အခွင့်အာဏာကို အတန်ဖိုးမထားလိုက်ဘူး။ တနံၤညါအံၤန့ၣ် ပပှၤကညီသ့ၣ်တဖၣ်န့ၣ် တလီၤလီၤတလီၤလီၤလီၤ. ပပှၤခရံာ်ဖိသ့ၣ်တဖၣ်န့ၣ် ပကဲထီၣ်ပှၤခရံာ်ဖိအံၤန့ၣ် တမ့ၢ်ဘၣ်တၢ်အညီဘၣ်. အဂ့ၢ်ဒ်အံၤ ကစၢ်ယ့ၣ်ၡူးခရံာ် လၢသ့ၣ်ဖျၢၣ်ဘၣ်ဒိသံအသး အသက်ချင်းလဲလည်ပြီးမှ ရွေးနှုတ်ခဲ့တာ။ ဘၣ်ဆၣ်ဒီးတနံၤညါအံၤန့ၣ် ပဝဲပှၤခရံာ်ဖိတၢ်အိၣ်မူန့ၣ် ပအိၣ်မူပီးပီးတၢၣ်တၢၣ် ပမ့ၢ်အဲၣ်ဒိးဘါတၢ်ပဘါ, ပမ့ၢ်အဲၣ်ဒိးဖးလံာ်စီဆှံပဖး, ပမ့ၢ်အဲၣ်ဒိးဟဲဘါယွၤ, ပအိၣ်မူဒၣ်ဖြစ်သလို ပီးပီးတၢၣ်တၢၣ်. ဘၣ်ဆၣ်ဒီး တၢ်လၢပဘၣ်သ့ၣ်ညါန့ၣ် ကစၢ်ယွၤအတၢ်တိာ်ကျဲၤလၢသုဂီၢ်န့ၣ် တမ့ၢ်ထဲအအံၤတဃၣ်အဂီၢ်ဘၣ်, ခဲကိာ်တဃၣ်အဂီၢ်န့ၣ် ကစၢ်ယွၤကျဲၤတၢ်လၢသုဂီၢ်ဒံးအဃိဒီး ပကဘၣ်မ့ၢ်ဝဲဒၣ်လၢအပာ်ကဲကစၢ်ယွၤအတၢ်သုးတၢ်ကျဲၤ, ကစၢ်ယွၤအတၢ်မၤလိာ်, ကစၢ်ယွၤအတူၢ်သးသိၣ်လိပှၤသ့ၣ်တဖၣ်န့ၣ် ပတဘၣ်မၤအီၤပီးပီးတၢၣ်တၢ်ဘၣ်, လေးလေးနက်နက် ပကဘၣ်အိၣ်မူ လီၤတံၢ်လီၤဆဲး. ဆိအါဒၣ် တသိးလီၤတံၢ်လီၤဆဲး နီၢ်အံၤအုဘၣ်ဒီး နီၢ်အံၤသနာ်က့န့ၣ် တုၤမုၢ်ကီၢ်န့ၣ် လ့ပစီန့ၣ် အဝဲတဖျ့ၣ်ဝဲအတံၢ် ဖျ့ၣ်ဝဲအတံၢ်ကတသ့ဘၣ်မး. ဒီးဒ်န့ၣ်အသိး တၢ်လၢစီၤအၤဒၣ် အတၢ်လီၤတူာ်လီၤကာ်တခါမနုၤလဲၣ်န့ၣ် ကစၢ်ယွၤမၤအီၤလီၤအီၤ တဲတဲသ့သ့ဆးဆး နမ့ၢ်အီၣ်တၢ်သးဝဲန့ၣ် နသံဒီးနကသံ, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်မၤလိာ်ကို သူလျှော့ဈေးသဘောမျိုးနဲ့ ထည့်တွက်လိုက်တယ် သူက အမှ သူအတိအကျ လိုက်နာရမှာ သူလျှော့ဈေး လၢခံန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ပာ်ဒံးပာ်ကမၣ် နီၢ်အုပိာ်မုၣ်လၢနဟ့ၣ်ယၤ, သုပိာ်မုၣ်အပြစ်တင်စရာမလိုဘူး. ဖဲကစၢ်ယွၤဟ့ၣ်အီၤတၢ်မၤလိာ်န့ၣ် နီၢ်အုငါဒိၣ်ဒ်န့ၣ်, ကစၢ်ယွၤဟ့ၣ်အီၤတၢ်မၤလိာ်န့ၣ် ကစၢ်ယွၤဟ့ၣ်အီၤလီၤ. အဝဲန့ၣ်ကဘၣ်ပာ်ကဲဝဲ, ကဘၣ်ပာ်ဒိၣ်ဝဲ, တန်ဖိုးထားရမယ်, အလေးအမြတ်ထားရမယ်. ဒီးတုၤမ့ၢ်နီၢ်အံၤဟဲက့ၤအီၤန့ၣ် ကစၢ်ယွၤသိၣ်လိပာ်စၢၤအီၤန့ၣ် ဟဲ ယတအီၣ်ဘၣ်, ကစၢ်ယွၤသိၣ်အတၢ်မၤလိာ်ယၤအိၣ်ဒ်န့ၣ် ယတအီၣ်ဘၣ်, ရိုးရိုးလေးပဲ. ဘၣ်ဆၣ်သနာ်က့ဒီး ဘၣ်မနုၤအဃိလၢစီၤအၤဒၣ်အီၣ်ဘၣ်သ့ၣ်အသး တမ့ၢ်တဖျၢၣ်ဘၣ်နီၤ, နီၢ်အံၤအ့ၣ်ဃာ်ဒံးတခီ, နီၢ်အံၤအ့ၣ်ဝံၤမး နီၢ်အံၤအီၣ်မးတခီ, ဘၣ်မနုၤအဃိလၢ အုပ်ချုပ်ခြင်းအခွင့်အာဏာ ပန်းသီးလေးတစ်ခြမ်းနဲ့ လဲလိုက်ရတာလဲ. ဘုရားသခင် တိကျစွာ ပြင်းထန်စွာ ပညတ်ထားတဲ့အရာကို အာဒံက အလေးအမြတ် တန်ဖိုးမထား ပေါ့ပေါ့တန်တန် ထားခြင်းအတွက် အုပ်ချုပ်မှုအာဏာက ကျဆင်း. တနံၤညါအံၤန့ၣ် နၤဒီးယၤစ့ၢ်ကီးန့ၣ် ဒ်န့ၣ်လီၤ. ကစၢ်ယွၤအကလုၢ်ကထါအပူၤန့ၣ် ကစၢ်ယွၤသိၣ်လိပှၤလီၤတံၢ်လီၤဆဲးပှၤန့ၣ် ပတအဲၣ်ဒိးမူထီၣ်ဘၣ် ပေါ့ပေါ့တန်တန်ဒီး ဒ်လံာ်စီဆှံ ကိုယ်စိတ်ကြိုက် ကိုယ်ဆွဲပြီးတော့မှ ကိုယ်လိုသလို သုံးနေတာ. အဝဲအံၤန့ၣ် နၤဒီးယၤတနံၤညါအံၤ တၢ်လၢပကဘၣ်ကတဲာ်ကတီၤက့ၤ, တၢ်လၢပကဘၣ်ပာ်သူၣ်ပာ်သး, ဒီးတၢ်လၢပကဘၣ်ဂဲၤလိာ်ဆူညါ ကစၢ်ယွၤတဲအီၤအီၣ်တဂ့ၤ, မုၢ်တနံၤနအီၣ်နကသံ. မုၣ်ကီၤလံၢ်တဲအီၤဒ်အံၤ, တမ့ၢ်ဘၣ်, အီၣ်, နမ့ၢ်အီၣ်န့ၣ် နကကူၣ်ဘၣ်ကူၣ်သ့, နကအိၣ်ဒီးသးအတၢ်သ့ၣ်ညါ နကကူၣ်ဘၣ်ကူၣ်သ့ဒ်ကစၢ်ယွၤ, ကစၢ်ယွၤဘၣ်ယိၣ်အဃိ. အဃိဒီး တနံၤညါအံၤန့ၣ် ကစၢ်ယွၤမၤလိာ်အတံၤအကၢ်, လၢအံၤန့ၣ်စး မုၣ်ကီၤလံၢ်အီၤန့ၣ် လ့ပစီန့ၢ်အီၤ, ဒီးပမ့ၢ်ဘၣ်တဲအပူၤန့ၣ် စီၤအၤဒၣ်ကဘၣ်ဒိကနၣ်ကစၢ်ယွၤအကလုၢ်ကထါန့ၣ် ကနၣ်မတၤအကလုၢ်လဲၣ်, ကနၣ်မုၣ်ကီၤလံၢ်အကလုၢ်အဃိဒီး ခီဖျိလၢအဝဲဒၣ် အတၢ်တဒိကနၣ်ဘၣ်ယွၤဘၣ်, ဒီးအဝဲဒၣ်ကနၣ်မုၣ်ကီၤလံၢ်အကလုၢ်အဃိဒီး အီၣ်တိၢ်, အုပ်စိုးခြင်းအခွင့်အာဏာအားလုံးကို စာတန်ကို လွှဲပြောင်းပေးလိုက်တာ ဖြစ်တယ်. အဃိဒီးတနံၤညါအံၤန့ၣ် နၤဒီးယၤ စးထီၣ်လၢစီၤအၤဒၣ်အစၢၤအသွဲၣ်သ့ၣ်တဖၣ် စီၤအၤဒၣ် အခွင့်အာဏာ ကျဆုံးသော စးကစးယွ့ ဖဲန့ၣ်အဆၢကတီၢ် ပဝဲကိးဂၤဒဲးန့ၣ် ပကဲထီၣ်ဒံးလံ ပှၤလၢ ဆုံးရှုံးသောသူ ဖြစ်သွားပြီ. ဘၣ်မနုၤလဲၣ်ဆိုတော့ လၢစီၤ ပမ့ၢ်စီၤအၤဒၣ်အစၢၤအသွဲၣ်အဃိဒီး မ့ၢ်လၢစီၤအၤဒၣ် လီၤတသူကွံာ်လံအဃိဒီး နၤဒီးယၤအံၤန့ၣ် အီၣ်တိၢ် ပအိၣ်လၢ မုၣ်ကီၤလံၢ်အစုတၢ်ပၢအဖီလာ်, စာတန်ရဲ့ ကကျိုးရုပ်ကလေး, ဖဲမုၣ်ကီၤလံၢ်မၢပှၤဒ်လဲၣ် ပအၢၣ်လီၤပမၤ, ဘၣ်ဆၣ်သနာ်က့ဒီး တနံၤညါန့ၣ် ပကမၤလိပှၤတၢတဂၤ, အဝဲမ့ၢ်စီၤအၤဒၣ်အစၢၤအသွဲၣ်လီၤ. ဘၣ်ဆၣ်သနာ်က့ဒီး ဟီၣ်ခိၣ်, အဝဲမ့ၢ်စီၤအၤဒၣ်အစၢၤအသွဲၣ်, လီၤတဲာ်လံလၢ မုၣ်ကီၤလံၢ်အတၢ်ပၢတၢ်ပြးအဖီလာ်လံ ဘၣ်ဆၣ်သနာ်က့ဒီး အဝဲအသးစဲဘူးဒီးယွၤလၢအတ့လီၤအီၤ. တနံၤညါအံၤန့ၣ် တၢ်မၤလိတၢတဘီလၢပကမၤလိန့ၣ်, ကစၢ်ယွၤဃုနၤ, ကစၢ်ယွၤဃုနၤ. လံာ်စီဆှံသိၣ်လိပှၤဖဲ တၢမိၤၡ့အဆၢဒိၣ် 6 န့ၣ်, တဲဝဲဒ်လဲၣ်န့ၣ်, ဟီၣ်ခိၣ်တဘ့ၣ်န့ၣ် အၢဝဲသီဝဲထဲလဲၣ်ဒဲး, ပှၤကညီသ့ၣ်တဖၣ်ဒီး အတၢ်ဆိကမိၣ်ဆိကမးကိးမုၢ်နံၤန့ၣ် အိၣ်ထဲကူၣ်ထီၣ်ဖးလီၤထဲတၢ်အၢတၢ်သီလီၤ. တၢ်အဂ့ၤတဖၣ်န့ၣ် တဆိကမိၣ်အီၤနီတမံၤဘၣ်. ကစၢ်ယွၤတ့လီၤပှၤကညီအဃိဒီး ကစၢ်ယွၤပီၢ်ယၢ်လီၤက့ၤအသး ခီဖျိလၢကစၢ်ယွၤတ့လီၤဘၣ်ပှၤကညီအဃိဒီး ကစၢ်ယွၤပီၢ်ယၢ်လီၤဘၣ်ဒီး ယမ့ၢ်တတ့လီၤပှၤကညီန့ၣ်ဝံၤလီၤ. တနံၤညါအံၤန့ၣ် စးထီၣ်လၢယၤ ပဝဲဒီပုၢ်ဝဲၢ်သ့ၣ်ဧၢ ပကမၤလိသကိး ခီဖျိလၢကစၢ်ယွၤဃုထၢယၤဒ်အဖိတဖၣ်အသိး, ဘၣ်ဆၣ်ဒီးယတပိာ်ယွၤအကျဲဘၣ်, ယတအိၣ်မူယွၤအတၢ်ဘၣ်အသးဘၣ်, ယအိၣ်မူယစိတ်ကြိုက်, ယထီဒါကစၢ်ယွၤကိးကတီၢ်ဒဲးအဃိဒီး, ခီဖျိလၢနၤ, ခီဖျိလၢယၤအဃိဒီး, ကစၢ်ယွၤဃုထၢပှၤအဃိဒီး ကစၢ်ယွၤကပီၢ်ယၢ်လီၤဘၣ်ဖုးသး. ငါတို့အားဖြင့် ဘုရားသခင် နောင်တရစရာအကြောင်း ဖြစ်သလား။ တနံၤညါအံၤန့ၣ် ပကဆိကမိၣ်လီၤက့ၤပသး တမံၤ, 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 ဒီးပကမၤန့ၢ်သးအတၢ်ဂံၢ်တၢ်ဘါ ဖဲလၢပှၤလၢအအၢသ့ၣ်တဖၣ်, ပှၤလၢအသ့ၣ်ညါယွၤ, ပှၤလၢအဘူၣ်ထီၣ်ဘါထီၣ်, ပှၤလၢအစံးဘျုးစံးထီၣ်ပတြၢၤက့ၤယွၤတအိၣ်ဘၣ်. ဖဲန့ၣ်အဆၢဒီးပှၤကိးနဂၤဒီး ကိုယ်စိတ်တိုင်းကျ အသက်ရှင်တဲ့အချိန်, ဘၣ်ဆၣ်သနာ်က့ဒီး ကစၢ်ယွၤသ့ၣ်ညါ လၢပှၤအၢသ့ၣ်တဖၣ်အကျါန့ၣ် ဘၣ်သ့ၣ်သ့ၣ်ပှၤလၢအသးစဲဘူးဒီးယွၤ, ဘုရားဘက်မှာ ရပ်တည်မယ့်လူ တစ်ဦးတော့ ရှိလိမ့်မယ်. ကစၢ်ယွၤဃုထံၣ်န့ၢ် ပှၤလၢအသးတီဒီးအီၤ, ပှၤလၢအသးစဲဘူးဒီးအီၤ. အဃိဒီး လံာ်စီဆှံတဲဝဲဒ်အံၤ, နောဧမူကာ် ဘုရားရဲ့ စိတ်တော်နဲ့ တွေ့တယ်. ဟုတ်ပြီနော်. တၢ်ကတိၤဘၣ်န့ၣ် ပကမၤလိ မြင်တာနဲ့ တွေ့တာ မတူဘူး. အခဲန့ၣ်န့ၣ် ယဖိခွါ လၢဒိၣ်ထူ ယထံၣ်အီၤ, အခိၣ်သးခံဆၢတစဲးန့ၣ် ယထံၣ်အီၤ, ဖိမုၣ်နီၢ်ဆၢ ယထံၣ်အီၤ, ဖိမုၣ်နီၢ်မးတအိၣ်လၢတၢ်လၢယထံၣ်အီၤ, ယထံၣ်အီၤ, ယထံၣ်အီၤမးလီၤ. ဘၣ်ဆၣ်သနာ် တမ့ၢ်ယဃုဝဲသ့ၣ်ဘၣ်, ယဟဲဒီးယထံၣ်အီၤ. အဒိန့ၣ် ယဖိမုၣ်တဖျၢၣ်ယပာ်ဃာ်ဖဲန့ၣ် အပှ့ၤအါမး, အပှ့ၤအါအဃိဒီး ယဖိမုၣ်တဖျၢၣ်ယပာ်ဘၣ်ဖဲန့ၣ် မ့ၢ်ဟါမၢ်န့ၣ် ယလူၤဃုအီၤ, ဒီးတုၤမ့ၢ်ယလူၤဃုအီၤဒီး ပှၤကညီအတၢ်ကတိၤ တကတိၤဝဲလၢ မြင်ပြီ ဘၣ်, ကတိၤဝဲဒ်လဲၣ် ဟာ တွေ့သွားပြီ, တွေ့သွားပြီ. အဃိဒီး တွေ့တာနဲ့ မြင်တာက မတူဘူး. တွေ့တယ်ဆိုတော့ လူတစ်ယောက်ကို အရာတစ်ခုကို မြတ်မြတ်နိုးနိုးနဲ့ ရှာဖွေနေတဲ့အရာကို တွေ့ပြီလို့ တနံၤညါအံၤန့ၣ် လံာ်စီဆှံတဲဝဲဒ်အံၤ, နောဧမူကာ် ဘုရားသခင် စိတ်တော်နဲ့ တွေ့တဲ့သူ ဖြစ်တယ်. ဘၣ်မနုၤလဲၣ်, ဖဲပှၤအၢပှၤသီသ့ၣ်တဖၣ် အဝဲအကတိၤဆၢကတီၢ်န့ၣ် ပှၤတဂၤဂၤလၢအသးတီဒီးယွၤ လၢအသးစဲဘူးဒီး ပှၤတဂၤလၢအဂဲၤဂဲၤဆၢထၢၣ်လၢယွၤအဂီၢ်န့ၣ် ယွၤဃု, ဒီးယွၤထံၣ်မတၤလဲၣ်, ယွၤထံၣ်စီၤနိအၤ. တနံၤညါခ့ခါဆၢကတီၢ် တၢ်သဘံၣ်ဘုၣ်အသးထဲလဲၣ်ဂ့ၤထဲလဲၣ်ဂ့ၤ, တၢ်မၤအသးဒ်လဲၣ်ဒ်လဲၣ်ဂ့ၤ, ဟီၣ်ခိၣ်ဖိတဖၣ်န့ၣ် ပူထီၣ်လီထီၣ် ဂုၤထီၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ယွၤတစိတ်ဝင်စားဘၣ်. ကစၢ်ယွၤစိတ်ဝင်စား ယဖိလၢယဃုထီအီၤသ့ၣ်တဖၣ်န့ၣ် မ့ၢ်အဲၣ်ယၤကစီဒီဧါ, မ့ၢ်သးတီဒီးကစၢ်ယွၤကစီဒီဧါ, မ့ၢ်အသးအိၣ်ဂ့ၤဒီးယၤကစီဒီဧါ, ကစၢ်ယွၤဃုသု. အဃိသတးဒီးတနံၤညါအံၤန့ၣ် လၢဟီၣ်ခိၣ်တၢ်မၤအသးခဲလၢာ်ကစ့အကျါန့ၣ် သ့ၣ်ညါ ယွၤဃုသု, ဒီးယဆၢလၢယွၤကထံၣ်န့ၢ်သု. ဘၣ်မနုၤအဃိလဲၣ်, စီၤနိအၤအိၣ်ကတဲာ်ကတီၤအသးလၢယွၤအဂီၢ်လီၤ. ဖဲန့ၣ်အဆၢကတီၢ်န့ၣ် အိၣ်တၢ်တ့တၢ်ဖျီ, အိၣ်တၢ်အီၣ်တၢ်အီ, တၢ်ပျီၢ်တၢ်ပၢ်, တၢ်မုာ်တၢ်ပၢၤလၢအအိၣ်ကလုာ်ကလုာ်မျိုးမျိုး, တၢ်သီၣ်တၢ်သဲ, ဘၣ်ဆၣ်ဒီး တမံၤန့ၣ်တၢ်လၢယမၤလိန့ၣ်ဒီး ယန့ၢ်တၢ်ဂံၢ်တၢ်ဘါန့ၣ် စီၤနိအၤတအိးထီၣ်အနၢ်လၢဟီၣ်ခိၣ်အဂီၢ်ဘၣ်. စီၤနိအၤအိးထီၣ်အနၢ်လၢယွၤအဂီၢ်, ကစၢ်ယွၤကကတိၤတၢ်ဒီးအီၤဒ်လဲၣ်, ကစၢ်ယွၤကသိၣ်လိအီၤဒ်လဲၣ်. အဃိဒီးတနံၤညါအံၤန့ၣ် ဒီပုၢ်ဝဲၢ်သ့ၣ် နောဧသည် ဘုရားပေးထားတဲ့ နားနှစ်ဖက်ကို လောကကြီးအတွက် ဖွင့်ထားခြင်းမဟုတ်ဘူး။ ဘုရားသခင်အတွက် ဖွင့်ထားခြင်းဖြစ်တယ်။ အဃိတနံၤညါအံၤန့ၣ် နၤဒီးယၤ ဟီၣ်ခိၣ်တၢ်သဘံၣ်ဘုၣ်အသးမၤအသးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမ့ၢ်ဒီနနၢ်ဒီးနကနၢ်ဟူအါမးလီၤ. ဘၣ်ဆၣ်ဒီး ဟီၣ်ခိၣ်အတၢ် အဖြစ်အပျက်သ့ၣ်တဖၣ်လၢတမုာ်မုာ်ဆါတနံၤညါအံၤန့ၣ် တဘၣ်ဆိၣ်ဂ့ၤန့ၣ် ကစၢ်ယွၤကကတိၤတၢ်ဒီးနၤဒ်လဲၣ်ဒ်လဲၣ်န့ၣ် အိးထီၣ်နနၢ်လၢယွၤအဂီၢ်, ယွၤကကတိၤတၢ်ဒီးနၤ. အဃိဒီးတနံၤညါအံၤန့ၣ် ပကမၤလိ စီၤနိအၤ, တုၤမ့ၢ်ကစၢ်ယွၤတဲဘၣ်စီၤနိအၤ ကစၢ်ယွၤအုၣ်အသး စီၤနိအၤန့ၣ်မ့ၢ်ပှၤတီ လၢအဒီပုၢ်ဝဲၢ်အဒူၣ်ဖိထၢဖိအကျါ, ပတဲဒၣ် သာမန်စကားလီၤ, တမ့ၢ်ဒ်လံာ်စီဆှံစာသားမဟုတ်ဘူးနော်, လၢအဝဲဒၣ်အဆွေအမျိုးသ့ၣ်တဖၣ်အကျါန့ၣ် မ့ၢ်ပှၤတီ, မ့ၢ်ပှၤလၢအဂ့ၤ, မ့ၢ်ပှၤလၢလဲၤတၢ်ဒီးယွၤ, ကစၢ်ယွၤအာမခံ, ကစၢ်ယွၤအုၣ်အသးလၢစီၤနိအၤအဂီၢ်. တနံၤညါအံၤန့ၣ် နၤဒီးယၤ ပအိၣ်မူမုာ်မဆါတနံၤညါအံၤန့ၣ် ကစၢ်ယွၤကသက်သေခံန့ၢ်ပှၤဒ်စီၤနိအၤအသိး ဘၣ်ကသ့ကစီဒီဧါ. ယဖိမုၣ်နီၢ်ဆၢ မ့ၢ်ပှၤလၢအဂ့ၤ, မ့ၢ်ပှၤလၢအတီ, ယဖိမုၣ်နီၢ်ဆၢ မ့ၢ်ပှၤတဂၤလၢအလဲၤတၢ်ဒီးယွၤ. နောဧကို ဘုရားက သက်သေခံပေးတယ်. ဒ်န့ၣ်အဃိန့ၣ် နၤဒီးယၤ ကစၢ်ယွၤကအုၣ်အသးလၢပဂီၢ်ဒ်လဲၣ်န့ၣ် ပကအိၣ်မူလီၤတံၢ်လီၤဆဲး လၢတဂၤတဂၤဒၣ်ဝဲအဂီၢ်, ဒီးပှၤလၢကစၢ်ယွၤထံၣ်န့ၢ်အီၤ, ပှၤလၢကစၢ်ယွၤထံၣ်န့ၢ်အီၤတဂၤလၢ်လၢ်န့ၣ် ကစၢ်ယွၤတဲအီၤဒ်အံၤ လံာ်စီဆှံတတီၤညါအံၤန့ၣ် ယဖတ်အကြိမ်ပေါင်းမြောက်များစွာ, ဘၣ်ဆၣ်သနာ်က့ဒီး တနံၤညါအံၤန့ၣ် ယမၤလိန့ၢ်တၢ်မၤလိဘူး တဘီ ပကဖတ်ဖဲ လံာ် 1 မိၤၡ့အဆၢဒိၣ် 6, လံာ် 1 မိၤၡ့အဆၢဒိၣ် 6, ယကဖးလၢပှၤကညီတစဲးဖိနီၤ. မၤကဘီလိသ့ၣ်ကိးဖၣ်လၢနဂီၢ်တက့ၢ်. ဂီၤဖျါသ့ၣ်သါန့ၣ် သင်္ဘောကို ကိုယ်အဖို့ တည်ဆောက်လော့. ကစၢ်ယွၤမၢ စီၤနိအၤဘီကဘီန့ၣ် လၢကစၢ်ယွၤအဂီၢ်ဧါ, လၢစီၤနိအၤအဂီၢ်ဧါ, လၢမတၤအဂီၢ်, စီၤနိအၤအဂီၢ်. ပှၤကညီတဲဝဲဒၣ်လၢ နဂီၢ်, ဘီကဘီလိသ့ၣ်ကိးဖၣ်လၢနဂီၢ်, လၢမ့မ့ၢ်လၢပယီၤကျိာ်န့ၣ် ကိုယ်အဖို့. အဃိဒီးတနံၤညါအံၤန့ၣ် တၢ်လၢကစၢ်ယွၤမၢပှၤတမံၤလၢ်လၢ်န့ၣ် တမ့ၢ်လၢအဂီၢ်ဘၣ်. လၢမတၤအဂီၢ်လဲၣ်, လၢပဂီၢ်. ကစၢ်ယွၤမ့ၢ်မၢနၤတခါန့ၣ် ဟးဆှၢတဂ့ၤ. အဂ့ၢ်ဒ်အံၤ, ကစၢ်ယွၤမ့ၢ်မၢနၤန့ၣ် သ့ၣ်ညါလၢနဂီၢ်လီၤ. အဃိဒီး ပမ့ၢ်မူမၤန့ၣ်လၢပဂီၢ်လီၤ. ပမ့ၢ်တမၤန့ၣ် ပတဒိးန့ၢ်ဘၣ်ဘၣ်. အဃိဒီးတနံၤညါအံၤန့ၣ် တၢ်လၢပအဲၣ်ဒိးမၤလိန့ၣ် ကစၢ်ယွၤအတၢ်တိာ်ကျဲၤအိၣ်လၢပှၤကညီအဂီၢ်ဘၣ်ဆၣ်သနာ် ပှၤကညီသ့ၣ်တဖၣ်အတၢ်ဆၢက့ၤ လူတွေရဲ့ ပြန်လည်တုံ့ပြန်မှုက ဘယ်လိုလဲ။ ကယဲၢ်ပှၤလၢအမၤဒ်ကစၢ်ယွၤအတၢ်မၤလိာ်တဘီလၢ်လၢ်န့ၣ် မ့ၢ်ကစၢ်ယွၤပဘၣ်ဆိၣ်ဂ့ၤ. တၢတမံၤန့ၣ် ဘၣ်မနုၤကစၢ်ယွၤ ပျဲစီၤနိအၤဘီကဘီလဲၣ်. ကစၢ်ယွၤအဲၣ်ဒိးမၤထူၣ်ဖျဲးအီၤ လၢတၢ်သံပူၤ. ကစၢ်ယွၤတဲဝဲဒ်အံၤ, ပှၤဟီၣ်ခိၣ်ဖိတမံၤ အၢဝဲသီဝဲ, ယကစံၣ်ညီၣ်အီၤလီၤ. အဃိဒီးစီၤနိအၤ, ယထံၣ်န့ၢ်နၤလၢနမ့ၢ်ပှၤလၢအတီ, အဃိသတးဒီး ယကမၤပူၤဖျဲးနၤ ဒီးနပှၤဟံၣ်ဖိ ဘီကဘီလၢနဂီၢ်. မ့မ့ၢ် ပှၤအဂၤသ့ၣ်တဖၣ်န့ၣ် လၢတၢ်စံၣ်ညီၣ်အပူၤန့ၣ် အဝဲသ့ၣ်ကလီၤဘျၢကွံာ်. အဃိဒီးတနံၤညါအံၤန့ၣ် ကစၢ်ယွၤမၢ စီၤနိအၤဘီကဘီန့ၣ် တမ့ၢ်လၢယွၤအဂီၢ်ဘၣ်, လၢမတၤအဂီၢ်လဲၣ်, လၢစီၤနိအၤအဂီၢ်. အဃိဒီး ဘၣ်မနုၤအဃိလဲၣ်, တၢတမံၤန့ၣ် ကစၢ်ယွၤအဲၣ်ဒိးမၤထူၣ်ဖျဲးကွံာ်အီၤလၢတၢ်သံအစုပူၤ. ဒီးပမ့ၢ်ထံၣ်ဘၣ်ဒီး ဖဲန့ၣ် ကစၢ်ယွၤဒုးအါထီၣ်ထံသ့ၣ်တဖၣ်ဒီး ထံလုၢ်ဘၢတၢ်ဒီး ပှၤကညီသ့ၣ်တဖၣ်သံခဲလၢာ်, ဘၣ်ဆၣ်ဒီးမ့မ့ၢ်စီၤနိအၤဒီးအဒူၣ်ဒီးမူတ့ၢ်. တနံၤညါအံၤန့ၣ် ယဖိယလံၤ ဒူၣ်ဖိထၢဖိ, တၢ်လၢပဘၣ်နၢ်ပၢၢ်, တၢ်လၢကစၢ်ယွၤမၢသုန့ၣ် ဂ့ၤလိာ်တဂ့ၤ, မၤအဂ့ၢ်ဒ်အံၤလၢသုဂီၢ်. ခံမံၤတမံၤန့ၣ် ကစၢ်ယွၤအဲၣ်ဒိးပာ်ထီၣ်ထီအီၤ. ခံမံၤတမံၤန့ၣ် စီၤနိအၤကစၢ်ယွၤအဲၣ်ဒိး, တၢတမံၤန့ၣ် ကစၢ်ယွၤအဲၣ်ဒိးမၤပူၤဖျဲးအီၤ, ခံမံၤတမံၤအဲၣ်ဒိးကစၢ်ယွၤအဲၣ်ဒိးပာ်ထီၣ်ထီအီၤ. တုၤမ့ၢ်ထံလုၢ်ဘၢတၢ်ဝံၤလံ, ထံလုၢ်ဘၢတၢ်လံန့ၣ် ပှၤကိးနီၢ်ဂၤဒဲး ကယဲၢ်မ့ၢ်ဟီၣ်ခိၣ်အသး, တၢ်ဖိတၢ်လံၤပှၤကညီသ့ၣ်တဖၣ်န့ၣ် သံခဲလၢာ်. ဘၣ်ဆၣ်သနာ် မ့မ့ၢ်စီၤနိအၤဒီး အဖိအလံၤသ့ၣ်တဖၣ်အိၣ်လၢလဲၣ်, အိၣ်လၢလီၢ်ထီၣ်ထီ အိၣ်လၢထံဖီခိၣ်. ကစၢ်ယွၤပာ်ထီၣ်ထီစီၤနိအၤဒီးအဖိအလံၤသ့ၣ်တဖၣ်. ဒ်န့ၣ်အသိး တနံၤညါအံၤ တၢ်လၢကစၢ်ယွၤမၢသုန့ၣ် ဂ့ၤလိာ်တဂ့ၤ, မၤအဂ့ၢ်ဒ်အံၤ ကစၢ်ယွၤအဲၣ်ဒိးပာ်ထီၣ်ထီနၤ, ဒီးနဖိနလံၤ နစၢၤနသွဲၣ်. တၢ်ဂ့ၢ်သၢမံၤတမံၤ, ကစၢ်ယွၤဘၣ်မနုၤအဃိလၢကစၢ်ယွၤအဲၣ်ဒိး စီၤနိအၤဘီထီၣ်ကဘီလဲၣ်. ဟီၣ်ခိၣ်အံၤန့ၣ် ကစၢ်ယွၤကစံၣ်ညီၣ်လီၤန့ၣ် ကစၢ်ယွၤတဲဃာ်ပာ်စၢၤဝံၤလံ. ဘၣ်ဆၣ်ဒီးကစၢ်ယွၤဃုထၢပှၤလၢအတီလၢအမဲာ်ညါလၢစီၤနိအၤ, အဝဲသ့ၣ်အိၣ်လၢလီၢ်ထီၣ်ထီ အိၣ်လၢကဘီဖီခိၣ်, ပှၤဟီၣ်ခိၣ်တဖၣ်သံခဲလၢာ်တအိၣ်နီတဂၤလၢၤဘၣ်. ဘၣ်ဆၣ်ဒီး စီၤနိအၤအဒီမါခံဂၤ, အဖိသၣ်ဂၤဒီးအမါ ပှၤဃိးဂၤ, တုၤမ့ၢ်ထံလီၤလံ ဟီၣ်ခိၣ်အံၤန့ၣ် ပှၤလၢအမူ တၢ်ဖိတၢ်လံၤအမူတအိၣ်နီတဂၤဘၣ်. အိၣ်တ့ၢ်ဒၣ်စီၤနိအၤအဒူၣ်ဖိထၢဖိဃိးဂၤလီၤ. ခီဖျိလၢစီၤနိအၤအဒူၣ်ဖိထၢဖိဃိးဂၤအဃိဒီး ကစၢ်ယွၤစးထီၣ်က့ၤ အတၢ်ဘၣ်တ့ ဒုတိယ အမှုအသစ် အသစ်သောအမှုကို ပြုခြင်းလည်း ဖြစ်တယ်. ခီဖျိလၢစီၤနိအၤအစၢၤအသွဲၣ်သ့ၣ်တဖၣ်အဃိဒီး ခဲအံၤန့ၣ် ပအိၣ်မူဘၣ်တုၤလၢမုၢ်မဆါတနံၤညါအံၤ အဃိဒီး တၢ်လၢကစၢ်ယွၤ မၢသုန့ၣ် တၢတမံၤ ဒ်သိးဒီး သုကမူ သုကပူၤလၢတၢ်သံ, ခံမံၤတမံၤန့ၣ် ကစၢ်ယွၤအဲၣ်ဒိးပာ်ထီၣ်ထီသု, သၢမံၤတမံၤန့ၣ် ကစၢ်ယွၤအဲၣ်ဒိးမၤတၢ်မၤအသီ ခီဖျိလၢသု, ဘုရားသခင်သည် အမှုသစ်ကို သင်တို့အားဖြင့် ပြုချင်တယ်. အဃိဒီးတၢ်လၢပမၤလိ အဝဲန့ၣ်မ့ၢ်အခီၣ်ထံးတမံၤ. ခံမံၤတမံၤန့ၣ် ပကမၤလိလံာ်စီဆှံခံတီၤတတီၤန့ၣ် ယၡါယၤအဆၢ 27 အဆၢဖိ 2 တုၤလၢ 6, အဝဲန့ၣ်ပာ်ဖျါထီၣ်မနုၤလဲၣ်န့ၣ် ပာ်ဖျါထီၣ်ကစၢ်ယွၤအတၢ်အဲၣ်, ခံမံၤတမံၤန့ၣ် ကစၢ်ယွၤဃုနၤ, ခံမံၤတမံၤန့ၣ် ကစၢ်ယွၤအဲၣ်နၤ. ပကမၤလိတဆီတဆီဖိနၤ, သရၣ်တဲဆံတနၣ်ရံၣ်လီၤနၤ, သရၣ် ဆံတနၣ်ရံၣ် ဆံတနၣ်ရံၣ်ပျံၤလီၤနၤ, ကစၢ်ယွၤအဲၣ်နၤ, ယကဖးလၢပယီၤကျိာ်တစဲး, တဲဝဲဒ်လဲၣ်, ငါထာဝရဘုရားသည် ဥယျာဉ်စောင့်ဖြစ်၏။ မခြားမလပ်ရေလောင်းမည်။ အဘယ်သို့မျှ မပျက်စီးစေခြင်းငှာ နေ့ညဉ့်မပြတ် ငါစောင့်ရှောက်မည်။ ငါ့အမျက်ငြိမ်းပြီ။ ဆူဖြင့်မျှ ငါ့ကိုပြိုင်ဆိုင်လျှင် သူတို့ကို ငါစစ်ချီ၍ ချက်ချင်းတိုက်၍ တပြိုင်နက်မီးရှို့မည်။ သို့မဟုတ် ငါ့အစွမ်းသတ္တိကို ကိုးကွယ်၍ ငါ့အားနှင့် မိဿဟာယဖွဲ့ကြလော့။ ငါနှင့် မိဿဟာယဖွဲ့ကြလော့။ ဝဲန့ၣ်ကစၢ်ယွၤအတၢ်, ပမ့ၢ်ဖးလၢအဆၢဒိၣ်, ယၡါယၤအဆၢဒိၣ် 5 န့ၣ်, မ့ၢ်တၢ်တမံၤဃီ, အတၢ်ဂ့ၢ်တၢ်ကျိၤန့ၣ် အပိာ်စၢ်ဘိန့ၣ် မ့ၢ်တၢ်တမံၤဃီ, ဘၣ်ဆၣ်သနာ်က့ဒီး အခီၣ်ထံးတပတီၢ်လၢပမၤလိဝဲန့ၣ် မ့ၢ်ကစၢ်ယွၤအတၢ်အဲၣ်အတၢ်ကတဲာ်ကတီၤ တနံၤညါအံၤန့ၣ် ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤပာ်အီၤဒ်အမ့ၢ် အဝဲကစၢ်ယွၤအစပံးအတၢ်သးလီၤ. ဣသရေလလူမျိုးတို့သည် ဘုရားသခင်ရဲ့ စပျစ်ဥယျာဉ်လို့ ဘုရားသခင်က ပုံဆောင်ထားတယ်။ တနံၤညါအံၤန့ၣ် နၤဒီးယၤ ခီဖျိပနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပမ့ၢ်ယွၤအစပံးတဖၣ်, အစပံးမုၢ်တဖၣ် လၢကစၢ်ယွၤအဥယျာဉ်ပူၤ, အကရၢပူၤ, အကရၢပူၤ. အဃိဒီးတနံၤညါအံၤန့ၣ် ကစၢ်ယွၤ မ့ၢ်လၢ ပမ့ၢ်စပံးမုၢ်လၢယွၤအကရၢပူၤအဃိဒီး ကစၢ်ယွၤတဲလဲၣ်, ငါသည် ဦးရဆောင်ဖြစ်တယ်. ပှၤလၢအကွၢ်လီၤပှၤ, ပှၤလၢအပၢဆှၢပှၤ, ပှၤလၢအအံးပှၤကွၢ်ပှၤန့ၣ် မ့ၢ်ယွၤ. အဃိဒီးသုမ့ၢ်ယွၤအစပံးမုၢ်, သုအိၣ်လၢကစၢ်ယွၤအကရၢအပူၤ, အဃိဒီးကစၢ်ယွၤဟံးန့ၢ်ဃာ်မူဒါလၢသုဂီၢ်လၢလၢပှဲၤပှဲၤ. ကစၢ်ယွၤတဲဒ်လဲၣ်, ယမ့ၢ်ပှၤလၢအခီၣ်စပံး, ငါသည် ဦးရဆောင်ဖြစ်တယ်. ခံမံၤတမံၤန့ၣ် မခြားမလပ် ရေလောင်းမယ်. လၢပတၢ်အိၣ်မူအပူၤ, ဒ်သိးပကဘၣ်ဘျုးန့ၣ်, ကစၢ်ယွၤကလူလီၤအတၢ်ဆိၣ်ဂ့ၤ. တဲဝဲဒ်လဲၣ်, လံာ်စီဆှံတဲဝဲဒၣ်ဒ်အံၤ, နေ့ညမပြတ် ငါစောင့်မယ်. တနံၤညါအံၤန့ၣ် ဒ်ပမ့ၢ်ကစၢ်ယွၤအစပံးအထူၣ်သ့ၣ်တဖၣ်အသိးန့ၣ်, စပံးအကစၢ်ဒ်အမ့ၢ်ယွၤတဂၤန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် မဆါဆဲးလၢမုၢ်နၤ, အဝဲဒၣ် မခြားမလပ် ရေလောင်းမယ်. လူန့ၢ်ပှၤတၢ်ဆိၣ်ဂ့ၤသ့ၣ်တဖၣ် လၢအကတီၢ်အကတီၢ်ဒၣ်ဝဲ, တဘျီဃီန့ၣ် အဝဲဒၣ်ကွၢ်လီၤပှၤတမံၤခံနီတဘျီ, မဆါဆဲးလၢမုၢ်နၤန့ၣ် ကစၢ်ယွၤကဟုကယာ်ပှၤ လၢပတၢ်အိၣ်မူအပူၤန့ၣ် တဲဝဲဒ်အံၤ, တၢ်ဆူၣ်တၢ်မဲ, မ့ၢ်မၤတံာ်တာ်ပှၤ တမံၤမံၤန့ၣ် ကစၢ်ယွၤတဲဒ်အံၤ, ယကလဲၤဒုးတၢ်ဒီးတၢ်ဆူၣ်တၢ်မဲ, ယကမၤဟးဂီၤကွံာ်အီၤဒီး ယကဃိကွံာ်လၢမ့ၣ်အူ, ဒ်သိးသုတမၤတံာ်တာ်ယစပံး, ယစပံးမုၢ်တဂ့ၤအဂီၢ်. အဃိဒီးတနံၤညါအံၤန့ၣ် ပာ်ဖျါထီၣ်ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်သူၣ်အိၣ်သးအိၣ်ပှၤ, ကစၢ်ယွၤအဲၣ်ဒိးမၤဂ့ၤပှၤထဲလဲၣ်န့ၣ် အဝဲန့ၣ် လံာ်စီဆှံဒုးနၢ်ပၢၢ်သု. အဃိဒီးတနံၤညါအံၤန့ၣ် ဒူၣ်ဖိထၢဖိ ဒီပုၢ်ဒီဝဲၢ်လၢမုၢ်မဆါတနံၤညါအံၤ, ကစၢ်ယွၤအဲၣ်သုဒ်အသးဒၣ်ဝဲ, ကစၢ်ယွၤအဲၣ်ဒိးမၤဂ့ၤသု, ကစၢ်ယွၤအဲၣ်ဒိးဆိၣ်ဂ့ၤသု, ကစၢ်ယွၤကွၢ်လီၤသုတမံၤခံနီတဘျီဘၣ်. အဂ့ၢ်ဒ်အံၤ, သ့ၣ်ညါ ယွၤလၢအဃုထဲသုဒီးန့ၣ် အဲၣ်သုထဲလဲၣ်, အဲၣ်ယၤထဲလဲၣ်. ကိးမုၢ်နံၤဒဲး ပကသ့ၣ်နီၣ်ထီၣ်ကစၢ်ယွၤအတၢ်အဲၣ်လၢလၢပှဲၤပှဲၤ. ကစၢ်ယွၤဃ့က့ၤပှၤတမံၤလၢမနုၤလဲၣ်, ငါနှင့်မိဿဟာယဖွဲ့လော့. ကစၢ်ယွၤအဲၣ်ဒိးမၤဘူၣ်ပှၤအါမံၤ, ဃ့က့ၤပှၤတမံၤတၢ် လၢ မိဿဟာယဖွဲ့လော့ဆိုတော့ ဘုရားသခင်က ငါတို့နဲ့ မိဿဟာယဖွဲ့ဖို့ အလိုရှိတယ်။ သူနဲ့ မိဿဟာယဖွဲ့ဖို့ ဘုရားက ပြန်လည်တောင်းဆိုခြင်းဖြစ်တယ်။ အဃိဒီး တနံၤညါအံၤန့ၣ် ယွၤလၢအအဲၣ်သုဒီးန့ၣ် အဲၣ်ဒိးရ့လိာ်အသးဒီးသု, အဲၣ်ဒိးထံၣ်လိာ်အသးဒီးသု, အဲၣ်ဒိးရင်းနှီးလိာ်သုအဃိဒီး တနံၤညါအံၤန့ၣ် ယၡါယၤ 67 သ့ၣ်ညါလီၤသုသး, ယၤစ့ၢ်ကီးသ့ၣ်ညါလီၤနသး လၢနမ့ၢ်ယွၤအစပံးအထူၣ်. ယွၤအဲၣ်ဒိးမၤဂ့ၤနၤ, ယွၤအဲၣ်ဒိးမၤဘျုးနၤ, ယွၤအဲၣ်ဒိးကဟုကယာ်နၤ, ယွၤအဲၣ်ဒိးလူလီၤတၢ်ဆိၣ်ဂ့ၤသ့ၣ်တဖၣ်လၢနဂီၢ်ကိးမုၢ်နံၤဒဲးအဃိဒီး ဒ်သိးနကဒိးမၤတၢ်ခွဲးတၢ်ယာ်ဒ်န့ၣ်သ့ၣ်တဖၣ်ဒီး နကဘၣ်မ့ၢ်ပှၤလၢအရ့ဒီးယွၤ. တၢ်ဆၢကတီၢ် ပကလဲၤဆူတၢ်ဆဲးဖိနီၤ, ပကဟဲက့ၤကဒါက့ၤဆူ လံာ်ယၡါယၤအဆၢဒိၣ် 5, အဆၢဒိၣ် 5. လံာ်စီဆှံတဲဝဲဒ်အံၤ, ငါ့စပျစ်ဥယျာဉ်၌ ငါကျေးဇူးပြုနိုင်လျက် မပြုသေးသောအရာ တစ်စုံတစ်ခု ရှိသလော။ လံာ်စီဆှံတၢ်ကတိၤ ငါ့စပျစ်ဥယျာဉ်၌ ငါကျေးဇူးပြုနိုင်လျက် မပြုနိုင်သောအရာတို့ လၢပှၤကညီကျိာ်န့ၣ် တၢ်မၤလၢယစပံးအလီၢ်အဂီၢ်, တၢ်မၤလၢယစပံးအလီၢ်အဂီၢ် လၢယတမၤဘၣ်န့ၣ် မ့ၢ်အအိၣ်ဒံးမနုၤတမံၤလဲၣ်. အခီပညီန့ၣ် ကစၢ်ယွၤအဲၣ်ဒိးတဲဝဲဒၣ်လၢအစပံးအမုၢ်အဂီၢ်န့ၣ် အဝဲဒၣ်ကယဲၢ်တၢ်လၢအဘၣ်မၤဝဲခဲလၢာ်ခဲဆ့န့ၣ် အဝဲဒၣ်မၤဝဲဝံၤလံ အခြားထပ်လုပ်စရာအကြောင်းမရှိတော့ဘူး။ လုပ်ပေးခဲ့ပြီ။ လုပ်ပေးပြီးပြီ။ အဃိဒီးတနံၤညါအံၤန့ၣ် တၢ်လၢ ပမၤလၢတၢ်မၤလၢသၢထံၣ်တထံၣ် မ့ၢ်ဝဲဒၣ် ကစၢ်ယွၤအတၢ်ကတဲာ်ကတီၤ ဒီးကစၢ်ယွၤအတၢ်မုၢ်လၢ်တၢ်ဆူသုအိၣ် သၢဘီတမီၢ်နီၤ, တၢတဘီန့ၣ် ယွၤဃုနၤ, ခံဘီတဘီန့ၣ် ယွၤအတၢ်အဲၣ်, ဒီးသၢဘီတဘီန့ၣ် ယွၤအတၢ်ကတဲာ်ကတီၤဒီးယွၤအတၢ်မုၢ်လၢ်တၢ်ဆူနအိၣ်. အဃိဒီးဒ်န့ၣ် ပကမၤ တၢ်ပူၤဒီးပကမၤကတၢၢ်လီၤနီၤ. အဃိဒီးတနံၤညါအံၤန့ၣ် သ့ၣ်ညါလီၤသုသး ကစၢ်ခရံာ် ယဲဒၣ်အံၤယမ့ၢ်စပံးမုၢ်, သုမ့ၢ်အဒ့. တနံၤညါအံၤန့ၣ် ကစၢ်ယွၤသိၣ်လိပှၤ သုဝဲအံၤသုမ့ၢ်စပံးမုၢ်, ကစၢ်ယွၤန့ၣ်မ့ၢ်ပှၤလၢအကွၢ်ထွဲသု ဥယျာဉ်စောင့်, ဒီးလၢသုဂီၢ်န့ၣ် ကစၢ်ယွၤကတဲာ်ကတီၤဘၣ်တၢ်ဆိၣ်ဂ့ၤလၢပ လိုလေသေးမရှိ တၢ်လၢ ပကဘၣ်နၢ်ပၢၢ် တၢ်လံာ်စီဆှံတဲဝဲဒၣ်ဒ်အံၤ, အဆၢဖိ အဆၢဒိၣ် 5 အဆၢဖိ စးလီၤ 2 န့ၣ်, မြေကိုတူး၍ ကျောက်ခဲကို ရှင်းပစ်မှ အကောင်းဆုံးစပျစ်နွံကို စိုက်တော်မူ၏။ ဥယျာဉ်ထဲမှာ မှီခိုရာတဲလင့်ကို ဆောက်၍ စပျစ်သီးနင်းရာကျင်းတို့ကိုလည်း တူးတော်မူ၏။ ထိုအခါ စပျစ်အသီးကို သွင်းဖို့ မျှော်လင့်သည်ရှိသော် ဗောရှသီးကို သီးပါတကား။ တနံၤညါအံၤန့ၣ် ဒါနောက်ဆုံးအပိုဒ်နော်, ပကမၤလၢနော်, နောက်ဆုံး, အဲ့ဒါနောက်ဆုံးအပိုဒ်. အဂ့ၢ်ဒ်အံၤ, ကစၢ်ယွၤကတဲာ်ကတီၤဒုးသံအစပံးအထူၣ်သ့ၣ်တဖၣ်, ဒီးအဝဲဒၣ်တဲဝဲဒ်အံၤ, ဒ်သိးယကသူၣ်လီၤယစပံးအလီၢ်န့ၣ် ကယဲၢ်မ့ၢ်တၢ်ဆူၣ်တၢ်မဲ, ကယဲၢ်မ့ၢ်လဲၤအိၣ်လ့အိၣ်သ့ၣ်တဖၣ်န့ၣ် ကစၢ်ယွၤပဲာ်ဟိကွံာ်ခဲလၢာ်ခဲဆ့, လၢနကမူဘၣ်ဂ့ၤဂ့ၤအဂီၢ်, တၢ်တံာ်တာ်သုတအိၣ်နီတမံၤအဂီၢ်န့ၣ် ကစၢ်ယွၤ ကယဲၢ်တၢ်လၢအကဲထီၣ်တၢ်တံာ်တာ်ဒ်မ့ၢ်လဲၤအိၣ်လ့အိၣ်မဲအိၣ်တဖၣ်န့ၣ် ကစၢ်ယွၤ ရှင်းထုတ်ပါစ့ၢ်ကီးဝံၤမးဒီး လၢတၢ်အဲၣ်ဘၣ်နၤ လၢတၢ်သူၣ်အိၣ်သးအိၣ်ပူၤန့ၣ် ကစၢ်ယွၤသူၣ်လီၤနၤ, ကစၢ်ယွၤသးမၤနၤလၢ နမ့ၢ်စပံးမုၢ်လၢအဂ့ၤအဃိဒီး ကစၢ်ယွၤသးမၤနၤဒီးသူၣ်လီၤနၤ. ဒီးတုၤမ့ၢ်ကစၢ်ယွၤသူၣ်လီၤနၤဝံၤန့ၣ် ကစၢ်ယွၤအိၣ်ဒီးအတၢ်မုၢ်လၢ်, တနံၤန့ၣ် စပံးမုၢ်ဝဲအံၤန့ၣ် ကစးထီၣ်တၤသၣ်လၢအဂ့ၤ, အဂ့ၢ်ဒ်အံၤ, ယဃုထၢအီၤဒီးယပာ်လၤပာ်ကပီၤလၢစပံးမုၢ်လၢအဂ့ၤ အကောင်းဆုံးစပျစ်နွံ, အကောင်းဆုံးစပျစ်နွံ ငါစိုက်ထားတယ်။ ကျောက်ခဲများ၊ ချုံများကို ဖယ်ရှားပြီးတော့မှ အကောင်းဆုံး သ့ၣ်ညါ တနံၤညါန့ၣ် ကစၢ်ယွၤနာ်န့ၢ်နၤလၢနမ့ၢ်စပံးမုၢ်လၢအဂ့ၤကတၢၢ်. ကိုယ့်ကိုယ်ကို ပြန်ဆန်းစစ်ကြည့်။ ငါသည် ဘုရားသခင်စိတ်ကြိုက် အကောင်းဆုံးစပျစ်နွံပင် ဖြစ်တယ်။ ကိုယ့်ကိုယ်ကို တန်ဖိုးထားရမယ်၊ မြတ်နိုးရမယ်။ ဒ်သိးတၢ်တံာ်တာ်လၢနတၢ်အိၣ်မူအတၢ်တဲာ်သုတအိၣ်န့ၣ် ကစၢ်ယွၤ ဖဲးပာ်ကစၢ်ဒ်လံ ကယဲၢ်မ့ၢ်တၢ်တံာ်တာ်သ့ၣ်တဖၣ်ခဲလၢာ်ခဲဆ့လံ. ကစၢ်ယွၤနာ်န့ၢ်နၤဒ်မ့ၢ် အကောင်းဆုံးသောစပျစ်နွံ ဒီးသူၣ်လီၤနၤ လၢအကရၢအဝဲအပူၤ, ကစၢ်ယွၤမုၢ်လၢ်နၤလၢ နကစးထီၣ်တၤသၣ်လၢအဂ့ၤ. ကစၢ်ယွၤသ့ၣ်ညါလၢ ဒ်ကစၢ်ယွၤကတဲာ်ကတီၤတၢ်လၢနၤ ကတဲာ်ကတီၤနၤသ့ၣ် ကစၢ်ယွၤမုၢ်လၢ်တၢ်လၢနအိၣ်, လၢနကကဲထီၣ်ပှၤလၢအစးထီၣ်တၤသၣ်လၢအဂ့ၤဒီး ကကဲဘျုးလၢအကစၢ်အဂီၢ်. အဝဲန့ၣ်တၢ်လၢပဘၣ်နၢ်ပၢၢ်အဃိဒီး တနံၤညါအံၤန့ၣ် ပဝဲပပှၤခရံာ်ဖိ ပဒူၣ်ဖိဒီးပဟဲဆၢထၢၣ်ဖဲအလီၢ်တတီၤညါအံၤန့ၣ် တနံၤညါအံၤ ကစၢ်ယွၤဒုးမူပှၤအိၣ်ဒီးအတၢ်ကွၢ်စိ, နမော်နမဲ မဟုတ်ဘူး, တၢ်လၢပဘၣ်နၢ်ပၢၢ်. အဃိဒီးတနံၤညါအံၤန့ၣ် တၢ်လၢပမၤလၢလၢခံကတၢၢ်န့ၣ် ကစၢ်ယွၤမုၢ်လၢ်တၢ်ဆူပအိၣ်, ဒီးတၢ်လၢအဝဲသ့ၣ် စပံးမုၢ်အသဘောအသဘာဝန့ၣ် အဝဲသ့ၣ် ပှၤစံးစပံးမး ကစၢ်ယွၤ သဘောသဘာဝ အခဲန့ၣ် ပှၤလဲၤတူၢ်လီၤ robber သ့ၣ်တဖၣ်န့ၣ် လဲၤတူၢ်လီၤ robber လံ. ဒ်သိးဒီးအတၢ်မုၢ်တၢ်ဘိ, တၢ်ဖိတၢ်လံၤ, မ့ၣ်အူဖးဆါ, ပှၤကညီသူထဲမၤတံာ်တာ်အဂီၢ်န့ၣ် အဝဲသ့ၣ် ဘီကးမနုၤလဲၣ်, မၤစၢၤ ဘီမနုၤလဲၣ်, ဘီကးဒဲ မ့ၢ်ပှၤခိး, တဲစောင့်, ခြံစောင့်, ဘီကး, ခြံ ဒ်န့ၣ်အသိး လံာ်စီဆှံတဲဝဲဒ်အံၤ, တုၤမ့ၢ်ကစၢ်ယွၤသူၣ်ထီၣ်အစပံးအလီၢ်ဝံၤဒီး ကစၢ်ယွၤဘီကးဒဲ, ဒ်သိးဒီးအပှၤ အစပံးမုၢ်သုတဘၣ်ဒိဘၣ်တံာ်တာ်မၤတံာ်တာ်သုတအိၣ်နီတမံၤမံၤတဂ့ၤန့ၣ် ကစၢ်ယွၤ ဘီကးဒဲ လၢပှၤကခိးအစပံးအဂီၢ်. ခံမံၤတမံၤန့ၣ် ကစၢ်ယွၤကွၢ်စိဒ်လဲၣ်. တုၤမ့ၢ်ယစပံးမုၢ်သးလံန့ၣ် အသးကဟဲထီၣ်အါမးအဃိဒီး ယကစံးစပံးလီၤ, စပံးအထံအဂီၢ်န့ၣ် အဝဲကခုၣ်ဃာ် ကျင်း, စပံးနဲၣ်ယၤကျင်း, အဝဲ လၢကပာ်ဖှိၣ်စပံးထံအလီၢ် ခုၣ်ဃာ်ရ့ၣ်ကီၢ်တခါ, အဝဲသ့ၣ်ကစံးစပံးသး ဒီးစပံးထံကန့ၢ်ဖဲန့ၣ်, ကစၢ်ယွၤအတၢ်ကွၢ်စိ, ကစၢ်ယွၤအဲၣ်ဒိးလၢသုကကဲထီၣ်တၢ်ဆိၣ်ဂ့ၤလၢအဘီအမုၢ်ဒီးအတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိးမၤ, ဘၣ်ဆၣ်သနာ်က့ဒီး ဒ်ကစၢ်ယွၤအတၢ်ဆၢမုၢ်လၢ်အသိး ပမ့ၢ်တကဲထီၣ်န့ၣ် ဘုရားသခင်ရဲ့ အကြံအစည်နဲ့ လူတို့ရဲ့ တုံ့ပြန်ခြင်း, ကစၢ်ယွၤကတဲာ်ကတီၤတၢ်လၢနဂီၢ်အဂ့ၤကတၢၢ်, ဒီးကစၢ်ယွၤမုၢ်လၢ်တၢ်လၢနအိၣ်လၢတၢ်မုၢ်လၢ်ဖးဒိၣ် လၢနကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်, ဘၣ်ဆၣ်သနာ်က့ဒီး နအိၣ်လၢယွၤအကရၢၢ်ပူၤ, ကစၢ်ယွၤမၤဘျုးနၤ, ကစၢ်ယွၤအံးလီၤကွၢ်လီၤနၤ, တမံခ့နၤတဘျီဘၣ် မဆါဆဲးလၢ ဘၣ်ဆၣ်သနာ်က့ဒီး လံာ်စီဆှံတဲဝဲဒ်အံၤ, ယမုၢ်လၢ်လၢကသၣ်ထီၣ်စပံးသၣ်လၢအဂ့ၤ, ဘၣ်ဆၣ်သနာ်က့သၣ်ထီၣ်မနုၤလဲၣ်, စပံးသၣ်လၢအမံၤ. တနံၤအံၤဖိလံၤသ့ၣ်, ကစၢ်ယွၤဆှၢလၢသုကကဲထီၣ်စပံးသၣ်လၢအဂ့ၤ, လၢအဆၢ, လၢအဘဲ, လၢအကဲထီၣ်တၢ်ဘျုးတၢ်ဖှိၣ်လၢပှၤကညီဒီးယွၤအဂီၢ်, ဘၣ်ဆၣ်ဒီး သုမ့ၢ်ကဲထီၣ်စပံးသၣ်အမံၤ, ဒီးစပံးသၣ်အမံၤဆိုတော့ စပျစ်ရိုင်းသီးပေါ့, သုံးစားလို့မရ. တနံၤညါအံၤန့ၣ် ကစၢ်ယွၤပာ်သုလၢအတၤသၣ်လီၢ်, မုၢ်လၢ်တၢ်ဆူသုအိၣ်, ဆၢမုၢ်လၢ်ဝဲလၢသုကကဲထီၣ်တၢ်ဆိၣ်ဂ့ၤ, ဘၣ်ဆၣ်သနာ်က့ဒီး သုအီၣ်ကစၢ်ယွၤအဘျုး, ဘၣ်ဆၣ်သနာ်က့ သုမ့ၢ်မဲထီၣ်က့ၤတၢ်ဆူၣ်တၢ်မဲလၢယွၤအဂီၢ်န့ၣ် ဂ့ၤ, တဂ့ၤ, ကြၢး, တကြၢး. ကစၢ်ယွၤဆိၣ်ဂ့ၤသု, ကစၢ်ယွၤကတဲာ်သုတၢ်ဆိၣ်ဂ့ၤတနံၤညါ, ဘၣ်ဆၣ်သနာ်က့ဒီး သုမ့ၢ်တအဲၣ်ဒိးသၣ်ထီၣ်, သုမ့ၢ်ကဲထီၣ်လၢတၢ်ဆူၣ်တၢ်မဲလၢယွၤအဂီၢ်န့ၣ် လံာ်စီဆှံတဲဝဲဒ်အံၤ, စောင်ရန်းတို့ကို ငါပယ် သူတစ်ပါးတို့သည် စားကြလိမ့်မည်. သုမၤတရီတပါ, ကစၢ်ယွၤတၢ်ဆၢကတီၢ်လၢသုကမၤလၤကပီၤအီၤ, အဆၢကတီၢ်အံၤသုအါမး, မ့ၢ်သုတမ့ၢ်ပှၤ, သုမ့ၢ်တအဲၣ်ဒိးမၤလၤမၤကပီၤယွၤန့ၣ်, ကစၢ်ယွၤကထုးကွံာ်, သုကကဲထီၣ်တၢ်မဲာ်ဆှးလၢပှၤကလုာ်ဂၤသ့ၣ်တဖၣ်အဂီၢ်. ခံမံၤတမံၤ, အုတ်ရိုးတို့ကို, ကစၢ်ယွၤကတဲာ်ကတီၤကွၢ်, အခဲန့ၣ် တဒၣ် ဘၣ်လၢဒုၣ်ဒါခဲ, ဘၣ်ဆၣ်ဒီး သုမ့မ့ၢ်ပှၤတဖၣ်လၢအကဲထီၣ်ကွံာ်တၢ်ဆူၣ်တၢ်မဲလၢယွၤအဂီၢ်န့ၣ်, ကယဲၢ်မ့ၢ်တၢ်လၢကစၢ်ယွၤကရၢဃာ်သုလၢတၢ်အဲၣ်သ့ၣ်တဖၣ် ကစၢ်ယွၤကမၤလၤကပီၤခဲလၢာ်, သုကဲထီၣ်ပှၤဟီၣ်ခိၣ်ဖိတဖၣ်အတၢ်ယီၤတံၢ်လီၤ. အဃိဒီးတနံၤညါအံၤန့ၣ် ဖိလံၤသ့ၣ်, ပမၤလိသကိး ကစၢ်ယွၤအတၢ်တိာ်ကျဲၤ ဒီးပှၤကညီအတၢ်ဟ့ၣ်ကၣ်က့ၤ, ထာဝရဘုရားရဲ့ အကြံအစည်နဲ့ လူတွေရဲ့ တုံ့ပြန်ခြင်း, ကစၢ်ယွၤအဲၣ်ဒိးသုလၢသုကကဲထီၣ်ပှၤလၢအဂ့ၤ ကဲဘျုးလၢအဝဲဒၣ်အဂီၢ်, ဆိၣ်ဂ့ၤသု ကတဲာ်ကတီၤသုဂ့ၤကလဲာ်, တၢ်လၢအဝဲဒၣ်ကဘၣ်မၤဝဲ လိုလေသေးမရှိ လၢသုန့ၣ် မၤတ့ၢ်လံဝဲဝံၤလံ. ဟုတ်ပြီနော်. ငါကျေးဇူးပြုနိုင်လျှင် မပြုသောအရာ တစ်စုံတစ်ခု ရှိသလော. လၢသုဝဲန့ၣ် ကစၢ်ယွၤကတဲာ်ကတီၤအဂ့ၤကတၢၢ်ဝံၤလံ. ကစၢ်ယွၤအဲၣ်ဒိးလၢသုကကဲထီၣ် စပံးသၣ်လၢအသၣ်ထီၣ်လၢအဂ့ၤ, ကဲဘျုးလၢယွၤအဂီၢ်, ကဲဘျုးလၢပှၤကညီအဂီၢ်. ဘၣ်ဆၣ်ဒီး သုအီၣ်ယွၤအဘျုး, ဘၣ်ဆၣ်ဒီးသုမ့ၢ်တသ့ၣ်ညါစ့ၢ်ကီးယွၤအဘျုးန့ၣ် ကယဲၢ်မ့ၢ် အတဒီတဒါခဲလၢာ်န့ၣ် ကစၢ်ကထုးခဲလၢာ်ခဲဆ့ သုကကဲထီၣ်ပှၤကလုာ်ဂၤအတၢ်အီၣ်လီၤ. ခံမံၤတမံၤ ကရၢလၢအကရၢဃီၤသုန့ၣ်လၢတၢ်အဲၣ်လၢအဆူၣ်စိန့ၣ် အဝဲဒၣ်ကဖျိးလီၤကွံာ်ခဲလၢာ်ခဲဆ့, ဒီးသုကကဲထီၣ်ပှၤကညီသ့ၣ်တဖၣ်အတၢ်ယီၢ်တံၢ်လီၤ. ဒ်န့ၣ်အသိး တုၤမ့ၢ်ကစၢ်ယွၤဃၣ်ဒုးချၢကွံာ်အသးလၢသုလံန့ၣ် ကစၢ်ယွၤတကွၢ်တရံးသုလၢၤဘၣ်နၤ. လၢတဒု သဘောပေါက်နော်. တုၤမ့ၢ်ကစၢ်ယွၤဃၣ်ဒုး ကစၢ်ယွၤတကနၣ်ဃုာ်သုလၢၤဘၣ်နၤ. သုဘၣ်ဒ်လဲၣ်ဂ့ၤ ဒ်လဲၣ်ဂ့ၤ ဘၣ်ကီဘၣ်ခဲဂ့ၤန့ၣ် ကစၢ်ယွၤတစိတ်ဝင်စားလၢၤဘၣ်. ပှၤလၢအကမၤကဆှီတၢ်မုၢ်တၢ်ဘိ, ပှၤလၢအကမၤကဆှီတၢ်ဆူၣ်တၢ်မဲတအိၣ်လၢၤဘၣ်. အပျဲၢ်န့ၣ် လၢသုတၢ်အိၣ်မူန့ၣ် ကစၢ်ယွၤကကတဲာ်တၢ်ဆူၣ်တၢ်မဲသ့ၣ်တဖၣ်. ဒ်န့ၣ်အသိး လၢခံကတၢၢ်န့ၣ် ကစၢ်ယွၤတဲဒ်, ကစၢ်ယွၤတဲဘၣ်တၢ်အၢၣ် စူၢ်တဂ့ၤ. သုတခီၣ်တုၤလၢတၢ်ဆၢကတီၢ်ဒ်န့ၣ်တဂ့ၤ. ယွၤအဲၣ်သု, ယွၤဃုထၢသုဒ်အမ့ၢ်အစပံးမုၢ်, သူၣ်လီၤသုလၢ အစပံးအံၤလၢအကရၢၢ်ပူၤ, ကယဲၢ်တၢ်လၢအလိၣ်ဒီးသုတဖၣ်န့ၣ် ယွၤကတဲာ်ကတီၤခဲလၢာ်ခဲဆ့, ကစၢ်ယွၤ တၢ်လၢယကဘၣ်မၤဘၣ်ဆၣ် ယတမၤဘၣ်န့ၣ် အိၣ်တမံၤမံၤဧါ. တၢ်ခဲလၢာ်ခဲဆ့လၢယွၤ သုဂီၢ်န့ၣ် ယွၤကတဲာ်ကတီၤပာ်စၢၤဝံၤလံ. ဘၣ်ဆၣ်ကစၢ်ယွၤမုၢ်လၢ်လၢသုအိၣ်, လၢသုကစးထီၣ် တၢ်သးလၢအဂ့ၤ, တၢ်သးလၢအကဲဘျုး, တၢ်သးလၢအမ့ၢ်အတီ, သုမ့ၢ်တမူဒံးဘၣ်သၢပျၢၤဒီး တၢ်လၢအဖီလာ်သ့ၣ်တဖၣ်ဒ်အမ့ၢ်ယတဲအသိးန့ၣ် ကမ့ၢ်ပတၢ်န့ၢ်သါ ယကတဲလံတစိၤ, မၤကတနံၤ ယမံၤပှၢ် ဟဲမး အသး 72 နံၣ် အတၢ်စံးဘျုးစံးဖှိၣ် ပမၤတၢ် ပနီၣ်ဂံၢ်ဝဲကကၢ်ဖိလီၤ. သရၣ်ယိၤၡူ သရၣ်လဲၣ်ထူ ဒီးပဒီပုၢ်ဝဲၢ်တနီၤ ဒီးတုၤဝံၤဒီး phone ဟဲ တဲဝဲဒ်လဲၣ်, လၢကစၢၢ်ခိၣ်န့ၣ် ပယီၤလၢဟဲထီၣ် အဃိဒီး ပပိာ်ခွါလၢအိၣ်လၢသဝီပူၤန့ၣ် ဃံလၢာ်လံ ဒီးယတဲဘၣ်ယဖိဒိၣ်ခံဂၤ, က့ၤထီၣ်တဂ့ၤ. ပယီၤသုးဖိမ့ၢ်အိၣ်ဖဲန့ၣ် သုဝဲသုမ့ၢ်ပှၤဒိၣ်လီၤသီဖိစ့ၢ်ဒီး ပယီၤကထုးသု တၢ်လၢယအဲၣ်ဒိးတဲန့ၣ်တၢ်ဂ့ၢ်ဝဲလီၤ. တနံၤညါအံၤန့ၣ် ပပှၤကညီတကလုာ် အတၢ်ပာ်ဒိၣ်ယွၤ, အတၢ်အဲၣ်ယွၤ, အတၢ်ပျံၤယွၤ, အတၢ်ပာ်ကဲယွၤ, စှၤလီၤတကးလၢၤဘၣ်, လုံးလုံးလျားလျား Okay, မ့ၢ်ယတဲအမြဲတမ်းလီၤနီၤ, တၢ်လၢပအိၣ်တၢ်ပဲသံလၣ် ကျောက်ဖျာန့ၣ်ဘၣ်, ဒူညံသးသး ဆံကထြၢ ဆံကထြၢ ဖဲယလဲၤကဲတၢ်အိၣ်ဖှိၣ်သရၣ်ဖဲန့ၣ်အဆၢန့ၣ် အါလါလါ ကဲမီသးရၣ်န့ၣ် သးပာ်သံ ဒ်ဝဲတနၢၤဘၣ်. ကးရၣ်န့ၣ် အိၣ်လၢဝ့ၢ်တကူၣ်ဟဲလီၤက့ၤစိာ်ကဲမီသး, အဝဲန့ၣ်တနံၤလီၤ. လၢခံတနံၤန့ၣ် ကဲမီသးန့ၣ် ဝးဝးန့ၣ် တထံၣ်ဘၣ်ဝဲဘၣ်. ဘၣ်မနုၤလဲၣ်. တၢ်လၢအလိၣ်ဒီးပဝဲဒၣ်ကစၢ်ယွၤမၤနၢၤအလၢလၢပှၤဒူညံသးလၢဆံကထြၢ, ကဲမီသးလၢသးပသံ, ပပှၤကညီလဲၣ်န့ၣ် တုၤမ့ၢ်အမၤန့ၣ်တိၢ်လံ, ကးဝဲဒၣ်သရၣ်, ဖဲန့ၣ်ကးတပီဒံးဘၣ် ကျဲလဲၣ်တဂ့ၤဘၣ်, ကျဲလဲၣ်န့ၣ် ကျိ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  တနံၤန့ၣ် တနွံန့ၣ်ကးထီၣ် 10 ဘျီ, အူတိၢ်နံၤ အူတိၢ်နံၤ, အပၢ်ဒံးအူတိၢ်နံၤ အကးထီၣ် 10 ဘျီ, မုၢ် 2 နံၤ, အလၢ 2 နံၤ မုၢ် 3 နံၤကဲလီၤ, မုၢ် 5 နံၤ မုၢ်နံၤဖီကဲလီၤ, မ့ၢ်လၢနမံၤလၢထီၣ်တဘျီ နဘၣ်ခိးကးအပၢ်ဒီးတနွံညါ ပပှၤကညီလဲၣ် တုၤသးအဆံးမး, ကးအီၣ်တဆိန့ၣ်, မတၤအသးမတၤစူးပာ်ဖှိၣ်နၤ အပၢ်အပၢ်လၢ plastic လၢ ပှၤကဒုး ပှၤကညီလၢအဲၣ်ဒိးဟဲလၢအိၣ်လၢဒုးမံသးအဖီခိၣ်, ဟဲလီၤတုၤလၢဝ့ၢ်ညါပူၤ, ဟဲနုာ်လီၤလၢကဲကဲကဲဘၣ်တၢ်ယွၤဘူၣ်ညီ, တနံၤညါအံၤမုၢ်နံၤဖၢ, ဟဲက့ၤလီၤ, ခါမ့ၢ်တနံၤပှၤသမူလၢ အန့ၣ် ခိရၣ်န့ၣ်ဟဲ မံမံလၢ တၢ်ဘါယွၤအကရၢၢ်ပူၤန့ၣ် မံလၢ တၢ်ဘါယွၤအကရၢၢ်ပူၤ သမူယံၤ, အခါမ့ၢ်တနံၤ ပကဘါယွၤအယၤပာ်ယၤဒိးပှၤကညီဒီး အိၣ်ပပှၤကစၢ်ဟဲလီၤအါဒုဒု အသ့ၣ်ဂီၤခီစိန့ၣ် လဲၤရှဲ ဒုးသးပှ့ၤ, အသရၣ်န့ၣ်ခီ, တနံၤညါအံၤန့ၣ် ပပှၤကစၢၢ်ခိၣ်ဖိလၢပှၤခရံာ်ဖိလၢန့ၣ် ဟဲလီၤစိန့ၣ် ပကဘၣ်တၢ်ပျီပျီပၢ်ဘၣ် ဒိၣ်ဒီးလၢကျိကျီ ကျိကျီ, ပှၤလၢအအိၣ်လၢသမူဟံၣ်ပူၤ နီတဂၤဂၤ, နီတဂၤဂၤ, လဲၤအိၣ်လၢလဲၣ်, အိၣ်လၢတီၢ်ယံၤတနီၤ, အိၣ်လၢက့ၤတုၤတနီၤ သရၣ်ဒိၣ် သးရ့ၣ်တဲတၢ်ကတိၤ, ယံာ်လံနီၤ, အနံၣ် 20 ဘျဲၣ်, ယတသးပ့ၤနီၣ်တဘၣ်. ဒူဖိသဝီဖိတၢ်အိၣ်ဖှိၣ်ဖိသ့ၣ်ဧၢ, သုမ့ၢ်မၤသုသးဒ်န့ၣ်, မူခိၣ်ကကဲထီၣ်တိၢ်, ဟီၣ်ခိၣ်ကကဲထီၣ်ထးလၢသုဂီၢ်နီၤ. ယတသးပ့ၤနီၣ်တဘၣ်. တနံၤညါအံၤ ကစၢၢ်ခိၣ်မး, မ်ယမ့ၢ်ပှၤအဆီၣ်အိၣ်စ့ၢ်န့ၣ် ယအီၣ်ဘၣ်ဒုးသးပှ့ၤတဖျၢၣ်ဒီး 20 ဖျၢၣ်ဖျၢၣ်, ကစၢ်ယွၤထုးကွံာ် အစုအတၢ်ဆိၣ်ဂ့ၤ, နကမၤဒ်လဲၣ်. တနံၤအံၤဖိသ့ၣ်လံၤသု ကစၢ်ယွၤဃုထၢသု, ကစၢ်ယွၤနာ်န့ၢ်သု သုမ့ၢ်စပံးသးလၢ စပံးအမုၢ်လၢအဂ့ၤ, ဒီးသူၣ်လီၤသု, ကယဲၢ်မ့ၢ်တၢ်ဆူးတၢ်မဲ ကစၢ်ယွၤခွဲးပျါလၢသုဂီၢ်ခဲလၢာ်လံ, ကစၢ်ယွၤမုၢ်လၢ်သုကသး သုမ့ၢ်တသးန့ၣ်ဒီး ကစၢ်ကယုၢ်ထီၣ်က့ၤအစု လၢအဝဲန့ၣ်အလီၢ်န့ၣ် တၢ်ဆိၣ်ဂ့ၤန့ၣ် ကစၢ်ယွၤကပျဲလီၤတၢ်ဆူးတၢ်မဲ တၢ်ဆိၣ်ဂ့ၤသ့ၣ်တဖၣ်န့ၣ် သုဆၢန့ၢ်ဘၣ်ဆၣ်သနာ်က့ ကလဲၤပူၤကွံာ်သုအဃိဒီးတနံၤညါအံၤန့ၣ် ထာဝရဘုရားသခင်ရဲ့ အကြံအစည်နဲ့ လူတွေရဲ့ တုံ့ပြန်မှု၊ ထာဝရဘုရားသခင် သင်တို့ကို ကောင်းချီးပေးဖို့ ကြီးမြတ်သော အကြံအစည်ရှိတယ်။ သင်တို့ ဘယ်လို တုံ့ပြန်သလဲ။ သင်တို့ရဲ့ တုံ့ပြန်မှုအပေါ်မှာ ဘုရားသခင်သည် ကျေးဇူးကို သွန်လောင်းပေးမှာ ဖြစ်တယ်။ မ်ကစၢ်ယွၤဆိၣ်ဂ့ၤသုဆိၣ်ဂ့ၤကျိာ်ကိးဒံးတက့ၢ်. စံးဘျုးဘၣ်တံၤသရၣ်ဒိၣ်ရှ့သး လၢဒုးသ့ၣ်နီၣ်ထီၣ်က့ၤပှၤ လၢပသးထီၣ်စပံးသးအဂ့ၤ လိၣ်ဝဲဒၣ်န့ၣ်လီၤ. လၢအညါနီၢ်ဖီအဟံၣ်ကပၤန့ၣ် စပံးအိၣ်တထူၣ်, စပံးတထူၣ်န့ၣ် သးခါန့ၣ် အညါနီၢ်ဖီကတဲာ်ကတီၤပသ့အီၤန့ၣ် နကွၢ်ပသ့ဘီၣ်ဘီၣ်သိသိ လီၤအီၣ်ညါအလၣ်လီၤမး, ဘၣ်ဆၣ်ဘျီ တုၤလၢအသးဘျီန့ၣ် မ့ၢ်လၢစပံးသးအမံၤ, အဘျီဘၣ်တြီကွံာ်ဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်တနံၤညါအံၤစ့ၢ်ကီး ကစၢ်ယွၤဆၢထံၣ်ပှၤ, ကတဲာ်ကတီၤန့ၢ်ပှၤတၢ်ခဲလၢာ်လၢပကမ့ၢ်ပှၤလၢအသးထီၣ် ဒ်ကစၢ်ယွၤဆၢထံၣ်ပှၤအသိးန့ၣ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤအိၣ်ဒီးတၢ်တိာ်, ဘၣ်ဆၣ်တနံၤညါအံၤပဝဲသ့ၣ်တဖၣ် တၢ်လၢပမၤ မ့ၢ်တလီၤပလိာ်ဒီးကစၢ်ယွၤအတၢ်တိာ်ဒီး တနံၤညါအံၤ ဒ်သိးမုၢ်ဂၢ်ပသရၣ်တဲဝဲလီၤ, မူခိၣ်ကကဲထီၣ်တိၢ် ဒီးဟီၣ်ခိၣ်ကကဲထီၣ်ထး နမၤဒ်လဲၣ်ဒ်လဲၣ် တၢ်ဆိၣ်ဂ့ၤတဟဲပိာ်ထွဲထီၣ်အခံလၢၤဘၣ်န့ၣ်လီၤ. အဃိတနံၤညါအံၤ ပစံးဘျုးဘၣ်သရၣ်, ဒီးပစံးဘျုးဘၣ်စ့ၢ်ကီး တနံၤညါအံၤယွၤအပှၤမုၣ်သ့ၣ်တဖၣ် လၢအိၣ်သကိးလၢကစၢ်ယွၤအမဲာ်ညါန့ၣ်လီၤ. ပကလဲၤဆူလၢခးတၢ် တၢ်ထုကဖၣ်မ့ၢ်ဝံၤဒီး ပဒီမါခံဂၤ ပကဒ့အီၤတၢ်သးတယုၢ်မ့ၢ်ဝံၤဒီး ပှၤမုၣ်ကရၢ တၢ်ထုကဖၣ်ကဟဲဒီး လၢခံကတၢၢ်ကလဲၤလၢတၢ်ထုကဖၣ်လၢပှၤခဲလၢာ်အဂီၢ်န့ၣ်လီၤ. အခဲအံၤတၢ်ထုကဖၣ်ဖဲလၢခးတၢ်အဆၢကတီၢ်န့ၣ်လီၤ. အဃိသတးန့ၣ် အခ့သရၣ်မၤကဲခးတၢ်ကၠိခိၣ်ဝဲဒၣ်ကတီခိၣ်ရိၣ်မဲဝဲဒၣ် လၢအမ့ၢ်ဝဲဒၣ် တၢ်ထုကဖၣ်န့ၣ်လီၤ. ယကဖးထီၣ်လံာ်စီဆှံခံတီၤန့ၣ်လီၤ. တတီၤန့ၣ် ဖျါဖဲထါစံးထီၣ်ပတြၢၤ 34 အဆၢဖိ 7 စံးဝဲဒၣ်, ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ ဒီးမၤပူၤမၤဖျဲးအီၤလီၤ. ဒီးခံတီၤတတီၤန့ၣ် ဖဲဝံယၡါယၤအဆၢဒိၣ် 65 အဆၢဖိ 24, ဒီးတၢ်ကမၤအသးလၢအဝဲသ့ၣ်တချုးကိးထီၣ်ဒံးဘၣ်ဒီး ယကစံးဆၢတၢ်လီၤ. ဒီးကကိးထီၣ်ဝဲအဖၢမုၢ်န့ၣ်ဒီး ယကဒိကနၣ်လီၤ. ပကလဲၤဆူတၢ်ထုကဖၣ်သကညါ. အိၣ်လၢမူခိၣ်ပၢ်သးစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်န့ၣ်တက့ၢ်. ပစံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢပတၢ်အိၣ်မူပူၤ, နစိာ်ဆှၢပှၤလၢပတၢ်လဲၤခီဖျိတနံၤဘၣ်တနံၤတသီဘၣ်တသီ, ပပူၤဖျဲးဒီးတၢ်ကီတၢ်ခဲ တၢ်ဆူအၢဆါသီ တၢ်သဘုၣ်ဘုၣ်လၢအကဟဲဘၣ်ပှၤသ့ၣ်တဖၣ်အဃိဒီး ပစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒီးဒ်န့ၣ်အသိး စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢပအိၣ်ဒီးတၢ်ခွဲးတၢ်ယာ်လၢ ပကရ့လိာ်ဘၣ်ပသးဒီးကစၢ်ယွၤ လၢတၢ်ဘူၣ်တၢ်ဘါ တၢ်ဒုၣ်တၢ်အီၣ်တမုာ်ထူၣ်အဆၢကတီၢ်ဒံးအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပၢ်ဧၢ, ယနီၢ်ကစၢ်ဒၣ်ယဲစ့ၢ်ကီး ယဘၣ်ဃ့ထီၣ်သကွံာ်ကညးတၢ်ဆူ ကစၢ်အိၣ်လၢအဘၣ်ထွဲထီၣ်ခးတၢ်ဝဲၤကျိၤအတၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, ဝံသးစူၤကွၢ်ကပၤကွံာ်တၢ်ဂံၢ်စၢ်ဘါစၢ်တကြၢးတဘၣ်လၢ တြီဘၣ်နတၢ်ဆိၣ်ဂ့ၤအကျဲခဲလၢာ်ဒီး ဆိၣ်ဂ့ၤသးကညီၤဒိကနၣ်ဘၣ်တၢ်ဃ့ထီၣ်ဆူနအိၣ်သ့ၣ်တဖၣ်ဒ်န့ၣ်တက့ၢ်. ပၢ်ဧၢ, ဒ်ကစၢ်ယွၤအကလုၢ်ကထါစံးဝဲအသိးန့ၣ်လီၤ. ကစၢ်ယွၤ သူၣ်ဒဲဝးတရံးပှၤလၢအပျံၤအီၤဒီးမၤပူၤမၤဖျဲးအီၤ လၢပဝဲသ့ၣ်တဖၣ် ပတၢ်အိၣ်မူအပူၤန့ၣ်လီၤ. လံာ်စီဆှံတၢ်မ့ၢ်တၢ်တီအုၣ်အသး ခီဖျိလၢ ဝံအ့လံယၤအဝဲအတၢ်အိၣ်မူပူၤ မ့ၢ်ပှၤတဂၤလၢ အမၤကစၢ်တၢ်မၤ အိၣ်မူဒ်ကစၢ်တၢ်ဘၣ်အသး မ့ၢ်ကစၢ်အဖိလံၤတဂၤန့ၣ်လီၤ. ဖဲတၢ်ကီတၢ်ခဲတုၤအိၣ်အီၤလၢအမၤအတၢ်ဖံးတၢ်မၤအပူၤ လၢအတၢ်အိၣ်မူသးဝးဒ်ခရံာ်ဖိတဂၤအသိး ပဝဲသ့ၣ်တဖၣ်ပစံးသ့န့ၣ်လီၤ. ဘၣ်ဆၣ်သနာ်က့ မၤကစၢ်တၢ်မၤလၢတၢ်သူၣ်ဒူသးဒူ လၢတၢ်သူၣ်တီသးတီအပူၤအဃိန့ၣ် တၢ်ကီတၢ်ခဲတၢ်ဆီၣ်သနံးဘၣ်အီၤ ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ပိာ်မၤစၢၤအီၤ လဲၤဃုာ်တၢ်ဒီးအီၤအသိးန့ၣ် ပဝဲသ့ၣ်တဖၣ်ပတၢ်အိၣ်မူပူၤစ့ၢ်ကီး ပကသ့မ့ၢ်ပှၤသ့ၣ်တဖၣ်လၢ အိၣ်မူဒ်ကစၢ်တၢ်ဘၣ်သး တီဒီးကစၢ်ယွၤ အဲၣ်ကစၢ်ပျံၤကစၢ်ယူးယီၣ်ပာ်ကဲကစၢ် ဒီးကစၢ်ကသူၣ်ဒဲပှၤတရံးပှၤလၢပတၢ်အိၣ်မူပတၢ်လဲၤခီဖျိအပူၤ ကသ့အဂီၢ်ပၢ်ဧၢ, ပကဒိးန့ၢ်ဘၣ်တၢ်မၤလိ ပကအိၣ်မူပိာ်ထွဲမၤထွဲ ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ပကပူၤဖျဲးဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်လၢတၢ်ပူၤ ကိးဂၤဒဲးဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး တချုးလၢပဃ့ထီၣ်တၢ်ဒ်ဒၣ်လဲာ်န့ၣ် ကစၢ်သ့ၣ်ညါ, ဒီးကစၢ်န့ၣ် မ့ၢ်ကစၢ်တဂၤလၢ အဝဲဒိကနၣ်ပတၢ်ထုကဖၣ်လၢအပူၤကွံာ် ဒီးဆၢကတီၢ်လၢအကဟဲစ့ၢ်ကီး မ့ၢ်ကစၢ်တဂၤလၢဒိကနၣ်ပတၢ်ထုကဖၣ် ဒ်ဝံအ့လံယၤစ့ၢ်ကီးန့ၣ်လီၤ. အဝဲအတၢ်ကွၢ်ဆၢၣ်မဲာ်အပူၤန့ၣ် ကစၢ်အိၣ်ဒီးအီၤ, ဒီးလၢတၢ်ဘၣ်ထွဲဒီးမုၣ်ကမဲအဖိခွါတဂၤ အတၢ်ဆူးတၢ်ဆါအဃိသံ, ဒီးဘၣ်တၢ်ပာ်ဒ့ၣ်ပာ်ကမၣ်အီၤ, ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်ထုကဖၣ်သကွံာ်ကညးဆူၣ်ဆူၣ်, နာ်ကစၢ်ယွၤဆူၣ်ဆူၣ်အဃိသတးန့ၣ် ကစၢ်ယွၤဒုးမူထီၣ်က့ၤ ဖိတဂၤ, ဒီးဒ်န့ၣ်အသိး မိၢ်မုၣ်ကမဲတဂၤအံၤန့ၣ် ထံၣ်ဘၣ်တၢ်အဒိတၢ်တဲာ်လၢ တၢ်မၤလိလၢဝံတဂၤအတၢ်အိၣ်မူအတၢ်လဲၤခီဖျိ, ဒီးမ့ၢ်က့ၤပှၤတဂၤလၢစူၢ်က့ၤနာ်က့ၤကစၢ်, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ. အဃိသတးန့ၣ်န့ၣ် လၢပတၢ်အိၣ်မူကိးဂၤဒဲး ပတၢ်ကီတၢ်ခဲဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤန့ၣ် တအိၣ်သဒၢလၢကစၢ်အမဲာ်ညါဘၣ်. ပမ့ၢ်ပှၤသ့ၣ်တဖၣ်လၢတီဒီးကစၢ် ဃ့တၢ်သပှၢ်ပှၢ်လၢတၢ်စူၢ်တၢ်နာ်အပူၤန့ၣ် ကစၢ်ကဆိၣ်ဂ့ၤပှၤသပှၢ်ကတၢၢ်. အဃိသတးန့ၣ် ပတၢ်အိၣ်မူပတၢ်လဲၤခီဖျိခဲလၢာ်တဂၤဘၣ်တဂၤ လၢပတၢ်အိၣ်မူအပူၤ တဂၤဘၣ်တဂၤစုာ်စုာ် အဒိၣ်မ့ၢ်ဂ့ၤဆံးမ့ၢ်ဂ့ၤ ပကသ့မ့ၢ်ဖိသ့ၣ်တဖၣ်လၢနာ်ကစၢ် တူၢ်လိာ်တီလိာ် ဒီးအိၣ်ဒီးတၢ်ထုကဖၣ်သကွံာ်ကညးရ့ဒီးကစၢ် ဒီးပကမ့ၢ်ပှၤလၢအမၤနၢၤတၢ်လၢပတၢ်အိၣ်မူကိးဂၤဒဲးဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိး သးအိၣ်ဃ့တၢ်ဆူ ခရံာ်ဖိတၢ်ကူၣ်ဘၣ်ကူၣ်သ့လၢမ့ၢ်ခးတၢ်ဝဲၤကျိၤအံၤန့ၣ် မ့ၢ်တၢ်အရ့ဒိၣ်လၢခရံာ်ဖိကိးဂၤဒဲးအဂီၢ်, လၢပှၤခဲလၢာ်အဂီၢ်, လၢသးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤအဂီၢ်န့ၣ်လီၤ. ဒီးဒ်သိးပကမၤန့ၢ်ကစၢ်ယွၤ, ပကသ့ၣ်ညါကစၢ်ယွၤ, ပကဒိးန့ၢ်ဘၣ်သးအဂံၢ်အဘါအဂီၢ်န့ၣ် အလီၢ်အိၣ်လၢပကဘၣ်မၤလိကစၢ်ယွၤအကလုၢ်ကထါ, ခီဖျိလၢ တၢ်ဒိကနၣ်ကစၢ်ယွၤအကလုၢ်ကထါ, လၢခီဖျိလၢတၢ်စံၣ်တဲၤတဲလီၤမ့ၢ်ဂ့ၤ, ဒီးဒ်န့ၣ်အသိး တၢ်ဖးကစၢ်အကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိး ပအိၣ်ဒီးတၢ်မၤလိကစၢ်အကလုၢ်ကထါ အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်မၤလိပဝဲလၢ တၢ်လၢပဒိးန့ၢ်ဘၣ်အီၤ, အခဲအံၤဒ်တမ့ၢ်တၢ်ဆၢကတီၢ်လၢပဒိးန့ၢ်ဘၣ်အီၤ ညီညီဘှီဘှီလၢပဟဲလၢတၢ်ဘူၣ်တၢ်ဘါအလီၢ်ဘၣ်. မ့မ့ၢ်တခီ ခီဖျိလၢကလံၤကျါတၢ်သးခုကစီၣ် လၢဘၣ်တၢ်ရၤလီၤအီၤ တၢ်ဟ့ၣ်ဂံၢ်ဟ့ၣ်ဘါခဲလၢာ်သ့ၣ်တဖၣ် ပဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ သးဆူဒီးဒိကနၣ်ကစၢ်အကလုၢ်ကထါ ဒီးဟံးန့ၢ်သးအဂံၢ်ဘါ လၢပတၢ်အိၣ်မူအပူၤကသ့အဂီၢ်, ဒီးဒ်န့ၣ်အသိး ပဝဲသ့ၣ်တဖၣ်လၢပအိၣ်တၢ်လီၢ်ဖဲလဲၣ်တပူၤလၢ်လၢ်စ့ၢ်ကီး ပကမ့ၢ် ပှၤလၢအမ့ၢ်ဝဲဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့ဖိခဲလၢာ်, ဝဲၤကျိၤဖိခဲလၢာ်, ဒီးပကမ့ၢ်ပှၤသ့ၣ်တဖၣ်လၢအဲၣ်မၤလိကစၢ်အကလုၢ်ကထါကိးဂၤဒဲး လၢဟံၣ်လၢဃီမ့ၢ်ဂ့ၤ, လၢကၠိလၢကီၢ်, လၢတၢ်မၤလိ အလီၢ်မ့ၢ်ဂ့ၤ ဒ်ပမၤလိသ့မ့ၢ်ဂ့ၤအသိး လၢကလံၤကျါမ့ၢ် ပကသ့မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးသးသူဒီးရ့လိာ်သးဒီးကစၢ် ဟံးန့ၢ်တၢ်မၤလိ ဒီးကွဲးန့ၢ်ဘၣ် ကွဲးနီၣ်ဘၣ်လၢသးဘ့ၣ်ဘၣ်လိၤ ဒီးပကသ့မ့ၢ်ပှၤသ့ၣ်တဖၣ်လၢ အိၣ်မူဒံးကစၢ်တၢ်ဘၣ်အသးကိးဂၤဒဲး ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ပဃ့ထီၣ်တၢ်ဆူကစၢ်အိၣ်လၢပှၤလၢဟ့ၣ်ခီဟ့ၣ်နီၤတၢ် သရၣ်သမါကိးဂၤဒဲး ကစၢ်သးမုၢ်စီဆှံကပၢၤဘၣ်အီၤ, ဒီးကမ့ၢ်ပှၤသ့ၣ်တဖၣ်လၢ ပာ်စီဆှံထီၣ်အသး ဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဒီးကစၢ်ကဟ့ၣ်ဂံၢ်ဟ့ၣ်ဘါဘၣ်အီၤ လၢနီၢ်ခိနီၢ်သးခံမံၤခံကထြၢလၢ ဒ်အမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးမၤတ့ၢ်တၢ်အသိး တၢ်အိၣ်မူဆူမဲာ်ညါခီစ့ၢ်ကီး ကမၤဘၣ်ဒံးဝဲကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပခးတၢ်ဝဲၤကျိၤ စးထီၣ်လၢခဝ့ၡၢၣ်မ့ၢ်ဂ့ၤ ကီၢ်မ့ၢ်ဂ့ၤ, ဒီးဒ်န့ၣ်တၢ်အိၣ်ဖှိၣ်မ့ၢ်ဂ့ၤ, တုၤဒၣ်လဲာ်တၢ်မၢလီၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ဝဲၤကျိၤခိၣ်နၢ်ခဲလၢာ်သ့ၣ်တဖၣ် ကစၢ်ကဟ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် လၢအလၢပှဲၤအထီၣ်ဘးလၢ တၢ်မၤတၢ်သးခုကစီၣ်အတၢ်ဖံးတၢ်မၤတခါအံၤအပူၤ, ဒီးတၢ်သးခုကစီၣ်တၢ်ဖံးတၢ်မၤတခါအံၤန့ၣ် ကဒိၣ်ထီၣ်ထီထီၣ်လဲၤထီၣ် ဒီးကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢတၢ်မၤတၢ်သးခုကစီၣ် ဒီးပှၤလၢအဘၣ်ထွဲကိးဂၤဒဲးဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပဝဲတၢ်အိၣ်ဖှိၣ်တဖှိၣ်အံၤစ့ၢ်ကီးလီၤဆီဒၣ်တၢ် ပအဲၣ်ဒိးဃ့ ပအိၣ်ဒီးခးတၢ်ဝဲၤကျိၤအသိး ခးတၢ်ဝဲၤကျိၤခိၣ်နၢ် ဒီးပှၤလၢအမၤတံၤမၤသကိး ဒီးဒ်န့ၣ်အသိး ပဝဲလၢအဟ့ၣ်လီၤသးမၤတၢ်လၢဝဲၤကျိၤတကျိၤအံၤအပူၤ ခဲလၢာ်ကစၢ်ကဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိနီၢ်သးခံမံၤခံကထြၢလၢာ်, ဒီးဒ်န့ၣ်အသိးပၢ်ဧၢ, ပဝဲပအိၣ်ဒီးတၢ်မၤလိလၢပပာ်လီၤအီၤလၢပတၢ်အိၣ်ဖှိၣ်ပူၤအိၣ်ဝဲဒၣ်လွံၢ်ကရူၢ် ဒီးပပာ်လီၤတၢ်လီၢ်နွံတီၤ လၢပသရၣ်သရၣ်မုၣ်သ့ၣ်တဖၣ် ပကမၤဟ့ၣ်တၢ်သိၣ်လိ ဒီးဟ့ၣ်ခီဟ့ၣ်နီၤဖိသ့ၣ်တဖၣ် လၢတနွံဘၣ်တနွံအဆၢကတီၢ်န့ၣ်လီၤ. ကစၢ်ကအိၣ်ဒီးဒံးဒီးပှၤ, ကစၢ်ကလဲၤဃုာ်တၢ်ဒီးပှၤ, ပတၢ်ရဲၣ်တၢ်ကျဲၤအံၤလၢတၢ်တသ့တဘၣ်အပူၤ လၢတၢ်ရဲၣ်တၢ်ကျဲၤဝဲအံၤန့ၣ် ကလဲၤဒံးအသးဂ့ၤဂ့ၤဘၣ်ဘၣ်, ဒီးတုၤလၢပဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢလၢပှဲၤပှဲၤဒံးတစုကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဖိလၢအဒိးန့ၢ်ဘၣ်တၢ်မၤလိသ့ၣ်တဖၣ် ကမ့ၢ်တၢ်လၢအဝဲသ့ၣ်မၤန့ၢ်ကစၢ်ယွၤ, ကမ့ၢ်တၢ်အဂံၢ်ထံးလၢအမူလၢအဝဲသ့ၣ်အသးပူၤ, ဒီးအဝဲသ့ၣ်အတၢ်အိၣ်မူဆူမဲာ်ညါခီ ကမ့ၢ်ဖိသ့ၣ်တဖၣ်လၢအဲၣ်နၤပျံၤနၤယူးယီၣ်ပာ်ကဲနၤ လဲၤတၢ်လၢကစၢ်အဂံၢ်အဘါ, ကမ့ၢ်ဖိကူၣ်ဘၣ်ကူၣ်သ့လၢနီၢ်ခိနီၢ်သးခံမံၤခံကထြၢလၢာ်, ကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကးဘၣ် ကစၢ်အလၤကပီၤကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ပဖိပလံၤ ဒ်န့ၣ်သ့ၣ်တဖၣ်န့ၣ်တက့ၢ်. ဒီးဒ်န့ၣ်အသိး ပဆၢဂ့ၤဆၢဝါပဖိပလံၤလၢတဒိးန့ၢ်ဘၣ် အဝဲဒၣ် တအိၣ်ဒီးတၢ်ခွဲးတၢ်ယာ်လၢကမၤလိဘၣ်တၢ်ဒ်အံၤ, အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. လၢခီဖျိလၢတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆီၣ်ဘံၣ်ဆီၣ်ဘၢ, ဒီးခီဖျိလၢတၢ်ဒုးတၢ်ယၤ အဃိသတးန့ၣ်န့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤအိၣ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ကစၢ်အတၢ်အဲၣ်တၢ်သူၣ်အိၣ်သးအိၣ်ကကျၢၤဘၢဘၣ်အဝဲသ့ၣ်, ကအိၣ်က့ၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢနီၢ်ခိနီၢ်သး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲအဒူပူၤဖျဲးလၢတၢ်ကီတၢ်ခဲတၢ်မၤတံာ်တာ်အကလုာ်ကလုာ်မျိုးမျိုး, ဒီးကဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢကဒိးန့ၢ်ဘၣ်က့ၤတၢ်သိၣ်လိတၢ်မၤလိ ကစၢ်အကလုၢ်ကထါဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ဆၢဂ့ၤဆၢဝါဘၣ် ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်စ့ၢ်ကီးန့ၣ်လီၤ. ကမ့ၢ်ဟံၣ်ဖိဃီဖိလၢ အိၣ်မူမၤလၤမၤကပီၤနၤ, ကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ဒီးကအိၣ်ဒီးခိၣ်နၢ်န့ၣ် မိၢ်ပၢ်ဖံဖုသ့ၣ်တဖၣ် ကကဲခိၣ်ကဲနၢ်လၢဟံၣ်ဃီ, ဒီးကအိၣ်ဒီးတၢ်ဘူၣ်ထီၣ်ဘါယွၤအဆၢကတီၢ် ကသိၣ်လိနၢအံၤဖိသ့ၣ်တဖၣ်လၢကစၢ်အကလုၢ်ကထါ, ဒီးကကဲထီၣ်ဒိဂ့ၤတဲာ်ဘၣ်လၢမိၢ်ပၢ်, ဒီးဖိသ့ၣ်တဖၣ် ပှၤလၢအဒိးန့ၢ် ဟံးန့ၢ်တၢ်မၤလိလၢဟံၣ်ဃီကိးဂၤဒဲးအပူၤစ့ၢ်ကီး, အဝဲသ့ၣ် ကမ့ၢ် ကဒိးန့ၢ်ဘၣ်ဝဲဒၣ် ကစၢ်အကလုၢ်ကထါခီဖျိလၢဟံၣ်ဃီဒၣ်ဝဲစုာ်စုာ်ဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပဝဲ ခးတၢ်အပူၤန့ၣ်အိၣ်ဒီးတီဘျီကၠိ စ့ၢ်ကီးဒ်န့ၣ်လီၤ. ဝဲၤကျိၤပူၤအိၣ်ဃုာ်ဒီးတၢ်တီဘျီကၠိအတၢ်ဖံးတၢ်မၤအံၤန့ၣ်လီၤ. ခဲအံၤစ့ၢ်ကီး ပတအိၣ်ဒီးတၢ်ခွဲးတၢ်ယာ်လၢ ပကအိၣ်ဒီးတၢ်သိၣ်လိနဲၣ်ယူၤစ့ၢ်ကီးဘၣ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ် ဆၢကတီၢ်ဒၣ်ဝဲ ဒ်အကြၢးအကၢကီၢ်, ဒီးကစၢ်ကအိးထီၣ်န့ၢ်ပှၤတၢ်ဆၢကတီၢ်, ဒီးတၢ်ခွဲးတၢ်ယာ်ဒီး ပကအိၣ်က့ၤဘၣ်လၢတၢ်မၤလိလၢတီဘျီကၠိသ့ၣ်တဖၣ်အံၤအပူၤစ့ၢ်ကီး ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ခးတၢ်အတၢ်လိၣ်လၢပဝဲသ့ၣ်တဖၣ် ပတၢ်အိၣ်ဖှိၣ်အပူၤ လီၤဆီဒၣ်တၢ် ပအိၣ်ဒီးတၢ်သူၣ်ထီၣ်တဖျၢၣ်အံၤစ့ၢ်ကီးဒ်န့ၣ်လီၤ. ကဂုၤဝဲကဲဝဲဂ့ၤဂ့ၤဘၣ်ဘၣ် ဒ်ကစၢ်ယွၤအတၢ်ဘၣ်အသး ဒီးပကဆိးကါဘၣ်အီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ် ပှၤလၢတီခိၣ်ရိၣ်မဲ ပှၤလၢဘၣ်ဟံးထီၣ်ဖီၣ်ထီၣ်မၤခဲလၢာ် ကစၢ်ကဆိၣ်ဂ့ၤဆိၣ်ဝါဘၣ် ဟ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒုးပူၤဖျဲးဒီးတၢ်ကီတၢ်ခဲအကလုာ်မျိုးမျိုးဒီး ခးတၢ်သူၣ်ထီၣ်အံၤကဝဲဂ့ၤဂ့ၤဘၣ်ဘၣ်ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. နီၢ်ကစၢ်ဒၣ်ယဲဃ့ဒီး ဆၢကတီၢ်နၣ်ရံၣ်လၢခးတၢ် ဝဲၤကျိၤအဂီၢ်အံၤန့ၣ် တၢ်လၢအလိၣ်သ့ၣ်တဖၣ်အိၣ်သဒၢလၢကစၢ်အမဲာ်ညါတသ့ဘၣ်န့ၣ်လီၤ. ကစၢ်ကမၤလၢပှဲၤ တၢ်လၢယဃ့ထီၣ် ဒီးတၢ်လၢအလိၣ်လၢအကြၢးဒီးပှၤဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလၢတၢ်ရ့လိာ်သးဒီးကစၢ်အပူၤ ပထုကဖၣ်တ့ၢ်ပဝဲ, ဒီးဒ်န့ၣ်အသိး ပဒိးန့ၢ်ဘၣ်တ့ၢ် ပဝဲ တၢ် ကစၢ်အကလုၢ်ကထါ တၢ်ဟ့ၣ်ဂံၢ်ဘါခဲလၢာ်သ့ၣ်တဖၣ် တၢ်စံးထီၣ်ပတြၢၤခဲလၢာ်သ့ၣ်တဖၣ်အံၤန့ၣ် ကမ့ၢ်တၢ်လုၢ်မူစီဆှံလၢအထီၣ်ဘးဆူကစၢ်အအိၣ်, ကမ့ၢ် ဒီးကဟဲစိာ်န့ၢ်ပှၤတၢ်သးခု တၢ်သးမံ တၢ်သးမုာ်ဒ် ကစၢ်အတၢ်ဘၣ်အသး ဒီးပဝဲသ့ၣ်တဖၣ်ပကတူၢ်လိာ်အီၤ ဒ်ကစၢ်အတၢ်ဘၣ်အသး ဒီးပကသ့မ့ၢ်ဖိသ့ၣ်တဖၣ်လၢသ့ၣ်ညါလီၤက့ၤ ပတၢ်အိၣ်မူပတၢ်ဂံၢ်စၢ်ဘါစၢ် ဒီးပကသ့မ့ၢ်ဖိသ့ၣ်တဖၣ်လၢ အိၣ်မူဘှီဘၣ်က့ၤပသး သူၣ်ထီၣ်က့ၤပသးလၢ အဂ့ၤအတီအလိၤအစီအဆှံဒ်အဘၣ်ကစၢ်အသး ဒီးပကသ့မ့ၢ်ဖိသ့ၣ်တဖၣ်လၢ အိၣ်မူမၤလၤမၤကပီၤဘၣ်ကစၢ်လၢ ပတၢ်အိၣ်မူကိးဂၤဒဲးဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. တၢ်ဃ့ထီၣ်ခဲလၢာ်အံၤန့ၣ် ဒိးသန့ၤထီၣ်ထဲလၢနဖိခွါယ့ၣ်ၡူးခရံာ်လၢအဲၣ်ပှၤဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. စီဆှံသ့တၢ်လၢာ်ပၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်ခးတၢ် သရၣ်မုၣ်ကၠိခိၣ် သရၣ်မုၣ်ကဲဘျုးဖီဒိၣ်မး လၢအဝဲဒၣ်ဘါထုကဖၣ် ဒီးဆၢဂ့ၤဆၢဝါ ဒီးမုၢ်လၢ်စ့ၢ်ကီးလၢ မုၢ်တနံၤဖိဆံးသ့ၣ်တဖၣ် က့ၤမၤလိမၤဒိးဘၣ်တၢ်ကိးဂၤဒဲးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဒ့တယုၢ် လၢပဒီမါဝၤခံဂၤ ဝံၤဒီး ပိာ်မုၣ်ကရၢ အဝဲသ့ၣ်ကတီခိၣ်ရိၣ်မဲ လၢတၢ်ထုကဖၣ်န့ၣ်လီၤ. သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဒီးဖဲဒၣ်သုသးသုကဃ့တၢ်, ဒီးသုကန့ၢ်ဘၣ်လီၤ. အိၣ်လၢမူခိၣ်ပပၢ်ကစၢ်သးဘိယွၤဧၢ, မ်ပၢ်ယွၤအမံၤ ကဘၣ်တၢ်စံးထီၣ်ပတြၢၤအီၤ, ကဘၣ်တၢ်မၤလၤကပီၤ, ဒီးကဘၣ်တၢ်ပာ်ဒိၣ်ပာ်ထီၣ်အစိၤစိၤဃၣ်တက့ၢ်. ကစၢ်သးဘိယွၤအဘျုးဖှိၣ်ဘၣ်ဒံးပှၤ လၢမုၢ်တနံၤညါအံၤ ပဝဲစတံသီမိၢ်တၢ်အိၣ်ဖှိၣ် ဃုာ်ဒီးတၢ်အိၣ်ဖှိၣ်မၤတံၤမၤသကိးသ့ၣ်တဖၣ် လၢတၢ်သးတဖျၢၣ်ဃီလၢကစၢ်ခီၣ်ထံးမဲာ်ညါ ဒ်ပအိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်တၢ်ဆူကစၢ်သးဘိယွၤအအိၣ်, ဒီးလၢတၢ်နၢ်ဟူသကိးကစၢ်အကလုၢ်ကထါ, ဒီးလၢတၢ်ဃ့သကွံာ်ကဒီးတၢ်ဆူကစၢ်သးဘိယွၤအအိၣ်, ကစၢ်အိၣ်ဒီးပှၤအဃိဒီး ပစံးဘျုးက့ၤကစၢ်သးဘိယွၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. ဒီးကစၢ်သးဘိယွၤဧၢ, ကတီၢ်နၤအံၤခဲစ့ၢ်ကီး ယနီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဃ့ကညးတၢ်ဆူကစၢ်သးဘိယွၤအအိၣ် လၢပပိာ်မုၣ်ကရၢ တၢ်ဖံးတၢ်မၤသ့ၣ်တဖၣ်အဂီၢ်န့ၣ်လီၤ. အဆိန့ၣ်ကစၢ်သးဘိယွၤဧၢ, ယသးစူၤပျၢ်သးကညီၤန့ၢ်ဘၣ် ယနီၢ်ကစၢ်ဒၣ်ယဲ ယတၢ်အိၣ်မူယသးဘါစၢ် တၢ်တလၢတပှဲၤ တၢ်တဲဒုးတၢ်ဒဲးဘးသ့ၣ်တဖၣ် လၢအတီဘၣ်ကစၢ်တၢ်ဆိၣ်ဂ့ၤအကျဲသ့ၣ်တဖၣ် ဒီးကစၢ်သးဘိယွၤဧၢ လၢတၢ်အဲၣ်တၢ်သးကညီၤအပူၤဒိကနၣ်ဘၣ်ဒ်တၢ်ထုကဖၣ်သကွံာ်ညါလၢကဃ့ထီၣ်ဃုာ်ထီၣ်ကဒီး ကစၢ်သးဘိယွၤလၢကတီၢ်ဒီးနၣ်ရံၣ်ခဲအံၤတက့ၢ်. ကစၢ်သးဘိယွၤဧၢ, ဆိကတၢၢ်န့ၣ် သးအိၣ်ဃ့ထီၣ် တၢ်သးကညီၤဆူကစၢ်သးဘိယွၤအအိၣ် လၢပကီၢ်ပိာ်မုၣ်ကရၢ ပာ်လီၤဝဲဒၣ် တၢ်ထုကဖၣ်အဂ့ၢ်အကျိၤ လၢပကဘၣ်သ့ၣ်နီၣ်သကိး ပပိာ်မုၣ်ကရၢ ပပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ဆိကတၢၢ် ပအိၣ်သ့ၣ်နီၣ်ဘၣ်က့ၤ ပဖိမုၣ်သးစၢ်သ့ၣ်တဖၣ် လၢမုၢ်မဆါတနံၤညါအံၤ လၢဘၣ်ဟးဖံးဟးမၤတၢ် လၢပှၤသိၣ်ပှၤကျါ လၢတၢ်လုၢ်အီၣ်နီၢ်ခိသးသမူအဂီၢ် အဝဲသ့ၣ်တဖၣ် ဘၣ်တူၢ်ဆါခီၣ်ဆါအသးလၢဟံၣ်ဖိဃီဖိသ့ၣ်တဖၣ်အဂီၢ် အဝဲသ့ၣ်တဖၣ် ဘၣ်ဟ့ၣ်လီၤအသး ဒီးဘၣ်ဟးဖံးဟးမၤတၢ် တနီၤလၢထံလီၢ်ကီၢ်ပူၤလၢဝ့ၢ်ပူၤ, တနီၤလၢထံဆၢကီၢ်ဆၢ, တနီၤလၢထံဂုၤကီၢ်ဂၤဒၣ်လဲာ်န့ၣ်လီၤ. ဒီးကစၢ်သးဘိယွၤဧၢ, အါတက့ၢ်အဝဲသ့ၣ်တဖၣ် ဘၣ်ဟးဖံးဟးမၤတၢ် လၢပှၤဟံၣ်ပှၤဃီ တနီၤလၢတၢ်စဲးဖီကဟၣ်တၢ်ဖံးတၢ်မၤသ့ၣ်တဖၣ်, ဒီးတနီၤလၢတၢ်ဟးမၤတၢ်ဘၣ်ဃးလၢတၢ်ဆါတၢ်ပှ့ၤတၢ်သ့ၣ်တဖၣ်, ဘၣ်ဟးမၤတၢ်လၢပှၤစုကဒုစ့ဖီလာ်သ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ် ဖဲအိၣ်တၢ်အလီၢ်, ကစၢ်သးဘိယွၤဧၢ, ကမ့ၢ်နဖိမုၣ်သ့ၣ်တဖၣ်လၢ ပာ်ဒိၣ်နၤ ပာ်ကဲနၤ, ဒီးကအိၣ်မူလၢတၢ်ဘၣ်ကစၢ်သးဘိယွၤအသး, ဒီးကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤလီၤအတၢ်အိၣ်မူကိးဒံနီၢ်ဂၤဒဲး, ဖဲအိၣ်တၢ်အလီၢ်ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါအီၤ လၢဃုာ်တၢ်ဒီးအဝဲသ့ၣ်တဖၣ်န့ၣ်တက့ၢ်. ဒီးအဝဲသ့ၣ်တဖၣ် ကမ့ၢ်ဖိမုၣ်သ့ၣ်တဖၣ်လၢသူၣ်ဖးသးဆး ကူၣ်ဘၣ်ကူၣ်သ့ လၢတၢ်ကိးမံၤဒဲးအပူၤ လၢတၢ်အိၣ်တၢ်ဆိးသ့ၣ်တဖၣ်အပူၤ, ဒီးကစၢ်ခရံာ်ခယၣ်ဒီသဒၢအဝဲသ့ၣ်တဖၣ်, ဒုးပူၤဖျဲးအဝဲသ့ၣ်တဖၣ်ဒီးမုၣ်ကီၤလံၢ်တၢ်လ့ပစီ, ဒီးတၢ်ကူၣ်အၢကူၣ်သီသ့ၣ်တဖၣ်, ဒုးပူၤဖျဲးအဝဲသ့ၣ်တဖၣ်ဒီးတၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ် ဒီးကစၢ်သးဘိယွၤဧၢ, အဝဲသ့ၣ်တဖၣ် တၢ်ဘၣ်ထွဲလိာ်သးဒီးပှၤလၢအလဲၤအိၣ်လဲၤဆိးဖံးသကိးမၤသကိးတၢ် ဟံၣ်ကစၢ်သ့ၣ်တဖၣ်မ့ၢ်ဂ့ၤ, တၢ်ဖံးတၢ်မၤကစၢ်သ့ၣ်တဖၣ်မ့ၢ်ဂ့ၤ, ခဲလၢာ်ကမ့ၢ်တၢ်ဘၣ်ထွဲလၢမုၢ်ဝဲခုၣ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးလၢတၢ်အိၣ်ယံၤဒီးမိၢ်ပၢ်ဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်အပူၤစ့ၢ်ကီး, ကနၢ်ဟူလၢကစီၣ်လၢအမုာ်ထီဘိ, ဒီးအဝဲသ့ၣ်တဖၣ်ဖဲအိၣ်တၢ်အလီၢ်စ့ၢ်ကီး ကဲထီၣ်ဘၣ်အုၣ်သးလၢကစၢ်သးဘိယွၤအဂီၢ် ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီးမိၢ်ပၢ်သ့ၣ်တဖၣ်လီၤ. ပထံၣ်ဘၣ်လၢမိၢ်ပၢ်တနီၤနီၤန့ၣ် အဝဲသ့ၣ်တဖၣ်ဟံးဆိဘၣ်ဝဲဒၣ်ဖိသ့ၣ်တဖၣ်အဘူးအလဲ, ဒီးကဲထီၣ်တၢ်ကီတၢ်ခဲလၢဖိမုၣ်ဖိခွါသ့ၣ်တဖၣ်လၢတၢ်ဟးမၤတၢ်, အဝဲသ့ၣ်တဖၣ်ဘၣ်မၤတၢ်, ဒီးဆိၣ်ဂ့ၤက့ၤမိၢ်ပၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သးဆးတၢ်သးဖးအလၢအပှဲၤ ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပာ်အးလီၤက့ၤ ဖိမုၣ်ဖိခွါသ့ၣ်တဖၣ် လၢအဟးဖံးအမၤတၢ်လၢတၢ်လီၢ်ကိးပူၤဒဲး လၢကစၢ်သးဘိယွၤအစုပူၤ, လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီးတၢ်ဘၣ်ဘျုးဘၣ်ဖှိၣ်လၢအဝဲသ့ၣ်တဖၣ်အဂီၢ်, ဒီးတၢ်ဘံၣ်တၢ်ဘၢလၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ပခိၣ်ဧ့ၡၢၣ်ပိာ်မုၣ်ကရၢအိၣ်ဒီးတၢ်ဖံးတၢ်မၤလၢတၢ်ခုကယာ်က့ၤ ပိာ်မုၣ် တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဆိၣ်ဂ့ၤက့ၤစ့ၢ်ကီးတၢ်ဖံးတၢ်မၤတမံၤအံၤစ့ၢ်ကီး ကစၢ်ကဒုးဒိၣ်ထီထီၣ် ဒီးပှၤလၢအမၤသကိးတၢ် ကစၢ်ကဟ့ၣ်အီၤသ့ၣ်တဖၣ်တၢ်ကူၣ်သ့ကူၣ်ဘၣ်အလၢအပှဲၤ ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကအိၣ်ဒီးတၢ်ဖံးတၢ်မၤတမံၤအံၤ ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ် ပကီၢ်ပိာ်မုၣ်ကရၢ ပှၤမၤသကိးတၢ် ကိးဒံနီၢ်ဂၤဒဲး ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ကရူၢ်ပူၤမ့ၢ်ဂ့ၤ လၢတၢ်အိၣ်ဖှိၣ်သ့ၣ်တဖၣ် မုၢ်တၢ်မၢလီၤသ့ၣ်တဖၣ်ပူၤမ့ၢ်ဂ့ၤ, ပိာ်မုၣ်ကရၢတၢ်ဖံးတၢ်မၤ ပှၤလၢဘၣ်မူဘၣ်ဒါလၢဟ့ၣ်လီၤအသးမၤသကိးကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤက့ၤ ကမ့ၢ်ကစၢ်အဖိမုၣ်သ့ၣ်တဖၣ်လၢပာ်စီဆှံသး ဒီးအိၣ်မူလၢတၢ်ဘၣ်ကစၢ်သးဘိယွၤအသး အိၣ်မူကဲထီၣ်ဒိဂ့ၤတဲာ်ဘၣ် ဒီးလၢကစၢ်အတၢ်သးခုကစီၣ်ဖံးတၢ်မၤအပူၤ ကစၢ်ကဆိၣ်ဂ့ၤက့ၤဘၣ်ကိးဒံနီၢ်ဂၤဒဲး, ဒီးတၢ်ဖံးတၢ်မၤ တၢ်တိာ်တၢ်မုၢ်လၢ်သ့ၣ်တဖၣ် ပိာ်မုၣ်ကရၢတၢ်ဖံးတၢ်မၤသ့ၣ်တဖၣ် ကစၢ်ကဒုးဒိၣ်ထီၣ်ထီထီၣ် ဒီးကစၢ်သးဘိယွၤကဆိၣ်ဂ့ၤဘၣ်က့ၤတၢ်ဖံးတၢ်မၤသ့ၣ်တဖၣ် ကအိၣ်ဒီးတၢ်မူထီၣ်ဂဲၤထီၣ် ကသ့အီၤန့ၣ် ပၢ် ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးဒ် ပစီၤတံသီခရံာ်တၢ်အိၣ်ဖှိၣ်အိၣ်ဒီး ပပိာ်မုၣ်ကရၢ ပပိာ်မုၣ်ဝဲၤကျိၤတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးလီၤ. အခဲအံၤလၢ ပတပာ်ဖှိၣ်ဘူၣ်သကိးဘါသကိးဘၣ်ဒ် တၢ်လၢကစၢ်သးဘိယွၤအဂၢၢ်ပူၤဘၣ်. သနာ်က့န့ၣ် မိၢ်သ့ၣ်တဖၣ်ကိးဂၤဒဲး ဖဲလၢအိၣ်တၢ်အလီၢ် ကမ့ၢ်မိၢ်သ့ၣ်တဖၣ် လၢပာ်ဒိၣ်ကစၢ်သးဘိယွၤ လၢဟံၣ်ပူၤဃီပူၤ ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဒ်နီၢ်ဂၤဒဲး လၢဆှၢ ဒူၣ်ဒိၣ်ထီၣ်ဖိသ့ၣ်တဖၣ် လၢကစၢ်အကျဲမ့ၢ်ကျဲတီ လီၤဆီဒၣ်တၢ်အခဲအံၤလီၤ. ဖိသ့ၣ်တဖၣ် အဝဲသ့ၣ်တဖၣ် တထီၣ်ဘၣ်စိထီၣ်ဘၣ်ကီး တမၤလိဘၣ်တၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့သနာ်က့ ခီဖျိလၢအိၣ်ဘၣ်လၢဟံၣ်ပူၤဃီပူၤ ဒီးကဒိးန့ၢ်ဘၣ်မိၢ်သ့ၣ်တဖၣ်အတၢ်သိၣ်ဂ့ၤသီဘၣ်, မိၢ်သ့ၣ်တဖၣ်အတၢ်ဒိဂ့ၤတဲာ်ဘၣ်, ဒီးကဒိးန့ၢ်ဘၣ်မိၢ်သ့ၣ်တဖၣ်အတၢ်ဟ့ၣ်ခီဟ့ၣ်နီၤ နီၢ်သးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢကဒိးန့ၢ်ဘၣ်ဝဲဒၣ် ဒီးအဝဲသ့ၣ်တဖၣ်ကဒိၣ်ထီၣ်, ဒီးမိၢ်သ့ၣ်တဖၣ်ကိးဒ်နီၢ်ဂၤဒဲးန့ၣ် ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးထံၣ်ဘၣ်က့ၤ ဖိဟံၣ်ဖိဃီဖိသ့ၣ်တဖၣ် လဲၤတၢ်လၢကစၢ်အကျဲမ့ၢ်ကျဲတီ ဒီးကဒိးန့ၢ်ဘၣ်တၢ်သူၣ်ခုသးခု ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကမ့ၢ်မိၢ်သ့ၣ်တဖၣ်လၢ ဘိၣ်ဘံထီၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢ တၢ်ထုကဖၣ်ထီဘိ ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိယွၤဧၢ, ဆိၣ်ဂ့ၤက့ၤပပိာ်မုၣ်ကရၢတၢ်ဖံးတၢ်မၤ, ပအိၣ်ဒီးပပိာ်မုၣ်ကရၢခိၣ် ပဝဲၢ်မုၣ်နီၢ်ကစၢ်ဒၣ်ဝဲလီၤ. အဝဲဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. မ့ၢ်နဖိမုၣ်တဂၤလၢပာ်စီဆှံတ့ၢ်လံအသးလၢနၤ, ဒီးဟ့ၣ်လီၤတ့ၢ်လံအသးအဂ့ၤကတၢၢ်လၢကစၢ်အတၢ်ဖံးတၢ်မၤအပူၤအသိး, ကစၢ်သးဘိယွၤဧၢ, ဆိၣ်ဂ့ၤအီၤ လၢတၢ်အိၣ်မူပူၤ, ဒီးပိာ်မုၣ်ကရၢတၢ်ဖံးတၢ်မၤလၢအဝဲတိာ်ပာ်ဝဲသ့ၣ်တဖၣ်, ပိာ်မုၣ်ကရၢတၢ်ဖံးတၢ်မၤကဒိၣ်ထီၣ်ထီထီၣ်အဂီၢ် အဝဲအတၢ်ကူၣ်တၢ်ဖးသ့ၣ်တဖၣ်ခဲလၢာ် ကစၢ်ကထုးစုနဲၣ်ကျဲအီၤ, ကစၢ်ကဆိၣ်ဂ့ၤအီၤ, ကစၢ်ကဒုးကူၣ်ဘၣ်ဖးသ့အီၤ, တကးဒံးဘၣ် လၢဟံၣ်ပူၤဃီပူၤစ့ၢ်ကီး ဒ်အမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤတ့ၢ်လံအသိး ကစၢ်ကဆိၣ်ဂ့ၤကဒီးအီၤခါဆူညါ, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအဘၣ်ထွဲဒီးအီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးကသးခုဘၣ်ဒ်လၢကစၢ်တၢ်ဖံးတၢ်မၤအပူၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤက့ၤပပိာ်မုၣ်ကရၢအီၤပၢၢ်စ့ၢ် မူဒိၣ် ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး အဝဲတၢ်ဆူးတၢ်ဆါမၤတံာ်တာ်အီၤ ခီဖျိစံၣ်စိၤသွ့စိၤသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်မၤတံာ်တာ်အီၤလီၤ. ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခူသူၣ်ဝဲခီဖျိလၢကစၢ်သးဘိယွၤ ဒီးကစၢ်ကဆိၣ်ဂ့ၤအီၤလၢကစၢ်တၢ်ဖံးတၢ်မၤအပူၤဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပကရူၢ်ခိၣ်သ့ၣ်တဖၣ် ကရူၢ်ကိး ကရူၢ်လွံၢ်ကရူၢ်လၢကရူၢ်ခိၣ်ကိးဒ်နီၢ်ဂၤဒဲး လၢအဝဲသ့ၣ်တဖၣ်ဒီးအဟံၣ်ဖိဃီဖိဒၣ်ဝဲ ကမ့ၢ်အီၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤဖဲအိၣ်တၢ်အလီၢ် ကမၤကစၢ်အတၢ်ဖံးတၢ်မၤ ဒ်တၢ်သ့တၢ်လၢ်အိၣ်ဒီးအသ့ၣ်တဖၣ်ကသ့အီၤန့ၣ် ပၢ်ဧၢ, မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပပိာ်မုၣ်ကရၢတၢ်ဖံးတၢ်မၤအံၤ ကဒိၣ်ထီၣ်ထီထီၣ်မူထီၣ်ဂဲၤထီၣ်ဘၣ်ဒံး ဒီးပဝဲလၢအမ့ၢ်ကစၢ်ဖိမုၣ်မိၢ်သးစၢ်သ့ၣ်တဖၣ်မ့ၢ် မိၢ်သးပှၢ်သ့ၣ်တဖၣ်မ့ၢ်ဂ့ၤ ကိးဒ်နီၢ်ဂၤဒဲး ကစၢ်သးဘိယွၤဧၢ, နကဆိၣ်ဂ့ၤပှၤ ပကသ့မ့ၢ်ကစၢ်အဖိမုၣ်သ့ၣ်တဖၣ် လၢအိၣ်မူ လၢတၢ်ဘၣ်ကစၢ်သးဘိယွၤအသး အိၣ်မူပာ်ဒိၣ်ကစၢ်လၢပတၢ်အိၣ်မူထီဘိ, ဒီးကစၢ်ကဆိၣ်ဂ့ၤပှၤ, ကစၢ်ကအိၣ်ဒီးပှၤ လၢပလီၢ်ပကျဲပသန့ၤဒၣ်ဝဲ, ဆိၣ်ဂ့ၤက့ၤမိၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ကညးတၢ်လၢပပိာ်မုၣ်ကရၢတၢ်ဖံးတၢ်မၤ လၢပခိၣ်ဆၢပိာ်မုၣ်ကရၢအဂီၢ်မ့ၢ်ဂ့ၤ, ပကီၢ်ပိာ်မုၣ်ကရၢအဂီၢ်မ့ၢ်ဂ့ၤ, ဒီးပတၢ်အိၣ်ဖှိၣ်ပိာ်မုၣ်ကရၢတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤန့ၣ် တလၢတပှဲၤဘၣ်. ကစၢ်ထံၣ်သ့ၣ်ညါ, ကစၢ်ကမၤလၢပှဲၤန့ၢ် ပပိာ်မုၣ်ကရၢတၢ်ဖံးတၢ်မၤသ့ၣ်တဖၣ် ဒီးတၢ်လၢအလိၣ်အကြၢးဒီးပဝဲမိၢ်သ့ၣ်တဖၣ်ခဲလၢာ် ကစၢ်ကမၤလၢပှဲၤန့ၢ်ဝဲဒ်တၢ်ဘၣ်ကစၢ်အသး, ပဃ့ကညးကစၢ် ပစံးဘျုးက့ၤကစၢ်ခီဖျိပဒိးသန့ၤအသးခီဖျိ နဖိခွါယ့ၣ်ၡူးခရံာ်သးဘိစီဆှံထဲတဂၤဃီအမံၤန့ၣ်လီၤ. လၢမူခိၣ်သ့တၢ်လၢပၢ်မူသးဘိစီဆှံယွၤပကစၢ်ဧၢ, အၤမ့ၣ်. ပတ့ၢ်တၢ်ထုကဖၣ်လၢခံ လၢပဝဲကိးဂၤဒဲးအဂီၢ် လၢယရဲၣ်ကီၣ်ဃာ်အီၤ လၢပကဘါထုကဖၣ်ဝဲဒၣ်အဂီၢ်န့ၣ်လီၤ. ဘၣ်သ့ၣ်သ့ၣ်တနီၤနီၤဒ်စံးလီၤလံ, ဘၣ်ဆၣ်အဝဲသ့ၣ်တဖၣ်ဒ်မ်ကဖံးတ့ၢ်အဝဲသ့ၣ် တၢ်ထုကဖၣ်အဂ့ၢ်သ့ၣ်တဖၣ်အသိးန့ၣ်, ပကဘါထုကဖၣ်, ဒီးတချုးလၢ ပဝဲသ့ၣ်တဖၣ် ပဘါထုကဖၣ်ဒံးဘၣ်ဒီး, ပစံးဘျုးဆိဘၣ်တနံၤညါအံၤ ပှၤလၢဟဲ ဒီးမၤသကိးတၢ်ဒီးပဝဲသ့ၣ်တဖၣ် လၢတၢ်ဒုးတၢ်အီၣ်မ့ၢ်ဂ့ၤ, ဒီးမုၢ်ကပဒုးတၢ်အီၣ်တၢ်လၢအံၤဒီး သရၣ်ဒိၣ်ယိၤသးဒီးသရၣ်ဟ့ၣ်သါန့ၣ် ဘၣ်လဲၤဝဲဒၣ်ဒ်သရၣ်စ့န့ၣ် တဲဝဲဒၣ် အသးဝဲဒၣ် သးတလၢသးဟီ, အဃိပကသ့ၣ်နီၣ်ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်န့ၣ်လီၤ. ဘါထုကဖၣ်သကိးန့ၣ်လီၤ. အဃိသတးခဲအံၤ လၢတၢ်သးတဖျၢၣ်ဃီ ပပာ်စီဆှံထီၣ်က့ၤ ပဝဲသ့ၣ်ကိးဒ်နီၢ်ဂၤဒဲး, ဒီးတၢ်ထုကဖၣ်လၢပကတလၢာ်တံၢ်က့ၤအီၤ လၢပဒီပုၢ်ဝဲၢ်လၢအိၣ်လၢ Zoom ပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်လၢအိၣ်လၢတၢ်လီၢ်ဖဲသ့ၣ်တဖၣ်အဂီၢ်မ့ၢ်ဂ့ၤ ဘါထုကဖၣ်တလၢာ်တံၢ်က့ၤတၢ်န့ၣ်လီၤ. ပဘါထုကဖၣ်စံးဘျုးက့ၤယွၤ, အဘၣ်ပၢ်ဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ မ့ၢ်တၢ်သးခုအဒိၣ်ကတၢၢ် လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပအိၣ်ဘၣ်လၢကစၢ်ယွၤအဂၢၤပူၤ, ဒီးတဲဘၣ်ကယဲၢ်မ့ၢ်ပတၢ်ကီတၢ်ခဲ, ပတၢ်ဘၣ်ယိၣ်ဘၣ်ဘီ, ဒီးပတၢ်ဆူးတၢ်ဆါ, ပတၢ်တူၢ်ဘၣ်ခီၣ်ဘၣ်, ပတၢ်လဲၤခီဖျိသ့ၣ်တဖၣ် အဒိၣ်ကတၢၢ်နၢ်ဟူဘၣ်ဒံးကစၢ်ယွၤအတၢ်မ့ၢ်တၢ်, ဒီးကစၢ်ယွၤအတၢ်တိာ်ပာ်လၢပဂီၢ်အဃိ တနံၤညါအံၤ ပဝဲသ့ၣ်တဖၣ်တုၤပက့ၤဝဲဒၣ်လၢတၢ်ဒုၣ်တၢ်အီၣ်အံၤ ပဟးထီၣ်ဝဲဒၣ်လၢကစၢ်ယွၤအကရၢၢ်အံၤဒီး တုၤပက့ၤဒီးတနံၤညါအံၤ ပကမ့ၢ် ပှၤသ့ၣ်တဖၣ်လၢပှၤကွၢ်လိပှၤန့ၢ်, ပှၤကွၢ်လိပှၤသ့, ဒီးအဒိၣ်ကတၢၢ်ခရံာ်အသးန့ၣ် ကပၢၤဝဲဒၣ်ပသူၣ်ပသးကိးဂၤဒဲး, ဒီးမ်ပှၤကထံၣ်ပထးခိၣ် လၢကစၢ်ယွၤအလၤကပီၤ, ပှၤကထံၣ်ပတၢ်ပာ်သူၣ်ပာ်သး လၢကစၢ်ယွၤအဂီၢ်, တနံၤညါအံၤ ခိၣ်သၣ်ဃံ ပလုၢ်ထီၣ်လၢကစၢ်ယွၤအအိၣ်, ဒ်ကစၢ်လုၢ်ထီၣ်သ့ၣ်အခိၣ်သၣ်ဃံဒီးအသွံၣ်ဘၣ်ယွၤလၢပဂီၢ်န့ၣ်လီၤ. ပမဲာ်ချံ ကမ့ၢ်တၢ်ဘၣ်ကစၢ်ယွၤသးတၢ်ကွၢ်, ဒ်န့ၣ်အသိးပနါဒ့တၢ်သါကမ့ၢ်ဝဲဒၣ်တၢ်သါလၢကစၢ်ယွၤအဂီၢ်, နးတၢ်နၢ်ဟူ ကမ့ၢ်တၢ်ဆၢနၢ်ဟူကစၢ်ယွၤအတၢ်ဘၣ်သး ကစၢ်ယွၤအကလုၢ်ကထါ, ထးခိၣ်တၢ်စံးတၢ်ကတိၤ ကမ့ၢ်ဝဲဒၣ်တၢ်စံးတၢ်ကတိၤလၢအကဲဂံၢ်ကဲဘါ, ဒီးကမ့ၢ်ဒၣ်တၢ်ထုကဖၣ်အသီ, စုဒ်ကစၢ်ယွၤစံးပှၤအသိး, ပိာ်ခွါသ့ၣ်ဧၢ, ဘၣ်ယသးလၢသုဖိးထီၣ်သုစုန့ၣ်လီၤ. ဒီးစုတခါအံၤအဂီၢ် ကစၢ်လုၢ်ထီၣ်သ့ၣ်လံသးန့ၣ်လီၤ. သးလၢတၢ်ဆိကမိၣ်အံၤ ကမ့ၢ်တၢ်ဘၣ်ကစၢ်ယွၤသးကလီၤပလိာ်ဒီးကစၢ်အဂီၢ် ဘါထုကဖၣ်ဒီးလုၢ်ထီၣ်စ့ၢ်ကီးပသးလၢနၤန့ၣ်လီၤ. ဒ်န့ၣ်အသိးပခီၣ်အတၢ်ထွဲ တနံၤညါအံၤ ကစၢ်တၢ်ဘၣ်ပသးန့ၣ်ပျီၣ်မး, ဘၣ်ဆၣ်တၢ်ကတိၤဝဲဒၣ် စိတ်အလိုလိုက် စိတ်အကြိုက်ဆောင် စိတ်ကြောင့်ဒုက္ခရောက်, အဃိန့ၣ် တနံၤညါအံၤ တၢ်ဘၣ်ပသးထဲ ပခီၣ်န့ၣ် ကမ့ၢ်တၢ်လၢအထွဲတၢ်ဘၣ်ကစၢ်သးအဂီၢ်, ပအးလီၤပနီၢ်ဒီတဂၤလၢကစၢ်ယွၤအဂီၢ်, ဒီးတနံၤညါအံၤကစၢ်ကလုၢ်ကထါ ဒီးပှၤလၢဟဲဒီးလုၢ်ထီၣ်သကိးသးကိးဂၤဒဲးလၢနၤ, ပကမ့ၢ်တၢ်လုၢ်နၢမူစီဆှံ, တၢ်လုၢ်လၢ တၢ်ကလုၢ်ထီၣ်န့ၣ် အတၢ်က့ၤတၢ်ကွဲၤတဘၣ်အိၣ်ဘၣ်, ကဘၣ်ကဆှီဝဲဒၣ်, ဒီးကဘၣ်မ့ၢ်သိဖိတနံၤအဃိ တနံၤအံၤကစၢ်သးဘိယွၤဧၢ, ပကမ့ၢ်ကစၢ်သးဘိယွၤအတၢ်ဘၣ်သးနီၢ်နီၢ်, တနံၤညါအံၤပအိၣ်လၢကစၢ်မဲာ်ညါစးထီၣ်လၢဂီၤခီ 5 နၣ်ရံၣ် တုၤလၢအခံထံၣ်, ပထံၣ်ဘၣ်ပဝဲသ့ၣ်တဖၣ် လၢကစၢ်ယွၤအတၢ်အဲၣ် ဒိၣ်န့ၢ်ဒံးတၢ်ဆၢကတီၢ်အံၤလၢပတဲအီၤန့ၣ်တလၢာ်ဘၣ်. အဃိတၢ်ဘျုးဒိၣ်မးလီၤ. ဒီးပသးခုလၢကစၢ်ကမၤဒံးတၢ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. ကစၢ်သးဘိယွၤပအဲၣ်ဒိးဘါထုကဖၣ်ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢတနံၤညါအံၤ ပကဘါထုကဖၣ်လၢအဝဲသ့ၣ်တဖၣ်အဂီၢ်, လီၤဆီဒၣ်တၢ် ပဒီပုၢ်ဝဲၢ်မုၣ် သးဆၢအဝၤသးဘိလၢအမ့ၢ်ဒၣ် ဆဲလိာ်, အဝဲဒၣ်ပှဲၤဒီး 41 ဂီၤ, ကစၢ်သးဘိယွၤဧၢ, ဆှၢအီၤ, ဆိၣ်ဂ့ၤအီၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်တက့ၢ်. ဒီပုၢ်ဝဲၢ်မုၣ်ဒံနၢ်ဖံအဖိဒိၣ်, အဖိအဒိၣ် ချုးန့ၢ် 4 နံၣ် လၢတလါညါအံၤ တနံၤညါအံၤအဃိ ပဆၢဂ့ၤဆၢဝါဘၣ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်မူဂ့ၤထူ အဝဲဒၣ်အဖိခံဂၤ အဒိၣ်ပှဲၤဒီးအနံၣ် 10 တနံၤညါအံၤတလါညါအံၤ, ဒ်န့ၣ်အသိးအဖိဆံးပှဲၤဒီး 5 နံၣ်, ပဆၢဂ့ၤဆၢဝါဘၣ်အီၤဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ ပဒီပုၢ်ဝဲၢ်မုၣ်သရၣ်မုၣ်ဟဲဆၢ အဝဲဒၣ် 14 သီ, ဒ်န့ၣ်အသိးပညါစၢ်လၢထူမိၢ် အဝဲဒၣ်စ့ၢ်ကီးတလါညါအံၤ 14 သီ, ဒီးပှၤလၢအအိၣ်ဖျဲၣ်လၢလါတလါညါအံၤအပူၤသ့ၣ်တဖၣ်ခဲလၢာ်ခဲဆ့, ပဆၢဂ့ၤဆၢဝါဘၣ်အီၤ လၢကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီးဖိသ့ၣ်တဖၣ်လၢကတဲာ်ကတီၤသးလၢလံာ်စီဆှံကၠိ လၢအိၣ်ဝဲဒၣ်လၢတၢ်လီၢ်ဖဲမ့ၢ်ဂ့ၤ, ပုၢ်ဒ့ခွါလါဒိၣ်ထူ, ပုၢ်ဒ့မုၣ်ကၠူနိၣ်, ပပုၢ်ဒ့ခွါပျီလါ, တကးဒံးဘၣ် ပဒီပုၢ်ဝဲၢ်တၢ်ဟဲစၢ်သးသီမ့ၢ်ဂ့ၤ, နိနိ ခုလီၤအဲၣ်ဒါအဝၤသးဘိမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး KTXC လၢအမဲရကၤ လၢဘၣ်တၢ်တီခိၣ်ရိၣ်မဲလၢ KBC, USA အဃိကစၢ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်သ့ၣ်တဖၣ်လၢအထီၣ်ဝဲဒၣ် လံာ်စီဆှံကၠိဒီးကတဲာ်ကတီၤသးကိးဂၤဒဲးသ့ၣ်တဖၣ်အဂီၢ်န့ၣ်လီၤ. ပအဲၣ်ဒိးဘါထုကဖၣ်စ့ၢ်ကီး လီၤဆီဒၣ်ပသရၣ်ဆိပာ်ဖျါထီၣ်တၢ်ထုကဖၣ် လၢအဝဲဒၣ် သင်္ကန်းကျွန်း သရၣ်မုၣ်မုၣ်တြီၤ ပဘါထုကဖၣ်တ့ၢ်လၢအဂီၢ်လီၤ. မ့ၢ်ဝဲဒၣ်သရၣ်လၢၢ်ကျၢၤအမံၤပှၢ် သရၣ်စၢပှ့ၤအမံၤပှၢ် အဝဲဘၣ်ဆဲး chemo ယံာ်လံ ကစၢ်သးဘိယွၤဧၢ, တဘျီဘျီအစံၣ်ညီၣ်လီၤ. ဘၣ်ဆၣ်ပထံၣ်ဘၣ်ပှၤလၢအဘျါက့ၤဝဲဒၣ်လၢ cancer တၢ်ဆူးတၢ်ဆါအိၣ်ဂီၤမုၢ်ဂီၤပၤလီၤ. အဃိဘါထုကဖၣ်လၢသရၣ်မုၣ်မုၣ်တြီၤ ကစၢ်သးဘိယွၤဧၢ, နကဆိၣ်ဂ့ၤအီၤတၢ်ထုကဖၣ်လၢပဘါထုကဖၣ်ခ့ပနၢ်သပှၢ်ကတၢၢ် တၢ်ဆံးလီၤစှၤလီၤတအိၣ်ဘၣ်. ဘါထုကဖၣ်လၢဒီပုၢ်ဝဲၢ်သရၣ်မုၣ်မုၣ်တြီၤအဂီၢ်, အဝဲဒၣ်ကစၢ်ကဟ့ၣ်က့ၤအသးတၢ်ဂံၢ်တၢ်ဘါ ဆိကမိၣ်ခီဖျိသးလၢနၤ, ဒ်သိးပသရၣ်ဒိၣ်စိ အဝဲဒၣ် ကိးဘျီဒဲးထုးထီၣ်ဘၣ်ဝဲဒၣ် ညါစ့ၢ်ခိၣ်အါန့ၣ်လၢ 30,000 ဘျဲၣ်, ဘၣ်ဆၣ်အံၤတဘျီဒုး ခီဖျိတၢ်လဲၤတၢ်က့ၤ 2,000 ဒၣ်လဲာ် မ့ၢ်တၢ်ကီတၢ်ခဲလီၤ. ဘါထုကဖၣ်လၢပသရၣ်ဒိၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဘါထုကဖၣ်စ့ၢ်ကီး ပဒီပုၢ်ဝဲၢ်နီၢ်ဖိ ဖါတံၢ်လၢအမ့ၢ်တံလးတ့ၣ် အဝဲဒၣ်အၢဖၢက့ၤဆါထီၣ်က့ၤ အဃိကစၢ်ဘါထုကဖၣ် လၢအဝဲဒၣ်အဂီၢ်လီၤလီၤဆီဆီစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပဒီပတံလးတ့ၣ် ဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ, ဒီးနီၢ်ဖိစံးဘျုးက့ၤကစၢ်ယွၤဒိၣ်မးလၢအဝၤသးဘိ အိၣ်ဆူၣ်အိၣ်ချ့ထီၣ်န့ၣ်လီၤ. ကစၢ်သးဘိယွၤ ခဲမုၢ်ဆ့ၣ်ဂီၤခီ 8 နၣ်ရံၣ် ဒီပုၢ်ဝဲၢ်မုၣ် Miriam ဖိ အဝဲဒၣ်ဘၣ်လဲၤယူၢ်လီၤဝဲဒၣ် pipe အဃိကစၢ်သးဘိယွၤဧၢ, နကဆိၣ်ဂ့ၤအီၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်, ကထံၣ်ဘၣ်က့ၤဝဲဒၣ်အဆၢဂ့ၤဂ့ၤဘၣ်ဘၣ်, ဒီးတနံၤအံၤ အဝဲဒၣ်အတၢ်ဆဲးကွၢ်က့ၤသးခဲလၢာ်ခဲဆ့အံၤ, တၢ်ဆူးတၢ်ဆါမနုၤလဲၣ်န့ၣ် ကစၢ်သးဘိယွၤကသံၣ်သရၣ်သ့ၣ်တဖၣ် နကဟ့ၣ်အီၤတၢ်ကူၣ်သ့ကထံၣ်ဘၣ်က့ၤဝဲဒၣ်, ဒီးတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်လၢအမ့ၢ်ဝဲဒၣ်ပျိၤတကး အဟဲပဆါအံၤန့ၣ် ကစၢ်သးဘိမၤဘျါက့ၤဒီးမံကန့ၢ်, ကစၢ်သးဘိသ့ၣ်ညါသံသရၣ်စ့န့ၣ် မုၢ်ကသရၣ်ဒိၣ် ယိၤသးဒီးသရၣ်ဟ့ၣ်သါဘၣ်လဲၤဘါထုကဖၣ်လၢအဂီၢ် ခီဖျိသးတမုာ်ဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒီးပသရၣ်မုၣ်အါမုၢ်ပာ်ဖျါထီၣ်ဒၣ်လၢပဒီပုၢ်ဝဲၢ်ခွါအဲၣ်ကလုၢ် ကစၢ်သးဘိလၢတၢ်တသိၣ်သူၣ်ပာ်သးဒီးသ့ၣ်လီၤဖံးဒီးဒီး အသးသမူယူာ်ထီၣ်ကွံာ်လီၤ. အဃိကစၢ်သးဘိယွၤဧၢ တၢ်ဂ့ၢ်တၢ်ကျိၤတခါအံၤ ပတအဲၣ်ဒိးဆၢနၢ်ဟူကတၢၢ်လီၤ. ဘၣ်ဆၣ်ပမၤတဘၣ်ဘၣ်. ဆိၣ်ဂ့ၤဘၣ်မိၢ်ပၢ် အတံၤဘၣ်အိၣ်ဒံးဒၣ်ဒီးသးဒီး oxygen ဟ့ၣ်အီၤတၢ်ဂံၢ်တၢ်ဘါ အညါစ့ၢ်ကီးအဝဲဒၣ်အသးတၢ်ဆါအိၣ်လီၤ. ဘါထုကဖၣ်လၢအတံၤဒီးအညါ တၢ်လဲၤခီဖျိဒုးဆူၣ်မး ကစၢ်သးဘိယွၤလၢမဲာ်ညါဖိခွါတဂၤစ့ၢ်ကီး accident အခံတဂၤစ့ၢ်ကီး accidental စ့ၢ်ကီးလီၤ. အဃိဘါထုကဖၣ်လၢအကလုၢ်ဒီးမၤသးဘိ ဒီးဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ်အဂီၢ်ခဲလၢာ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်မုၣ်ကဘျၣ်ဖဲ အဝဲဒၣ်သးနါပှၢ်ဆါဝဲဒၣ် အိၣ်ဒၣ် 3 နံၣ်လံ. အဃိကစၢ်သးဘိဘါထုကဖၣ်လၢအဝဲဒၣ်အဂီၢ် ကစၢ်ကမၤဘျါက့ၤ ဒီးပနာ်သပှၢ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤလၢခရံာ်မံၤစ့ၢ်ကီးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ ပသးအိၣ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ် လီၤလးထွံ အဝဲဒၣ်မ့ၢ်ကစၢ်ဖိခွါတဂၤလၢအဲၣ်ပှၤကလုာ်ဒိၣ်မး မၢဝဲဒၣ်ပဝဲသ့ၣ်တဖၣ် ပသ့ၣ်နီၣ်ဘါထုကဖၣ်လီၤဆီပှၤကလုာ်ပှၤကညီလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ဒီးပဘၣ်ဘါထုကဖၣ်စၢဃဲၤလီၤ. ကစၢ်သးအိၣ်တၢ်ဃ့ၢ်တၢ်အိၣ်ကဒုတအိၣ်ဒီးတကးဒံးဘၣ် ပဒီပုၢ်ဝဲၢ်လၢအိၣ်လၢစစ်မျက်နှာပြင်သ့ၣ်တဖၣ် ဘၣ်ပျံၤတၢ်ဖီၣ်ဆီ ဘၣ်ပျံၤဝဲဒၣ်သုးဖိသ့ၣ်တဖၣ်တၢ် မၤပျံၤမၤဖုးအဃိ ကစၢ်ဘါထုကဖၣ်စ့ၢ်ကီး လၢပှၤကလုာ်ပှၤကညီသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဒိၣ်ကတၢၢ်ကစၢ်ဆိၣ်ဂ့ၤဘၣ်ထံကီၢ်ခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ်ဒ်ပှၤတဲအီၤအမျိုးမျိုးလီၤ. ဘၣ်ဆၣ်ပနာ်လၢကစၢ်ယွၤအဲၣ်အီၤ ဒီးကစၢ်ယွၤဟ့ၣ်ယွၤတၢ်ဆၢကတီၢ် လၢအဝဲဒၣ်ကပီၢ်ယၢ်လီၤက့ၤအသးလီၤ. အဃိဆိၣ်ဂ့ၤမၤစၢၤထံကီၢ်ခိၣ်နၢ်လၢပၢတၢ်ပြးတၢ်ကိးဂၤဒဲးဒီးပှၤလၢဘၣ်ဖီၣ်အဆၢဃာ်သ့ၣ်တဖၣ် လီၤဆီဒၣ်တၢ် ပဒီပုၢ်ဝဲၢ်ခွါ ကိၣ်ဖိခွါ အဝဲဒၣ်တုၤခံထံၣ်တထူၣ်ဖျဲးဒံးဘၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဝဲဒီးဟံၣ်ဖိဃီဖိဒီးအဒိၣ်ကတၢၢ်မိၢ်သးပှၢ်ပၢ်သးပှၢ် ဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်မုၣ်တဂၤ လၢအမ့ၢ်ဝဲဒၣ် Raymond Praise အဝဲဒၣ်စံးဘျုးက့ၤကစၢ်ယွၤလၢ အမံၤပှၢ်ပိာ်မုၣ်ပိာ်ခွါလၢအမ့ၢ် Raymond Praise 80 ဘျဲၣ်လံ ဖံဖုခံဂၤအဂီၢ် ဘၣ်ဆၣ်သးဘိယွၤဧၢ ကလံၤဒိအီၤခံဂၤလၢာ်လီၤ. အဃိကစၢ်သးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် တနံၤညါအံၤနမ့ၢ်ကစၢ်တဂၤလၢမၤဘျါက့ၤတၢ်ဆူးတၢ်ဆါကိးမံၤဒဲးသ့အဃိ ဘါထုကဖၣ် လၢပဖံဖုခံဂၤအံၤအဂီၢ်န့ၣ်လီၤ. တကးဒံးဘၣ်ပှၤလၢဘၣ်ကလံၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီး တနံၤညါအံၤပဟ့ၣ်လီၤလၢကစၢ်ယွၤအမဲာ်ညါ လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လီၤ. တနံၤညါအံၤပဝဲသ့ၣ်တဖၣ်ပမၤသ့ဒၣ် ပဟဲယီၣ်အဝဲသ့ၣ်လၢကစၢ်ယွၤအမဲာ်ညါ မ့မ့ၢ်တၢ်မၤဘျါက့ၤတၢ်မ့ၢ်ကစၢ်ယွၤန့ၣ်လီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်မုၣ်ဆၢန့ၢ်သးမူ အဝဲဒၣ်အိၣ်ဒံးဒၣ် 5 နံၣ်လီၤ. ကစၢ်သးဘိယွၤဧၢ မ်ပသ့ၣ်နီၣ်လၢတၢ်ထုကဖၣ်လီၤဆီဒၣ်တၢ် အဝဲဒၣ်ဘၣ်တြီဒၣ်အသွံၣ်အိၣ်ယဲၢ်ဘျီလံအဃိ ကစၢ်သးဘိ ခ့ကသံၣ်သရၣ်ဟ့ၣ်အီၤကသံၣ်အိၣ်ဝဲတဲာ်အဃိဘၣ်စံးဘျုးလီၤ. ကစၢ်သးဘိဘၣ်ဆၣ်လိၣ်ဒံးဝဲဒၣ်တၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်ဆၢန့ၢ်သးမူ ယွၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်အမိၢ် ဒီးဆိၣ်ဂ့ၤဘၣ်အပၢ် ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဖိမုၣ်ဖိထဲတဂၤအံၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. တကးဒံးဘၣ် ပဒီပုၢ်ဝဲၢ်သးမုာ်ဒီးအမါသးဘိလၢပဒီပုၢ်ဝဲၢ်မုာ်စ့ဒီးအဖိလွံၢ်ဂၤအံၤ အဝဲသ့ၣ်တဖၣ်ကက့ၤအိၣ်ဘၣ်ဒ်ခရံာ်ဖိဟံၣ်ဖိဃီဖိ နကဆိၣ်ဂ့ၤဘၣ်အဝဲသ့ၣ်ဟံၣ်ဃီ ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ဘါထုကဖၣ်အးလီၤခဲလၢာ်လၢနစုပူၤလီၤ. ဒ်န့ၣ်အသိးကစၢ်သးဘိယွၤအိၣ်ပသ့ၣ်နီၣ်ဘါထုကဖၣ် လီၤဆီဒၣ်တၢ်လၢပဒီပုၢ်ဝဲၢ်ဖူဖူ အဝဲဒၣ်ဒ်ပဘါထုကဖၣ်ဒ်လၢပုၢ်ဒ့ခွါစီၤဘူဂ့ၤ အဝဲသ့ၣ်အကဘီလဲၤဘျးအသး ခီဖျိလၢ COVID မ့ၢ်ဂ့ၤ ခီဖျိလၢထံကီၢ်တၢ်အိၣ်သးဟဲက့ၤသ့ဘၣ် ဘၣ်ဆၣ်ပသ့ၣ်ညါဘၣ် အဝဲသ့ၣ် အကဘီခ့ကဘၣ်ဆဲးသးလၢထံကီၢ်တဘ့ၣ်ဒီးကဘၣ်ဟံး quarantine မ့ၢ်ဟဲက့ၤဝဲဒၣ်ကသ့လီၤအဃိ ကစၢ်သးတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်ဖူဖူ ဒီးဟံၣ်ဖိဃီဖိ ဒီးတၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးမၤကူကူ အဝဲဒၣ်စ့ၢ်ကီးဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ ကစၢ်သးအဝဲဒ်ပသ့ၣ်ညါဝဲဒၣ် တၢ်ဆူးတၢ်ဆါမၤတံာ်တာ်အီၤ တဘျုးမံၤလီၤ. ဘၣ်ဆၣ်ကစၢ်အဝဲနာ်ဝဲဒၣ်လဲၤထီၣ်တၢ်မၤကစီဒီ ဘၣ်ဆၣ်တၢ်ဆူးတၢ်ဆါလၢမၤတံာ်တာ်ဘါထုကဖၣ်လၢဝဲဒၣ်အဂီၢ် တကးဒံးဘၣ်ဆိၣ်ဂ့ၤဘၣ်ပှၤသးဘိဒီးဖိမုၣ်လၢတၢ်မၤလိမၤဒိး ဖိမုၣ်ဆံးစ့ၢ်ကီးဆိၣ်ဂ့ၤအီၤ ဆိၣ်ဂ့ၤဘၣ်အမိၢ်ပၢ် အန့ၣ်နၢ်မိၢ်ဒီးအဝၤသးဘိစ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ် Cynthia သံအိဒိၣ် အဝဲဒၣ်ဒ်မ့ၢ်ပှၤလၢဘၣ်ဆိၣ်ဂ့ၤဆိၣ်ဝါလီၤ. အဝဲဒၣ်အိၣ်ဒီးတၢ်ဆူးတၢ်ဆါတခါတုၤဒၣ်လဲာ်လၢဘၣ်သးဝဲဒၣ် oxygen ဘၣ်ဆၣ်ကစၢ်ယွၤအဘျုးအဖှိၣ် အဝဲဒၣ်တုၤခဲအံၤနာ်ကစၢ်ယွၤလၢလၢပှဲၤပှဲၤဒီး မ့ၢ်တလိၣ်သးဒၣ်လဲာ် oxygen ဘၣ် နကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤတခါလၢတၢ်ဖံးတၢ်မၤပူၤ ဘၣ်တီခိၣ်ရိၣ်မဲဝဲဒၣ် ပျဲၢ်ဖိဘီၣ်ဖိလၢတသ့ၣ်ညါဝဲဒၣ်ကစၢ်ခရံာ်သ့ၣ်တဖၣ်ဒီး ဘၣ်ဖံးဘၣ်မၤတၢ်ဘၣ်ဒီး ဃးဒီး Singapore ထံကီၢ်အဃိ ကစၢ်ဆိၣ်ဂ့ၤဘၣ်အဝဲ ဟ့ၣ်အီၤတၢ်ကူၣ်သ့လၢအဝဲဒၣ်တၢ်စံးတၢ်ကတိၤတၢ်ဟူးတၢ်ဂဲၤဒ်ခိၣ်နၢ်တဂၤအသိး ကမ့ၢ်တၢ်လၢပာ်ဖျါထီၣ်ကစၢ်မံၤလၢအသးကပီၤနီၢ်နီၢ် ဆိၣ်ဂ့ၤဘၣ်ဟံၣ်ဖိဃီဖိဒီးပှၤလၢဘၣ်ထွဲဒီးစ့ၢ်ကီးန့ၣ်တက့ၢ်. ဘါထုကဖၣ်ဒီပုၢ်ဝဲၢ် Austin ထူ စံးဘျုးက့ၤယွၤလၢဖျီသးပှဲၤဒီး 7 နံၣ် တၢ်မူဆူညါကလဲၤသကိးတၢ်ဒီးဆိၣ်ဂ့ၤဘၣ်ဖိမုၣ်ဖိခွါလၢကစၢ်ယွၤဟ့ၣ်သါအီၤစ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ် ဘျုးဒိၣ်ဖီ အဝဲဒၣ်အိၣ်လၢလၢၢ်ဒိၣ် ဒီးကစၢ်သးဝဲသ့ၣ်တၢ်ဖံးတၢ်မၤဒ်ဘၣ်ဃးဒီးတၢ်ကွၢ်ထွဲပှၤကလုာ်တၢ်ဂ့ၢ်တၢ်ဝီသ့ၣ်တဖၣ် အခဲအံၤ ပှၤကလုာ်သ့ၣ်တဖၣ် ကဒိးန့ၢ်တၢ်အီၣ်တၢ်အီအဂီၢ် ဒိးသန့ၤထီၣ်အဝဲသ့ၣ် လၢအဝဲသ့ၣ်စ့ၢ်ကီးလီၤ. အဃိဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ် ဒီးဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢအမၤတံာ်တာ်အီၤစ့ၢ်ကီး အကဖုတၢ်ဆါ ကစၢ်ကမၤဘျါက့ၤဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်န့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤ ပအဲၣ်ဒိးဘါထုကဖၣ်ပဒီပုၢ်ဝဲၢ် baby စ့ အဝဲဒၣ်အိၣ်ဒီးပသိၣ် cancer စ့ၢ်ကီးန့ၣ်လီၤ. ကစၢ်အဝဲဒ်အးလီၤတ့ၢ်သးလၢကစၢ်တလဲၤပျးသးလၢကသံၣ်သရၣ်ဘၣ် နာ်ဝဲလၢကစၢ်ယွၤကမၤဘျါက့ၤတၢ်ဆူးတၢ်ဆါလီၤ. အဃိဘါထုကဖၣ်လၢပညါ baby စ့အဂီၢ်စ့ၢ်ကီးန့ၣ်လီၤ. ဒီးအဝဲစ့ၢ်အဖိလံၤသ့ၣ်တဖၣ် လီၤဆီဒၣ်တၢ် ပအိၣ်စ့ၢ်ကီးဒီးအဖိလံၤသ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်ဒိၣ်ထီၣ်လၢတၢ်ဘၣ်ကစၢ်ယွၤအသး တၢ်နုာ်လီၤနၢ်လီၤစ့ၢ်ကီး အဝဲဒၣ်ပာ်ဖျါတၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ကစၢ်သးဒီပုၢ်ဝဲၢ်မုၣ်ကူၣ်ကူန့ၣ် ခဲမုၢ်ခံနံၤအဝဲဒၣ်ကဘၣ်လဲၤ appointment စ့ၢ်ကီး ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ လၢကတၢ်လဲၤထံၣ်ဒီးကသံၣ်သရၣ်သ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲဒၣ်အဂီၢ်န့ၣ်လီၤ. ဒီပုၢ်ဝဲၢ်ကီၢ်ဒိၣ်စ့ ကစၢ်သးဘိယွၤဧၢ အဝဲဒၣ် ဘၣ်အ့ၣ်ဆါလီၤဝဲဒၣ်လၢအသွံၣ်အဃိ ကစၢ်သးအိၣ်သံၣ်သရၣ်ဒ်တသ့ၣ်ညါဒံးဘၣ် ဘၣ်ဆၣ်ဘါထုကဖၣ်လၢအဝဲဒၣ်အဂီၢ်လီၤလီၤဆီဆီ ကစၢ်သးနကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်အဝဲဒၣ်ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့န့ၣ် ဒီပုၢ်ဝဲၢ်နီၢ်လု ကစၢ်သးဘိယွၤဧၢ မ့ၢ်ပဒီပုၢ်ဝဲၢ်လၢဘါသကိးတၢ်ဒီးပဝဲသ့ၣ်တဖၣ်လီၤ. ဆိၣ်ဂ့ၤဘၣ် ဆိၣ်ဂ့ၤဘၣ်ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ တကးဒံးဘၣ်ကစၢ်သးဘိ တၢ်အိၣ်ဘါထုကဖၣ်လၢပဒီပုၢ်ဝဲၢ်လီၤအဲၣ်ထူ ဒီးတၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်ခဲလၢာ်ခဲဆ့ ပသ့ၣ်နီၣ်ဘါထုကဖၣ်န့ၣ်လီၤ. ပဒီပုၢ်ဝဲၢ်မတၤဟဲစၢ်သးသီ ဒီးဖိဒိၣ်မုၣ်လၢမ့ၢ်အဲၣ်ဒိးဖီ အဝဲဒၣ်ဘၣ်ထီၣ်တဆါအံၤလီၤ. ဘါထုကဖၣ်လၢကစၢ်ယွၤကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒီးဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢကစၢ်အိၣ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဘါထုကဖၣ်စ့ၢ်ကီးလၢ Alex မံမံ အဝဲအကီၢ်ယူၢ်ညီအိၣ်လၢယိၤကီၢ် အိၣ်လၢ ဒီးကစၢ်သးဘိယွၤ အကီၢ်ယူၢ်ညီတၢ်ဆါဘၣ်တံာ်တာ်အီၤတလါဘျဲၣ်လံ အဃိဆိၣ်ဂ့ၤမၤစၢၤဘၣ်အဝဲ ဒီးစကဲဘၣ်ဆိၣ်ဂ့ၤဘၣ်စ့ၢ်ကီးဖိမုၣ်ဖိခွါ ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ပစံးဘျုးစ့ၢ်ကီးကစၢ်ယွၤ တနံၤအံၤဟ့ၣ်လီၤပှၤသရၣ်သၢဂၤလၢမ့ၢ်သရၣ်ဒိၣ်စီဆှံယံၤမ့ၢ်ဂ့ၤ, ဒ်သရၣ်ဒိၣ်ရှ့သးမ့ၢ်ဂ့ၤ, ဒီး doctor လၢမ့ၢ်ဝဲဒၣ် ပသရၣ်မုၣ်စ့ၢ်ကီး ကစၢ်သးဘိယွၤဘါထုကဖၣ်ဆၢဆၢအဝဲသ့ၣ်လၢဟ့ၣ်ခီဟ့ၣ်နီၤပှၤ, ဒီးတနံၤအံၤပှၤလၢအမၤသကိးတၢ်ဒီးပှၤလၢတၢ်ထုကဖၣ်မ့ၢ်ဂ့ၤ, သးသူၣ်သးဆၢစံးထီၣ်ပတြၢၤမ့ၢ်ဂ့ၤ, အဒိၣ်ကတၢၢ်ကစၢ်သးဘိယွၤပသ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် လၢလူၢ်သီဖီဒ့ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ခးတၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ကရၢခိၣ်နၢ်သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခၢၣ်စးသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်လၢအဒ့န့ၢ်ပှၤတၢ်သ့ၣ်တဖၣ်မ့ၢ် တၢ်ဆၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဒီးတကးဒံးဘၣ် ပုၢ်ဒ့မုၣ်အ့စၢ်လၢဖီၣ်န့ၢ်ပှၤစဲးဖီကီးအဒိၣ်ကတၢၢ် ယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး တနံၤအံၤပဆၢဂ့ၤဆၢဝါလိာ်ပသးန့ၣ်လီၤ. ယွၤပကစၢ်ဧၢ, တနံၤညါအံၤ တၢ်ဆၢကတီၢ်အအံၤမ့ၢ်ဝံၤဒီး ပဝဲသ့ၣ်တဖၣ်ပကလီၤဖးလိာ်ပသးလီၤ. ကစၢ်သးဘိယွၤ ပပှၤလၢပလီၢ်ပကျဲပသနၢၣ်ဒၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလၢနၤ, ဒီးသိၣ်လိပှၤ ပကမ့ၢ်ဝဲဒၣ်အံသၣ် ပကမ့ၢ်ဝဲဒၣ်အံသၣ်လၢအကဲထီၣ်ဝဲဒၣ် တၢ်ကဲဘျုးကဲဖှိၣ်, ပသုတမ့ၢ်အံသၣ်အထူၣ်သ့ၣ်တဖၣ်လၢကဲထီၣ်ဒၣ်တၢ်ပနီၣ်လၢပှၤဘၣ်ကွၢ်လိက့ၤ လၢတၢ်တဒိကနၣ်တဂ့ၤ. မ့ၢ်ကီးပကမ့ၢ်ပှၤသ့ၣ်တဖၣ်လၢ ဒ်ကစၢ်ကဒါစံးပှၤ ပကမ့ၢ်ပှၤလၢအတိၢ်န့ၢ် ကစၢ်ယွၤအကလုၢ်ကထါလၢအနၢ်ဟူ, ဒီးပကတိၢ်န့ၢ်ဒီးမူထွဲကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးယွၤပှၤမုၣ်ကိးဂၤဒဲးလၢတနံၤညါအံၤဟဲဒီးပာ်စီဆှံသး, ဒီးအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢမၤသကိးတၢ်ခဲလၢာ်ခဲဆ့, တဂၤဒီးတဂၤတၢ်လိၣ်ဒီးပဝဲသ့ၣ်တဖၣ်အိၣ်ဂၤမံၤဂၤမံၤလီၤ. ဆိၣ်ဂ့ၤဒီးမၤပှဲၤက့ၤကစၢ်ဖိမုၣ်ဖိခွါသ့ၣ်တဖၣ် တၢ်ဃ့သကွံာ်ညါဒီးမၤလၢမၤပှဲၤက့ၤန့ၢ်အီၤဒီးဟ့ၣ်က့ၤအီၤတၢ်သူၣ်ခုသးခုအလၢပှဲၤ, ဒီးတနံၤအံၤတၢ်ဒုၣ်တၢ်ထုကဖၣ်အဃိန့ၣ် ပှၤလၢမုၣ်ကီၤလံၢ်တၢ်စၢဃာ်အီၤသ့ၣ်တဖၣ် ကစၢ်သးဘိယွၤလၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ကထူၣ်ဖျဲးထီၣ်က့ၤ ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် မ့မ့ၢ်လၢအတၢ်ဂံၢ်စၢ်ဘါစၢ်အဃိ တနံၤအံၤတြူာ်ကွံာ်ပတၢ်ဂံၢ်စၢ်ဘါစၢ်ခဲလၢာ်, မ့မ့ၢ်လၢကစၢ်ယွၤအလၤကပီၤမၤတၢ်မျးကယၤပှဲၤပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ဒီးတၢ်သးကညီၤဆူနၤ, ဒီးပဆၢဂ့ၤဆၢဝါဘၣ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ဒီးဘါထုကဖၣ်လၢအဝဲသ့ၣ်တဖၣ်အဂီၢ်အံၤ, တမ့ၢ်လၢပတၢ်ဂ့ၤတၢ်ဝါတၢ်မနုၤမးတအိၣ်ဘၣ်, တၢ်အိၣ်ဒီးပှၤမ့ၢ်ဒၣ်ကစၢ်ယွၤန့ၣ်လီၤ. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ် စံးဘျုးက့ၤနၤ, ဒီးအးလီၤတၢ်ခဲလၢာ်, ဒီးလုၢ်ထီၣ်ထဲပတၢ်ဝံတၢ်ယိးတကးဘၣ်, လုၢ်ထီၣ်စ့ၢ်ကီးကစၢ်အတၢ်လၢအမ့ၢ်ပဝဲသ့ၣ်တဖၣ်အံၤ နီၢ်ခိနီၢ်သးလၢကစၢ်ယွၤမၤတၢ်မျးကယၤပှဲၤပှဲၤကသ့, ထဲဒၣ်လၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ကတိၤစံးဘျုး, ပပုၢ်ဒ့ခွါသရၣ်လၢဒိၣ်ထူအိၣ်ဒံးဧါ, အိၣ်ဒံးဧါ, က့ၤယၤ ပစံးဘျုးဘၣ်ပှၤကိးဂၤဒဲး တနံၤညါအံၤ လၢဟဲဒီးပာ်ဖှိၣ်သကိးသးဒီးပဝဲသ့ၣ်တဖၣ်, ဒီးမၤသကိးတၢ်ဒုၣ်တၢ်အီၣ်တလါတဘျီ အဆိကတၢၢ် လါအခံလါ February အဆိကတၢၢ်တနွံ ပဝဲသ့ၣ်တဖၣ် ပအိၣ်ဘၣ်ဒီးတၢ်ဒုၣ်တၢ်ဘါထုကဖၣ်တကးဒံးဘၣ် သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးန့ၣ်လီၤ. ဒီးပအိၣ်စ့ၢ်ကီးဒီးအါတက့ၢ် တၢ်ကတဲာ်ကတီၤ လၢအညါ နပာ်ဖျါထီၣ် media န့ၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢတလါညါအံၤ အါတက့ၢ် ဒ်သိးမုၢ်ပှဲၤပတဲလီၤ ပဒုၣ်တၢ်အီၣ်မ့ၢ်ဝံၤဒီးဖဲသးဝံၤလီၤ. အဃိသတးန့ၣ် ဒုၣ်တၢ်အီၣ်မ့ၢ်ဝံၤဒီး အဝဲသ့ၣ်ကတဲာ်ကတီၤန့ၢ်ပှၤတၢ်အီၣ် တၢ်အီၣ်ထီဘိလၢလူၢ်သီဖီဒ့ center န့ၣ် တနံၤညါအံၤန့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်မုၣ် Caroline ထူ ဒီးပမၤဟဲဆၢ ဒီးပဒ့ခွါလါဒိၣ်ထူ ပညါသ့ၣ်ဝ့ၢ်မိၢ် ဒီးလူၢ်သီဖီဒ့ သရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်ကတဲာ်ကတီၤန့ၢ်ပှၤတၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမ့ၢ်သ့ပကွဲမုာ်ဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်မ့ၢ်ချုးမး လၢခံဒီးသုမ့ၢ်ဟဲစ့ၢ်ကီး မ့ၢ်ဘၣ်လၢတၢ်ဒုၣ်တၢ်အီၣ်ဒီး ပကဟံးန့ၢ်အီၣ်သကိးအက့ဒု ပကနၣ် ပကဆှၢဂံၢ်ဆှၢဝါလိာ်လီၤပသးလီၤနီၤ. အဃိသတးန့ၣ်လၢလီၢ်ခံလီၢ်ခံဒီး ပဝဲသ့ၣ်တဖၣ်တၢ်ဆၢကတီၢ်မ့ၢ်ပှဲၤဒီး ပကထံၣ်လၢမဲာ်သကိးမဲာ်ဒီး ဟံးန့ၢ်အီၣ်သကိးတၢ်အီၣ်တၢ်အီလၢတၢ်ဒုၣ်တၢ်အီၣ်လီၢ်ခံစ့ၢ်ကီးန့ၣ်လီၤ. ဘါထုကဖၣ် ပဃ့ကညးလၢ မတၤအိၣ်တ့ၢ်ဒ်လဲၣ် မၤတိ လၢခဲဘါထုကဖၣ်လၢတၢ်ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဝံၤဒီး ယကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ လၢမုၢ်တနံၤညါအံၤ ဒီးနဟ့ၣ်ပှၤတၢ်အါမံၤအါကလုာ်အဃိ တၢ်ဘျုးဒိၣ်မးလီၤ. ဒ်န့ၣ်အသိးတဂီၤညါအံၤစ့ၢ်ကီး ပဟဲဒီးဘူၣ်သကိးဘါသကိးဘၣ်တၢ်တကးဒံးဘၣ် ပဟဲဒီးဟံးန့ၢ်စ့ၢ်ကီးသးဂံၢ်ဘါ, ဒီးပဒိးန့ၢ်ဘၣ်စ့ၢ်ကီးသးဂံၢ်ဘါလၢပှဲၤပှဲၤအဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး တုၤမ့ၢ်တၢ်ဘူၣ်တၢ်ဘါဝံၤဒီး ပကဟံးန့ၢ်အီၣ်သကိးစ့ၢ်ကီး နီၢ်ခိဂံၢ်ဘါလီၤ. အတၢ်အီၣ်တၢ်အီစ့ၢ်ကီးန့ၣ်လီၤ. အဃိ ကစၢ်ဆိၣ်ဂ့ၤက့ၤ တၢ်အီၣ်တၢ်အီတကးဒံးဘၣ် ကစၢ်သးဘိယွၤကဆိၣ်ဂ့ၤက့ၤ ပှၤလၢ ဖံးသကိးမၤသကိးတၢ် လၢတၢ်အီၣ်တၢ်အီ အပူၤစ့ၢ်ကီး ကစၢ်ဆိၣ်ဂ့ၤက့ၤအဝဲသ့ၣ် တကးဒံးဘၣ် အမဲာ်ညါကစၢ်ဆိၣ်ဂ့ၤက့ၤစ့ၢ်ကီး ပှၤလၢတအီၣ်ဘၣ်အီဘၣ်တၢ်ဒ်သိးပှၤသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤ တမံၤဃီဃုာ်ဒီးပှၤန့ၣ် မၤစၢၤက့ၤစ့ၢ်ကီးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအးလီၤက့ၤ ပသးပနီၢ်ခိလၢနစုပူၤတကးဒံးဘၣ် ပစံးဘျုးက့ၤနၤလၢနဆိၣ်ဂ့ၤပှၤအဃိန့ၣ်လီၤ. လၢခရံာ်မံၤအဃိပဃ့နၤလီၤ ပၢ်သးဘိယွၤဧၢ. အၤမ့ၣ်. ခဲမုၢ်ဆ့ၣ်ဂီၤခီ 7 နၣ်ရံၣ် ပအိၣ်ဒီးပဖိခွါသီဒိၣ်ထူ တၢ်ဒိးတ့ဒိးဖျီလီၤ. အဃိပကွဲမုာ်ဘၣ်က့ၤတၢ်ဖှိၣ်ခိၣ်နၢ်သ့ၣ်တဖၣ် မၤချုးမၤဒါအသး ဒ်န့ၣ်အသိး သီဒိၣ်ထူတၢ်တ့တၢ်ဖျီဝံၤဒီး ပအိၣ်စ့ၢ်ကီးဒီးပလံၤခွါဆံး လၢအမ့ၢ်ဒၣ်သရၣ်ဒိၣ်ယိၤသးအလံၤခွါဖိ လၢအဒ့တဲာ် အဝဲဒၣ်ကအိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်န့ၣ်လီၤ. ပကွဲမုာ်စ့ၢ်ကီးပှၤလၢအချုးသ့ၣ်တဖၣ်အဂီၢ်န့ၣ်လီၤ. ပကဆိၣ်ဂ့ၤပျၢ်က့ၤတၢ် မ်ယွၤဆိၣ်ဂ့ၤသု ဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးစီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်မၤဘျါက့ၤတၢ်, ဒီးအတၢ်မၤမံမၤမုာ်တၢ်, ဒီးအတၢ်မၤပှဲၤက့ၤတၢ်လီၤဟိတဖၣ်, ဒီးကစၢ်တၢ်ဃူတၢ်ဖိးလၢဟဲစိာ်န့ၢ်ပဝဲသ့ၣ်တဖၣ်အံၤ, ကလီၤဘၣ်တၢ်လၢပဒီပုၢ်ဝဲၢ်လၢအိၣ်ဝဲဒၣ်လၢ Zoom meeting သ့ၣ်တဖၣ်အပူၤကိးဂၤဒဲး, ဟံၣ်ဖိဃီဖိလၢအဘၣ်ထွဲဒီး, ကလီၤဘၣ်လၢပှၤလၢအိၣ်ဝဲဒၣ်လၢ YouTube, ပှၤလၢအဘူၣ်သကိးဘါသကိးတၢ်ဒီးပှၤ live ကိးဂၤဒဲးအလိၤ, ဒ်န့ၣ်အသိး ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢသရိာ်စိမိၤအံၤ, သရၣ်သမါစးထီၣ်လၢဒိၣ်တုၤလၢအဆံးကိးဒ်နီၢ်ဂၤဒဲးအလိၤ, ဒီးတနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ဟံၣ်ဖိဃီဖိလၢဘၣ်ကွၢ်ဆၢၣ်မဲာ်ဒီး တၢ်မိၣ်တၢ်မးသ့ၣ်တဖၣ်အလိၤ, တၢ်ဃူတၢ်ဖိးလၢခရံာ်ဟဲစိာ်အံၤ ကလီၤကဒုဘၣ်လၢပဝဲကိးဂၤဒဲး ပပူၤတၢ်အိၣ်မူလၢအပၢၤဒံးထံကလ့ၢ်ဒံးမဲး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးန့ၣ်တက့ၢ်. ပညါန့ၣ်သဘျ့, ဒ်သိးပညါနီၢ်လူ, ဒီပုၢ်ဝဲၢ်မၤ iPhone, ဒ်န့ၣ်အသိး ဒီပုၢ်ဝဲၢ် Star မူ, ပစံးဘျုးနၤဒိၣ်မးလၢန join ဒီးပဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်မုၣ်လီၤအဲၣ်ထူ ဒီပုၢ်ဝဲၢ်ဖီဘျုးဒိၣ်, ဒီပုၢ်ဝဲၢ်ကမှံခုၣ်, ဒီး Galaxy Note, ဒီးဒီပုၢ်ဝဲၢ်, ဒီပုၢ်ဝဲၢ်ဆံး, ဒီပုၢ်ဝဲၢ်မၤစိ, ဒီးတကးဒံးဘၣ် ဒီပုၢ်ဝဲၢ် Freddy, ကိးဒ်နီၢ်ဂၤဒဲး ဆၢဂ့ၤဆၢဝါလိာ်ပသးန့ၣ်လီၤ. ခဲမုၢ်ဆ့ၣ်တနံၤ Dawn Prayer စ့ၢ်ကီး ပကဘၣ်မၤလၢအဒံးလၢ Facebook တန့ၢ်တဆံးဒံး, ပကလဲၤဝဲဒၣ်ခံ line လၢအမ့ၢ်ဝဲဒၣ် YouTube တ line, ဒီးပကလဲၤစ့ၢ်ကီးဒၣ်လၢ Zoom meeting တ line န့ၣ်လီၤ. အဃိပကွဲမုာ်ပှၤတကိးဂၤဒဲး ဒီးပှၤလၢတသ့ၣ်ညါဒံးပ link သ့ၣ်တဖၣ်စ့ၢ်ကီး ပတဂၤတဂၤပမၤစၢၤလိာ်သး ဒီးပဝဲစ့ၢ်ကီး ပက share စ့ၢ်ကီးလၢ page ဖီခိၣ်န့ၣ်လီၤ. ပကွဲမုာ်စ့ၢ်ကီးသုဝဲကိးဂၤဒဲးမ့ၢ်ချုး ပကလဲၤလၢတၢ်ကတဲာ်ကတီၤတၢ်အီၣ်, မ်ဘၣ်လဲၤ share န့ၢ်သုဒ်လဲၣ် share တဘၣ်ကီဘၣ်, ဆၢဂ့ၤဆၢဝါသုကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖဲမဲာ်ထံဘၣ်ယွၤလီၤ, ခီအတၢ်ထွဲဝံၤဘၣ်ဆၣ်, သးဖိလီၤဘှံးလီၤထီခါ, အိၣ်ယံၤဒီးယၤတဂ့ၤ, ဟံးဃာ်န့ၢ်ယၤ, မ့တမ့ၢ်လၢနၤ ပလဲၤတသ့. သိၣ်လိနဲၣ်လိယၤ တၢ်ဘၣ်နသး, ဟီၣ်ခိၣ်အံၤပှဲၤဒီး တၢ်ကိၢ်တၢ်ဂီၤ, ထဲယကစၢ် ယတၢ်မုၢ်လၢ် အိၣ်ဝဲလၢနစုပူၤ, ဖဲဘၣ်ကွၢ်ဆၢၣ်မဲာ်ယဲဒီးတၢ်ကီ တၢ်ခဲကတီၢ် ဆူဟံးဃာ်ယၤ, သုဆူၣ်ထီၣ်က့ၤယတၢ်လၢ် ဝံၤဘၣ် ဖဲမဲာ်ထံဘၣ်ယွၤလီၤ, ခီ ထွဲ